ဂီၤနံၤဟါနၤလၢအဂ့ၤ တနံၤညါပတိၢ်ဒိၣ်သးတဖုဖု TLY Karen Story လၢသီတဘျီလီၤလံ ဒီပုၢ်ဒီဝဲၢ်မုၢ်ဂၤဖါတံၢ် ပှၤဒိကနၣ်တၢ်ဖိကိးနံၤနီၢ်ဂၤဒဲးနီၤ. တနံၤညါအံၤန့ၣ် ဖုဖု TLY Karen Story နီၤ ကပာ်ဖှိၣ်သုဘၣ်ဃးလၢတၢ်လၢပျၢၤလီၢ်လံၤဖီဃးတယုၢ်, တၢ်လၢပျၢၤလီၢ်လံၤဖီဃးတယုၢ်အံၤ ပှၤဘၣ်နီၢ်နီၢ်ဒီးနၢ်ဟူဝဲကဝံၤလံ. မ့မ့ၢ်လၢပှၤအသီသီဖိသ့ၣ်တဖၣ်န့ၣ် လၢအဂီၢ်န့ၣ် ကမ့ၢ်ဝဲတၢ်တဲအသီလီၤမးနီၤ. ခံမံၤတမံၤန့ၣ်န့ၣ်နီၤ ဃ့ဝံသးစူၤပှၤဒိကနၣ်တၢ်ဖိကိးနံၤနီၢ်ဂၤဒဲးလီၤမးနီၤ. ဘၣ်မနုၤဃိလဲၣ်န့ၣ် တနံၤညါပှၤဆှၢထီၣ်န့ၣ် ဖုဖု TLY Karen Story တၢ်လၢပျၢၤသီဒုတုၤနီတယုၢ်မးမးနီၤ. ခဲမုၢ်ဆ့ၣ်ဒုဘၣ်သ့ၣ်န့ၣ် တၢ်လၢပျၢၤသီဒုကလီၤလီၤမးနီၤ. တၢ်တဲလီၢ်လံၤတယုၢ်အခိၣ်တီန့ၣ် နီၢ်မုၢ်ဘၢၣ်ဒီးဖိၣ်ဃဲဖးဝါဘျီ, ဖိၣ်ဃဲဖးဝါဘျီမးနီၤ. ပကတဲဝဲအဂ့ၢ်အကျိၤတတီၤဘၣ်တတီၤ တဆီဘၣ်တဆီမးနီၤ. အဃိန့ၣ် တၢ်တအိၣ်အလီၢ်ဒီး ပကလဲၤကနၣ်ကွၢ်တဘျးဖိ အဂ့ၢ်အကျိၤမ့ၢ်ကမၤသးဒ်လဲၣ်. ပှၤတၢ်တဲဝဲတဘျီနီၤ တဝီအိၣ်တဖျၢၣ်ဒီး ဖဲတဝီဖျၢၣ်န့ၣ်ပူၤန့ၣ် ပှၤဒိၣ်တၢ်ဂ့ၤမး မ့ၢ်ဘၣ်တဲလၢအဖုၣ်န့ၣ်နီၤ ပိာ်မုၣ်ဖိနီၤ ပှၤဒိၣ်တၢ်ဒုးညၣ်ဝါဝါဖိဘျၢဘျၢဖိနၤဧၢ, မ့ၢ်တူၢ်သူသူဖိနီၤ ဒ်သိးဘျ့ဘျီဒံးန့ၣ်ဝဲ. ဘၣ်တၢ်ကိးမံၤလၢ နီၢ်မုၢ်ဘၢၣ်, နီၢ်မုၢ်ဘၢၣ်, နီၢ်မုၢ်ဘၢၣ်န့ၣ် တမ့ၢ်ပှၤအဂုၤအဂၤဘၣ်, မ့ၢ်ဝဲတဝီသးပှၢ်ဖိမုၣ်တဝဲ. မ့ၢ်ဘၣ်တဲလၢအဖုၣ်န့ၣ်နီၤ အိၣ်ဖဲတဝီဖျၢၣ်န့ၣ်ပူၤအီၤန့ၣ်နီၤ ဘၣ်ဃးလၢပူၤကွံာ်လၢညါနီၤ မၤဝဲဒၣ်သိးမုၣ်ကနီၤ 30 အခိၣ်မးနီၤ ဖိသၣ်ခွါ 30 အခိၣ်တဝဲ. နာ်က့ဘၣ်ဃးလၢတဝီသးပှၢ်ဖိမုၣ်နီၢ်မုၢ်ဘၢၣ်န့ၣ်နီၤ ကဲဝဲဒၣ်မုၣ်ကနီၤ 30 အခိၣ်တဝဲ. ဒိၣ်ပိာ်မုၣ်ဒီးဘၣ်ဒုဘၣ်ဒ့ဒီးက့လီၤနီၤ. သနာ်က့န့ၣ်နၤ ပှၤဟးဝဲမုာ်ဝဲ တမူတကိးလီၤဆီအိၣ်တဂၤတဝဲ. တမူတကိးလီၤဆီတဂၤန့ၣ်နီၤ မ့ၢ်ဒၣ်ဖိၣ်ဃဲဖိ အိၣ်ဖိၣ်ဃဲဒီးတံၤဒီးယ့ၢ်လီၤတဝဲ. ဘၣ်တၢ်ကိးမံၤလၢဖးဝါဘျီ, ဖးဝါဘျီ, ဖးဝါဘျီန့ၣ် အိၣ်ဝဲအဟံၣ်နီၤ တပူၤဃီ, တဘူးတယံၤ ပကတဲမးနီၤ ဒီးတဝီသးပှၢ်ဟံၣ်ဒီးယ့ၢ်လီၤတဝဲ. ပှၤတၢ်တနံၤန့ၣ်နီၤ ဘၣ်ဃးလၢ ဖိၣ်ဃဲဖးဝါဘျီအတံၤန့ၣ်မးနီၤ ကလဲၤဃုအီၣ်ဃုအီတၢ်တဝဲ. ပှၤကညီလၢညါဃုအီၣ်ဃုအီတၢ်နီၤ အဝဲသ့ၣ်နၤဧၢ ကိးထီၣ်သးအိၣ်ဒီးအဒူၣ်ဒီးအထၢမးနီၤ. ဒ်သိးမ့မ့ၢ်တနံၣ်ခံဘျီခံဘျီ မ့ၢ်တနံၣ်ဒီးသၢဘျီသၢဘျီ အဝဲသ့ၣ်လဲၤဃုအီၣ်ဃုအီတၢ်န့ၣ် ဟဲက့ၤဖဲတဝီပူၤန့ၣ်နီၤ ဒ်သိးနီၤအီၣ်လိာ်သးပှဲၤပှဲၤသီလီၤ. ဒ်သိးတအဲၣ်ဒိၣ်ဆံးတၢ်ပြံသွါဘၣ်မးနီၤ. နာ်က့သ့ၣ်န့ၣ်နၤ ပှၤတၢ်တနံၤန့ၣ်နီၤ ဘၣ်ဃးလၢပှၤဃုအီၣ်ဃုအီတၢ်မံၤလၢအခိၣ်ဒုး ပာ်ဝဲဒၣ်လၢပကတဲမးနီၤ ဖိၣ်ဃဲဖးဝါဘျီဖါတံၢ်မးနီၤ မိၤဆိခိၣ်ပာ်ဝဲ. တၢ်တနံၤန့ၣ်နၤ ပှၤဖိၣ်ဃဲဖးဝါဘျီန့ၣ် ဃ့လဲၤပိာ်ဝဲဒၣ်အဖါတံၢ်ခံတဝဲ. အဖါတံၢ်န့ၣ်တဲထီၣ်ဒ်လဲၣ် ကဲဖိဒိၣ်ဧၢ, တလိၣ်လဲၤဒံးဘၣ်မးနီၤ. တၢ်တနံၣ်ညါမးနီၤ ဘၣ်မနုၤဃိလဲၣ် အိၣ်လီၢ်ခံ ကတဲာ်ကတီၤဝဲဟံၣ်ဃီ ဃုအီၣ်ဃုအီဒီး ဖီတံၢ်အီၣ်ဒ်န့ၣ်လီၤ. ပကလဲၤတၢ်တဘျီညါအံၤ တမ့ၢ်လၢဘၢၣ်စၢၤယံၤဘၣ်မးနီၤ. ဘၣ်သ့ၣ်သ့ၣ်န့ၣ် လဲၤတဟဲက့ၤတနံၤမုၢ်န့ၣ်ဝံၤလီၤ. တၢ်တနံၤန့ၣ်နီၤ ဘၣ်တဲဒီးမ့ၢ်လၢဂီၤခီဆၢကတီၢ်လီၤက့လီၤတဝဲ. တဝီသးပှၢ်ဒီးပှၤဒူဖိတဝီဖိနီၤ ဒီးပကတဲမးနၤ ဖိၣ်ဃဲဖးဝါဘျီအတံၢ်န့ၣ်ဝဲ တဲလိာ်သးဘၣ်နၢ်ဘၣ်နၢ်လီၤန့ၣ်နီၤ ပှၤကတဲာ်ကတီၤထီၣ်ဝဲဒၣ်ဧၢ, ဒီးကျိဒီးဝၣ်ဒီးဃဲဒီးကွါနၤဧၢ, ဒီးဘီမးနီၤ. တဘျီန့ၣ်နီၤ ထီၣ်ဖဲသံၣ်ဘိပှၢ်ပူၤလီၤဝဲ တဘျီန့ၣ် ဖျီ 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 ပှၢ်ဃုအီၣ်ဝဲပှၢ်တရီဝဲဒၣ်ဒီဒီနံၤနၤဧၢ, တၢ်ဖိတၢ်လံၤတၢ်မ့ၢ်မးတန့ၢ်အီၣ်ဘၣ်တဝဲ. ပှၢ်က့နၤ တဝီသးပှၢ်န့ၣ် ကွၢ်ဃီဝဲဖိၣ်ဃဲဖးဝါဘျီအဖုန့ၣ်တဝဲ, အဖုဝဲလဲၣ်နီၤ ဖါတံၢ်န့ၣ်, ဒီးဘျီဒိၣ်ဖု တဘျီညါဒ်လဲၣ်ဃီလဲၣ်, ဟဲဒၣ်ဒီးတလၢထီၣ်ဖးအံၤလံလၢပှၢ်ဒိၣ်လံဒီး, တန့ၢ်အီၣ်တၢ်ဖိတၢ်လံၤ တၢ်ဖိတၢ်လံၤနီတမံၤဂၤတယၤတဘၣ်လဲၣ်နၤ. အပှၢ်သနာ်က့ဒီးတဲလီၤတံၢ်တဘၣ်ဒီးက့ဘၣ်နၤဧၢ ဒိၣ်ဖုတဝဲ. ဖဲတဝီသးပှၢ်ဒီးဖိၣ်ဃဲဖးဝါဘျီနီၤ အတံၢ်အိၣ်ဘှံးအိၣ်သါဆၢကတီၢ်န့ၣ်နီၤ ပှၤဒူဖိတဝီသ့ၣ်တဖၣ်နၤဧၢ, လဲၤဒီးဆ့ၣ်နီၤအိၣ်ဘှံးအိၣ်သါဖဲနီၤ ဖဲအဝဲတၢ်ကတီၢ်တ့ၢ်န့ၣ် ကျီကျါကျီကျါနၤဧၢ, ဘၣ်နီၢ်နီၢ်အီၣ်ဝဲမိၢ်ထူမိၢ်ခွးဒီး ဘၣ်နီၢ်နီၢ်အီၣ်ဝဲမိၢ်ကျိမိၢ်ခွးန့ၣ်တဝဲ. ကွၢ်ဃီဝဲတဝီသးပှၢ်ဒီး ဖိၣ်ဃဲဖးဝါဘျီဖုန့ၣ်, ဒီးဖျီဒိၣ်ဖုသုဒၣ်အံၤ, ဟဲဒၣ်အံၤဒီးတရီအီၣ်ပှၢ်ဒီးဒီဒီနံၤန့ၣ် တၢ်ဖိတၢ်လံၤလၢအဒိၣ်ဒိၣ်ထံနီတမံၤဘၣ်ဂၤတယၤတဘၣ်လဲၣ်နၤ. တဘျီညါအံၤဒီး တနံၣ်ညါမ့ၢ်လီၤတူၢ်လီၤဆီကါလဲၣ်နၤဧၢ, ကွၢ်သးယၢ်ခီယၢ်ခီနၤကဲ မ့မ့ၢ်ဒ်န့ၣ်နီၤ, ဘၣ်ဃးလၢဖိၣ်ဃဲဖးဝါဘျီအတံၢ်န့ၣ်နီၤ အိၣ်ဒီးတၢ်သ့တၢ်ဘၣ်ဒီးက့ ကဲန့ၣ်မွဲဖိတဒိၣ်တဆံးမးနီၤ. ကိးဝဲတၢ်ဖိတၢ်လံၤဒီး မ့ၢ်ထံၣ်ဝဲခီလီၢ်လီၤတူၢ်လီၤဆီလၢအဒိၣ်ဒိၣ်မးနီၤ, မ့မ့ၢ်ဆံးဒုးနမၤဝဲဒီးယဘၣ်တဝဲ. ပှၢ်တဘျီန့ၣ်နီၤ တဲထီၣ်တဝီသးပှၢ်ဘၣ်နၢ်ဘၣ်နၢ်လီၤန့ၣ်, ကဲ နသုအိၣ်ဘှံးအိၣ်သါဆိပာ်စၢၤဖဲအံၤအီၤ ဖီအီၣ်တ့ၢ်အီၣ်ဆိပာ်စၢၤတၢ်နီၤ, ပကလဲၤထီၣ်ဝဲလိၤလိၤဖဲတၢ်ကပၤလိၤဒံး, ကလဲၤကွၢ်ကွၢ်တဘျးဖိမးနီၤ တၢ်ဖိတၢ်လံၤဘၣ်သ့ၣ်အခီလီၢ်ဒုး လီၤတူၢ်လီၤဆီဖဲအိၣ်လီၤ. တဘျီန့ၣ်နၤ ပှၤကညီလၢညါနီၤ အခိၣ်မ့ၢ်တဲဒီးဝံၤဝံၤဒီးယဲလီၤ ကနၣ်လိာ်သးဂ့ၤမးတဝဲ. တဘျီဒီးပှၤဒူတဝီတ့ၢ်လီၤက့ၤဘၣ်ဒီး ဃုဝဲသ့ၣ်မုၢ်ဃိဝၣ်နၤဧၢ, ဖီအီၣ်တ့ၢ်အီၣ်ဝဲဒၣ်န့ၣ် ကျီကျီကျါကျါနၤဧၢ. ဖိၣ်ဃဲနီၤ ခဲန့ၣ်ဒၣ် ဘၣ်ဃးလၢဖးဝါဘျီတံၢ်ဒီး တဝီသးပှၢ်န့ၣ်နီၤ တဲလိာ်သးဘၣ်နၢ်ဘၣ်နၢ်နီၤ တဘျီန့ၣ်ဒၣ်ထီၣ်လီၤတဝဲ ထီၣ်လူၤဃုဝဲနၤ တၢ်ဖိတၢ်လံၤခီလီၢ်လၢအဒိၣ်အဒိၣ်တဝဲ လူၤဃိၣ်လူၤကွၢ်နၤဧၢ နပှၤတဘျီန့ၣ်နၤ ကွၢ်ကၠိဝဲလၢယံၤနၤဧၢ ထံၣ်ဒီးယလီၤတဝဲ ပှၤတဘျီန့ၣ်နီၤ ဖိၣ်ဃဲဖးဝါဘျီတံၢ်န့ၣ်ဒီး ကွၢ်လီၤဝဲတၢ်ခီလီၢ်ဝဲနၤဧၢ ဒိၣ်ဖု နကွၢ်ကွၢ်ထံၣ်ထံၣ်ဘၣ်ဘျီယၤဒီး ကွၢ်ဝဲမုၢ်မုၢ်နီၢ်နီၢ်န့ၣ်နီၤ ပှၤလီၤဂာ်တၤဒိၣ်ခီလီၢ်လဲၣ်. တၤဒိၣ်အီၤဒိၣ်ဖု, တၤဒိၣ်, ဒီးနကဲမီၤဆိလၢသးမဲာ်ညါဒီး တၤဒိၣ်ခီလီၢ်နထံၣ်ဘၣ်နီတဘျီနီၤ. ပှၤဒိၣ်ဖု တၤဒိၣ်ခီလီၢ်ဒုးထံၣ်ဘၣ်နီတဘျီဘၣ် တဲနၤတီတီလီၤနၤဧၢ. ပှၤတဘျီန့ၣ်ကနၣ်သးယၢ်ခီယၢ်ခီနၤဧၢ ကဲမ့မ့ၢ်ဒ်န့ၣ် အဝဲနကွၢ်ကွၢ်ခီလီၢ်နီၤ ပိာ်လိာ်သးကျိၤအံၤ ကိးတဒုတကးဘၣ် ကိးဒီဒူၣ်ဒီထၢညါ, ခံမံၤတမံၤနီၤန့ၣ် အဝဲအီၣ်မ့ၤအီထံမတၤမ့ၢ်ဝံၤဒီး ပကအိၣ်ဘှံးအိၣ်သါမတၤဝံၤလီၤဒီး တဲလိာ်သးဘၣ်နၢ်ဘၣ်နၢ်လီၤန့ၣ် ပကထီၣ်တဘျီဃီလီၤဒိၣ်ဖုဧၢ. အဝဲဘၣ်သ့ၣ်သ့ၣ်န့ၣ် တယံာ်တဘိ အိၣ်ဖဲတၢ်တကွ့ၢ်တကွီၢ်လီၤမးနီၤ. ပှၤကညီလၢညါန့ၣ်နီၤ တချုးလူၤအီၣ်ဝဲတၢ်မံၤလၢ်ဒံးဘၣ်န့ၣ်နီၤ လူၤကွၢ်နီၣ်ဃီဝဲမုၢ်မုၢ်နီၢ်နီၢ် ကဘၣ်တရီဒ်လဲၣ် ကဘၣ်မၤဒ်လဲၣ်မးနီၤ. တဘျီန့ၣ်နီၤ လူၤကွၢ်နီၣ်ကွၢ်ဃာ်ဝဲဝးဝးနၤ ကဘၣ်ဆီလီၤဝဲနီၤ ပိာ်ဃာ်ဖဲန့ၣ်ဖဲန့ၣ်ဖဲန့ၣ်နၤဧၢ. တဲလိာ်သးဘၣ်နၢ်ဘၣ်နၢ်နီၤ တုၤလၢကတၢၢ်ကတၢၢ်လီၤန့ၣ် သုးလီၤသးလံ တဘျီန့ၣ်နီၤ ဟဲက့ၤဝဲဒၣ်လၢ အဖီတ့အီၣ်တၢ်လီၢ်တဝဲ တချုးအီၣ်မ့ၤတဝဲန့ၣ်နီၤ ဒ်ထီၣ်ဝဲမ့ၤခိၣ်ဒံး တ့ထီၣ်ဝဲသိးတၢ်လုၢ်လီၢ်ဖိတဖျၢၣ်တဝဲ အီၣ်မ့ၤအီထံမတၤဝံၤနီၤ တဘျီန့ၣ်နၤ အီၣ်မီၤထူမီၤခွါ အိၣ်ဘှံးအိၣ်သါမတၤဝံၤလီၤန့ၣ် ဖိၣ်ဃဲနီၤ ဖးဝါဘျီတံၢ်လၢတဝီသးပှၢ်န့ၣ် ကဲ အဝဲမၤတဘၣ်ဘၣ်နီၤ ဒ်သိးပကတဲန့ၣ်သုန့ၣ် ကနၣ်အီၤ အဝဲဒုးဘၣ်ကြီအဒိၣ်အဆံးအဒုးတဲတဘၣ်ဘၣ်. တၢ်ဖိတၢ်လံၤဒုးမ့ၢ်ပိာ်သးခံဒီဒူၣ်ဒီဒူၣ်ယါအံၤ အဒိအဒိၣ်မ့ၢ်ဒၣ်ဆံးအိၣ်တၢ်တၢ်လီၤမးနီၤ. ပှၤတဘျီန့ၣ်နီၤ ကဲန့ၣ်နၤ စံၣ်လီၤကျဲၤလီၤဝဲနီၤ ဖဲလဲၤထံၣ်နီၤဖးဝဲတၢ်လီၢ်တၢ်ကျဲတကွဲးတဝဲ တဲပျးဝဲတတီၤတတီၤနီၤ တဆီတဆီနၤ တုၤလၢကတၢၢ်ကတၢၢ်လီၤန့ၣ်နီၤ ကဲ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  တၢ်ဆၢကတီၢ်ဒီးမုၢ်ဒီးကဘၣ်လီၤန့ၣ်ပှၤဘၣ်မးနီၤ. တဘျီန့ၣ် ကတဲာ်ကတီၤထီၣ်သးဒီးပျၢ်ဒီးဘီနၤဧၢ ဒီးဃဲၤဒီးကွၢ်တတီၢ်ပျိၢ်လီၤန့ၣ်တဝဲ ထီၣ်လံ တဘျီန့ၣ်နီၤ ခွဲးလိာ်သးမၤသးဘၢၣ်စၢၤတဂၤဂၤဒုးဘူးဒီးယလီၤတဝဲ တဘျီန့ၣ်ထီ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 ၣ်လီၤန့ၣ်နီၤ တဝီသးပှၢ်ဒီး ဖးဖိၣ်ဃဲဖးဝါဘျီတံၢ်န့ၣ် အိၣ်ခိးဒၣ်လၢတၢ်လိၣ်ကပၤလိၤန့ၣ်မးနီၤ ပှၤပာ်လၢကွံာ်ဘီနီၤ ဘၣ်ဃးလၢခးတီၢ်ပျိ ဘၣ်ဃးလၢခးချံၣ်ခးပျၢ်တဝဲ အိၣ်ခိးလီၤဘၣ်တၢ်လီၢ်န့ၣ်နီၤ ပှၤဖိၣ်ဃဲဖးဝါဘျီတံၢ်န့ၣ်နီၤ ကိးပသူထီၣ်ဝဲလံဒီး ဆိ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 နၤ လၢဆိဆိလီၤလီၢ်ခံသ့ၣ်တဖၣ်န့ၣ် နီၤလီၤလံနၤဧၢတဝဲ ပှၤတဘျီန့ၣ်နီၤ နီၤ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  ပှၤတဖျါဝဲနၤဧၢ တၤဒိၣ်တဝီၢ်စှၤဘၣ်တဝဲ အိၣ်မးဒုးဆံဘျဲၣ်ဘျဲၣ်ခံဆံန့ၣ် တၤဒိၣ်တဝီၢ်တဝဲ ပှၤတၤဒိၣ်တဝီၢ်န့ၣ်နီၤ ထီၣ်လိၤလိၤဖဲ ဖိၣ်ဃဲဖးဝါဘျီတံၢ်ဒီးတဝီသးပှၢ်အိၣ်ခိးဝဲတၢ်လီၢ်တၢ်ကျဲဒီးလီၤန့ၣ်နီၤ ဖိၣ်ဃဲဖးဝါဘျီတံၢ်န့ၣ် တဲဝဲတဝီသးပှၢ်န့ၣ်နၤ ဒိၣ်ဖုဧၢ ပလီၢ်သးအီၤ မၤလၢသ့ၣ်ဖးဒိၣ်ချၢ တၤဒိၣ်သ့ၣ်တဖၣ်အံၤ ဘၣ်ဒုဒုဖးဒိၣ်နၤ ခွဲးတၢ်ဒုးမူနီၢ်လီၤယ့ၢ်လီၤတဝဲ ဒီဒိၣ်ဖုယဲနီၤ အိၣ်ကသူၣ်ဝဲမူနီၢ်လီၤန့ၣ်နီၤ ပှၤဝၤနီၢ်ဝၤခးတတီၢ်ပျိၢ်ဝၤကိးအံၤဒီးဘီနၤဧၢတဝဲ တၢ်ကပၤတၢ်လီၤဘံလိၤန့ၣ် အုအါ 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 အုအါနၤ ပှၤထီၣ်ကံ ထီၣ်ကံ ထီၣ်ကံနၤဧၢ ပှၤတဘျီန့ၣ်နီၤ ဖိၣ်ဃဲဖးဝါဘျီတံၢ်န့ၣ်နၤဧၢ ပှၤညီဂ့ၤဂ့ၤဘါဂ့ၤနီၤက့တဝဲ ကၠိတဘီဖးထီတဘ့ၣ်နီၤ တဘျီန့ၣ် ဟဲက့ၤဝဲဘိးဘိးတဒုပြံဘၣ်တဝဲ ပှၤမၤသးလၢလီၢ်ခံတဒုန့ၣ်နီၤ ခိၣ်နူာ်ဆှါတဝဲ တၢ်ဖိတၢ်လံၤသ့ၣ်တဖၣ်န့ၣ်နီၤ ခိၣ်နူာ်ဆှါတဝဲ မ့ၢ်နၢပှၤကညီကၠိန့ၣ် တချုးလဲၤလိၤလိၤလီၤန့ၣ် ကနၣ်ထံတၢ်တဝဲ တၢ်တဒုန့ၣ်နၤဧၢ တုၤလၢနၢဘၣ်ဝဲနီၤ ပှၤကညီကၠိလီၤန့ၣ်တဝဲ ပတုာ်မၤကရူၢ်တဝဲ ဖိၣ်ဃဲဖးဝါဘျီနီၤ ဖုအတံၢ်န့ၣ်နီၤ ကွံာ်ဆဲးဝဲတီတီဖဲတၢ်ဒိၣ်န့ၣ်ကိးဘိန့ၣ် ဆှီၣ်လီၤနၤ ပှၤဘျ့အီၤဖဲန့ၣ်ပရူၤနၤဧၢ စံၣ်တမူစံၣ်ကၠီၤကျီဖဲနၤ တဝီသးပှၢ်ဒုး ကၠီၤဒီးတီပျိတခိၣ်နၤ ပှၤတီပျိပာ်ဟူနီၤတယ့ၢ်လီၤတဝဲ ပှၤတဘျီန့ၣ်နီၤ ဆိကမိၣ်ဝဲတၢ်ဒိၣ်ဒ်အံၤနီၤ သံတသံတဂ့ၤဘၣ် သနာ်က့ဟိးတဂ့ၤ ဟိးဒ်သိးဟိးတန့ၢ်လၢၤဘၣ်ဒ်န့ၣ်တဝဲ လဲၤလီၤဝဲဘူးထီၣ် ဘူးထီၣ် ဘူးထီၣ်နီၤ လၢကထုးထီၣ်ဘီနီၤ ကဆဲးတံၢ်လီၤထံၣ်လီၤန့ၣ်တဝဲ တၢ်ဟဲစံၣ်လီၢ်ခံတဒုန့ၣ် ပြံဘၣ်မဲာ်သၣ်ဂီၤအိၣ်တဝဲ ကွၢ်လီၤလီၢ်ခံလီၤန့ၣ် မၤသးယလီၤဖျိးဖဲ အယီၢ်ဒ့နီၤ ဆ့ၣ်နီၤထုးထီၣ်ဘီန့ၣ်တဝဲ ကိးသီၣ်ချုးတထံၣ်လီၤ ဖိၣ်ဃဲဖးဝါဘျီတံၢ်န့ၣ်တဝဲ ဒိၣ်ဖုဧၢ ဘၣ်လံနၤ လၢဘၣ်လီၤန့ၣ် တဝီသးပှၢ်န့ၣ် တ့ၢ်လီၤကျိဘၣ်ဖုးဒီးယ့ၢ်လီၤ ကွၢ်ဃီၤဝဲဖိၣ်ဃဲဖးဝါဘျီအတံၢ်န့ၣ်တဝဲ ဝံၤလီၤဝဲန့ၣ်နၤ ကိးမး ဒိၣ်ဖု ဒိၣ်ဖု ကွၢ်စံၣ်ဝဲလၢ ပကတဲမးနီၤ တၢ်ဒိၣ်ဘျၢၣ်သံဝဲဖိၣ်ဃဲဖးဝါဘျီ ပကတဲမၤနီၣ်အီၤတံၢ်တဒုန့ၣ် မ့ၢ်ဘၣ်တဲလၢအဖုၣ်န့ၣ်နီၤ ကဲနၤက့လၢအယံာ်လံတဲဝဲ တဘျီန့ၣ်နီၤ က့ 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 က့နၤ ပှၤစံၣ်တဘိဝဲတဲဝဲ, တဝီသးပှၢ်ကွၢ်လီၤ, ကလီကလီဒိၣ်ဖုနၤအံၤ, တဲဘၣ်ဘၣ်ဒိၣ်ဖု, တဘျီန့ၣ်နီၤ ဖီထီၣ်ဝဲဖိၣ်ဃဲဖးဝါဘျီတံၢ်န့ၣ်ဒီး တၢ်မုာ်လိာ်သးနၤဧၢ ဘၣ်တဲလၢဖုၣ်န့ၣ်မးနီၤ, တဘျီန့ၣ်နီၤ တဝီသးပှၢ်န့ၣ်ကွၢ်လီၤဝဲ, ဒီးဘျီဒိၣ်ဖု တဲဘၣ်ဘၣ်ဒိၣ်ဖုဧၢ, တသ့ၣ်ညါထံၣ်ထွဲဒီး တပလီၢ်သူၣ်ပလီၢ်သးထီၣ်က့ဘၣ်, နၤစံၣ်လၢအယံာ်လံနၤဧၢ, ကွၢ်ထွဲဝဲခံန့ၣ် က့ၤလီၤဖဲတၢ်လီၤဘံန့ၣ် ဃီဃီဃါဃါဃီဃါနၤဧၢ, က့ၤလီၤဖဲပှၢ်ဒိၣ်န့ၣ် လီၤမၢ်လီၤယံာ်လီၤဝဲ. တဘျီန့ၣ်နီၤ တဝီသးပှၢ်န့ၣ် ကၠီထီၣ်ဝဲတီၢ်ဖျိနၤဧၢ, လဲၤစံၣ်ဝဲဒၣ်လၢဖိၣ်ဃဲဖးဝါဘျီတံၢ်န့ၣ် တီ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 နၤ, ဒိၣ်ဖု, ဒိၣ်ဖုသံဘၣ်ဘၣ် ဒိၣ်ဖုသံဘၣ်ဘၣ်နၤ, မုာ်လိာ်သးဒ်အူခံယၤလီၤဒိၣ်ဖုဧၢ ပှၤဒိၣ်ဒိၣ်ဖုဧၢ, က့ၤလီၤတဲကျၢၤဘၣ်န့ၣ် သးဖိဒိၣ်ခွါန့ၣ်နီၤ အိၣ်လီၢ်ခံဒီးအိၣ်မ့ၢ်ဂ့ၤ, တဘျီတခီၣ်ဒီးဝၤကွၢ်တလီၤလိာ်သးအိၣ်ဒီးက့ၤ, ဒိၣ်ဖု, သံဘၣ်ဘၣ် သံဘၣ်ဘၣ်နၤ, ဖီဃာ်ဝဲပကတဲမးနီၤ ဖိၣ်ဃဲဖးဝါဘျီ ပကတဲမးနီၤ အတံၤကိးဘိန့ၣ် ဒီးသွံၣ်ဒီးသွံၣ်တဝဲ ပှၤမၤသးလၢပှၤလူၤဆဲးဝဲတၢ်ဒိၣ်သ့ၣ်တဖၣ်အကျါန့ၣ်အီၤဒုယံၤတဝဲ တဝံၣ်လဲၤလိာ်တၢ်ကပၤလိၤတဝဲ, ကိးကဝဲတဝီသးပှၢ်ဒီးဖိၣ်ဃဲဖးဝါဘျီအတံၤန့ၣ်ဝဲ, ဒိၣ်ဖု, ဒိၣ်ဖုနၤ, ဒိၣ်ဖုဧၢ, ကိးပသူဒိၣ်ဒိၣ်တဂ့ၤ, လ့လ့နီၣ်လိၤလိၤသ့ၣ်ဖးဒိၣ်, ခံခိၣ်ယကတီၢ်ထဲအံၤဝဲ ပှၤတဘျီန့ၣ်နီၤ ခံဂၤသၢဂၤနၤ ပှၤတဝံၣ်ထီၣ်တၢ်ဒိၣ်နၤဧၢ, မ့ၢ်လၢအမဲာ်ညါဒိၣ်ထီၣ်လီၤတဝဲ, ထီၣ်ပဃာ်ဝဲတၢ်ကပၤလံန့ၣ် ဃီဃာ်ဃီဃာ်ဃီဃာ်နၤ ပှၤတဖျၢၣ်ဧိၤ ကွၢ်ကဝဲလၢယံၤန့ၣ်နၤဧၢ, တဝီသးပှၢ်ဖျီၣ်, တဲဘၣ်ဘၣ်ဒိၣ်ဖုဧၢ, မွဲလံနၤဧၢ, သံလံဧါ, ဟုဖၢလီၤလဲၤလၢလၢမုၢ်တၢ်အံၤ ဘံထီၣ်က့ၤ ဘံထီၣ်က့ၤ ပှၤလဲၤနီၣ်စံၣ်မး တီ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 နီၤ ပှၤတဘျီန့ၣ်နီၤ ဘံထီၣ်န့ၢ်က့ၤဝဲနၤဧၢ, ဖိၣ်ဃဲဖးဝါဘျီတံၢ်ဟၢဖၢဃ့ဃ့လီၤန့ၣ်တဝဲ, တဝီသးပှၢ်ဒ်လဲၣ်ဒၣ်အံၤ တၢ်ဒုးသံလံဒီး ကွံာ်ဆဲးဝဲဒီးဘီမ့ၢ်ဧါဒီး, ကွံာ်ဆဲးဝဲဒီးဘီသံတဒုလံ, လၢအိၣ်တ့ၢ်လီၢ်ခံတဒုအံၤ ကဲထီၣ်သးဒ်လဲၣ်ဒုးတဲတဘၣ်ဘၣ်, နၢ်ဟူတဘီဃီလၢဘၣ်လံဒီးဒိၣ်ဖု ဆိကမိၣ်သးလၢကွံာ်ဝဲတၢ်ဒိၣ်ဘၣ်ဒီး, အဝဲတမ့ၢ်ကွံာ်တၢ်ဒိၣ်ဘၣ်ဧါ ဘၣ်လၢကစၢ်အီၤ တဲတဘၣ်ဒီးယဝဲဒိၣ်ဖုတဝဲ ပှၤမၤသးခံဂၤသၢဂၤနၤ တူၢ်ဝဲတၢ်ဒိၣ်လီၤန့ၣ်တဝဲ, မၤသးတမ့ၢ်လၢတၢ်ဒိၣ်ဒိၣ်ဒီးယဝဲနီၤ မ့ၢ်ဒိၣ်ဒုးသၢဂၤတွံၢ်န့ၢ်ဘၣ်နၤဧၢ တၢ်ဒိၣ်သ့ၣ်တဖၣ်ဒုးဒုးဒိၣ်ဘၣ်တဝဲ, တဘျီန့ၣ်ကွၢ်ကဂီၤတၢ်လၢ တဝီသးပှၢ်နီၤ ဖီၣ်ဃာ်ဝဲဒၣ်ဖိၣ်ဃဲဖးဝါဘျီတံၢ်ကိးဘိတဝဲ, ဒီးဖျီၣ်, ပှၤတဲဘၣ်လီၤဘၣ်ဒိၣ်ဖုဧၢ, အဝဲဒုးဟဲဃုအီၣ်တၢ်တဘျီညါဒ်လဲၣ်ကီးလဲၣ် တဲတဘၣ်လီၤက့ၤဘၣ် မ့ၢ်လုၢ်ထီၣ်တၢ်ပာ်ထီၣ်တၢ်နၤဧၢ, တၢ်တဘၣ်ပှၢ်ကစၢ်အသူၣ်အသးဝဲဒုး တဲလီၤတံၢ်တဘၣ်ဘၣ်မးနီၤ, ပှၤတဘျီန့ၣ်နီၤ ကဲန့ၣ်မၤတဘၣ်လီၤက့ၤဘၣ် တဲလိာ်သးဘၣ်နၢ်ဘၣ်နၢ်လီၤန့ၣ် ကဲကဲကဲ, ဘၣ်ဃးလၢတၢ်ဒိၣ်သံသ့ၣ်တဖၣ်န့ၣ် တဝံၣ်လီၤကီးဒုးဒဲး, ဖဲပဖီတံၢ်အီၣ်နီၤ ဒ်သိးအိၣ်ဘှံးသးလီၢ်န့ၣ်, တနၤညါဒုး ကဘၣ်က့ၤတုၤလီၤတဝီလီၤ တၢ်ကဲထီၣ်သးတၢ်သံတၢ်ပှၢ်ဒံးမးနီၤ ပှၤတဘျီန့ၣ် ဘၣ်တဲလၢအဖုၣ်န့ၣ်နီၤ ကဲနၤ တဲသးယၢ်ကီယၢ်ကီဘၣ်နၢ်လီၤဒီး ဖိၣ်ဃဲဖးဝါဘျီတံၢ်န့ၣ် ပှၤယီၤထီၣ်န့ၣ်မးနီၤ မ့မ့ၢ်လၢ အိၣ်တ့ၢ်တဖၣ်ဒီးတဝံၤလီၤဝဲတၢ်ဒိၣ်တၢ်န့ၢ်သၢဒုနီၤယ့ၣ်တဝဲ, အဒိၣ်ကတၢၢ်တဒုဖဲ ဖိၣ်ဃဲဖးဝါဘျီတံၢ်ကွံာ်ဘၣ်ဝဲကိးဘိန့ၣ် ဒိၣ်ကတၢၢ်လီၤတၢ်ဒုန့ၣ်ဝဲ က့ၤလီၤတုၤဝဲဒၣ်လၢတၢ်လီၢ်တၢ်ကျဲတဘျီန့ၣ် နၤလၢကိးလီၤကါဒီးကိးလီၤကါလီၤနီၤ လၢပကတဲမးနီၤ ဘိၣ်ဘံထီၣ်နၤဧၢ, ဖိၣ်ဃဲဖးဝါဘျီတံၢ်ဒီးဘိၣ်ဘံထီၣ်လီၤဝဲ, ပှၤတဘျီဒီး မုၢ်ဒုးဘၣ်ထီၣ်မုၢ်နီၢ်လံတဝဲ, ခဲန့ၣ်ဘျီန့ၣ်နီၤ အဝဲသ့ၣ်နၤ ကတဲာ်ကတီၤလီၤန့ၣ်တဝဲ, ယီၤထီၣ်က့ၤဝဲတၢ်ဒိၣ်ညၣ်မတၤဝံၤနီၤ ပၢထီၣ်က့ၤဝဲဖိၣ်ဃဲဖးဝါဘျီတံၢ်လီၤန့ၣ် က့ၤလီၤဝဲလၢတဝီတဝဲ က့ၤလီၤဝဲဒၣ်လၢတဝီန့ၣ်နၤ ပှၤဘိးထီၣ်ဒုးဘိးထီၣ်လၢမုၢ်ဟါလီၤမုၢ်နီၢ်မးတုၤလီၤယ့ၣ်လီၤတဝဲ, ပှၤတဘျီန့ၣ်နီၤ ပှၤဒူဖိတဝီသ့ၣ်တဖၣ်နၤ ကွၢ်ကၠိဃီဝဲတဂၤတဂၤနၤ, ပှၤဃုအီၣ်ဃုအီတၢ်သ့ၣ်တဖၣ်အံၤ ကိးဘျီဒဲးန့ၣ် လဲၤတဟါက့ၤန့ၣ် န့ၢ်အီၣ်လီၤ, ဘၣ်မနုၤလဲၣ်နီၤ, ဆၢကတီၢ်ဖဲန့ၣ် ပှၤခိပှၤကညီလၢကသ့ၣ်နၤဧၢ အိၣ်အါထီၣ်ယ့ၣ်ဘၣ်, ပှၤဒိၣ်ပှၤထီ, ဒ်သိးတၢ်ဖိတၢ်လံၤဒီးအိၣ်အါထီၣ်ယ့ၣ်မးနီၤ, ပှၤသ့ၣ်တဖၣ်ဒ်လဲၣ်ဂီၤလဲၣ် ဃုအီၣ်တၢ်ဒီးဟဲက့ၤဒီး ဟဲက့ၤပၢလီၤသး ယီၤလီၤသး မ့ၢ်ကဲထီၣ်သးမံၤမံၤဒီး တဘျီန့ၣ်နီၤ ဖိၣ်ဃဲဖးဝါဘျီန့ၣ် တဲတကိးတၢ်ဒီး ဒီးနီၢ်မုၢ်ဘၢၣ်န့ၣ်တဝဲ, နီၢ်မုၢ်ဘၢၣ်န့ၣ် တၢ်မၤဘၣ်သးဒ်လဲၣ်န့ၣ်, လီၤဂာ်တၢ်ကဲထီၣ်သးတမံၤမံၤနၤကွၢ်တဝဲ, မတၤဒုလီၤကွၢ်ကဲထီၣ်သး, တမ့ၢ်ဘၣ်နၤ ကဲထီၣ်တၢ်ကတၢၢ်လီၤန့ၣ်, တဝီသးပှၢ်ဖိမုၣ်နီၢ်မုၢ်ဘၢၣ်န့ၣ် ကွၢ်ကၠိဝဲလၢ ပကတဲဘၣ်နီၤ တဝီခိၣ်ထီၣ်န့ၣ်တဝဲ, ထံၣ်ဝဲနီၤ ပှၤဟဲက့ၤနၤဧၢ ဒီးမိၢ်ဖးဆါကပီၤကပြုၢ်ပာ်လီၤယ့ၣ်လီၤဝဲ ပှၤတဘျီန့ၣ်နီၤ ထံၣ်လၢပှၤယီၤလိာ်သး ပှၤပၢလီၤသးန့ၣ်လီၤန့ၣ်ဒီး, ဖိၣ်ဃဲပကတဲဘၣ်နီၤ ဖးဝါဘျီန့ၣ် ဖုလီၤဒီးတဝီသးပှၢ်ဖိမုၣ်နီၢ်မုၢ်ဘၢၣ်န့ၣ် ထိလီၤခိၣ်လဲၤထီၣ်ကံၣ်လီၤယ့ၣ်လီၤဝဲ လၢလီၢ်ခံဒီးမိၢ်တဲလီၤယ့ၣ်လီၤ ဒီးဘျီဖိမုၣ်ဒၣ်အံၤလဲၤဖဲလဲၣ်, တမ့ၢ်ဘၣ်မိၢ်ဧၢ လၢတဝီခိၣ်ထီၣ်န့ၣ် မတၤဒုကဲထီၣ်သးလဲၣ် တဲတဘၣ်ဘၣ်နၤဧၢ, ပှၤတဘျီန့ၣ်ဒီး လဲၤထီၣ်စံၣ်မး တိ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 နီၤ ပှၤကညီလူညါဃိမး မ့ၢ်ကဲထီၣ်သးတမံၤမံၤနၤဧၢ, လဲၤခီကၠိစိၤလိာ်သး ကိၣ်နီၤတိစၢၤမၤစၢၤလိာ်သးဂ့ၤကတၢၢ်လီၤတဝဲ. လဲၤထီၣ်တုၤဝဲဖျီန့ၣ်နၤ ပှၤသံတဂၤန့ၣ် မ့ၢ်ဝဲဒၣ်ဖိၣ်ဃဲဖးဝါဘျီတံၤတဝဲ, တံၤ, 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 ပှၤသူၣ်ဘၣ်ဒိသးဘၣ်ဒိနီၤ သူၣ်ဘၣ်ဖှီၣ်သးဘၣ်ဖှီၣ်နၤ ပှၤတဘျီညါဒုး ကမၤဂ့ၤဒ်လဲၣ်. အဝဲဒီးမိၢ်ဒီးမ့ၢ်ဒၣ်ဖါတံၤလီၤ ပၢ်ဒီးမ့ၢ်ဒၣ်ဖါတံၤလီၤ ဖံဖုဒီးမ့ၢ်ဒၣ်ဖါတံၤလီၤနီၤ, ဖါတံၤတအိၣ်လီၤ ယမၤဂ့ၤဒ်လဲၣ်နၤဧၢ သူၣ်ဘၣ်ဖှီၣ်သးဘၣ်ဖှီၣ်လီၤယံၤတဝဲ. ပှၤတဝီသးပှၢ်န့ၣ် ပှီၢ်လီၤပံဘၣ်ခိၣ်ဖဲဖဲဖဲနၤ, ကဲဘၣ်ကိၢ်ဘၣ်ဂီၤတဂ့ၤဖိဒိၣ်, အဝဲအံၤ တၢ်သံဂၤဒုးတပိာ်နီတဂၤဘၣ်, အဝဲမၤတဘၣ်ဒီးယံၤဘၣ်နီၤ ကဲထီၣ်သးဂ့ၢ်ကျိၤအံၤ ဖါတံၤကစ့ပၠးလီၤမးနီၤ. တဝီသးပှၢ်တဲပၠးဝဲဖိၣ်ဃဲ ပကတဲမးနီၤ ဖးဝါဘျီန့ၣ်, ဘၣ်ဃးလၢအတံၤအသံအဂ့ၢ်အကျိၤမးနီၤ တဲပၠးဝဲတဆီတဆီ, တတီတတီတတီနၤ တုၤလၢကတၢၢ်ကတၢၢ်လီၤန့ၣ်, ဟီၣ်ဝဲလဲၤလိၤနၤ ပှၤတဝီသးပှၢ်ဖိမုၣ်အီၤန့ၣ်, ဒီးပကတဲမးနီၤ ဒီမုၢ်တကိးတံၤနီၢ်ဒီး ဖိၣ်ဃဲဖးဝါဘျီလီၤတဝဲ. တဘျီန့ၣ်ဒီး ဖိၣ်ဃဲပကတဲမးဖးဝါဘျီဟီၣ်ဒီး တဝီသးပှၢ်ဖိမုၣ်နီၢ်မုၢ်ဘၢၣ်ဒီးဟီၣ်ဒီးယံၤတဝဲ. ခဲန့ၣ်လီၤ ပှၤသူၣ်စၢ်သးဘီၣ်နာ်က့သ့ၣ်နၤဧၢ ဟဲဒီဒူၣ်နီၤ ဟဲဂ့ၢ်ဘါမးနီၤ. ခဲန့ၣ်ဘျီနၤ တဝီသးပှၢ်တဲဝဲ ကဲ အဝဲအံၤ ဖိဒိၣ် နသုဖိမုၣ် အိၣ်ခိးဂုၤဖဲနီၤ ဖိဒံဖိသၣ်ကိးနံၣ်နီၢ်ဂၤဒဲး သူၣ်စၢ်သးဘီၣ်တဝဲ, ပကကျီန့ၢ်ဝၣ်မတၤ ပကတ့ထီၣ်န့ၢ်ဝဲအလီၢ်မးနီၤ. ပှၤသံဆူၣ်သံကၠီနီၤ ဒ်သိးပှၤတဝီအလုၢ်အလၢ်ဒုး တအဲၣ်က့ၤပာ်လီၤတဝီဝဲဒုး အပူၤကွံာ်လၢညါလံမးနီၤ. တ့ထီၣ်န့ၢ်ဝဲအလီၢ်မူးမူးနီၢ်နီၢ်နီၤ တဘျီန့ၣ်နၤ စိာ်သီဖဲန့ၣ်နၤတဝဲ, စိာ်သီဖဲန့ၣ် မုၢ်နၤဃီဒီး ဟးနီၤအီၣ်က့ၤလိာ်သးတၢ်ဒိၣ်ညၣ်န့ၣ်တဝဲ, နီၤအီၣ်လိာ်သးတၢ်ဒိၣ်ညၣ်မတၤဝံၤလၢဒီး, တဘျီန့ၣ် ဘၣ်တဲလၢအဖုၣ်န့ၣ်မးနီၤ ခဲန့ၣ်နၤ မုၢ်ဆ့ၣ်ဝီလီၤဒီး ပှၤလဲၤခူၣ်လီၤက့ၤဝဲဒၣ်ဖိၣ်ဃဲဖးဝါဘျီတံၤန့ၣ်ဝဲ. ပှၤမၤဂ့ၤမၤဝါထီၣ်က့ၤဝဲမူးနီၢ်နီၢ်လီၤဒီး လၢခံနီၤ ဖိၣ်ဃဲဖးဝါဘျီန့ၣ် အိၣ်တဝီတမုာ်လီၤတဝဲ. ဘၣ်ဒီးဆိကမိၣ်ဆိကမးထီၣ်က့ၤနီၤ ဒ်သိးတမူတကိးဟဲအိၣ်တကိးဟ့ၣ်ဂံၢ်ဘါနာ်က့သ့ၣ်န့ၣ်တဝဲ, အသူၣ်အသးဒုးမၤသးတမုာ်ဒိၣ်ဒိၣ်လီၤမးနီၤ. တဘျီန့ၣ်ဒီး ဘၣ်ဃးလၢဖိၣ်ဃဲနီၤ ဖးဝါဘျီတကိးတံၤနီၢ် ဘၣ်ဃးလၢတဝီသးပှၢ်နီၢ်မုၢ်ဘၢၣ်န့ၣ်တဝဲ, ဟဲလဲၤအိၣ်တကိးဝဲဒၣ်ဖိၣ်ဃဲဖးဝါဘျီတဝဲ. တၢ်တသီခံသီအံၤဖဲ နတံၤဒိၣ်အလီၢ်ခံနၤ ထံၣ်ကျီနဟးကရီလီၤက့လၢၤဘၣ်နကွၢ်, နတၢ်အံၤဒီးဆိကမိၣ်တၢ်တဘၢဘၢညါ, အဝဲဒီးသးတသးအိၣ်ဒီးယမးနီၤ အဘူးကတၢၢ်နသကိးတံၤနီၢ်လီၤ, ပာ်လီၤသးဒီးဒီပူဒီဝဲၢ်လီၤ, သးပၢ်နာ်က့သ့ၣ်ဒီးမၤလီၤဒီးယမးနီၤ ဟဲဟးနအိၣ်တချုးဒီးယဘၣ်အံၤ, ကဘၣ်ကတဲာ်ကတီၤထီၣ်သးကဘၣ်ထီၣ်အီၣ်ပှၢ်ရီၤမးနီၤ, ဘၣ်မနုၤဃိလဲၣ်အံၤ ကဘၣ်ဃုအီၣ်ဃုအီၣ်ဘၣ်တၢ်ဖိတၢ်လံၤလီၤ. ဘူးထီၣ်လၢတၢ်စူၤလီၤခဲကီးန့ၣ် ဃုအီၣ်ဃုအီၣ်တၢ်ဒုးတမုာ်ဒီးတၢ်ကူၣ်ခါဆၢကတီၢ်လၢၤဘၣ်, မၤပာ်အီၣ်ပာ်လၢတၢ်စူၤခါဆၢကတီၢ်မးနီၤ, ခီလီၤတၢ်စူၤခါဒီး တကုၢ်ဒီးအီၣ်လီၤမးနီၤ. တဘျီန့ၣ် ဖိၣ်ဃဲဖးဝါဘျီန့ၣ်နီၤ ကနၣ်ယၢ်ခီယၢ်ခီနၤ ပှၤအိၣ်တဝီတမုာ်လၢၤဘၣ်နီၤ တံၤဒိၣ်ဂၤဒ်န့ၣ်တဝဲ. တဘျီန့ၣ်နီၤ မ့ၢ်တဲလၢအဖုၣ်န့ၣ်နၤ ဖိၣ်ဃဲဖးဝါဘျီန့ၣ်နီၤ ပာ်လီၤသးကပံအီဝဲတၢ်လီၢ်တဂၤလီၤ ကွၢ်ဖဲခိၣ်ကတိၤနးကဒီးလီၤမးနီၤ, အိၣ်ဝဲတဝီဖဲတမုာ်လၢၤဘၣ် ဘၣ်မနုၤဃိလဲၣ် ကဟးလၢအယံၤမးနီၤ သနာ်က့န့ၣ် သူၣ်သးမ့ၢ်ခုၣ်လီၤတၢ်ဆိကမိၣ်ဆိကမးမ့ၢ်မုာ်ဘၣ်ဒီး ပာ်လီၤသးကဟဲက့ၤန့ၣ်မးနီၤ တဲပျးဝဲဒၣ်ပကတဲမးနီၤ နီၢ်မုၢ်ဘၢၣ်ဒ်န့ၣ်တဝဲ. နီၢ်မုၢ်ဘၢၣ်ဒီး ဖိၣ်ဃဲဖးဝါဘျီအိၣ်တဝီတမုာ်လၢၤဘၣ်ဒီး အကစၢ်ဒုးပှၤမၤသးသးတမုာ်နီၤယဘၣ်တဝဲ. တၢ်တနံၤန့ၣ်နၤ ကိးအိၣ်သကိးဝဲနီၤ ဖိၣ်ဃဲဖးဝါဘျီန့ၣ် လဲၤအိၣ်သကိးလၢဟံၣ်မးနီၤ. ထံၣ်လိာ်သးဒီး ပကတဲမးနီၤ တဝီသးပှၢ်လီၤဒီး တဝီသးပှၢ်ဒီးမၤတဘၣ်ဒီးယဘၣ်နီၤ. တဝီသးပှၢ်ဒီးဟံးဂ့ၢ်ဘါလဲၤလိာ် တဲလဲၤလိာ် တဲတန့ၢ်ဘျီဒီးမၤတဘၣ်ဒီးယဘၣ်မးနီၤ. ပှၤသူၣ်ကံၢ်သးပှၢ်ဒုးတၢ်တဲတၢ်တအါဘၣ်, တဲတၢ်ထံၣ်ကံထံၣ်ဒီး မ့ၢ်ကနၣ်ကနၣ်ကနၣ်ဒီးမၤတဘၣ်ဒီးယဘၣ်မးနီၤ. တဘျီန့ၣ်နီၤ ခဲန့ၣ် ဖိၣ်ဃဲဖးဝါဘျီန့ၣ် ပာ်လၢတၢ်လဲၤတၢ်က့ၤအိၣ်လီၤန့ၣ် ဘိထီၣ်ဝဲနီၤ တၢ်အီၣ်တၢ်အီတစဲးတမှဲးဖိနီၤ. ဒီးပကတဲမးနၤ ပနီၢ်ဒိဒီးယ့ၤနီၤ ကွၢ်ဖဲခိၣ်ကတိၤနးကဒီးလီၤ. မ့ၢ်တိတဝီတဖျၢၣ်တဖျၢၣ်ဒီး အိၣ်လိာ်အိၣ်ဃီဖဲလီၤမးနီၤ ပှၤကညီလၢညါတိဖဲန့ၣ်အိၣ်ဖဲလီၤတဝဲ. ခဲန့ၣ်နၤ တဝီသးပှၢ်ဖိမုၣ်န့ၣ်နီၤ တဲထီၣ်ဝဲဖိၣ်ဃဲဖးဝါဘျီန့ၣ်, ကဲကွၢ်ဧၢ, လဲၤဆူညါ, မုာ်ဆူညါဒီး လဲၤဆူညါအီၣ်ဆူညါသီတဂ့ၤအီၤ, သးပ့ၤနီၣ်တဝီလီၢ်လံၤဒီး နဒ့ပီၤလီၢ်တဂ့ၤနၤ. ပှၤကွၢ်ဃီၤ အဝဲနီၢ်ဘၢၣ်န့ၣ်တဝဲ, နီၢ်ပကတဲမးနီၤ, အဝဲတဝီသးပှၢ်ဖိမုၣ်နီၢ်မုၢ်ဘၢၣ်န့ၣ်ဝဲ. နီၢ်မုၢ်ဘၢၣ် နတဲတဂၤသးကနၣ်ဘၣ်သ့လဲၣ်. ပူၤကွံာ်လၢညါတၢ်ကတိၤဝဲသးနၢ်ဟူဘၣ်နီတဘျီဘၣ်မးနီၤ. နသ့ၣ်ညါလီၤတမ့ၢ်ယၤဒီး, သ့ၣ်ညါတသ့ၣ်ညါနၤ မ့ၢ်နနီၢ်က့ၤဧါဒီး, သးနီၢ်ဘၣ်လီၤမုၢ် သနာ်က့မၤတဘၣ်ဒီးယဘၣ် အဝဲအိၣ်ခိးကိးဂၤမးနီၤ. သးကသံကွၢ်သးသံကွၢ်သံဒိးကွၢ်သးပာ်မးနီၤ. ခဲန့ၣ်တၢ်တနံၤတချုးလၢဖိၣ်ဃဲဖးဝါဘျီနီၤ ပျီတၢ်လီၢ်တၢ်ကျဲဒံးဘၣ်န့ၣ်တဝဲ, တဝီသးပှၢ်ဖိမုၣ်န့ၣ် က့ၤကးဝဲဒၣ်အပၢ်မးနီၤ. ဘၣ်မနုၤဃိလဲၣ်နီၤ ဘၣ်ဃးလၢဖိၣ်ဃဲနီၢ်မုၢ်ဘၢၣ်ဒီးဖးဝါဘျီန့ၣ်, အဲၣ်လိာ်သးဖးယံာ်လံ ဟံးလိာ်သးတန့ၢ်ဘၣ်. အဲၣ်လိာ်သးတန့ၢ်ဘၣ်ဒ်လဲၣ်ဃီလဲၣ်န့ၣ် တဲဝဲ. ဘၣ်ဃးလၢအပူၤကွံာ်လၢညါကနီၤဖဲ တဝီသးပှၢ် ပကတဲမးနီၤအမိၢ်စိၤ ဒီးပကတဲမးနီၤ ဖိၣ်ဃဲဖးဝါဘျီ ပကတဲမးအတံၤအမိၢ်စိၤပၢ်စိၤတဲဝဲ. ဖိသၣ်ခံဂၤန့ၣ်နီၤ ပှၤ ပကတဲမးနီၤ ပှၤဆဲးန့ၢ်ဝဲသ့ၣ်ကသံၣ်တခိၣ်ခိၣ်မးနီၤ အဲၣ်လိာ်သးတန့ၢ်ဘၣ်တဲဝဲ. မ့ၢ်အဲၣ်လိာ်သးန့ၣ်နီၤ အဝဲသ့ၣ်ဘၣ်လၢကတဲမးကသံတဂၤဂၤဒ်န့ၣ် ဒ်သိးမ့ၢ်အဲၣ်လိာ်သးလီၤန့ၣ် တဝီသးပှၢ်ဖိမုၣ်ကဘၣ်သံလီၤ. မ့တမ့ၢ်ဘၣ်န့ၣ်နီၤ မ့ၢ်အဲၣ်လိာ်သးန့ၣ် ဖိၣ်ဃဲဖးဝါဘျီန့ၣ် ကဘၣ်သံလီၤနီၤ. အဲၣ်လိာ်သးတန့ၢ်ဘၣ် ကဘၣ်ပာ်လိာ်သးဒ်သိးတမူတခွါ ဒီပုၢ်ဒီဝဲၢ်တံၢ်နီၢ်လီၤမးနီၤ. မၤဝဲဒ်န့ၣ်လီၤနၤ ပှၤကသံကွၢ်သံဒိးဝဲပၢ်လီၤန့ၣ် အပၢ်န့ၣ်တဲအီၤ လ့ၤက့ၤတန့ၢ်ဘၣ် ဖိမုၣ်ဧၢ, နမ့ၢ်မၤဒုးနကသံတပှၢ်တၢၢ်နထံၣ်ဘၣ်လီၤမးနီၤ. ဘၣ်မနုၤဃိလဲၣ် တၢ်ဝဲဒုးမၤစၢၤနၤသုတဘၣ်အီၤမးနီၤ. ပာ်လိာ်သးတမူတကိးဒီပုၢ်ဒီဝဲၢ် အဝဲမၤတဘၣ်လီၤယိၣ်ဘၣ်မးနီၤ. စးထီၣ်ဖဲလီၤဒီး ပကတဲမးနီၤ ဖိၣ်ဃဲမုၣ်နီၢ်မုၣ်ဘၢၣ်န့ၣ်နီၤ ဖိၣ်ဃဲဝဲလဲၣ်ဒီး အဝဲဒၣ်တဝီသးပှၢ်ဖိမုၣ်နီၢ်မုၣ်ဘၢၣ်န့ၣ် လဲၤဝဲဒၣ်လၢဖိၣ်ဃဲအိၣ်တဲပျးနီၤဖိၣ်ဃဲလီၤန့ၣ် ဖိၣ်ဃဲနီၤဖးဝါဘျီန့ၣ် တဝံၤဒိၣ်ခံဃၢဝါနီၤ ဒ်သိးဆိကမိၣ်ဆိကမးတပာ်သူၣ်ပာ်သးနီတမံၤဒီးယဲၢ်ဘၣ်တဲဝဲ. ထိၣ်လီၤကိၣ်လီၤန့ၣ်နီၤ စဲးလဲၤဝဲတၢ်လဲၤန့ၣ်လီၤတဲဝဲ. ဆၢဂ့ၤဆၢဝါလိာ်သးနီၤ လဲၤဆှၢဝဲဒၣ်ဖိၣ်ဃဲဖးဝါဘျီလၢတဝီကတီၢ်ထံးတဲဝဲ. ဖိၣ်ဃဲဖးဝါဘျီတုၤဖဲတဝီကတီၢ်ထံးလီၤန့ၣ်နီၤ ကွၢ်ဖဲခိၣ်ကတိၤနါကနၢန့ၣ် ဖျိးလီၤတဲဝဲ. သနာ်က့မ့ၢ်တုၤဖဲလဲၣ်တုၤဖဲလီၤဒုး ပကမၤလီၤမၢ်ကၠိအဂ့ၢ်တကၠိၢ်ဖိမးနီၤ. ပကတဲလီၤလၢတဝီသးပှၢ်ဖိမုၣ်နီၢ်မုၣ်ဘၢၣ်လီၤတဲဝဲ. နီၢ်မုၣ်ဘၢၣ်န့ၣ် အိၣ်ဖဲတဝီန့ၣ်နီၤ စးထီၣ်ဖဲန့ၣ် အပၢ်လဲၤထီၣ်ဃုအီၣ်ဃးဝဲဒၣ်လၢခံဒီး တၢ်တကဲထီၣ်သးနီတမံၤလီၤယဲၢ်ဘၣ်တဲဝဲ. အိၣ်ဝဲယံာ်ထီၣ်ယံာ်ထီၣ်ယံာ်ထီၣ်လီၤန့ၣ်နီၤ ပှၤသူၣ်အိၣ်သးအိၣ်ဘၣ်ဃးလၢတၢ်ခးကျိခးဝၣ်တဲဝဲ. ဃ့ဝဲတၢ်ခွဲးတၢ်ယာ်တပၢ်မးနီၤ ကခးကျိခးဝၣ်တဲဝဲ. တဘျီန့ၣ်ဒီးအပၢ်တဝီသးပှၢ်တဲထီၣ်က့ၤ ဖိမုၣ်ဧၢ မ့ၢ်နခးကျိဘူး ယၤနီၢ်ပိာ်မုၣ်ပိာ်မၢၤနၤတဂၤအံၤ, ခးကျိခးဝၣ်ဘူး ယၤပၢ်နၤတဂၤအံၤ, ပှၤပိာ်မုၣ်ခးကျိဒုးတထံၣ်ဘၣ်နီတဘျီနၤ တဲဝဲပၢ်န့ၣ်လီၤန့ၣ်. သနာ်က့အပၢ်န့ၣ်ကကျးခိၣ်ကျဲကျဲကျဲနီၤ ခဲမုၢ်ဆ့ၣ်ဒုးကလဲၤခးဂုာ်ဝဲဒၣ်အဖိမုၣ်ကျိတဲဝဲ. တဲလိာ်သးဒီးဖိမုၣ်နီၤ ဒီးအမါဘၣ်နၢ်ဘၣ်နၢ်လီၤန့ၣ်နီၤ တဝီသးပှၢ်န့ၣ်ထီၣ်လၢတဝီကတီၢ်ထံးတဲဝဲ. ခးဂုာ်ဝဲဒၣ်ပကတဲမးနီၤ ဖိမုၣ်ကျိတဲဝဲ. ကိးနံၤဒဲး ကိးနံၤဒဲးနီၤ ပှၤကျိပိၢ်ဝၣ်ပိၢ်နီၤယ့ၢ်လီၤတဲဝဲ. ပှၤဝဲဒိတဝီကတၢၢ်မးနီၤယ့ၢ်လီၤနီၤ တဝီသးပှၢ်တဂၤဒီး ဖိမုၣ်ယၤဒ်လဲၣ်ဃီလဲၣ်. လဲၤနီၤလၢတဝီကတီၢ်ထံးနီၤ တနံၤနံၤဒီးကျိပိၢ် ခံနံၤနံၤဒီးကျိပိၢ်တဲဝဲ. တဘျီန့ၣ်နၤ စးထီၣ်ဖဲပကတဲမးနီၤ နီၢ်မုၣ်လုၢ်နီၤ ဒ်သိးနီၢ်မုၣ်ဘၢၣ်ပကတဲမးနၤ ခးကျိခးဝၣ်သ့လီၤန့ၣ်တဲဝဲ. ပှၤတဘျီန့ၣ်မၤသးဃုအီၣ်ဃးဝဲဒၣ်မုာ်နီၤယ့ၢ်တဲဝဲ. မၤသးနီၢ်ပိာ်မုၣ်ပိာ်မၢၤဒ်န့ၣ် တၢ်ပျံၤတၢ်ဖုးတအိၣ်အါထီၣ်ယ့ၢ်ဘၣ်တၢ်တဲဝဲတဂၤန့ၣ်. ဃုအီၣ်ဃးအီၣ်တၢ်နီၤပှၤ န့ၢ်အီၣ်တၢ်ဖိတၢ်လံၤတဒိၣ်တဆံးတဲဝဲ. ဟးနီၤအီၣ်ဝဲခူဝဲကညီနီၤလၢသူၣ်ကံၢ်သးပှၢ် ဒ်သိးဃုအီၣ်ဃးအီၣ်တကဲ ဟိးတကဲ လဲၤတကဲဘၣ်သ့ၣ်တဖၣ်တဲဝဲ. ကဟုကယာ်ဝဲပှၤဒူဖိတဝီနီၤ ဒ်သိးအပၢ်အံးထွဲကွၢ်ထွဲဝဲဒူတဝီန့ၣ် အကစၢ်န့ၣ် အံးထွဲကွၢ်ထွဲလၢလၢပှဲၤပှဲၤဒီးယ့ၢ်လီၤ. ခံမံၤတမံၤနီၤန့ၣ်နီၤ ပှၤဘၣ်တနံၣ်တဲဝဲ. ဘၣ်တနံၣ်နီၤဖဲ ပကတဲမးနၤ မုၢ်နၤခီဆၢကတီၢ်န့ၣ်တဲဝဲ. ပှၤဘၣ်တဲလၢအဖုၣ်န့ၣ်နီၤ မၤသးဒ်သိးပှၤထိၣ်ကိးဝဲဆီကိးတဲဝဲ. လၢကပိာ်န့ၣ်နီၤ ကိးမးပံပံပၢ်ပၢ် ပံပံပၢ်ပၢ်နၤဧၢ. ပှၤတဘျီန့ၣ်မၤသး ပကတဲမးနီၤ တဝီသးပှၢ်ဒီးဟံၣ်ဘိးတဲဝဲ. တဝီသးပှၢ်နီၢ်သးကယီအီၣ်ကယီယီနၤ. တၢ်တဂၤမံတချုးလဲၣ် တယၤတဘၣ်လဲၣ်နၤဧၢ. ပှၤတဘျီန့ၣ်နၤဧၢ ကိးဃီၤဝဲဖိမုၣ်န့ၣ်, ဖိမုၣ်နီၤ ဖိမုၣ်နီၤ. ဒီးဘၣ်လီၤဘၣ်တဲဝဲ. နလဲၤကွၢ်ကွၢ်ဘျးဝဲနၤ. ပှၤပၢ်ဒီးနံၤယါနၤဧၢ တၢ်ဘၣ်ပၢ်တမုာ်ဒိၣ်ဒိၣ်ဘၣ်နၤဧၢ. ကၠီထီၣ်ဒီးနတီၢ်ပျိၢ်န့ၣ်, ဒီးထိၣ်ကိးဆီကိးလဲၤလိာ်ကဟံၣ်ကစၢ်တဂၤဒီး သိၣ်တသဲလဲၣ်နၤ အိၣ်မးဘှ့ၣ်ယုာ်ဒံး. ကွၢ်ကၠိဃီၤဝဲန့ၣ်နီၤ မၤသးဖဲဖိၣ်ဃဲဖးဝၣ်ဘျီအဟံၣ်, သနာ်က့ဖိၣ်ဃဲဖးဝၣ်ဘျီဒုးတအိၣ်လီၤမးနီၤ ဖဲဖိၣ်ဃဲဖးဝၣ်ဘျီအဟံၣ်အမဲာ်ညါတစဲးဖိတဲဝဲ. ခဲန့ၣ်မၤတဘၣ်ဘၣ်နီၤ ခဲန့ၣ်နၤ နီၢ်မုၣ်ဘၢၣ်န့ၣ် ဝံၤထီၣ်ဝဲဒီးကျိဖိဝၣ်ဖိလီၤန့ၣ်တဲဝဲ. စံၣ်လီၤဝဲကိညီ ကိညီကိညီနီၤ ထိၣ်လီၤခိၣ်လိၤလိၤဝဲ ပကတဲမးနၤ ထိၣ်ကိးဆီကိးန့ၣ်လဲၤလီၤတဲဝဲ. လဲၤဝဲဘူးထီၣ် ဘူးထီၣ်ဘူးထီၣ်လီၤန့ၣ်တဲဝဲ. ပှၤဒူဖိတဝီအိၣ်တဂၤခံဂၤဒီးက့ၤတဲဝဲ. ကၠီဝဲဒီးအိၣ်ဆီကြီတဲဝဲ. ဖိၣ်ဃဲပကတဲမး ဖိၣ်ဃဲဝဲလဲၣ်နီၤ တဝီသးပှၢ်ဖိမုၣ်နီၢ်မုၣ်ဘၢၣ်န့ၣ်နီၤ ကွ့ဝဲကလံၤကွ့လးနၤဧၢ အိၣ်လၢသံၣ်ချၢန့ၣ် ပှၤထံၣ်သူသူတဲဝဲ. ဒီးဖျီနီၢ်မုၣ်ဘၢၣ်, ပှၤတမ့ၢ်ဘၣ်နၤ, အိၣ်ပ့ၤက့ၤနသု အဝဲနသုအိၣ်ဆီကြီန့ၣ်, မ့ၢ်တၢ်ဖိညီဖီၣ်ဝဲဆီဝဲဒီး ပှၤကစၢ်တဂၤမံကမၣ်သးတနီၣ်သးခါထံၣ်ယၤတဘၣ်လဲၣ်နၤ. မ့ၢ်ဒီးယ့ၤ, ပှၤတဘျီန့ၣ်မၤပ့ၤဝဲ ပကတဲမးနီၤအိၣ်ဆီကြီန့ၣ်, လဲၤဝဲဒၣ်လၢတဝီသးပှၢ်ဖိမုၣ်နီၢ်မုၣ်ဘၢၣ်တဲဝဲ. လဲၤဝဲဘူးထီၣ် ဘူးထီၣ်ဘူးထီၣ်နၤ အိၣ်ဖဲသးလီၢ်ခံယီၤ, ပိာ်သးခံကယီကယီနီၤ. ဘၣ်ကြီကစၢ်မံကမၣ်သးထိၣ်ကိးဆီကိးခါဒီး ပှၤတဂၤမံညီမံ မံသံလီၤသးဟီဒုးတဲတဘၣ်အီၤနီၤ. ခဲန့ၣ်နီၢ်မုၢ်ဘၢၣ်န့ၣ်နၤ ဖီထီၣ်ကျိမိၢ်မိၢ်နီၢ်နီၢ် လဲၤပကၠီၤဝဲလီၤယဲလီၤဝဲ, လဲၤပကၠီၤဝဲဘူးထီၣ် ဘူးထီၣ်ဘူးထီၣ်လီၤန့ၣ်တဝဲ, ကွၢ်ဃီၤဝဲန့ၣ်နၤဧၢတဝဲ, ပှၤထိၣ်ကိးဆီကိးပျံၤတၢ်နၤဧၢတဝဲ, ပှၤသနာ်က့န့ၣ် လၢဟံၣ်ပူၤန့ၣ်နၤဧၢတဝဲ, ပှၤညီအိၣ်လီၤတဒုနၤဧၢ ဖုန့ၣ်သိးဒ့ၣ်တဝဲ, ဝ့ၢ်ဖိၣ်ဃဲဝဲ ဖိၣ်ဃဲဝဲလဲၣ်နီၤ တၢ်ကိၢ်ယီဘၣ်ဘၣ်န့ၣ်နၤ, အဝဲဒၣ်နီၢ်မုၢ်ဘၢၣ်န့ၣ် ဖုမၤဆၢဖုးတဝဲ, မတၤလဲၣ် နကွၢ်ထံတဝဲ, ညီအိၣ်ထီၣ်ခဲန့ၣ် ဖဲပှၢ်အိၣ်တၢ်ကတီၢ်ထံးန့ၣ်, သီၣ်မးဃီဃာ်ဃီဃာ်ဃီဃာ်နၤဧၢ, လီၤမၢ်တဝဲ, သၢဂၤန့ၣ်နီၤ ဒိၣ်ထီၣ်သီထံၣ်ပထံပျီတၢ်ဒ်န့ၣ်ဘျီန့ၣ်, ဆၢထၢၣ်အီပီငီငါလၢပျီတဝဲ, တဘျီန့ၣ်ဘျီန့ၣ်နၤ ဖိ တၢ်ကိၢ်ယီဘၣ်န့ၣ်နီၤ, အဝဲနီၢ်မုၢ်ဘၢၣ်န့ၣ်တဝဲ က့ၤဆိကမိၣ်လီၤက့ၤသးနၤဧၢ, သးဘၣ်ခးဟဲမ့ၢ်ကီးသးတခးလဲၣ်, ကဲကဲကဲ ဒွဲၣ်နီၢ်သုအိၣ်ဆီကြီဒံး ဒွဲၣ်နီၢ်သုအိၣ်ဆီကြီတဝဲ, တဘျီန့ၣ်နီၤ ဒွဲၣ်ထီၣ်ဝဲအိၣ်ဆီကြီန့ၣ် ထိၣ်လီၤကိၢ်လိၤလိၤဖဲနၤ ထံၣ်ဝဲတၢ်သူသူညီလီၤဟံၣ်ပူၤန့ၣ်တဝဲ, တဘျီန့ၣ် ထိၣ်ကိးဆီကိးဒုလီၤမၢ်ညီထံယဲၢ်ဖိဒီးယဲၢ်တဝဲ, လဲၤဝဲဘူးထီၣ် ဘူးထီၣ်ဘူးထီၣ်လီၤန့ၣ်တဝဲ, ထီၣ်လံဝဲဒၣ်လၢဟံၣ်ပူၤန့ၣ် ကွၢ်လီၤလီၤန့ၣ်တဝဲ, တၢ်မုၢ်ပှၢ်တၢ်ဖုပှၢ်ခံဂၤန့ၣ်တဝဲ, ကိာ်ဘိခီၣ်ထံးနၤဧၢ သွံၣ်လီၤပီယူၤတဝဲ, မတၤလဲၣ်, ပှၢ်တဘျီန့ၣ်နီၤ မၤဘူးတဘူၣ်လီၤဘၣ်နၤဧၢ, လဲၤထီၣ်ဟံၣ်ပူၤ လဲၤထီၣ်ဟံၣ်ပူၤတဘူၣ်ဒီးယဝၤ, သုးယံၤထီၣ်သးကုာ်လီၤန့ၣ် သၢဂၤန့ၣ် ကိးကၠိတၢ်ဖဲတဝီသးပှၢ်အံၤတဝဲ, ပှၤသံ, ပှၤသံနၤဧၢ, မုၢ်ဂၤတဖၣ်တံၢ်ဂၤသံလံနၤဧၢတဝဲ, ကိးပသူထီၣ်ဝဲနီၤ ခံဖၠၣ်သၢဖၠၣ်ဒ်န့ၣ်ဒီး ပှၤဒူဖိတဝီနၢ်ဟူဟံၣ်ခိၣ်ဟံၣ်ဃၢၤ စံၣ်လီၤဒီးယဲၢ်လီၤတဝဲ, စံၣ်လီၤဝဲကျိးကျိးကျးကျးနၤ ပှၤတဘျီန့ၣ်နၤ တဝီသးပှၢ်မးန့ၣ် ကိးဂဲၤထၢၣ်ဝဲတဝီသးပှၢ်လံ, ဖုပှၢ် ဖုပှၢ် ဂဲၤထၢၣ်ဘျးဖိ, နဖိမုၣ်ကိးပသူဒီးတမူတကိးမတၤဒုကဲထီၣ်သးလဲၣ်တဲတဘၣ်ဝဲ, ပှၤတဘျီတဝီသးပှၢ်န့ၣ်နၤ ကၠီထီၣ်ဒီးဘီတဘ့ၣ်နၤ ညီအိၣ်လီၤဒီးယဲၢ်လီၤတဝဲ, ပီထီၣ်လီၤသးက့ၤဒီးပှၤဒူဖိတဝီဝဲန့ၣ်နီၤ မ့ၣ်အူဖးဆးကပီၤကပြုၢ်ပာ်လီၤယဲၢ်လီၤတဝဲ, တဘျီန့ၣ်နီၤ ဖျီဖျီဖျီနၤ ဒီးဖျီဖိမုၣ်နီၤ, တဲဘၣ်ဘၣ်ပၢ် ထံၣ်ဘၣ်နီတဘျီဘၣ်တဝဲ, ထံၣ်တဲပျးဝဲနီၤ ဒ်သိးတၢ်သိသိဟံၣ်ပူၤဒုန့ၣ် ညီအိၣ်လီၤန့ၣ်တဝဲ, အ့ဟ့ၣ် မ့ၢ်မ့ၢ်ယါဒီး ဟဲ ဖိဒိၣ် ဟဲကၠီ ဟဲကၠီအိၣ်ဆီကြီတဝဲ, တဘျီန့ၣ် ဖိဒိၣ်ခွါန့ၣ်နီၤ နဲၣ်ကၠီလီၤအိၣ်ဆီကြီန့ၣ်နၤ ထီၣ်ဝဲဟံၣ်ပူၤန့ၣ်ဝဲ, ထီၣ်ဝဲတုၤလၢဟံၣ်ပူၤလီၤနီၤ လံကွၢ်အီၤန့ၣ် ဖုမၤဆၢဖုး, တဝီသးပှၢ်န့ၣ်ကိးမး မတၤလီၤ အီၣ်ပသံပှၤကိာ်ဘိန့ၣ်တဝဲ, ဘၣ်နီၤဒီးနၤဧၢ, ဒီးဖျီတဝီသးပှၢ် တဲတဘၣ်ဘၣ် မတၤဒုအ့ၣ်ကိာ်ဘိလဲၣ် တၢ်မုၢ်ပှၢ်ဒီမါဝၤခံဂၤအံၤတဝဲ, လဲၤထီၣ်ညီအိၣ်ထီၣ်ဟံၣ်ပူၤန့ၣ်နၤဧၢ ကျီကျီကျးကျး ကျီကျီကျးကျးနၤဧၢ ကွၢ်လီၤဒ်ကိးမးဧၢ, ဘၣ်နီၤကိးမး ဒီးဖျီမတၤလီၤတဂၤအံၤ ပှၢ်မဲာ်ဘိၣ်အဲၣ်နါဘိၣ်အဲၣ်ပျံၤလံနီၤ တၢ်အ့ၣ်တီတီကိာ်ဘိခံဂၤန့ၣ်ဒီးယဲၢ်လီၤတဝဲ, လဲၤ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 ကွၢ်ကွၢ်လၢအဆီဒ်နၤဧၢ မ့ၢ်သံဘ့ၣ်ဘ့ၣ်ဧါဒီး ဆီကိးလဲၤလူနၤ, ပှၤတဘျီန့ၣ်နီၤ ပှၤကိးသးဘၣ်နၢ်ဘၣ်နၢ်နၤ တီၢ်ပြၢလီၤန့ၣ် လဲၤကွၢ်ဝဲဆီတနီၤတဝဲ, လဲၤကွၢ်ဝဲဆီနီၤလီၤန့ၣ် ဆီဒုသံနီတဘ့ၣ်ဘၣ် သံလၢပှၤကညီတဝဲ, ပှၤဖိမုၣ်နီၤ ထံၣ်နီၤဒီးခးဒီးကျိဘၣ်လဲၣ်, ပှၤပၢ်ဧၢ စးထီၣ်ဝဲထံၣ်လီၤန့ၣ် ဒ်လဲၣ်ဃီလဲၣ်တဲတဘၣ်ဘၣ်, လီၤကထုးအီပီငီငါလၢပျီဘၣ်တဝဲ, ဘၣ်နီၤနီၤတဲထီၣ်ဝဲက့ၤ မ့ၢ်တဝီသးပှၢ်တဖိမုၣ်ဒီးတထံၣ်တၢ်ယါနီတဘျီဒီး, ဒီးတမူတကိးသ့ၣ်တဖၣ်ထံၣ်ဘူးဘၣ်ဝဲနီတဘျီဒီးယဲၢ်ဘၣ်, တၢ်လီၤတူာ်လီၤဆီဒံးနၤဂ့ၤယၤဂ့ၤတဘျီတခီၣ်နၤ လီၤကထုးအီပီငီငါလီၤယဲၢ်လီၤမးနီၤ. ပှၤတဘျီန့ၣ်တဝီသးပှၢ်တဲဝဲ ကဲ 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 လဲၤလီၤတွံၢ်နၤယါလၢ မံလီၢ်န့ၣ်မးနီၤ ဟဲထီၣ်ကၠီဒ်ကးဘၢထီၣ်က့ၤမးနီၤနီၤ. တဘျီန့ၣ်နီၤ တဲထီၣ်သးဘၣ်နၢ်ဘၣ်နၢ်နၤ ပှၤတွံၢ်ထီၣ်န့ၣ် အဆံးအယၣ်လီၤ ကးဘၢထီၣ်မးနီၤတဝဲ. တၢ်တနၤန့ၣ်နၤ ပှၤဒူဖိတဝီအိၣ်ခိးတၢ်ဖဲတဝီဃၢၤ ဟးစၢ်ဖဲတဝီဃၢၤတဝဲ. တၢ်လီၤတူာ်လီၤဆီအိၣ်နီတမံၤဘၣ် ပှၤလူၤဃုအခီၣ်လီၢ်ထံၣ်ဘၣ်တဝဲတၢ်ဒုန့ၣ် ကဲမတၤလဲၣ်ဒုးတဲလီၤတံၢ်တဘၣ်မးနီၤ. တဘျီန့ၣ်နၤ ပှၤတုၤလၢမုၢ်ဆ့ၣ်ဝီလီၤနီၤ တၢ်ဝဲသံလီၤတူာ်လီၤဆီဒ်န့ၣ်လီၤဒီး ပှၤဘိထီၣ်လၢချီၣ်ထူပူၤနီၤ ပှၤဘိဒီးယၣ်မတၤဝဲယီၤထီၣ်ဝဲလၢတၢ်သွၣ်ခိၣ်လီၤဝဲ. ဆၢကတီၢ်ဖဲဒုး ပကတဲဘၣ်နီၤ တၢ်သွၣ်ခိၣ်လီၤတံၢ်လီၤဆဲးတအိၣ်လီၤဝဲ. ပှၤလီၤထီၣ်ခိၣ်လီၤတုၤတၢ်သွၣ်ခိၣ်လီၤနီၤ တဘျီန့ၣ်နၤ ပှၤမၤဘံၣ်မၤဘၢမိၢ်မိၢ်နီၢ်နီၢ်နီၤ ပှၤစိာ်သီ ပှၤစိာ်သီဝဲလဲၣ်နီၤ ပှၤမၤဂ့ၤမၤဝါက့ၤဝဲလီၤန့ၣ်တဝဲ. အဟံၣ်လီၤန့ၣ်နၤ ပှၤပာ်ကလီဒ်န့ၣ်လီၤမးနီၤ. အထိၣ်ဖိဆီဖိဒုး မ့ၢ်ဘၣ်တဲလၢဖုၣ်န့ၣ်နၤဧၢ, ပှၤဘုၣ်တနီၤနီၤ ဘၣ်မနုၤဃိလဲၣ် ပှၤကညီလၢညါဒီး ဘုၣ်ဘုၣ်လီၤ ခါမ့ၢ်ဘၣ်လီၤဘၣ်တဲနီၤ ဒ်သိးနီၤလီၤသးအိၣ်ယံၤနီၤ တဝီဘျၢဘျၢဒ်န့ၣ်တဝဲ. ပှၤတဘျီန့ၣ်နီၤ ကိးနၤဒဲး ကိးနၤဒဲးနီၤ ပှၤလူၤအိၣ်ခိးဝဲတၢ်ဒုန့ၣ်တဝဲ. ပှၤတထံၣ်ပၢၢ်ထီၣ်လၢၤဘၣ်တဝဲ. ပှၤတဘျီန့ၣ်နီၤ ဘၣ်ဃးလၢတဝီသးပှၢ်ဖိမုၣ် ပကတဲမးနီၤ နီၢ်မုၢ်ဘၢၣ်န့ၣ်ဝဲ. တၢ်ဝဲန့ၣ်အိၣ်ခိးတၢ်ကိးနၤဒဲး ကိးနၤဒဲး ယၤဒုးညီဝဲလဲၣ်နၤ. တၢ်သ့ၣ်တဖၣ်အံၤ ဘၣ်ကဒီးတၢ်ဝံတၢ်နါ, အီၣ်ကဒီးတၢ်သွံၣ်တၢ်သွဲဧါ တဲလီၤတံၢ်တဘၣ်အီၤမးနီၤ. အဝဲဒုးကဘၣ်ကိးန့ၢ်ဆီသွံၣ်လီၤန့ၣ်နီၤ. ကဘၣ်ဒိးလီၤဆီသွံၣ်လီၤ ပကပာ်ဝဲဆီသွံၣ်ဒံး. ပှၤတဘျီတၢ်နံၤနၤခိၣ်နူာ်ထီၣ်ဒီးယ့ၢ်တဝဲ, က့ၤတဲဝဲအပၢ်န့ၣ်တဝဲ, ပှၤက့ၤတဲဝဲအပၢ်နၤဧၢ, အပၢ်န့ၣ်ကွၢ်လီၤန့ၣ်, အပှၤပၢ်အဲၣ်ဒိးတဲနၤတၢ်တမံၤတဝဲ, ဒီးတဲသု ပိာ်မုၣ်နီၢ်နၤတဂၤအံၤ ပၢ်တအၢၣ်လီၤနၤဘၣ်တအိၣ်နီတဘျီလဲၣ်နၤ. ပှၤတမ့ၢ်ဒ်တၢ်ဂၤမးနၤဘၣ်, နာ်က့န့ၣ်နၤဘၣ်ဃးလၢ တၢ်တဒုန့ၣ်နၤ အိၣ်ခိးဒုတဘျုးနၤလံနၤ ထံၣ်ဟဲလီၤဘၣ်နၤပၢ်. အဝဲဒုးပကကိးန့ၢ်ဆီသွံၣ် ပကဒိးန့ၢ်ဆီသွံၣ်လၢကလီၤပူၤ, ပကပာ်လီၤလၢတဝီကတီၢ်ထဲန့ၣ်နီၤ ဘၣ်သ့ၣ်ဘၣ်တၢ်သ့ၣ်တဖၣ်အံၤ, နၢၤဘၣ်တၢ်သူၣ်တၢ်သဝံ ဟဲလီၤအီၣ်ကလီတၢ်သူၣ်တၢ်သဝံအဒုးတဲလီၤတံၢ်တဘၣ်ဘၣ်နၤ. အတညီဘၣ် ပိာ်မုၣ်နီၢ် တၢ်သ့ၣ်တဖၣ်န့ၣ်, ပှၤမၤသးသးတၢ်ဆိကမိၣ်ဆၢသးဒ်န့ၣ်ပၢ်တဝဲ. အပၢ်န့ၣ်ကွၢ်လီၤနၤဧၢ, မ့ၢ်လီၤယ့ၢ်နီၤ သးပိာ်မုၣ်အံၤ, အတၢ်သူၣ်အသးမ့ၢ်အိၣ်နီတမံၤမံၤနၤ အါတက့ၢ်ဒီး ပကတဲမးနီၤ, အဝဲဒၣ်ကဲထီၣ်ကိးထံၣ်န့ၣ်လီၤတဝဲ. တၢ်တနံၤန့ၣ် မၤတဘၣ်လီၤယ့ၢ်ဘၣ်နီၤ, တဝီသးပှၢ်ဒီးဘုၣ်ထိၣ်ဘုၣ်ဆီအိၣ်လီၤနီၤ, ဆိကမိၣ်က့ၤတၢ်မိၢ်မိၢ်နီၢ်နီၢ်လီၤန့ၣ်, တၢ်မုၢ်ပှၢ်ဂၤဒီး တၢ်ဖိဘၣ်ခံဂၤထိၣ်အဆီဒီးပှၤဘုၣ်န့ၢ်အဝဲသ့ၣ်တၢ်အိၣ်လီၤမးနီၤ. လူၤထၢဖှိၣ်ဝးဖှိၣ်ဝဲနၤဧၢ, ဒီးပှၤဒူဖိတဝီသ့ၣ်တဖၣ်န့ၣ်, တဲလိာ်သးဘၣ်နၢ်မနၢ်န့ၣ် ဆီသ့ၣ်တဖၣ်မၤသံဝဲကိးဘ့ၣ်ဒဲးလီၤတဝဲ. ကိးဝဲကိးဘိသွံၣ်ဒိးလီၤဝဲဒၣ်ဖဲ ပကတဲမးနီၤ တ့ဝဲကလီၤဝါကလုာ်န့ၣ်ဝဲ, ဒိးလီၤဝဲဒၣ်သွံၣ်န့ၣ် ရီၤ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 ဒီး, ပှၤတၢ်ဆီဘ့ၣ် 20 30 ဒုး သွံၣ်ဒုးဒီဒူၣ်တဝဲ ဒိၣ်ဒိၣ်ဆံးဆံး, ဆီသ့ၣ်တဖၣ်န့ၣ် ခူၣ်လီၤတဘျီဒီးနီတဘ့ၣ်ဘၣ်တဝဲ. လဲၤထီၣ်လၢတဝီကတီၢ်ထံးန့ၣ်နီၤ, ပှၤမၤန့ၣ်အလီၢ်မူနီၤတဝဲ, ပာ်လီၤဝဲဆီသွံၣ်တကျီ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 နၤဧၢ. ကဲအဝဲအံၤ ဘၣ်သ့ၣ်သ့ၣ်ကဟဲလီၤကလီဖဲယၤဒီးတဲတဘၣ်လီၤယ့ၢ်ဘၣ်. နၢၤဘၣ်ဝဲတၢ်နၢဆံနၢမ့ၣ်ကလံၤမ့ၢ်အူတဲာ်ဘၣ်ဝဲလီၤန့ၣ် ကဟဲလီၤဒုးလီၤတံၢ်လံ. တဝီသးပှၢ်ဖိမုၣ်န့ၣ်နီၤ နီၢ်ကီၢ်တဝီသးပှၢ်တအဲၣ်ဘၣ် ထီၣ်ကိးဒီး, သနာ်က့ဒိၣ်တၢ်ဂ့ၤဖဲလဲၣ်ဂ့ၤနီၤ, ပှၤကညီဘၣ်နီၢ်နီၢ်နီၤ တပာ်ဒိၣ်လီၤသးဘၣ်မးနီၤ ကဘၣ်လဲၤလီၤ. တဲထီၣ်ဝဲပၢ် သးကဘၣ်လဲၤ သးခးကျိသ့လံမးနီၤ. အပၢ်တြီၢ်န့ၣ်တန့ၢ်ဘၣ်နၤဧၢ ကလဲၤကလဲၤလီၤ မၤတဘၣ်ဘၣ် လဲၤလဲၤလဲၤမးနီၤ. အမိၢ်တြီၢ်ဒီးတန့ၢ်ဘၣ်နၤဧၢတဝဲ. ကိးထီၣ်သးပှၤဒူဖိတဝီဒုးဒီဒူၣ်ဒီးက့ၤနီၤ လဲၤထီၣ်တ့ဝဲဒဲဖိကၠီၣ်ဝဲန့ၣ် ဃဲဃဲဃဲတဝဲ. တ့ထီၣ်ဒဲဖိကၠီၣ်မတၤဝံၤမုၢ်ဘၣ်ဒီးယ့ၢ်လီၤနီၤ ခဲန့ၣ်နၤ တုၤလၢမုၢ်ဘၣ်မတၤဝံၤလီၤဒီး လဲၤထီၣ်ဆ့ၣ်နီၤဝဲဒၣ်လၢ သ့ၣ်ခံဒဲဖိကၠီၣ်ပူၤန့ၣ်တဝဲ. ဆ့ၣ်နီၤအိၣ်ခိးတၢ်တဂၤ တဂၤတဂၤနၤ သီၣ်သဲဘၣ်တဝဲ. လၢတဝီပူၤဒီးအိၣ်ခိးတၢ်တနီၤလီၤယ့ၢ်မးနီၤ. ကနၣ်ဒၣ်ယၤခီ ယၤခီ ယၤခီနၤ တပျဲဖိနၤဧၢတဝဲ. ကလံၤအူထီၣ်လံတဝဲ. ပှၤကလံၤန့ၣ်အူထီၣ်မး ဝီဝီဝီနၤ ကလံၤအူထီၣ်ခါအံၤလီၤတူၢ်လီၤဆီတဝဲ. တမ့ၢ်ကလံၤအူထီၣ်သိးပူၤကလံၤညါဘၣ်တဝဲ. ပှၤတဘျီန့ၣ်နီၤ တဝီသးပှၢ်ဖိမုၣ်နီၢ်မုၣ်ဘၢၣ်န့ၣ်တဝဲ. မၤသးဒ်သိးတူၢ်ဘၣ်တၢ်တမံၤတဝဲ. တဲဘၣ်နပှၤဒူဖိတဝီဖိန့ၣ်အီၤ ပၢ်ဧၢ, ကလံၤအူထီၣ်ခဲလီၤဂာ်ဒ်သိးတၢ်ကဲထီၣ်ဘၣ်သးတမံၤမံၤတဝဲ. တဝီသးပှၢ်န့ၣ်နီၤ ခဲန့ၣ်နၤ မၤသးတ့ထီၣ်ဒဲဖိကၠီၣ်တမံၤလၢအယံာ်ဒီးယံာ်ဘၣ်တဝဲ. လူၤတဲကျၢၤလိာ်သးဂၤဆဲးဂၤဆဲးနီၤ တဘျီန့ၣ်နၤ နၢ်ဟူဝးဒီးယံာ်လီၤတဝဲ. ဂီၤလီၤပျၢ်ဂီၤလီၤဘီ ဂီၤလီၤကျိလံတဝဲ. အိၣ်ခိး အိၣ်ခိး အိၣ်ခိးနၤ ပှၤတပျဲဖိနၤဧၢတဝဲ. ဝ့ၢ်ဟဲလံနၤဧၢတဝဲ. ပြီပြး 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 ပြီပြးတဝဲ. ပှၤဟဲဝဲဘူးထီၣ် ဘူးထီၣ် ဘူးထီၣ်လီၤဒံးတဝဲ. ဆၢထၢၣ်ဘျၢတ့ၢ်တဝဲ. ကဲဝဲမနုၤလဲၣ်န့ၣ် ကဲလၢဖံသးပှၢ်တဂၤတဝဲ. ပှၤဖံသးပှၢ်တဂၤနၤဧၢ ကိးဖုရူနၤဖးရါနၤ ကိးဒၣ်လီၤကစူၤလီၤကစဲးလီၤဂာ်အိၣ်ဒီးအဂံၢ်အဘိန့ၣ်တဝဲ. ပှၤဟဲန့ၣ်နၤဧၢ လူၤနၢဒၣ်စွံစွံနီၤ. ပှၤဒူဖိတဝီထံၣ်ထီၣ်ဒီးမိၢ်လံၤမိၢ်ပှၢ်ဒ်န့ၣ် တၢ်ဝံတၢ်နါသုနီၤ ဘၣ်နီၢ်နီၢ်ဒ်န့ၣ်တဝဲ. တဝီသးပှၢ်ဖိမုၣ်ဒုး ဟဲဒၣ်ဝဲ ဝဲကအီၣ်တၢ်သွံၣ်ဆၢကတီၢ်ဒုးကဘၣ်ခးလီၤ. တဝီသးပှၢ်န့ၣ်တဲထီၣ်က့ၤနီၤ အဝဲအံၤ သီၣ်သဲတဂ့ၤအီၤ အီၣ်တၢ်သွံၣ်မးန့ၣ် ခးအီၣ်တဝဲ. တဲလိာ်သးဘၣ်နၢ်ဘၣ်နၢ်နီၤ အိၣ်ခိးတၢ်ဃဲဃဲဃဲတဝဲ. တဘျီဒ်နီၤဖဲနုာ်လီၤတၢ်သွံၣ်ကတီၢ်ထံးလီၤန့ၣ်နီၤ ပှၤဖုဒ်သိးဒ့ၣ်တဝဲ. ဖုမးဒ်သိးဒ့ၣ်န့ၣ် ဆီ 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 ဖုဒ်သိးဒ့ၣ်လီၤန့ၣ်နၤ ပှၤတဘျီန့ၣ်နၤဧၢတဝဲ. တၢ်အုးဖဲတၢ်သွံၣ်ကျိၤန့ၣ် ပတုာ်ကြုးတဝဲ. ပှၤလူၤကွၢ်တၢ်နၤဧၢ ကိၢ်ဃၢၤဝးဝးဝးနီၤ ကွၢ်ထီၣ်ကၠိတၢ်သွံၣ်ခံနီၤယဝဲတဝဲ. တဘျီန့ၣ်နီၤ ဖီထီၣ်တၢ်သွံၣ်ဖးန့ၣ်တဝဲ. အီၣ်မးကြီ ကြီ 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 တၢ်အုးက့ၤကျိၤန့ၣ် ဖျိတၢ်အုးကြီ ဖီထီၣ်တကျိၤဒီးအီၣ်မးကြီ ကြီ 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 တၢ်အုးလီၤက့ၤဒီးထးကါကြီဒီး သၢကျိၤတကျိၤတပှဲၤထီၣ်ဒံးဘၣ်န့ၣ်ဒီး တဝီသးပှၢ်ဖိမုၣ်န့ၣ် နခးတဝဲ. လၢခးလီၤနၤ ကျိပာ်အူထီၣ်လံနၤဧၢ, တဘျီန့ၣ်ဒီး ပှၤကွံဒီးဘီပှၤခးဒီးပျၢ်တဝဲ. ပှၤဘၣ်ဒုးတဘၣ်နီတမံၤဘၣ်နၤဧၢတဝဲ, ပှၤစံၣ်ဒုးအကျဲတလိၤလၢၤဘၣ် ဘျိၣ်ဒံးလီၤတဝဲ. တဘျီန့ၣ်နီၤ တဝီသးပှၢ်န့ၣ်ဝဲ ဟ့ၣ်ဖိမုၣ်ဧၢ စံၣ်လီၤတဂ့ၤ, သဝီသးပှၢ်ဖိမုၣ်နီၣ်တၢ်ဒီတဘ့ၣ်နၤ ပှၤတဘျီန့ၣ်နီၤ ဖိးလိာ်သးလံတဝဲ, ပှၤဝၤဒိၣ်ဖိတဝၢ်ကွၢ်န့ၣ် ကိးပူၤအီၣ်မးနီၤ က့ၤလီၤနီၤ သဝီသးပှၢ်ဖိမုၣ်န့ၣ်တဝဲ, က့ၤလီၤဖိးလီၤဝဲသံၣ်ခီၣ်ထံးန့ၣ် ရီၤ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  ပှၤလဲၤကံၣ်မးလၢပကတဲမးနီၤ တၢ်ဒုးန့ၣ်အိၣ်န့ၣ်လဲၤဘိးထီၣ်ဘိးထီၣ်တဝဲ, ပှၤကရၢတၢ်ဒုးလံတဝဲ, ပှၤတၢ်ဒုးန့ၣ်နၤဧၢ စုမ့ၢ်ဖးထီဟဲနၤ ဝၤဝဲသဝီသးပှၢ်ဖိမုၣ်န့ၣ်နၤ ပှၤ ဆ့ကိဆ့ဂၤညါဒီးယ့ၣ်တဝဲ, သဝီသးပှၢ်ဖိမုၣ်န့ၣ်နၤ ကျီန့ၣ်ဃဲၤနၤကသ့ၣ်တဘၣ်နီတမံၤဘၣ်နၤဧၢ, ပှၤတဘျီသဝီသးပှၢ်န့ၣ်နၤ ဘၣ်ကိၢ်ဘၣ်ဂီၤတၢ်လၢဖိမုၣ်ဂီၢ်လီၤက့ၤ, တဲထီၣ်ဝဲပှၤဒူဖိတဝီန့ၣ် ကံၣ်လီၤ ကံၣ်လီၤ ပိာ်မုၣ်ဘၣ်ဘိးတၢ်ဒ်ဒီး သုတဘိးတၢ်ဒုးညီဝဲလဲၣ်နၤ ကံၣ်လီၤဟီတဝဲ တဘျီန့ၣ်ကံၣ်လီၤလံနၤ ပှၤပျံၤဒုးပျံၤလၢၤဘၣ်နၤဧၢ, ကံၣ်လီၤဖိးလီၤတုၤဝဲသ့ၣ်ခီၣ်ထံးလီၤန့ၣ် တၢ်ဒုးန့ၣ်နၤဧၢတဝဲ, မၤသးဒ်သိးပကတဲမးနီၤ အိၣ်ဒီးတၢ်အူတၢ်ပီဒီးတဲတဘၣ်လီၤက့ၤဘၣ်တဝဲ, ရိးထီၣ်ဝဲတၢ်သ့တၢ်ဘၣ်လီၤန့ၣ် တဘျီန့ၣ်နီၤ ညီအိၣ်န့ၣ်ချ့မးတဝဲ, ညီအိၣ်န့ၣ်နီၤ ဃီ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 နၤ ညီအိၣ်သ့ၣ်ခံဝၣ်ခံနီၤ ပျ့ပျၢ်တဝဲ, သဝီသးပှၢ်ဖိမုၣ်န့ၣ်ကွၢ်ဧၢဒီးယလီၤလီၤ, ညီအိၣ်မးတဘၢဘၢလူၤနၤချုးဝဲလဲၣ် ပှၤတဘျီန့ၣ် ကလံၤအူဒီးကတၢၢ်နီၤ မၤသးဒ်သိးတၢ်လီၤတူၢ်လီၤဆီအိၣ်နီတမံၤလီၤဒီး, ပှၤတဘျီန့ၣ် သဝီသးပှၢ်န့ၣ် လဲၤဝဲလၢဖိမုၣ်န့ၣ် ဘိးထီၣ် ဖိမုၣ်နီၤဘျီ ကွၢ်နၤဘၣ်တထံၣ်ဧါဒီး, ပှၤဘၣ်ဝဲဘၣ်တဝဲ, ဖဲလဲၣ်အံၤ, နတၢ်ထီၣ်သွံၣ်ညါမုၢ်, ထီၣ်သွံၣ်ထီၣ်ဝဲပၢ်ဘၣ်နီတမံၤဘၣ်နၤ, အ့ၣ် ပၢ်ဘၣ်ရီတၢ်နါဒီး သးတၢ်ဆိကမိၣ်တၢ်အီၣ်တၢ်သူၣ်တၢ်သ့ယါတက့ၢ်လၢတၢ်နါလီၤဖိမုၣ်, ကဲ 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 လူၤဃၢထၢဖှိၣ်လိာ်သးလီၤမၢ်ဂၤဂၤယါဒီး, လူၤကွၢ်လိာ်သးမိၢ်မိၢ်နီၢ်လီၤဒီး လီၤတဲာ်သံလၢသ့ၣ်ခံတဂၤတဝဲ, ဖဲသဝီသးပှၢ်နီၤ မၢကံၣ်လီၤဖိးသံၣ်အခါန့ၣ်, ဘၣ်ဒီးလူၤပျ့ၤသ့ၣ်ဒ့ဝၣ်ဒ့မတၤ ပကတဲမးနီၤတၢ်န့ၣ် စုတပျၢ်ဒီးတဲဘၣ်တဝဲ, သဝီသးပှၢ်လံနၤကိးကၢ်ကျီတဝဲ, လဲၤကွၢ်မိၢ်မိၢ်နီၢ်နီၢ်န့ၣ်နီၤ ကိးကၢ်လီၤတဲာ်, လီၤတဲာ်လၢခိၣ်လီၤလးဒုးတဲတဘၣ်အီၤတဝဲ ပှၤသဝီသးပှၢ်ကွၢ်န့ၣ်အကမၣ်ကၠီဒီး ပှၤတဂၤကံၣ်လီၤသ့ၣ်ယါလီၤ, မၤတဘၣ်ဘၣ်နီၤ တဘျီန့ၣ်နီၤ က့ၤလီၤယီၤဖဲသဝီကတီၢ်ထံးတဝဲ, ဒ်သိးစိာ်သီဝဲန့ၣ်နီၤ တုၤလၢမုၢ်ဆ့ၣ်ဝီလီၤန့ၣ်တဝဲ ပှၤမၤသးဒ်သိးပကတဲမးနီၤ ပှၤမၤဂ့ၤမၤဝါမတၤဝံၤလီၤဒီး, ပှၤသဝီန့ၣ်ဒီးမၤသးပှၤကၠီၣ်ထံသးလံ, ပှၤထံၣ်ဝဲဒီး ဒ်သိးတဲပြဲၢ်နၤ လီၤတူၢ်လီၤဆီဒ်န့ၣ်တဝဲ သဝီသးပှၢ်ဖိမုၣ်န့ၣ်နီၤ ပှၤပျံၤဒုးပျံၤဘၣ်နၤဧၢတဝဲ, အိၣ်ခိးတၢ်လီၤနီၤ ပှၤတနၤနၤထံၣ်ဟဲလၢၤတဝဲ, ခံနၤနၤထံၣ်ဟဲလၢၤနီၤ, ပှၤမ့ၢ်ဘၣ်တဲလၢအဖုၣ်န့ၣ်နီၤ ဘၣ်တနၤတဝဲ, ဘၣ်တနၤန့ၣ်နီၤ ကဲန့ၣ်မၤသးလၢပှၤမံမုာ်နီၤယလီၤတဝဲ, မၤသးပှၤဘၣ်နီၤနီၤန့ၣ် အိၣ်ခိးတၢ်ဒုးမၤသးတဘၣ်ဖဲ, ပကတဲမးနီၤ, အဝဲဒၣ်အိၣ်ခိးဝဲဟဲလီၤကျိၤဘၣ်တဝဲ ဟဲလီၤလံတဝဲ, ပှၤဟးခီလွံၢ်ခီဒ်သိးထွံၣ်န့ၣ်တဝဲ, ဟဲလီၤန့ၣ်နၤဧၢ, လဲၤပှၤဟံၣ်နီတဖျၢၣ်ဘၣ်တဝဲ, လဲၤလၢသဝီသးပှၢ်ဖိမုၣ်ဟံၣ်တဝဲ, လဲၤဝဲဘိးထီၣ်, ဘိးထီၣ်ဘိးထီၣ်နၤ လူၤနၢတၢ်ဃဲဃဲနၤ, သဝီသးပှၢ်ဖိမုၣ်န့ၣ် နၢ်ကုဒ့ဒီးယ့တဝဲ, မုၢ်ဂၤလဲၣ် ထီၣ်ဃီဒီး, ပှၤကညီလၢညါပကတဲမးနီၤ, ပကတဲဘၣ်နီၤနီၤဒီး ဘိးထီၣ်ဃီ, ဘၣ်နီၤနီၤဒီး ဝဲပာ်တံၢ်ဃီဒ်န့ၣ်အိၣ်ဒီးက့ၤ တဘျီန့ၣ်နၤ သဝီသးပှၢ်ဖိမုၣ်န့ၣ် ကးထီၣ်ဝဲနံၣ်လီၤန့ၣ်နီၤ, တၢ်တဲတၢ်ကလုၢ်သီၣ်လၢဖံသးပှၢ်ကလုၢ်တဝဲ, ဖံလံၤ, ဖံလိၣ်တၢ်မၤစၢၤဖံလံၤတဝဲ, မုၢ်ဂၤလဲၣ်ဖံ, ပှၤတဘျီလၢခံဘျီန့ၣ် တၢ်ညိထီၣ်ဟံၣ်ပူၤတဝဲ, လၢတၢ်ညိထီၣ်ဟံၣ်ပူၤလီၤန့ၣ် ပၢ်ဧၢ ဟဲထီၣ်လံတဝဲ, ပၢ်ဧၢ ဟဲထီၣ်လံန့ၣ် သဝီသးပှၢ်န့ၣ်နၤ ဂဲၤထၢၣ်မၤရီတဝဲ, ပှၤဘဲဝဲသဝီသးပှၢ်ဖိမုၣ်ကိးန့ၣ် သဝီသးပှၢ်ဟဲဖြီဖြီဖြီနၤ, ဒဲဝဲမဲာ်သၣ်န့ၣ်ဖီနၤဧၢ, ပှၤလီၤထံးခံထၢ သဝီသးပှၢ်န့ၣ်ကိးပသူလံနၤ, ပှၤဒူဖိတဝီဖိသ့ၣ်ဧၢ, လ့လ့လ့ လ့လီၤန့ၣ်နၤ ပှၤအိၣ်ခိးသ့ၣ်တဖၣ်နၤ ထိၣ်လီၤခိၣ်ဟးက့ၤကံၣ်လီၤအံၤမး, ဟးက့ၤကံၣ်မး ကျီကျီကျါကျါကျီကျီကျါနၤဧၢဒီး, ကံၣ်တအိၣ်ဝဲသဝီသးပှၢ်ဖိမုၣ်န့ၣ်တဝဲ, ကံၣ်တအိၣ်ဒီး ကံၣ်တအိၣ် ကံၣ်တအိၣ်ဒီး ကံၣ်တအိၣ်ဒီး, ကံၣ်တအိၣ်ဝဲသဝီသးပှၢ်ဖိမုၣ်န့ၣ်နၤဧၢ, ပှၤလူဒီးက့ၤလီၤတဝဲ လူဒီးလူ, လူဒီးလူ, လူဒီးလူနၤဧၢ, ဒီးမုၢ်နၤတၢ်ခံးနီၤ တၢ်အုးဝဲပကတဲမးနၤ, အဝဲတလၢထီၣ်ပကတဲမးတဝီကတီၢ်ထံးလီၤန့ၣ်တဝဲ, ပှၤမၤသးပှၤလူၤအီၤချုးဒီးယ့နၤဧၢတဝဲ, ပှၤခးတတီၢ်ပျိဝဲ ခးတပျၢ်ဝဲ ကိးအံၤတဘီနၤဧၢ, ပျၢ်ဝဲသဝီသးပှၢ်ဖိမုၣ်နီၤယ့လီၤတဝဲ, ထိၣ်လီၤခိၣ်လီၤန့ၣ်နီၤ ကံၣ်ဝဲလၢအလီၢ်ကျဲန့ၣ် လီၤမၢ်တဝဲ ချ့မး သဝီသးပှၢ်န့ၣ် ကွၢ်လီၤဖိမုၣ်န့ၣ် တၢ်မူတနီၢ်သူၣ်နီၢ်သးဘၣ်တဝဲ, ဖိမုၣ်နီၤ, ဖိမုၣ်နီၤ, ဖိမုၣ်နီၤနၤ, ကိးဝဲလဲၤလိတဝဲ, ပှၤတၢ်နီၢ်သးဘၣ် ဟ့, ကၠီထီၣ် ကၠီထီၣ် ကၠီထီၣ်သးဖိမုၣ်ဒံး ကၠီထီၣ်သးဖိမုၣ်ဒံးတဝဲ, ပှၤတဘျီန့ၣ်ပှၤကၠီထီၣ်ဝဲဖိမုၣ်န့ၣ်နီၤ ပှၤသဝီသးပှၢ်န့ၣ် ဒီးအီၣ်ဒီးယၢတဝဲ, တဘျီန့ၣ်နီၤ က့ၤတုၤဝဲလၢ သဝီသးပှၢ်ဟံၣ်နၤဧၢ, နဘၣ်ဒိဘၣ်ထံးသွံၣ်လီၤဘီယုၢ်နီၤယ့လီၤတဝဲ, မၤသးတၢ်နါမုၣ်ကွၢ်ဝဲနၤဧၢ ဖံသးပှၢ်တဂၤမးနီၤ ကွၢ်လီၤဖိမုၣ်ဂၤဒ် ဒီးဟီၣ်ဒီးယၢနီၤ အမါန့ၣ်ဒၣ်နီၢ်သးဒီးယ့လီၤ ပလီၢ်ဖုပှၢ်တဝဲ, တဲဘၣ်ဘၣ် ပှၤမုၣ်ပှၢ်ဧၢ, တကွၢ်လီၤကွၢ်ဒ်အံၤ, ဖိမုၣ်ဂၤကဲထီၣ်သးဒ်လဲၣ်. ဖိမုၣ်နီၤ ဘၣ်မနုၤလီၤ ဖိမုၣ်နီၤ, ဖိမုၣ်နီၤ. ပှၤတရူးဝဲန့ၣ်သ့ၣ် တၢ်နီၢ်သူၣ်နီၢ်သးဝဲ လီၤဂာ် ပကတဲမးသံတသံဘၣ် ဝဲကသါလီၤ. ပှၤတဲတဝီသးပှၢ် ကဲကဲကဲ မၤတဘၣ်ဘၣ်. အဝဲဒီးဒိးကူကလံၤကးကလဲၤထီၣ်က့ၤမးနီၤ, အဝဲဒီးမၤတဘၣ်လီၤက့ၤဝဲ ဆ့ကၤညါပရူၢ်ဒီးသွံၣ်လီၤပှီၤယံၤလၢာ်လံ. တဘျီန့ၣ် ပှၤဘျ့လီၤဝဲ ဆ့ခိၣ်ဆ့ကၤန့ၣ်နီၤ, ပှၤထွါကစီၣ်န့ၣ်အလိၤလီၤဒီး ပှၤဒိးကူကလံၤကးကလဲၤလီၤဒီး အကစၢ်ဒီးနီၢ်သးဝဲတဝဲ. ပှၤတဘျီတုၤလၢမုၢ်ဆ့ၣ်ဝါလီၤန့ၣ်နီၤ, ဖိမုၣ်ဂၤန့ၣ်နီၤ ဟဲနီၢ်သးကယီကယီကယီတဝဲ. ဟဲနီၢ်သးကယီကယီန့ၣ်နီၤ ပှၤမၤသးတၢ်ကိးဘ့ၣ်လီၤဝါတဝဲ. ဒ်သိးမဲာ်နကွီၤထီၣ်သူမးနီၤ, မၤဘၣ်သးဒ်သိးပကတဲမးနၤ ပှၤဆိးက့ဆါဘီနးနးကျံၤကျံၤန့ၣ်တဝဲ. မၤသးတၢ်ပူၤလီၢ်ပူၤကျဲဒ်သိးတၢ်နါမုၣ်ကွၢ်အီၤန့ၣ်နီၤ, ပှၤဟူးလီၤဒီးတယီ ပှၤပဲလီၤဒီး သ့ၣ်လၣ်ဝၣ်လၣ်သ့ၣ်ဃံဝၣ်ကဲဒုးနကွၢ်ဒုး, မၤသးဘၣ်ဒိဘၣ်ထံးထဲဒၢးဘၣ်တဝဲ. ပှၤတဘျီန့ၣ်နီၤ တဝီသးပှၢ်န့ၣ် လူၤကိးန့ၢ်ဝဲနီၤ သရၣ်သမါဖဲဒူသဝီန့ၣ်တဝဲ. ပှၤဘၣ်နီၤဟဲကွၢ် ကူစါယါဘျါတဂၤဂၤတန့ၢ် ခံဂၤဂၤတန့ၢ်တဝဲ. ဖိမုၣ်တဂၤန့ၣ် ဒ်ယဒ်လီၤဃဲၤလီၤလီၤတဝဲ. ပှၤတဝီသးပှၢ်ဒုး ဘၣ်ကိၢ်ဘၣ်ဂီၤတၢ်ဒီးဖိမုၣ်ဂီၢ်န့ၣ်တဝဲ. ကဲမုၣ်ပှၢ်ဧၢ, မၤတဘၣ်လီၤဘၣ်အဝဲအံၤ အိၣ်ကိးကၠိနဖိအီၤ, ကဃုဝဲသရၣ်ဒိၣ်သမါထီဒံး ပတဝီအံၤ, တၢ်ဝံတၢ်နါမုၣ်ဂၤလီၤတူၢ်လီၤဆီရၤမးတဝဲ. တဘျီန့ၣ်နီၤ တဝီသးပှၢ်မါန့ၣ် ကွၢ်ထီၣ်ဝဲတဝီသးပှၢ်မဲာ်န့ၣ် ကလဲၤဃုသရိာ်သရၣ်လီၤဖဲလဲၣ် ဖုပှၢ်ဧၢ. တဝီတဖျၢၣ်ဖျၢၣ်ဒီးတၢ်ဘၢၣ်စၢၤယံၤဘၣ်အံၤ ကဘၣ်လ့ၣ်လူၤလ့ၣ်ထီၣ် အဝဲဒီးတဝီဘူးဘူးဖဲတအိၣ်ဒီးယ့ၢ်ဘၣ်နၤ, တဝီဒီးပတဝီအံၤနၤ ယံၤဒီးတဝီဖိသ့ၣ်တဖၣ်အံၤ, ခံမံၤမံၤန့ၣ် အဝဲပမ့ၢ်လဲၤဃုသရိာ်သရၣ်ဒီးမ့ၢ်တိၢ်ပတၢ်ဝံတၢ်နါမုၣ်တဂၤဒီး လၢပှၢ်ယံၤအိၣ်ဒုးတညီလီၤယ့ၢ်ဘၣ်နၤဧၢ. ပှၤတဘျီတဝီသးပှၢ်န့ၣ်နၤ ဆိကမိၣ်တၢ်တပၤပၤကနဲ တၢ်ကီတၢ်ခဲလီၤနီၤ. မၤသးဒ်သိးတဝီသးပှၢ်ဖိမုၣ် ပကတဲမးနီၤ နီၢ်မုၣ်ဘၢၣ်န့ၣ် ကဲဝဲမုၣ်ကနီၤဖိသဝီခိၣ်ကျၢၢ်ဒ်န့ၣ်လီၤန့ၣ် မ့ၢ်တဲမးနီၤ အဝဲဒီးပှၤတဘိတကိးဒိၣ်အိၣ်လီၤနီၤ အံးထွဲကွၢ်ထွဲက့ၤအီၤဒီးမုၢ်နၤမုၢ်ဆါလီၤတဝဲ. ပှၤပၢ်န့ၣ်သးအံးန့ၢ်အီၤယနၤ မၢလီၤပိာ်ထွဲဝဲနီၤ ဒူဖိတဝီကိးန့ၢ်နီၢ်ဂၤဒဲးလီၤ. အဝဲအံၤ မံခ့မံသပ့ၤတဂ့ၤ သးဃုသရၣ်သမါနီၢ်တဂၤခံဂၤမးနီၤ. အဝဲဒၣ်မၤသးလၢနၢၤဝဲတၢ်ဝံတၢ်နါတဂၤအံၤ သးမ့ၢ်သံသံထီၣ်ဝဲတဘၣ်နီတမံၤမးနီၤ. တဝီသးပှၢ်ဂၤန့ၣ်တနံၤန့ၣ်နၤ ဘိၣ်ထီၣ်ဒီးမ့ၤဘိၣ်ထီၣ်ထံနၤဧၢ, တၢ်တဝီတဖျၢၣ်ဖျၢၣ်န့ၣ် ကလ့ၣ်လူၤလ့ၣ်ထီၣ်နၤ ဘၢၣ်စၢၤအိၣ်တသီတသီတယမးနီၤ. ခဲန့ၣ်မၤတဘၣ်လီၤယ့ၢ်ဘၣ်နၤ ကတဲာ်ကတီၤထီၣ်ဝဲဒၣ်ကျိအဝဲတဝဲ ထီၣ်မးလီၤန့ၣ်နီၤ. ကွၢ်ခိၣ်ကွၢ်နၢ်လီၤနၤဧၢ, နီၢ်ဝဲလၢအဖိဒိၣ်ခွါနီၤ ဖိၣ်ဃဲဖးဝါဘျီတဝဲ. သးဖိၣ်ဃဲဖးဝါဘျီအံၤ လီၤမၢ်ဒီဒီနံၣ်လံနၤဧၢ, တထံၣ်ဒီးပၢၢ်ထီၣ်တဲာ်တီလီၤဘၣ်နၤဧၢ, မ့ၢ်သံဧါမ့ၢ်မူဧါပှၤတဂၤအံၤ, မ့ၢ်အိၣ်ဒီးကတိၤစၢၤမၤစၢၤသးကန့ၢ်ကျဲတဘိဘိမးနီၤ. ခဲန့ၣ်ဒီးပှၤကညီလၢအဲၣ်ဘၣ်တဝီသူၣ်က့သးပှၢ်တအိၣ်နီၤက့တဝဲ. လဲၤပိာ်ဝဲတဝီသးပှၢ်ခံဒီးအိၣ်လွံၢ်ဂၤယဲၢ်ဂၤလီၤယမးနီၤ, ပှၤကညီလၢအိၣ်ဒီးပျၢ်ကွံာ်ဘီသ့သ့ၣ်တဖၣ်န့ၣ်တဝဲ. တၢ်ဆၢကတီၢ်ဂၤဒုး အပိာ်ကတၢၢ်ဝဲတီပျိၢ်လီၤမးနီၤ, တၢ်လဲၤထီၣ်လဲၤထီတစဲးဒုးတအိၣ်ဒံးဘၣ်တဝဲ. တဘျီန့ၣ်မၤတဘၣ်ဘၣ်နီၤ, တဝီသးပှၢ်န့ၣ်နၤ တဲထီၣ်ဝဲဖိမုၣ်န့ၣ်, ကဲမုၣ်ပှၢ်ဧၢ, အံးထွဲကွၢ်ထွဲဖိနီၤမ့ၢ်ဂ့ၤအီၤ, အဝဲဘၣ်ကရီတၢ်ဝံတၢ်နါမုၣ်တဂၤအံၤ ဝၢ်ကရီကလၤန့ၣ် တဲလီၤတံၢ်တဘၣ်မးနီၤ. ပှၤတဘျီန့ၣ်ဘၣ်တဲလၢအပုၢ်န့ၣ်နီၤ, တဝီသးပှၢ်န့ၣ် တဲလီၤသးဘၣ်နါဘၣ်နါနၤ တဒိၣ်ဖိသၢဂၤလွံၢ်ဂၤန့ၣ် ထိၣ်လီၤခိၣ်ဖျီတဝဲ. တဘျီန့ၣ်နီၤ ဖျီဖျီဖျီနီၤ လီၤဒုးလီၤဝဲလိၤလိၤဝဲ ဖိၣ်ဃဲဖးဝါဘျီလဲၤလီၤတဝဲ. ဖိၣ်ဃဲဖးဝါဘျီဘၣ်တဲလၢအပုၢ်န့ၣ်နီၤ, အဝဲန့ၣ်တဝဲ လဲၤထံၣ်ဝဲတဝီဖျၢၣ်ဒီးက့ၤနီၤ မၤလိဝဲတၢ်သံတၢ်ဘၣ်တဝဲ. လဲၤတီဝဲဖုသးပှၢ်ခဲန့ၣ်ကနၤ ပှၤ ဘၣ်ဃးလၢအအိၣ်လါဖှၣ်လါမ့ၢ်ဂ့ၤ, ဘၣ်ဃးလၢခးချံၣ်ခးပျၢ်တဝဲ, ဘၣ်ဃးလၢပကတဲမးနီၤ ကျီဃဲၤကျီကွါတဝဲ. ပှၤဒီဒီနံၣ်လီၤ ပှၤဒိၣ်ပိာ်ခွါဒုး နကွၢ်ဒုး ဃဲၤဃဲၤဖိဒီးတတီၤနာ်က့ဒုး ဂံၢ်ဂ့ၤဘါဂ့ၤမးတဝဲ. တၢ်တနံၤန့ၣ်နၤ ဖုသးပှၢ်န့ၣ်ကိးဃီဝဲဖိၣ်ဃဲဖးဝါဘျီန့ၣ်ဝဲ. ကဲဖုလံ လၢဖုအိၣ်ကၠိနၤ, ဘျၢန့ၢ်ဖုထံကျီတကွံာ်တဝဲ. ပှၤတဘျီန့ၣ်နီၤ ဖိၣ်ဃဲဖးဝါဘျီန့ၣ် ဘျၢနီၢ်ထံကျီန့ၣ်တဝဲ, ဟးက့ၤပာ်လီၤဝဲဖုသးပှၢ်ခီၣ်ထံးန့ၣ်ဃဲဃဲ. အဝဲနအိၣ်ဒီးဖုတနံၣ်ပှဲၤလံ, နအိၣ်ဒီးဖုတန့ၢ်လၢၤဘၣ်မးနီၤ. ခံမံၤတမံၤဒီးန့ၣ် ကွၢ်လၢနဘူၣ်သးလဲၤကွၢ်ဖဲဘူၣ်သးက့ၤလီၤ. တၢ်လီၢ်တၢ်ကျဲဒီးအံၤ ပှၤမ့ၢ်ဟဲဘၣ်တဂၤဂၤန့ၣ် ပှၤမၤလိတၢ်သ့တၢ်ဘၣ်န့ၣ် ဖုဟ့ၣ်လီၤလီၤမးနီၤ. အဝဲပှၤကညီလၢဟဲမ့ၢ်တုၤမးန့ၣ် တၢ်ဘူၣ်တၢ်ကၢ်တဂ့ၤဘၣ်ဖုလံ. အဝဲအံၤန့ၣ် ဖုမၤလိနၤဒုးလၢပှဲၤလံ. ဖုကဟ့ၣ်နၤဒုးတၢ်အိၣ်နီတမံၤဘၣ်မးနီၤ, ဖုကဟ့ၣ်နၤဒီးချံၣ်တခိၣ်ဒီးဘီတဘ့ၣ်လီၤ. အဝဲကျိတခိၣ်ဒုး ဖုဟ့ၣ်နၤတသ့ဘၣ်မးနီၤ. ကျိတခိၣ်အံၤ မ့ၢ်ဝဲဖုကပာ်ဃာ်ဒုးပှၤကညီလၢခံတပတီၢ်အဂီၢ်မးနီၤ. ပှၤအိၣ်ဒီးတီပျိတခိၣ်ဒီးယံၤနီၤ လီၢ်လံၤဖီဃာ်ဒီးဘျါဘျါဖီမူနီၤတဝဲ. ပှၤသံကွၢ်သံဒိးဒီးယ့ၣ် သံကွၢ်သံဒိးဒီးဖုသးပှၢ်ဂၤတဂၤန့ၣ်မ့ၢ်နီၤ. ပှၤတမ့ၢ်ဘၣ်နၤဖု, နိၣ်ဝဲလၢပှၢ်ပူၤကျါဒါလီၤနီၤ ဒီးတီၢ်ပျိၢ်ဒီးကျိဒီးဝၣ်ဂၤတံၢ်တဘၣ်လဲၣ်နၤ. 3 သီ 4 သီဒုး အိၣ်ဒီးကၠီၤပၤဝ့ၢ်တဝ့ၢ်မ့ၢ်နီၤ. ကၠီၤပၤဝ့ၢ်တဝ့ၢ်န့ၣ် တီၢ်ပျိၢ်လီၤ. ဖုဒုးမၤသးတအိၣ်ဒီး ကၠီၤလိာ်ကၠီၤပၤဝ့ၢ်ဘၣ်ဒုးဖးယံာ်လံ. ဘၣ်မနုၤလဲၣ် အိၣ်လၢပှၤအါကျါန့ၣ်နီၤ တဘျီတခီၣ်န့ၣ်နၤ ဖုဒီးတၢ်ဘၣ်အီၤတမုာ်နီၤယ့ၢ်ဘၣ်နီၤ. ပှၤကညီအါဂၤအါမံၤပလံၤ ဘၣ်နီၤနီၤ တၢ်သံတၢ်ဘၣ်အိၣ်နီၤ တဟ့ၣ်ဘၣ်ဒီးတဲနၤတမံၤ, ဒီးတၢ်သံတၢ်ဘၣ်မ့ၢ်တအိၣ်ဘၣ်ဒီးတဲနၤတမံၤအဃိန့ၣ် ဖုမၤလၢကစၢ်ကျိၤကစၢ်ကျါလီၤမ့ၢ်နီၤ. အိၣ်ဒီးကၠီၤပၤဝ့ၢ်တဝ့ၢ်ဧါဖု. ကၠီၤပၤဝ့ၢ်တဝ့ၢ်န့ၣ် တဘိးဘၣ်ဖုလံ သနာ်က့နၤ အဝဲက့ၤထီၣ်လၢနကစၢ်ဒူကစၢ်တဝီမ့ၢ်နီၤ. ဒ်သိးဖုမၤလိနၤန့ၣ် တနံၤညါအံၤ နအါထိးစံးဒံးယါကွၢ်ဒ်နကထံၣ်မနုၤလဲၣ်နီၤ. ပှၤဖိၣ်ဃဲဖးဝါဘျီန့ၣ်နၤဧၢ ကွၢ်ဃီၤဖုသးပှၢ်မဲာ်န့ၣ် လီၤဂာ်မၤတၢ်ကဲထီၣ်သးမံၤမံၤတဝဲ. တဘျီန့ၣ်နီၤ ကွၢ်ထံၣ်ဝဲဖုသးပှၢ်န့ၣ် မဲာ်ဘျးဘျးနၤဧၢ ဝါကံၣ်လီၤဝဲဃဲဃဲဃဲနၤ. တဘျီန့ၣ်နီၤ အါထိးစံးဒံးယါတဖျဲနၤဧၢ ထံၣ်ဝဲဒၣ်လၢ သံဒိၣ်ပှၢ်ဒိၣ်န့ၣ်နီၤ ပှၤမၤလီၤတၢ်ဖိတၢ်လံၤအဒူအကိၤအိၣ်လီၤယ့ၣ်တဝဲ. ထံၣ်ဝဲမနုၤလဲၣ်န့ၣ် ထံၣ်ဝဲဒၣ်လၢ တဝီသးပှၢ်န့ၣ်နီၤ လီၤဘၣ်ဝဲတၢ်ကီတၢ်ခဲနၤဧၢ ခံမံၤတမံၤလီၤန့ၣ်တဝဲ. ဘၣ်ဃးလၢပကတဲမးနီၤ တဝီသးပှၢ်ဖိမုၣ်နီၢ်မုၣ်ဘၢၣ်န့ၣ် အိၣ်လၢပကတဲမးနီၤ တၢ်ဆူးတၢ်ဆါ ဒ်သိးတၢ်ဆိးက့မံနီၤမ့ၢ်နီၤ. အနီၢ်ကီၢ်န့ၣ် တၢ်ဝံတၢ်နါဝၣ်ကလၤတမ့ၢ်ဘၣ်, တၢ်ဝံတၢ်နါစုမ့ၢ်စုထီၣ်စုထီၣ်တဝဲ. ပှၤတဘျီန့ၣ်နီၤ တုၤလၢသ့ၣ်ညါဝဲထံၣ်ထွဲလီၤန့ၣ်တဝဲ, ပှၤကၠီထီၣ်မဲာ်လီၤန့ၣ်နၤဧၢ, ကရီဘါလီၤဖုသးပှၢ်တဂၤန့ၣ်, ပှၤဖုဧၢ, ဘၣ်ဒီးသးက့ၤထီၣ်လိၤလိၤဒုး မ့ၢ်တ့ၢ်နီၣ်တနၤဒုး တချုးမုၢ်ဟါဘၣ်န့ၣ်, တချုးမ့ၢ်တ့ၢ်ဘၣ်ဒုး ဘၣ်နီၣ်ကတိၤလိာ်သးဒီး သးဖါတံၢ်တဝီသးပှၢ်ဒုးလီၤတံၢ်လံ. အဝဲန့ၣ်ယၤ, အဝဲန့ၣ်ယၤ, အဝဲဒီးဘၣ်ဆၢဘၣ်တီၤလီၤယလီၤ, မ့ၢ်တၢ်ဘူၣ်တၢ်ကၢ်ဒုးတဲလီၤတံၢ်တဘၣ်ဘၣ်ဖုလံ. နအိၣ်ဒီးဖုန့ၣ် န့ၢ်ဒီဒီနံၣ်လံမ့ၢ်နီၤ. ကဲ တဲနမံၤဘၣ်တမံၤ နစးထီၣ်က့ၤသ့လံမ့ၢ်နီၤ. ပှၤတဘျီန့ၣ်နီၤ ဖိၣ်ဃဲဖးဝါဘျီန့ၣ်နၤ ကးထီၣ်ဒီးပျၢ်တဘီတဘ့ၣ်နၤဧၢတဝဲ, ဝံထီၣ်ဝဲထၢၣ်မီၤဖိလၢလဲၤဝံဝဲတပၢၤနီၣ်ဒိသ့ၣ်တဖၣ်န့ၣ်တဝဲ, ထိၣ်လီၤဟူလီၤဒံး က့ၤထီၣ်လီၤတဝဲ. တဘျီန့ၣ်နီၤ က့ၤ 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 က့ၤနၤ သံဒိၣ်ပှၢ်ဒိၣ်လဲၣ်လဲၣ်နၤ ထီၣ်တၢ်လူၢ်လီၤတကွၢ်နၤဧၢ တလီၤဘဲအီၣ်မ့ၤလီၤဘဲအီၣ်ထံလၢာ်တဝဲ. သးတယုၢ်ဘၣ်ဝဲနီၤ ဘၣ်ဃးလၢ တဝီသးပှၢ်ဖိမုၣ်နီၢ်မုၣ်ဘၢၣ်ဒီးယ့ၣ်နီၤ အဲၣ်ခိၣ်သူၣ်ဘၣ်နာ်က့သ့ၣ်န့ၣ် တဲဝဲတဘူၣ်ဘၣ်မ့ၢ်နီၤ. တၢ်အဝဲသ့ၣ်န့ၣ် အိၣ်ဒီးတၢ်ဆိၣ်ဃီၣ်ပှၤကညီလၢညါမ့ၢ်နီၤ. အဲၣ်မ့ၢ်တန့ၢ်ဘၣ်တန့ၢ်ဘၣ်လီၤနီၤ. မ့ၢ်အဲၣ်ဒုးသံပှၢ်တၢၢ်လီၤတၢ်သ့ၣ်တဖၣ်န့ၣ်တဝဲ တၢ်ဒုၣ်တၢ်ထုဃံးမး. တဘျီန့ၣ်နီၤ က့ၤနၤ ဘိးလီၤလၢမုၢ်လီၤယၢၤဘီဘီလီၤန့ၣ်နီၤ, နၢ်ဟူထီၣ်လၢဘီသူၣ်ကိးနၤဧၢတဝဲ. ဝ့ၢ်ဒိၣ်ဖုဧၢ ဆဲးဆဲး စံၣ်နီၣ်ဂၤတဂ့ၤနီၤ အိၣ်လွံၢ်ဂၤလီၤအံၤ, မ့ၢ်စံၣ်ဒုးတညီဘၣ် တစံၣ်ညီ ဆဲးအီၣ်ဆဲးအီၣ်နၤ. ပှၤကလုၢ်သီၣ်အိၣ်သၢဂၤလွံၢ်ဂၤနၤဧၢ ဒ်သိးပှၤလူၤတရီအီၣ်ပှၢ်တဝဲ. ပှၤနဘီသူၣ်နၤက့သီၣ်မၤငီၤငါပာ်လီၤယံလီၤတဝဲ. ပှၤတဘျီန့ၣ်လီၤ ဖိၣ်ဃဲဖးဝါဘျီန့ၣ်နီၤ နၢ်ဟူထီၣ်ဘီသူၣ်ဒုးအကလုၢ်လီၤန့ၣ်တဝဲ. ဟဲလီၤစံၣ်မး တိၤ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 န့ၣ် နကွၢ်ဟုၣ်ဝဲလီၤန့ၣ်တဝဲ. တဝီသးပှၢ်စ့ၢ်ဃဲၤဒီးက့တဝဲ. ခံမံၤတမံၤလီၤန့ၣ်နီၤ ပှၤဒီးသကိးသၢဂၤန့ၣ် ဆဲးဝဲဘီသူၣ်န့ၣ်တဘီလဲၣ်လီၤဝဲ. ကျိဒုးမ့ၢ်ခးဝဲဘီသူၣ်တဘၣ်ဟီဒုးတဲတဘၣ်ဘၣ် ဝံၤဝဲလၢအလီၢ်ခံလီၤဝဲ. တဘျီန့ၣ် ဖိၣ်ဃဲဖးဝါဘျီန့ၣ်နီၤ ထုးထီၣ်ဝဲဘီမ့ၢ်ဃဲဃဲနၤ, အိၣ်ဘၣ်ထီၣ်သးမူနီၢ်နီၢ်လီၤန့ၣ်နီၤ သုးဘိသးစဲးအိၣ်တဝဲ. ကနၣ်ဖဲဖါတံၢ်ဒီးတဝီသးပှၢ်နီၤ ခဲလၢာ်ခဲဆ့လွံၢ်ဂၤဆဲးဝဲဘီသူၣ်ဘၣ်ဖၢန့ၣ်တဝဲ. တၢ်ယါထီၣ်ဝဲဘီဘၣ်ဘၣ်န့ၣ်နၤဧၢ, ပကတဲမးနီၤ မၤသးဒုး စုဘျၢမးနၤဧၢ မၤလိတၢ်ဒ်န့ၣ်ဝဲ. တီတီဖဲဘီသူၣ်န့ၣ် ခိၣ်သၣ်ဃံန့ၣ်နၤဧၢ ပှၤထံၣ်မိၢ်လံၤမိၢ်ပှၢ်ဘၣ်တဝဲ. ဘီမ့ၢ်န့ၣ် ဘၣ်ဝဲဘီသူၣ်ခိၣ်သၣ်ဃံန့ၣ် ဖျိးလၢ ဘီသူၣ်န့ၣ်တဃိးတဝါလၢၤဘၣ် အဖျိးဆံခိၣ်နၤဧၢ, ဝံၤလီၤဝဲန့ၣ် စုနီၢ်နီၢ်ကီၢ်နီၢ်ထဲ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 နၤဧၢ. တဘျီန့ၣ်ဘီသူၣ်န့ၣ် သံဝဲဖဲလီၤဃီလီၤတဝဲ. ဟ့ မုၢ်ဂၤလီၤ မုၢ်ဂၤလီၤအံၤ မုၢ်ဂၤကွံာ်လဲၣ်. ပှၤကွၢ်ထီၣ်လီၤသးလၢစုလိၤဒုးဘီအိၣ်ကိးဂၤဒဲးလီၤဝဲ. လွံၢ်ဂၤဒီးဘီအိၣ်ကိးဂၤဒဲးလၢ မုၢ်ဂၤကွံာ်လဲၣ် မုၢ်ဂၤကွံာ်ဘီသူၣ်ဒ်လဲၣ်နၤ. လူၤကွၢ်ဝဲဝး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 နၤဧၢ ထံၣ်ပှၤညီနီတဂၤတဝဲ. တဘျီန့ၣ်နၤ နၢ်ဟူထီၣ်လၢတၢ်ကလုၢ်သီၣ်လၢတပှၢ်လၢ်တဂၤတဝဲ. ဖါတံၢ် ယၤလီၤတဝဲ. မုၢ်ဂၤလီၤ. ပှၤဟဲလီၤဝဲဘူးထီၣ်ဘူးထီၣ်နၤ ကွၢ်လီၤန့ၣ် ဘၣ်လၢဖိၣ်ဃဲဖးဝါဘျီတဝဲ. ဟ့ ဖိဒိၣ် နၤလီၤမုၢ်. ဟ့ ဖါတံၢ် ယၤလီၤ. တဖျီၣ်ဖိဒိၣ်တဘူးလၢၤနကိးဝံၤပသ့ ဘီသူၣ်ဒံးဘၣ်ထံၣ်ယၤတဘၣ်လဲၣ်နၤ. ကိးတဂ့ၤ ဖါတံၢ်ဘျီညါနၤ ဖိဒိၣ်ဒုးတစဲးတမှဲၤန့ၣ်လီၤတဝဲ. ပှၤတဘျီန့ၣ်က့ၤလီၤဝဲဘူးထီၣ် ဘူးထီၣ်ဘူးထီၣ်န့ၣ်နၤ အ့ၣ်စုကွၢ်မဲာ်လီၤသးဒီးသူၣ်ခုသးခုတဝဲ. ဆ့ၣ်နီၤအိၣ်ဘှံးအိၣ်သါနီၤ အီမီၤထူမီၤခွါနၤ တဲဒၣ်ဒီး ပကတဲမးနၤ တၢ်သူၣ်ဖှံသးညီဒီး နံၤဒဲးအ့လီၤတဝဲ. တမံၤလၢတဝီသးပှၢ်န့ၣ်နီၤ မ့ၢ်တမုာ်ဘၣ်ဒၣ်ဝဲ, ပကတဲမ့ၢ်နီၤ စိခိၣ်စိနၢ်န့ၣ် လီၤဂာ်တၢ်တူၢ်ဘၣ်ဒိၣ်ဒိၣ်မုၢ်မုၢ်လီၤဝဲ. ပှၤတဘျီန့ၣ်နၤ ဖိၣ်ဃဲဖးဝါဘျီန့ၣ်သ့ၣ်ညါဝဲလံမ့ၢ်နီၤ, ဖါတံၢ် နတၢ်တူၢ်ဘၣ်န့ၣ်သးသ့ၣ်ညါလီၤမ့ၢ်နီၤ, နမဲာ်သၣ်တမုာ်ဘၣ်န့ၣ် တလိၣ်တဲပၠးသးလၢၤဘၣ်, ကဲ ဘီအသိၣ်န့ၣ် ပှၤကူၣ်န့ၢ်အဘ့ၣ်လီၤ က့ၤထီၣ်တဝီလီၤဝဲ. အပှၤမုၢ်တလါဒီးဘၣ်လံဖိဒိၣ် က့ၤဂၤဖျိးယၤဒုးတဲတဘၣ်ဘၣ်, က့ၤဖျိးန့ၣ်သ့ၣ်က့ၤန့ၣ်တကုာ်ဒီး မၤသးလၢတၢ်လီၢ်ပၢၤဒီးမံကိညၣ်ကဲးဘိ, အဝဲဒီးကစၢၢ်ကပၤလိယါမံတၢ်ယၤဘၣ်ဖါတံၢ်, မ့ၢ်ဒီးယ့ဖိဒိၣ်တဝဲ. တဘျီန့ၣ်နၤ ကိးလီၤကါလီၤဝဲနၤဧၢနီၤ, လွံၢ်ဂၤယဲၢ်ဂၤဒီးဘီသိၣ်ဒီးဘ့ၣ်မတၤဝံၤ, ဝံၤထီၣ်ဒီးဘီသိၣ်ဘ့ၣ်မတၤဝံၤလီၤန့ၣ်နီၤ, အိၣ်လီၤအိၣ်လီၤဝဲတၢ်ကပၤလိတစ့ဖိဒီး တုၤဝဲတၢ်ပၢၤလီၤယ့ၢ်လီၤတဝဲ. တုၤဝဲတၢ်ပၢၤလီၤန့ၣ်ဒီး တဘျီန့ၣ်နီၤ က့ၤက့ၤနၤ မုၢ်ဟါန့ၣ်ဝဲဆိးအံၤ ဖဲထံကျိတီၢ်ထံးတဝဲ. တဘျီန့ၣ်နီၤ သ့ၣ်ဃီဝဲဘီသိၣ်ဘ့ၣ်ကၠီကၠီနီၤ လိၤလီၤဝဲလၢပၢ်လိၤန့ၣ်ဃဲဒီး မံဖဲထံကျိနံၤလီၤနီၤ ကူၣ်လီၤမုၢ်ဖးဒိၣ်ဒီး ဃုအီၣ်ဃုအီဝဲနၤဧၢနီၤ, ခဲန့ၣ်ဆွဲဖိဒီဖိဒ့ဖိညၣ်ဖိတၢ်ဒိးတၢ်လၣ်ဂ့ၤအီၣ်ဂ့ၤအီလီၤန့ၣ်, အီၣ်ဘ့ၣ်အီထံဘျီဒီး မုၢ်ဟါယီၤဝဲန့ၣ်လီၤဒီး ပှၢ်ဖိဒိၣ်အဝဲဒီးဖါတံၢ်ဆၢမုၢ်လၢ်နၤဖးယံာ်လံအံၤ, နခွါမုၣ်တဂၤဒုး ကဲထီၣ်သးဒ်လဲၣ် ဒုးအဂ့ၢ်အကျိၤအံၤ, ယကတဲပၠးနၤမ့ၢ်နီၤ, တလိၣ်တဲပၠးလၢၤဘၣ်, နဖါတံၢ်သးသ့ၣ်ညါတၢ်တၢ်လီၤ, ဘၣ်ဝဲဒၣ်တၢ်နါမုၣ်အစုမ့ၣ်အစုမ့ၢ်နီၤ, နလဲၤသ့ၣ်ညါဒ်လဲၣ် ဘၣ်ဒီးတၢ်နါမုၣ်အစုမ့ၣ်အစုန့ၣ်, တၢ်နါမုၣ်ကွၢ်အီၤန့ၣ် စုမ့ၣ်အစုအိၣ်တ့ၢ်မ့ၢ်နီၤ, တၢ်လၢတၢ်နါမုၣ်တဂၤအၢမး, သနာ်က့န့ၣ် မ့ၢ်ကွၢ်ဘၣ်ဝဲဘၣ်ဃးလၢပှၤကညီတဂၤန့ၣ် အစုမ့ၣ်အစုထီၣ်လီၤ. သနာ်က့န့ၣ် တနွံခံနွံအါကတၢၢ်လီၤ ပှၤတဂၤန့ၣ် လီၤဝါလီၤဝါလီၤသွံးသံလီၤ. မ့ၢ်သံလီၤန့ၣ် တၢ်နါမုၣ်န့ၣ် ဝဲန့ၢ်ဝဲကလၤလီၤန့ၣ် က့ၤပာ်ကဲဝဲလၢအဆါအီၣ်လီၤ ဖါတံၢ်ဧၢနီၤ. နလဲၤသ့ၣ်ညါဒ်လဲၣ် ဖိဒိၣ်. သနာ်က့လၢခံဒီး နမ့ၢ်ထံၣ်ဘၣ်လၢနမဲာ်ဒုး နကသ့ၣ်ညါလီၤ ဖါတံၢ်ဘၣ်ကိၢ်ဘၣ်ဂီၤတဂ့ၤ. ခံမံၤတမံၤလီၤန့ၣ် ဖါတံၢ်ဧၢ, သးဟးဃုဒူဟးဃုတဝီနၤဧၢ, သနာ်က့တဝီဖိတအိၣ်လီၤမ့ၢ်နီၤ, သနာ်က့သးအိၣ်တမုာ်ဘၣ်နၤဧၢ, သးဖျိးကဒံဖျိးကဒါနၤ ဆိသးမ့ၢ်တဝီကအိၣ်ညီဖျၢၣ်ဒံး ထံၣ်လၢဖုသးပှၢ်တဂၤ, တဲပၠးဝဲမ့ၢ်နီၤ, ထံၣ်လၢဖုသးပှၢ်တဂၤဒီးအိၣ်လိၤအိၣ်ဃီၤဖဲဒၣ်တဝဲ. သနာ်က့န့ၣ် တၢ်သိၣ်လိဂုာ်အီၤဘၣ်ဃးလၢကွံာ်ဘီခးပျၢ်တဝဲ, ဘၣ်ဃးလၢတၢ်သံတၢ်ဘၣ်နီၤ အိၣ်လၢဖှၣ်လါဒုးကဲးနမွဲန့ၢ်လီၤက့လီၤတဝဲ. တဲပၠးဝဲတတီၤတတီၤတတီၤနီၤ တဆီတဆီလီၤန့ၣ်တဝဲ. ပှၤတဝီသးပှၢ်န့ၣ် သုးဘိးသးလၢဖိၣ်ဃဲဖးဝါဘျီအိၣ်တကုာ်တဝဲ. ပှၤဖိဒိၣ် မ့မ့ၢ်ဒ်န့ၣ်တဘျီညါဒုး တၢ်သံတၢ်ဘၣ်အိၣ်မုာ်နီၢ်မုာ်နၤ, တမုာ်နီၢ်ဒုးတမုာ်နီၢ်ဘၣ် ဒီသဒၢလီၤတဝီဖျၢၣ်ဂီၢ် တဖျၢၣ်ဂီၢ်ဒုးန့ၣ်တတၢ်လီၤမ့ၢ်နီၤ. ပှၤတဘျီန့ၣ်သူၣ်ခုသးခုလီၤနီၤ, တဲတကိးတၢ်ဒီး ပကတဲဘၣ်နီၤ ဒီးဖိဒိၣ်ခွါဖိၣ်ဃဲဖးဝါဘျီတဝဲ, မ့မ့ၢ်လၢဖါတံၢ်သၢဂၤဒုး နၤဧၢ, ပှၤဒိၣ်ဖုမ့ၢ်တဲတဲအီၤ ပှၤမဲာ်ဘ့ၣ်ဃၢလီၤလံ. ကဲဖါတံၢ်ဧၢ သုမံနီၤ, အဝဲဒီးပကတဲသကိးသးဖါတံၢ်တဝီသးပှၢ်ခံဂၤ, အဝဲဒီးဘူးထီၣ်လၢမုၢ်ကဝါထီၣ်ဒုး ပကိးသုဒီးပကမံက့ၤ, အဝဲဒီးပမံက့ၤနီတဖျၢၣ်ဖိဒီး တဲထီၣ်သးဘၣ်နၢ်ဘၣ်နၢ် ပက့ၤဆူညါဒုး တဝီတကတုာ်လီၤ. အပှၤတုၤဝဲသုဖိဒိၣ်တဝဲ. ပှၤတဘျီန့ၣ်နီၤ တဲလိာ်သးဘၣ်နၢ်ဘၣ်နၢ်မံလီၤယဲၢ်လီၤသၢဂၤတဝဲ. ဖိၣ်ဃဲဖးဝါဘျီဒီး ဖါတံၢ်တဝီသးပှၢ်န့ၣ်နီၤ တဲဝဲဒီးတၢ်နါမုၣ်တဂၤအဂ့ၢ်လီၤတဝဲ. နတဲယၤတဲနၤဧၢ, ပှၤတဘျီန့ၣ်နီၤ ဖိၣ်ဃဲဖးဝါဘျီ အသူၣ်ကံၢ်သးလဲပူၤဒုးအိၣ်ထီၣ်ဒ်လဲၣ်ဒုးတဲတဘၣ်ဘၣ်. ပှၤဖါတံၢ်ဧၢ, စးထီၣ်လၢသးလိၣ်ဘီဘိထီၣ်တုၤ သးဒိၣ်တုာ်ခိၣ်ပှဲၤအံၤ သးတဲညီနၤနီတဘျီဘၣ်မ့ၢ်နီၤ. တဘျီညါဒီးသးကတဲညီနၤတဘျီ ဖါတံၢ်, ဝံသးစူၤ ပာ်ဒ့ၣ်ပာ်ကမၣ်သးတဂ့ၤ ဖါတံၢ်ဧၢ. တဲယၤတဲယၤဖိဒိၣ်, ဖါတံၢ်တပာ်ဒ့ၣ်မၤကမၣ်နၤဘၣ်. ဖိသၣ်သွဲၣ်စူၤဒီးပှၤသးပှၢ်ကဘၣ်သွဲၣ်ပၢၢ်လီၤ. ဖိသၣ်မၤကွံကွီဒီးသးပှၢ်ကဘၣ်မၤဘၣ်ဂီၢ်ထီၣ်လီၤ. တဲဟီတဘၣ်နီတမံၤဘၣ် တံၤတဲတံၤပာ်ဒ်သိးကစၢ်ဖိဒိၣ်တံၢ်နီတဂၤလီၤ. ပှၤတုၤလၢပကတဲမးနီၤ တဝီသးပှၢ်တဲဝဲလၢ ပာ်ဝဲဒ်သိးကစၢ်ဖိဒိၣ်တံၢ်နီတဂၤလီၤလၢပှၤ ဖိၣ်ဃဲဖးဝါဘျီလၢန့ၣ် အဲၣ်ဘၣ်ဝဲနီၤ တဝီသးပှၢ်ဖိမုၣ်နီၢ်မုၣ်ဘၢၣ်ဒီးကဲလံဒီး အဝဲဒုးမၤတဘၣ်ဘၣ်, မ့ၢ်ပှၤထုးဖးဝဲဟီဧါ, မ့တမ့ၢ်ဘၣ်တမ့ၢ်တၢ်ဟဲဝံဘၣ်ဟီဧါ, ဒုးတဲလီၤတံၢ်တဘၣ်ဘၣ်နၤဖါတံၢ်. နတဲတဂၤဒီးဖါတံၢ်ကနၣ်သ့လၢနၤဖိဒိၣ်. အဝဲယကတဲပျးနၤယၤ, ဘၣ်ဃးလၢနီၢ်မုၣ်ဘၢၣ်ဒီးသးအံၤ ဖါတံၢ်ဧၢ, မၤသးတၢ်အဲၣ်တၢ်ကွံဒီးပျံၤစၢၤထီၣ်ဘံဘူထီၣ်ကယီကယီ သနာ်က့ဒီး စးထီၣ်ဖဲသးဖါတံၢ်တဝီလီၢ်ခံလီၤဒီး သးဒီးသးအဲၣ်ဘၣ်နဖိမုၣ်ဒီးယ့ၣ် ခံမံၤတမံၤဒီး သးဝဲဒီးသးဖါတံၢ်တအိၣ်လီၤယ့ၣ်လၢၤဘၣ်, သးဆိကမိၣ်ဆိကမးတၢ်တမုာ်ဘၣ်ဒီး ဟးတလၢထီၣ်က့ၤတဝီလီၤမးနီၤ. အဂုၤအဂၤဒုးတမ့ၢ်နီတမံၤဘၣ်နၤဖါတံၢ်. ပှၤတၢ်တခါန့ၣ်တဲတဘၣ်လီၤယ့ၣ်ဘၣ်နၤ, နီၢ်ကီၢ်န့ၣ်တမ့ၢ်ပကတဲမးနီၤဖါတံၢ်ဘၣ်. မ့ၢ်ဝဲဒၣ်လၢနဖုဒီးနဖါတံၢ်အပၢ်န့ၣ်မ့ၢ်နီၤ, နသူခံခီယၢ်ပာ်ဖုန့ၣ်မ့ၢ်နီၤ, အဝဲန့ၣ်နီၤ ဒ်သိးမၤဝဲတၢ်အၢၣ်လီၤအီလီၤမ့ၢ်နီၤ, ပာ်လီၤသးဒီပုၢ်ဒီဝဲၢ်တံၢ်နီၢ်, ပာ်လီၤသးဒ်သိးတမုၢ်တခွါတံၢ်နီၢ်နီၤ, အီၣ်မ့ၤတကပၤဃီ လဲၤဒ်သိးက့ၤဒ်သိး, အဝဲအံၤ ဖိသၣ်ဖိခံဂၤဘဲဒိၣ်န့ၣ် သုတဘၣ်ဒုးခးအီၤဘၣ်, ကဘၣ်ပာ်ဒ်သိး ပကတဲမးနီၤ, ဒီပုၢ်ဒီဝဲၢ်လီၤမး, အဝဲသ့ၣ်န့ၣ် ဆဲးန့ၢ်ဝဲနသုကသံၣ်လီၤ. ဖဲနသုနီၢ်ဆဲးခါန့ၣ် နသုမ့ၢ်အဲၣ်လိာ်သးန့ၣ် ကဘၣ်သံတဂၤဂၤမ့ၢ်နီၤ, သးဖိမုၣ်မ့တမ့ၢ်ဘၣ်န့ၣ် နၤလီၤ. ဖိဒိၣ်တၢ်ခါန့ၣ်ဒုး ဖါတံၢ်မၤစၢၤနၤတဘၣ်ဘၣ်နၤဧၢ. ပှၤတဘျီန့ၣ်နီၤ ဖိၣ်ဃဲပကတဲဘၣ်နၤ ဖးဝါဘျီကနၣ်တၢ်ယၢ်ခီ ယၢ်ခီ ယၢ်ခီနၤ, အၢယၤ အၢယၤ ဖါတံၢ် မ့ၢ်က့ၤတၢ်တဘၣ်နီတမံၤဘၣ်, မ့ၢ်ပာ်လိာ်သးဒီပုၢ်ဒီဝဲၢ်ဒီးပာ်ယၤ သးနာ်က့သ့ၣ်နၤဧၢ မၤတဘၣ်လီၤယဘၣ်မ့ၢ်နီၤ. တဲတကိးဒၣ်နီၤ ဒီဖိဒိၣ်ဖါတံၢ်ဂၤနၤ နံၤနိၤ နံၤနိၤ နံၤနိၤနီၤ ပှၤတဖျဲယါဖိနၤဧၢ, မၤသးကွၢ်ကၠိဒၣ်လၢမုၢ်ထီၣ်တခီန့ၣ်နီၤ, ကွၢ်ဃီၤကၠိဒၣ်လၢမုၢ်နုာ်တခီနီၤ, ကွၢ်ဝဲမူခိၣ်ဝးဝးလီၤန့ၣ်, တဝီသးပှၢ်တဲထီၣ်ဝဲက့ၤကဲဖိဒိၣ် အဝဲဒုးဆၣ်ကဆီဘီလီၤကမျူၤလံ, တဖျဲယါဖိဒီး အဝဲမုၢ်ကဝါလီၤမ့ၢ်နီၤ, ကဲ ကိးဂဲၤထၢၣ်က့ၤဝဲဒၣ်ဖါတံၢ်သၢဂၤဒ်တဝဲ တဘျီန့ၣ် ကိးဂဲၤထၢၣ်က့ၤဝဲဖါတံၢ်သၢဂၤနၤ ကျီကျီကျါကျါနၤဧၢ ဒီးထံၣ်လီၤယွၤသီၣ်ရဲရဲနီၤ, ဒ်သိးဆွဲၣ်ဖိဒၣ်ဘီဖိတကံၤဖိကိးဒၣ်ပှၢ်တမံၤမုာ်လီၤယဲ သံၣ်ဘိပှၢ်ဖိနီၤ, ဂဲၤထၢၣ်ပျၢ်မဲာ်ပျၢ်နါပတၢ်ဝံၤနီၤ, မၤကဲၤဒိထီၣ်ဝဲမ့ၣ်အူနၤဧၢ, တဘျီန့ၣ် ဆ့ၣ်နီၤကိးဒၣ်ဃဲသၢဂၤတဝဲ တဝီသးပှၢ်ဒီး ဖိၣ်ဃဲဖးဝါဘျီန့ၣ် က့ၤမံတပ့ၤဘၣ်သးလီၤတဝဲ. ပှၢ်တဘျီန့ၣ်နီၤ တုၤလၢမုၢ်ဆ့ၣ်ဝါလီၤနၤ ထိလီၤခိၣ်န့ၣ် က့ၤလီၤတဝဲ သၢဂၤလွံၢ်ဂၤန့ၣ်, ယဲၢ်ဂၤမ့ၢ်နီၤ ဖိၣ်ဃဲဖးဝါဘျီန့ၣ်ဝဲ. တဘျီန့ၣ်နီၤ က့ၤ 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 က့ၤနၤ, ပှၢ်က့ၤတုၤဝဲလၢ ပကတဲမးနီၤ တဝီကတီၢ်ထံးလီၤန့ၣ် မုၢ်ထီၣ်လီၤက့ၤတဝဲ. ပှၢ်တဝီသးပှၢ်ဖိမုၢ်ဟံၣ်ကတီၢ်ထံးန့ၣ်နီၤ, ဟံၣ်ပူၤမ့ၢ်ဂ့ၤနၤဧၢ, တၢ်မုၣ်ကနီၤဖိသၣ်ခွါနီၤ, အခိၣ်ဒံးန့ၣ်လီၤဘၣ်တဲနၤဧၢ, သူၣ်က့ၤသးဝါနီၤ မ့ၢ်ပိာ်မုၣ်တဂၤလၢ ပကတဲမးနၤ သူၣ်က့ၤသးဝါနီၤ, ဒ်သိးပကတဲမးနၤ ဒိၣ်တၢ်ဂ့ၤန့ၣ်လီၤဒီးတမူတကိးအါထီၣ်ယလီၤဝဲ. ပှၢ်ဘၣ်နီၤ ဂဲၤထၢၣ်မးကျီကျီကျါကျါနၤဧၢ, တဝီသးပှၢ်လဲၤကိးသရၣ်က့ၤလံတဝဲ သုကွၢ်ကွၢ်တဘျီဖိတဝဲ. ပှၢ်ဘၣ်နီၤနီၤ ဆၢထၢၣ်မးကျီကျီကျါကျါနၤဧၢ, ဒီးဘျီသရၣ် သရၣ်ညၣ်ဘီဘီလီၤယတဘၣ်လၢနၤ, က့ၤလီၤဝဲဘူးထီၣ်ဘူးထီၣ်နီၤ ကွၢ်တံၤကွၢ်ဆးမူၣ်နီၢ်လီၤန့ၣ် ဘၣ်လၢဖိၣ်ဃဲဖးဝါဘျီတဝဲ. ဘၣ်ဖိၣ်ဃဲဖးဝါဘျီလီၤမုၢ်ဧၢ, ဘၣ်နီၤသးခုဒီးယ့ၤဒီးထံၣ်ဒီးဝဲဒ်န့ၣ်တဝဲ. ဒီးဖျီ ဖံလံဘၣ်နီၤဖျီ ဖိဒိၣ် တၢ်လီၤမၢ်ပ့ၤတဝဲ, ဘၣ်နီၤနီၤဒံဖိ ဘၣ်နီၤနီၤဒီးကၠီလိတနီၤတဝဲ, ပှၤညီလၢညါနီၤ တဝီချၢဖျၢၣ်ဃူနီၤယ့ၤတဝဲ. တတဲတၢ်နီတမံၤဘၣ်နီၤ ဖိၣ်ဃဲဖးဝါဘျီန့ၣ်နီၤ က့ၤထီၣ်ဝဲလၢဟံၣ်ပူၤန့ၣ်နၤ ကၠီဖု ကၠီဖုနီၤ တဝီသးပှၢ်ဟံၣ်ပူၤန့ၣ်ဝဲ. ပာ်လီၤဝဲထၢၣ်ဖိမီၤဖိမတၤဝံၤနၤဧၢ, ကွၢ်လီၤဝဲဒၣ် နီၢ်မုၢ်ဘၢၣ်တဂၤနၤဧၢ ဂ့ၤဂ့ၤမၤခိၣ်ဒီးယ့လီၤနီၤ. အဝဲအံၤဖါတံၢ်ဧၢ, တၢ်နါမုၣ်အစုမ့ၢ်လီၢ်န့ၣ်ယၤအံၤ, ခဲန့ၣ်နၤ ဘၣ်ဃးလၢနီၢ်မုၢ်ဘၢၣ်န့ၣ်နီၤ နၢ်ဟူထီၣ်ဝဲဖိၣ်ဃဲဖးဝါဘျီကလုၢ်လီၤန့ၣ်တဝဲ. ကၠီထီၣ်မဲာ်ကယီကယီကယီနၤဧၢ ဒီးဖျီခွါတဝဲ. နီၢ်သးလံဧါ, နီၢ်သးလံအမၤတပ့ၢ်ဘၣ်, အီၣ်မ့ၤအီထံတဝံၣ်ဘၣ် လီၤဘှံးလီၤတီၤရၤမး, နက့ၤတုၤဖးယံာ်လံဧါ. သးက့ၤတုၤခဲလီၤခွါမုၣ်ဧၢတဝဲ. ထံၣ်ဘၣ်ဒီး သးခုဒီးယ့မၤတပ့ၢ်ဒိၣ်ဒိၣ်ဘၣ်နၤ. တဘၣ်နီတမံၤယၤ တဘၣ်နီတမံၤဘၣ်, ပာ်ဆူၣ်နသး ပာ်ဆူၣ်နသး. ပှၤတဘျီနီၤ ဆ့ၣ်နီၤဝဲန့ၣ်ဃဲဃဲနၤ, ပှၤဖီထီၣ်ဝဲဒီး နီၢ်မုၢ်လၢၢ်အစုန့ၣ်နီၤ နီၢ်မုၢ်ဘၢၣ်အစုန့ၣ်ဝဲ. ပှၤမၤသးအဲၣ်ဘၣ်နၤကသ့ၣ်မၤတဘၣ်နီၤ တၢ်ကွၢ်ကၠူကွၢ်ကၠးမးမးနီၤ သနာ်က့တဝီသးပှၢ်ကွၢ်လီၤဘျးဘျးလီၤတဝဲ. ဖိဒိၣ်မ့ၢ်က့ၤဒီး တၢ်နါမုၣ်ကွၢ်ဘၣ်ဝဲအစုမ့ၢ်လီၢ်ဒ်န့ၣ်ဘၣ်မၤဒ်လဲၣ်. အဝဲဘၣ်ဃုကသံၣ်ကသီသ့ဟံၣ်ဝဲကဲယၤနၤဖါတံၢ်. အဝဲဒီးတဝီသးပှၢ်သံကွၢ်သံဒိးထီၣ်ဝဲဖဲတၢ်တသီခံသီအံၤ, သုထံၣ်ဟဲလီၤတထံၣ်ထံၣ်ဒံးဒီး, အပှၤတဝီသးပှၢ်မနၤဂၢၤနၤဧၢ, တနၢ်ဟူလီၤတၢ်သီၣ်တၢ်သဲနီတမံၤဒီးယလီၤဘၣ်. ပှၤထီၣ်ခိးတၢ်လၢတဝီကတီၢ်ထံး ပှၤလူၤစၢ်ကွၢ်နာ်က့သ့ၣ်နၤဧၢ, ပှၤထံၣ်လီၤနၤဧၢ. တဘျီန့ၣ် ဖိၣ်ဃဲဖးဝါဘျီကနၣ်ယၤခီယၤခီဘျီန့ၣ်, ပှၤဝဲအံၤ တုၤလၢကွၢ်ဘၣ်ဝဲ နီၢ်မုၢ်ဘၢၣ်အတၢ်ပူၤလီၢ်နီၤဒီးအစုမ့ၢ်ဒ်အံၤ, ကခိးဝဲတုၤလၢနီၢ်မုၢ်ဘၢၣ်မးသံမးန့ၣ် ဘၣ်သ့ၣ်သ့ၣ်န့ၣ်မးနီၤ, အဝဲန့ၣ်ကဲလီၤအီၣ်ကြီပှၤညီတဝီပှၤဒီးတဲတဘၣ်လီၤယိဘၣ်. အဝဲနီၢ်မုၢ်ဘၢၣ်အံၤ မ့ၢ်ပှၤမုၣ်ကနီၤဖိနီၤ ပှဲၤဂံၢ်ပှဲၤဘါ, ဘၣ်သ့ၣ်သ့ၣ်နီၢ်မုၢ်ဘၢၣ်မ့ၢ်သံန့ၣ် ကအီၣ်ဝဲကလၤလီၤန့ၣ်, အတၢ်စိတၢ်ကမီၤဘၣ်ဃးလၢတၢ်သံတၢ်ဘၣ်သ့ၣ်တဖၣ်န့ၣ် အယၤဒူကထီၣ်မးနီၤ, အဝဲန့ၣ်အဂံၢ်အဘါန့ၣ် ကဆူၣ်န့ၢ်အလီၢ်ဒံး, တချုးလၢအဂံၢ်အဘါတချုးဆူၣ်န့ၢ်အလီၢ်ဒံးဘၣ်န့ၣ်, အဝဲအံၤ ပကဘၣ်ပလီၢ်သးတထံၣ်, မုၣ်ကနီၤမ့ၢ်ဂ့ၤ ဖိသၣ်ခွါမ့ၢ်ဂ့ၤ, မုၢ်မ့ၢ်ဟါလီၤန့ၣ် ဟးလီၤစ့ၣ်လီၤဟံၣ်ပူၤတဂ့ၤမးနီၤ. ခံမံၤတမံၤနီၤန့ၣ် အဝဲအံၤဟးန့ၣ် ဟးသၢဂၤလွံၢ်ဂၤ, မ့ၢ်ကဲထီၣ်သးတမံၤမံၤန့ၣ် တိစၢၤမၤစၢၤလိာ်သးမးနီၤ. ကဲ ဖါတံၢ်တဝီသးပှၢ် နၤဒုး နကဘၣ်ပိာ်သးခံမးနီၤ. ကလဲၤပိာ်နခံဖဲလီၤဖိဒိၣ်, ကျဲၤထီၣ်လၢထးခီတခီန့ၣ်မးနီၤ. အဝဲန့ၣ် နကဘၣ်ဃုဝဲကသံၣ်ဖးဒိၣ်လီၤ နဖိမုၣ်အံၤ, နမ့ၢ်တဃုကသံၣ်ဖးဒိၣ်အဒုးတညီဘၣ်မးနီၤ. အဝဲကဘၣ်မၤလၢသ့ၣ်ထုးနီၤ, သ့ၣ်ထုးအိၣ်တမံၤ အထုးဘီဘီ, အထုးဘီဒ်သိးထူန့ၣ် သ့ၣ်တကလုာ်န့ၣ် တဒိၣ်ပသ့ၣ်နီၣ်ယိၣ်ဘၣ်. အဝဲအံၤ ကဘျါဝဲလီၤမးနီၤ. တၢ်သ့ၣ်တဖၣ်န့ၣ် တကဲလိာ်သးဒီးတၢ်ဝံတၢ်နါတဒိၣ်ဘၣ်. တဘျီန့ၣ်ဒီး တဲလိာ်သးဘၣ်နၢ်ဘၣ်နၢ်လီၤန့ၣ် အၢ ယၤဖိဒိၣ် ကွၢ်လၢနကွၢ်ကျဲၤဘၣ်တကၠိၢ်န့ၣ်တဝဲ ပှၢ်တဘျီန့ၣ်ဒီး ဘၣ်တဲလၢအဖုၣ်န့ၣ်နၤ ဖိၣ်ဃဲဖး ဝၣ်ဘျီန့ၣ်နီၤ ကဲနၤဟ့ၣ်ဂံၢ်ဟ့ၣ်ဘါဝဲနီၤ. ပကတဲမးတဝီသးပှၢ်ဖိမုၣ်နီၢ်မုၣ်ဘၢၣ်လီၤတဝဲ. တဘျီန့ၣ် ပှၤဒူဖိတဝီနီၤ တီမုၢ်ပြံပြါဘျီန့ၣ်နီၤ. တဘျီန့ၣ်တဝီသးပှၢ်န့ၣ် ကွၢ်စုဝဲဒၣ်ဖး ပကတဲမးဖးဝၣ်ဘျီန့ၣ် တမ့ၢ်ဘၣ်နၤဖိဒိၣ် နလဲၤမၤလိတၢ်သ့တၢ်ဘၣ်သ့ၣ်တဖၣ်အံၤ အိၣ်လါဖှၣ်လါဒုးန့ၢ်ယံၤမးနီၤ. နမၤညီတၢ်သ့တၢ်ဘၣ်န့ၢ်ယၤဒီး ပှၤတၢ်သ့ၣ်တဖၣ်ဒုးတညီဘၣ်နၤဖါတံၢ်ဧၢ, တမ့ၢ်သးသံဝဲဒိၣ်ဒိၣ်မုၢ်မုၢ်ဧါဒီး သးသံဝဲတစဲးနမှဲးဖိလီၤမးနီၤ. ခံမံၤတမံၤဒုး ဘၣ်နီတမံၤဘၣ်တစဲးနမှဲးနာ်က့သ့ၣ်န့ၣ် သးဝဲဘၣ်ဃးလၢတၢ်ဂံၢ်တၢ်ဘါကတြီဆၢတၢ်တဂ့ၤတဝါဒုးန့ၢ်တၢ်တၢ်လီၤမးနီၤ. အဝဲခဲမုၢ်ဆ့ၣ်န့ၣ် ပကလဲၤထီၣ်ဂီၤဂီၤလီၤမးနီၤ, ပကဘၣ်မၤလၢအဆိလၢအချ့လီၤ. အဝဲအံၤ မ့ၢ်နမၤလၢအဆိအချ့ဘၣ် တယံာ်ဘၣ်နဖိမုၣ်ဂၤဒုး ကသံန့ၢ်သးဒုးသးသးတမုာ်နီၢ်ယိၣ်ဘၣ်မးနီၤ. ဖိၣ်ဃဲပကတဲမးနီၤ ဖးဝၣ်ဘျီန့ၣ် ကွၢ်လီၤဝဲပကတဲမးနၤဒီး နီၢ်မုၣ်ဘၢၣ်လီၤဝဲ. မ့ၢ်နမုာ်နၢ်တမုာ်နီၢ်ယိၣ်ဘၣ်နီၤ တဘျီန့ၣ်နီၤ ခဲန့ၣ်နၤ ဖါတံၢ်တဝီသးပှၢ်တဝဲကဲဖိဒိၣ်ဘၣ်ကိၢ်ဘၣ်ဂီၤတဂ့ၤ တံၤတဲ ခဲမုၢ်ဆ့ၣ်ဒုး ဒ်သိးတၢ်ဖံးတၢ်မၤ တၢ်လဲၤတၢ်က့ၤအိၣ်သိးဒုး ပကမၤလၢအဂ့ၤကတၢၢ်လီၤမးနီၤ. အဝဲန့ၣ်ယၤ အဝဲန့ၣ်ယၤနီၤ တဘျီန့ၣ် ကွၢ်ကၠူၣ်ဃီၤတၢ်လၢ ဖါတံၢ်ဟံၣ်ဒုး ဖါတံၢ်ဟံၣ်န့ၣ်အိၣ်လီၤမးနီၤ. ဘၣ်နီၢ်သးတက့ၤမံညီလၢသးဟံၣ်လီၤဘၣ် ဖါတံၢ်, တနၤညါသးကမံဖဲသးလၢဝဲလီၤမးနီၤ. အၢယၤ အၢယၤ နၤ တၢ်တနံၤန့ၣ်နီၤ ကဲန့ၣ်နၤ ဘၣ်တဲလၢအဖုၣ်န့ၣ်နီၤ ဖိၣ်ဃဲဖးဝၣ်ဘျီန့ၣ် မံအိၣ်ဘှံးအိၣ်သါဖဲတဝီသးပှၢ်ဟံၣ်ပူၤန့ၣ်ဝဲ. တုၤလၢမုၢ်ဆ့ၣ်ဝီလီၤနီၤ တဝီသးပှၢ်လူၤကိးန့ၢ်က့ၤဝဲနီၤ ဒိၣ်ဖုလၢပကတဲမးနၤ ပူၤကွံာ်လၢညါသ့ၣ်တဖၣ်အီၤဒုး ပာ်အိၣ်ဘှံးအီၤမးနီၤ တၢ်ကိးန့ၢ်ဝဲပှၤကညီလၢအသီသ့ၣ်တဖၣ်န့ၣ်ဝဲ အိၣ်လွံၢ်ဂၤယဲၢ်ဂၤနီၤယံၤနီၤ ဒီးဖိၣ်ဃဲဖးဝၣ်ဘျီဒီးတဝီသးပှၢ်န့ၣ် ခဲလၢာ်ခဲဆ့န့ၣ် နွံဂၤတဝဲ ကၠီထီၣ်ဒီးဘီဒီးကျိဒီးဝၣ်နီၤ တဘျီန့ၣ်နၤ ဝံထီၣ်ဒီးဃာ်တဝဲ အီၣ်မ့ၤအီထံမတၤဝံၤဒီး ဝံထီၣ်ဝဲဒီးဟုဘံၣ်ကူသးလီၤန့ၣ်နီၤ ဒီးတပၢၤဖိမတၤဖိဒီး ကလဲၤဖီတၢ်တကျဲဂီၤနီၤ ဂီၤဂီၤလီၤန့ၣ် တဘျီန့ၣ်နီၤ စံၣ်လီၤဝဲလီၤန့ၣ် ထီၣ်ဝဲဒၣ်လၢ ပကတဲမးနီၤ သ့ၣ်ကသံၣ်ဖးဒိၣ်အထုးဘီဘီဒ်သိးထူတၢ်လီၢ်တၢ်ကျဲတတီၤန့ၣ်လီၤ. တဘျီန့ၣ်နီၤ ဖျီ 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 ဖျီနၤ တဝီသးပှၢ်န့ၣ် ကွၢ်ဃီၤဝဲဖိၣ်ဃဲဖးဝၣ်ဘျီယၤခီ ယၤခီ ယၤခီနၤ ပှၤဘၣ်ဒီးဘူၣ်သးသံကွၢ်ဝဲဖိၣ်ဃဲဖးဝၣ်ဘျီတၢ်တမံၤတဝဲ ဖိၣ်ဃဲဖးဝၣ်ဘျီန့ၣ် ကွၢ်ထံဝဲဒၣ်တဝီသးပှၢ်န့ၣ် ကဲဖါတံၢ် နကွၢ်သးမဲာ်အံၤ လီၤတူၢ်လီၤဆီဘၣ်သးရၤဘၣ် တလိၣ်အါတူၢ်အါနၢ်သးဘၣ်မးနီၤ နာ်က့သ့ၣ်န့ၣ် နအဲၣ်ဒိးသံကွၢ်သံဒီး နအဲၣ်ဒိးကးမနုၤလဲၣ်န့ၣ် ဖါတံၢ်ဘၣ်ကိၢ်ဘၣ်ဂီၤတဂ့ၤ ပလဲၤတၢ်တဘျီညါအံၤန့ၣ်နီၤ ဖဲအသ့သ့န့ၣ် သးကဒီသဒၢစၢၤဝဲဘၣ်ဃးလၢပှၤဒူဖိတဝီဖိကိးနံၤနီၢ်ဂၤဒဲးလီၤမးနီၤ အဝဲဒုးသးကတဲညါ သးကတဲနၤတီတီလီၤမးနီၤ သးတၢ်အိၣ်မူဒုး ပှၤကညီလၢအရ့ဒိၣ်ဒုး မ့ၢ်ဒၣ်နီၢ်ဘၢၣ်လီၤနၤ ပှၤတဘျီန့ၣ်နီၤ တဝီသးပှၢ်န့ၣ် ကနၣ်တဖျါဖိနၤ ပှၤတမ့ၢ်ဘၣ်နၤ ဖိဒိၣ်တမ့ၢ်ယတၢ်ဂၤဘၣ်နၤဧၢ ဘၣ်ဃးလၢသးဖိမုၣ်နီၢ်မုၣ်ဘၢၣ်တဂၤန့ၣ် အိၣ်လီၢ်ခံဒုး နီၢ်တအိၣ်ဘၣ်ဒီး မ့ၢ်ကမၤက့ၤသးဒ်လဲၣ်အံၤ အိၣ်တ့ၢ်က့ၤဝဲဒီးအမိၢ်ဒီးအမုၢ်ဂၤဖါတံၢ်အဝဲဒူဖိတဝီဖိသ့ၣ်တဖၣ်ဒုး မ့ၢ်ကမၤသးဒ်လဲၣ်နၤ ဖါတံၢ်န့ၣ် ဆိကမိၣ်ကၠိက့ၤတၢ်လၢလီၢ်ခံဒီးဘၣ်ယိၣ်ဘၣ်ဘှီဒၣ်ဒ်န့ၣ်လီၤ ဖိဒိၣ်တဝဲ အဝဲဒုးခံမံၤတမံၤနီၤန့ၣ် ဒ်သိးပှၤဒူဖိတဝီဖိဒုး သးတဲပာ်ဝဲသ့ၣ်ဝံၤလံမးနီၤ ဟးထီၣ်ဟးလီၤမ့ၢ်ဂ့ၤ ဟး တဂၤနၢ်စံၣ်နၢ်စိၤတဂ့ၤမးနီၤ အိၣ်ဒီးတၢ်မူအိၣ်ဒီးတကိး အဝဲအဂၤတမံၤနီၤန့ၣ် ဖါတံၢ်ဧၢ ဖဲနဟံၣ်ဖီလာ်န့ၣ် သးကဝီၤတံၢ်ဃာ်ဝဲဘၣ်ဃးလၢတၢ်ဝံတၢ်နါတဂၤန့ၣ် ဘၣ်မနုၤဃိလဲၣ်နီၤ ဟဲမၤပံးပိာ်ဝဲဘၣ်ဃးလၢနီၢ်မုၢ်ဘၢၣ်တန့ၢ်ဘၣ် ဘၣ်ဆၣ်သနာ်က့ ဘၣ်ဃးလၢအတၢ်ပူၤလီၢ်ပူၤကျဲအိၣ်လၢနီၢ်မုၢ်ဘၢၣ်အလိၤန့ၣ် အဝဲန့ၣ်အစုၣ်အပျၢ်ဒုးအိၣ်တၢ်တၢ်လီၤမးနီၤ သနာ်က့န့ၣ် လိၣ်ဘၣ်ကသံၣ်အရ့ဒိၣ်မ့ၢ်ဒၣ်တၢ်တမံၤလီၤ ဖါတံၢ်ဧၢ သးမ့ၢ်ဟးက့ၤမးမးနီၤ ဘၣ်ဃးလၢတၢ်နါမုၣ်ပှၢ်တဂၤအံၤ ကထံၣ်လိာ်သးဒီးသးန့ၣ် လီၤတံၢ်လံ ဘၣ်ကိၢ်ဘၣ်ဂီၤတဂ့ၤ တဘျီန့ၣ်နီၤ ဖိၣ်ဃဲဖးဘၢၣ်န့ၣ်နီၤ ထီၣ်ပၠးကစၢၢ် ထီၣ်ပၠးကလိတဲတကိးပၠးဒီး တဝီသးပှၢ်တခီကီနၤဧၢ ပာ်ဝဲဒ်သိးကစၢ်ဖါတံၢ်မုၢ်ဂၤလီၤဒီး နာ်က့သ့ၣ်န့ၣ် အဲၣ်ဘၣ်ဝဲနီၢ်မုၢ်ဘၢၣ်လီၤမးနီၤ ခံမံၤတမံၤန့ၣ် ဘၣ်ဃးလၢအဝဲသ့ၣ်ပူၤကွံာ်လၢညါနီၢ်ဆံးခါနီၤ ပှၤပာ်ပနီၣ်န့ၢ်အဝဲသ့ၣ်ဒ်န့ၣ်နီၤဒီး မၤတဘၣ်နီၤယံၤဘၣ်တဝဲ တဘျီန့ၣ်နီၤ ထီၣ်ထီၣ်ထီၣ်နီၤ ထီၣ်တလူၢ်လီၤတကွၢ် လီၤတကွၢ်ထီၣ်တလူၢ်နီၤန့ၣ် မုၢ်ဒုးထူၣ်ထီၣ်လံ တဝဲတဘျီန့ၣ် ကဲဖိဒိၣ်ဧၢ ဘၣ်ဖီတ့ၢ်အီၣ်လီၤသုဒၣ်ဝဲအံၤဒုး မၤသးတၢ်ကိၢ်တၢ်ကဲလံ ပှၤဒူဖိတဝီဖိသ့ၣ်တဖၣ်တဲထီၣ်မးနီၤ ခံမံၤတမံၤန့ၣ် လီၤဘဲဒီးလီၤဘဲအီၣ်ဒီးက့လံ ကဲဖါတံၢ် အဝဲမၤတဘၣ်ဘၣ် ဒ်သိးညီနုၢ်အသိးလီၤ ပကဘၣ်ဃုထံဃုနိဒီး ပကဘၣ်ဆါလီၤလီၢ်ဆါလီၤကျဲအိၣ်ဘှံးအိၣ်သါဒီး ပကဘၣ်ဂဲၤအီၣ်ဂဲၤအီလီၤ တဘျီန့ၣ်နၤလူၤဃုထံလဲၤလိၤနီၤ တၢ်လီၢ်တၢ်ကျဲဒီးနၤ ပှၤမၤသးစိလူၢ်တၢ်လီၢ် ပကတဲမးနီၤ ကိၢ်ပှ့ၤလံက့ဒ်န့ၣ်လီၤဒီး ဟးဃုထံဟးဃုနိကီဒီးယ့ၣ်တဝဲ ပှၤဟးဃု ဟးဃုဟးဃုနၤ ပှၤတလၢကထံၣ်ထံဒုးပှၤတမီၢ်ဘၣ်တဝဲ မၤသးမုၢ်ဒုးဘၣ်န့ၣ် အဝဲသ့ၣ်ကယီကယီဒီးယ့ၣ် ကွၢ်ကၠိဝဲလၢအယံၤနီၤ မၤသးတၢ်ကိၢ်ဃါဆၢကတီၢ်တၢ်တဲဝဲ နဃုထံဃုနိမ့ၢ်တဘၣ်ဘၣ်န့ၣ် နကဘၣ်ဃုထံဃုနိလၢ ပကတဲမးနီၤ ကစၢၢ်ကလိကဆိးတၢ်ဖိတၢ်လံၤ ဒ်သိးထိၣ်ဖိလံၣ်ဖိနီၤ ကိးသီၣ်အါလီၢ်န့ၣ် အဝဲန့ၣ်ထံတအိၣ်လီၤနီၤ ဘၣ်မနုၤဃိလဲၣ် တၢ်ကိၢ်ခါန့ၣ် တၢ်ဖိတၢ်လံၤန့ၣ် သ့ၣ်ညါဝဲထံက့ၤမး ဒ်သိးအဝဲသ့ၣ်လီၤအီထံတၢ်ကိၢ်ခါတဝဲ ပှၤတဘျီန့ၣ်နီၤ ဖိၣ်ဃဲပကတဲမးနၤ ဖးဝါဘျီန့ၣ်နီၤ လီၤဂုၤဝဲဖါတံၢ်သ့ၣ်တဖၣ်နၤဧၢ ဒီးတဝီသးပှၢ်န့ၣ်တဝဲ လီၤလီၤလီၤနၤ ပှၤဖံးဝဲနၤ တုၤဒီးယလီၤတဝဲ ပှၤတၢ်လီၢ်တၢ်ကျဲတီၤန့ၣ်နီၤ ထိၣ်ဖိလံၣ်ဖိအါမးတၢ်တဲဝဲ ကမဲာ်စံစိၤဒုးမုာ်တပှၢ်လီၤနီၤ နကွၢ်ကၠိဝဲတၢ်ကပၤလိၤန့ၣ်နၤ ကလံၤဟဲဘၣ်ကသု ကသုကသုဒုးပှၤမုာ်တမံၤဒီးယ့ၣ်တဝဲ ဆ့ၣ်နီၤအိၣ်ဘှံးအိၣ်သါဝဲဃဲ ဃဲဃဲနၤ ဖံးဝဲဃုန့ၣ်သ့ၣ်မုၢ်ဃိဝါနၤဧၢ မၤက့ၤလီၤမ့ၣ်အူနီၤ တဘျီန့ၣ်နီၤ ဒိဒီးမ့ၢ်ဒိဒီးထံ ဃုအီၣ်တၢ်ဒီးတၢ်လၢ်ဂဲၤအီၣ်ဂဲၤအီဖံးဝဲဒီးအီၣ်မ့ၤအီထံမတၤဝံၤနီၤယ့ၣ်လီၤတဝဲ ကဲကဲဖါတံၢ်ဧၢ အဝဲဒုးတ စဲးတမှဲးခဲကိာ်ဒုး ပကဘၣ်စဲးလဲၤပတၢ်လဲၤလီၤနၤဧၢ အုယၤအုယၤ ဖိဒိၣ်ကဘၣ်လဲၤတၢ်ဒုးဘျုးသီညါမးနီၤ နာ်က့ဒီးဆ့ၣ်နီၤအိၣ်ဘှံးအိၣ်သါအီၣ်မီၤထူမီၤခွါချုးဝဲသု ချုးလီၤချုးလီၤဖါတံၢ်ဘၣ်ကိၢ်ဘၣ်ဂီၤတဂ့ၤတဝဲ တဘျီန့ၣ်နီၤ အီၣ်မီၤထူအီၣ်မီၤခွါမတၤဝံၤဒီး ဝံၤဒီးကၠီၤထီၣ်တၢ်ဖိတၢ်ကၠီၤဘျီန့ၣ် စဲးလဲၤဝဲန့ၣ်လီၤ တဘျီန့ၣ်နီၤ ဖျီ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  ပှၢ်တဝီသးပှၢ်မၤသးပံပၢ်ခိၣ်နီၤ လီၤဘှံးကယီယီနီၤ ကစၢ်သးပှၢ်ထီၣ်ဒီးဒ်န့ၣ်တဝဲ တဘျီန့ၣ်ကိးကၠိဝဲဒၣ်ပကတဲမးနီၤ ဖးဝါဘျီန့ၣ်တဝဲ အၢ ဖိဒိၣ် ဒီးဘၣ်လီၤဖါတံၢ် ဘၣ်မ့ၢ်မ့ၢ်ဧါဒီး တမ့ၢ်အီၤနၤ အဝဲကျိနခးသ့လီၤမ့ၢ်ဧါဒီး ကျိဒုးသၣ်ခးသ့လီၤမ့ၢ်ဖါတံၢ် နဝံကျိနခးကျိနီၤ အံၤဖါတံၢ်သ့ၣ်နၤဒီး ထၢၣ်ဒီးဘျါအ့ၣ်ထၢၣ်မးနီၤ ခံမံၤတမံၤဒီးန့ၣ် ဖါတံၢ်ဒုးသူၣ်က့သးပှၢ်လံနၤဧၢ စုတချ့ခီၣ်တချ့ဒ်သိးဖိသၣ်ဒိၣ်ထီၣ်သီလၢၤဘၣ် ဖိဒိၣ် အဝဲဒီးဖါတံၢ်ဟ့ၣ်ကၤနၤကျိမးနီၤ အဝဲနဝံအီၤနခးအီၤ ဘၣ်ဒ်သိးနကစၢ်ကျိအံၤ ကျိတဝဲၢ်နီၢ်ကီၢ်န့ၣ် မ့ၢ်ဒၣ်နီၢ်မုၢ်ဘၢၣ်အကျိလီၤမးနီၤ ဖိဒိၣ် အီ ကျိတဝဲၢ်ဖဲနီၢ်မုၢ်ဘၢၣ်ကၠီၤဝဲခိၣ်န့ၣ်ဧါဒီး နီၢ်မုၢ်ဘၢၣ်ဃ့ခးဝဲမးမးလီၤ ပူၤကွံာ်လၢညါန့ၣ် စးထီၣ်ဖဲနအိၣ်အလီၢ်ခံလီၤဒီး နီၢ်မုၢ်ဘၢၣ်န့ၣ် ဒ်သိးမိၤဆိဃုအီၣ်ဃးအီၣ်တၢ်ဖံးတၢ်မၤန့ၣ် မၤဝဲသ့လီၤ ဖိဒိၣ် ယဆိကမိၣ်ဒ်န့ၣ် ဖါတံၢ် လၢသးနီၢ်ဆံးဂၤလၢညါနီၤ မၤသးတဲထီၣ်ဝဲဒ်လဲၣ်နၤ ဘၣ်ဃးလၢကျိဖိဝါဖိသ့ၣ်တဖၣ်ဒုး သးလီၤကီဒီးသးခးမုာ်ဒီးယလီၤမးနီၤ သးအဲၣ်ဒိးခးတပှၢ်လီၤ သးဃ့ဒီးသးပၢ်အိၣ်ဒီးသးပၢ်ထံၣ်ဒီးခးသးဒီးယဘၣ်နီၤ တဲထီၣ်သးဒ်န့ၣ်နီၤ ယလီၤတဝဲ တဘျီန့ၣ်နီၤ တဝီသးပှၢ်န့ၣ် ဟ့ၣ်လီၤဝဲနၤ ဖိၣ်ဃဲဖးဝါဘျီကျိလီၤဒီး ဖိၣ်ဃဲဖးဝါဘျီန့ၣ် ဝံၤထီၣ်တကျိန့ၣ် စဲးထီၣ်တလူၢ်လီၤတကွၢ်လီၤန့ၣ် မုၢ်ဟါန့ၣ်အဝဲသ့ၣ်န့ၣ်လီၤ. ပှၤတဘျီန့ၣ်ဒီးကဘၣ်ဃုန့ၢ်လီၢ်ဃုန့ၢ်ကျဲနီၤ ဘူးဒီးထံဘူးနီၤန့ၣ်ယလီၤ မ့ၢ်ဘၣ်တဲလၢအဖုၣ်ဒီး အီၣ်မ့ၤအီထံဂ့ၤအီၣ်ဂ့ၤအီၣ်မတၤဝံၤဒီး အိၣ်ဘှံးအိၣ်သါက့ၤဝဲနၤ တဘျီန့ၣ်နီၤ ဘူးဒီးထံဘိကျိကပၤနၤ တၢ်လီၢ်တၢ်ကျဲနီၤ တၢ်လီၢ်ခုမးတဝဲ ပှၤဖိဒိၣ် နဟဲမံဂုာ်ဖါတံၢ်တၢ်လီၢ်ဒီးလီၤဂာ်တၢ်ချံတ့ၢ်ကျါလဲၣ်. ကစၢၢ်ကလိၤသ့ၣ်ဒိၣ်ဝၣ်ထီသ့ၣ်ဒိၣ်ပှၢ်ပှၢ်မးနီၤ မၤသးဒ်သိးပကတဲမးနၤ ကစၢၢ်ကလိၤပကတဲမးနီၤ လံဖိအါဒ်န့ၣ်လီၤဒီးတၢ်ချံဒီးယလီၤနီၤ. တဘျီန့ၣ်ဒိၣ်ကိးဝဲဒၣ်ထဲကူန့ၣ်နီၤ တဲတကိးဒၣ်ယၤခီ ယၤခီ ယၤခီနၤ ပှၤတဖျါဝဲနၤဧၢတဝဲ နၢ်ဟူထီၣ်လၢပှၤနီၢ်တၢ်ဖိတၢ်လံၤလၢမုၢ်နၤဂီၤတဝဲ ဟၢဂၤ ဟၢဂၤ ဟၢဂၤနၤဧၢ, တုၤလၢနၢ်ဟူထီၣ်ဝဲနီၤ ပှၤနီၢ်ဝဲတၢ်ဖိတၢ်လံၤသီၣ်ဟၢဂၤဟၢဂၤမုၢ်နၤဂီၤလီၤန့ၣ်တဝဲ, ပှၤယဲၢ်ဂၤဃုဂၤနွံဂၤန့ၣ် တမၤကျီကျီကျါနၤဧၢ, ကွၢ်ကၠိဃီၤတၢ်ဖဲတၢ်သီၣ်ကလုၢ်န့ၣ်တဝဲ, အတၢ်န့ၣ်မၤသးဒ်သိးအဝဲသ့ၣ်မံဝဲနီၤ, ဒ်သိးတၢ်ကဆိးမၤသးဝၣ်ဘၣ်ခီလီၤတဝဲ ဖိဒိၣ် လီၤဂာ်ဘၣ်ဖါတံၢ်သီၣ်ဘၣ်ယၤ လီၤဂာ်ဟဲဘူးထီၣ်ဘူးလီၤလံနၤ, သီၣ်တဂ့ၤနီၤ သီၣ်တဂ့ၤနီၤ မၤပ့ၤမ့ၣ်အူ မၤပ့ၤမ့ၣ်အူ, ဒၢန့ၢ်ထံ ဒၢန့ၢ်ထံဖါတံၢ် လူပ့ၤမ့ၣ်အူဖဲ နကုၢ်လီၤမ့ၣ်အူတပိၢ်ခံပိၢ်န့ၣ်တဝဲ, တဘျီဖါတံၢ်သးကဲနၤ ကရီဒၢန့ၢ်ထံနၤ လၢဝၣ်မိၢ်န့ၣ် ကျီကျီကျါကျါနၤ လူပ့ၤဝဲမတၤဝံၤလၢာ်နၤ အိၣ်မးဘှ့ၣ်ယုာ်တဝဲ ပ အိၣ်ခိးကနၣ်ဝဲဃဲ ဃဲဃဲတဖျၢၣ်ဖိလီၤယ့ၤ တဲဝဲ. ပှၢ်မၤသးကျိပာ်အိၣ်ထီၣ်လၢယ့ၤပိာ်ထံ ပိာ်ထံ ပိာ်ထံ တဲဝဲ. ပှၤကလုၢ်န့ၣ် ကိးပသူဟဲလီၤဘူးထီၣ် ဘူးထီၣ်လီၤန့ၣ် တဲဝဲ. ကွၢ်ကၠိဝဲန့ၣ်ဖျါထီၣ်ယ့ၢ်လီၤ ဝၤကၠီကၠီဝဲဘိကပီၤပာ် တဲဝဲ. စှၤဘၣ် တဲဝဲ ပှၤသ့ၣ်တဖၣ်န့ၣ် တစှၤလၢၤမုၢ်တၢ်သ့ၣ်တဖၣ်အံၤ. ပှၤတဘျီန့ၣ်ဒီး မၤသးတသီၣ်တသဲဘၣ်နၤဧၢ နွံဂၤန့ၣ်နၤ အိၣ်ကစုမၤကစုလီၤ တဲဝဲ. မၤသးကွၢ်ကၠိဝဲဖျါလၢအယံၤလီၤနီၤ တဲဒၣ်ဒုးမၤသးသီၣ်ဖီၣ်ဝဲသၣ်ဖျၢၣ်တဘၣ်ဘၣ်နၤဧၢ တဲဝဲ. ပှၤသ့ၣ်တဖၣ်န့ၣ်ဧၢ ကိးထီၣ်သးအၢအၢအၢလီၤန့ၣ် တဲဝဲ ထီၣ်လၢထးခီတပၤ တဲဝဲ. ထီၣ်လၢထးခီတပၤနၤ သီၣ်ကဒၢ ကဒၢကဒၢနီၤ ကျိပိၢ်ဝၣ်ပိၢ်ပိာ်ထံပိာ်ထံဘျီန့ၣ် တဲဝဲ. တဘျီန့ၣ်လီၤမၢ်ဝဲ အိၣ်မးဘှ့ၣ်ယၢလီၤနၤ. ဖဲပှၤကလုၢ်သ့ၣ်တဖၣ်လီၤမၢ်ဒီးတၢ်ဘှ့ၣ်တၢ်ဘှီၣ်အဆၢကတီၢ်န့ၣ် တၢ်ဖိတၢ်လံၤကလုၢ်သီၣ်ထီၣ်ပှ့ၤသီၣ်ကိးသီၣ်ပူၤဘ့ ပူၤဒု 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 တဲဝဲ. ပှၢ်တဘျီန့ၣ်နီၤ တဝီသးပှၢ်န့ၣ် သုးဘူးသးလၢ ဖိၣ်ဃဲဖးဝါဘျီန့ၣ် ဘူးထီၣ် ဘူးထီၣ် ဘူးထီၣ်နၤ. အပှၤဖိဒိၣ်လၢသံဒိၣ်ပှၢ်ဒိၣ်ဒီးလီၤဂာ်ဝဲနီတၢ်ဖိတၢ်လံၤမုၢ်နၤကွၢ်အံၤ မ့ၢ်လီၤတူၢ်လီၤဆီဂၤလဲၣ်ဖိဒိၣ်. ပှၢ်တဘျီန့ၣ်ဒီး ဖိၣ်ဃဲဖးဝါဘျီန့ၣ် ကနၣ်ဖျါဖိလီၤနၤ. ယတၢ်ဆိကမိၣ်မဲာ်တမၣ်ဘၣ်န့ၣ် မ့ၢ်ပှၤတဝီကွဲၢ်ဖျါဖျါန့ၣ် တဲလီၤတံၢ်တဘၣ်ဝဲနၤဖါတံၢ်, ဘၣ်ယၤပထီၣ်တလူၢ်လီၤတကွၢ် ထီၣ်တလူၢ်ကွၢ်ကၠိလီၤတၢ်ဒီး မုၢ်ထီၣ်တခီဒီးပှၢ်ဒိၣ်ပှၢ်ထီလဲၤလဲၤ သံဒိၣ်ဝၣ်ပှၢ်လီၤနၤဧၢ. လီၤဂာ်ဘၣ်သးဒ်သိးဒူတဝီတအိၣ်နီတဖျၢၣ်ဘၣ်နၤ လီၤတူၢ်လီၤဆီထီၣ်က့ၤ ကဲကဲကဲ တဲတမံၤဘၣ်တမံၤနီၤ ပလီၢ်သး, မ့ၢ်တၢ်ဂဲၤပှၤတမံၤ မ့ၢ်ယၤဒုးတဲလီၤတံၢ်တဘၣ်အီၤတဲဝဲ. တဘျီန့ၣ်နီၤ ဘၣ်ဃးလၢဖိၣ်ဃဲဖးဝါဘျီန့ၣ် တၢ်သ့တၢ်ဘၣ်အိၣ်ဒီးက့ၤတဲဝဲ. ထုးထီၣ်ဒီးအလုၢ်ဖိတခုနၤဧၢ, လဲၤမၤလိဝဲတၢ်သ့တၢ်ဘၣ်လၢဖိသးပှၢ်အိၣ်တဲဝဲ. ကဲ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  သီၣ်သဲနီတဂၤတဂ့ၤနီၤ, သးကဒီသဒၢလီၤတီၤတစဲးဖိတဲဝဲ. တဘျီန့ၣ်နၤ သုးယံၤထီၣ်သးဒီး ဖိၣ်အၢသုးယံၤထီၣ်သးဒီးတဝီသးပှၢ်ပှၤဒူဖိတဝီဘျီဒီး မၤသးလၢတၢ်နၢၣ်ထံးသ့ၣ်ဖးဒိၣ်ခိၣ်နခီၣ်ထံးတဲဝဲ. ဆ့ၣ်နီၤပဒိးပဒ့ၣ်တၢ်တဖျၢၣ်ဖိနၤဧၢ, ကဲကဲကဲ မၤကဲထီၣ်မ့ၣ်အူတစဲးတဘၣ်နီတမံၤလီၤမးနီၤ. တဘျီဒီးဖါတံၢ်တဂၤခံဂၤ လူပ့ၤမ့ၣ်အူနာ်ကသ့ၣ်တမ့ၢ်လၢပ့ၤခဲလၢာ်ဘၣ်, မ့ၣ်အူအ့ၣ်ဂီၤဂီၤအိၣ်လီၤတဲဝဲ. အိၣ်သူၣ်လီၤဝဲဒီးဆိးကဲထီၣ်က့ၤဝဲမ့ၣ်အူဖးဆါဘျီဒီး မၤသးကပီၤဒိၣ်လီၤယ့ၢ်တဲဝဲ. ကဝီၤတံၢ်ဃာ်ဝဲလၢတဲဝဲ လၢဝါဝါတကွဲၢ်နီၤ ကဝီၤ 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 ကဝီၤတဖျၢၣ်ဝဲနၤ အိၣ်မးကဝီၤကြီဝါဆှါလီၤယ့ၢ်လီၤတဲဝဲ. ကဲ တၢ်မ့ၢ်ကိးသု တၢ်မ့ၢ်လွဲန့ၣ်သု တၢ်မ့ၢ်ကဲထီၣ်သးတမံၤဂ့ၤတမံၤဂ့ၤန့ၣ် တဘၣ်ဟးထီၣ်လၢလုၢ်ချၢတဂ့ၤအီၤ. အဝဲတဲတဘၣ်လီၤတံၢ်တဘၣ်လီၤယ့ၢ်ဘၣ် တၢ်လီၢ်တၢ်ကျဲဒီးအံၤ နသုဃုအီၣ်ဃုအီတၢ်လၢညါသးကွၢ်ဃဲဃဲန့ၣ် ဘၣ်ဒီးတၢ်လီၢ်တၢ်ကျဲဒီးတတုၤဘၣ်နၤဧၢ. အပှၤတၢ်လီၢ်တၢ်ကျဲဒုးဟဲဘၣ်နီတဘျီဘၣ်နၤဧၢ ဖိဒိၣ်ဧၢ. ဃုအီၣ်ဃုအီဒုးဃုအီၣ်ဃုအီတၢ်လၢမုၢ်ထီၣ်ကလံၤထံး မ့ၢ်တမ့ၢ်ဝဲကလံၤစိး မ့တမ့ၢ်မုၢ်နုာ်တဘိတယံၤဒ်န့ၣ်လီၤမးနီၤ တၢ်လီၢ်တၢ်ကျဲဒီးဒုးဟဲဘၣ်နီတဘျီဘၣ်နၤဧၢ ဖိဒိၣ်တဲဝဲ. အၢယၤအၢယၤ တၢ်ဂ့ၢ်တၢ်ကျိၤဝဲန့ၣ်ယၤ ဖါတံၢ်တဲဝဲ. တဘျီန့ၣ်ဖိၣ်ဃဲနီၤ ဖးဝါဘျီန့ၣ် ဆူလီၤဝဲအလုၢ်တခုန့ၣ်ဃဲတဲဝဲ. ဟဲက့ၤဆ့ၣ်နီၤနီၤ ဒူကူထီၣ်ဒီးထဲကူထီၣ်န့ၣ် ဆိးကဲထီၣ်က့ၤဝဲမ့ၣ်အူတဖျၢၣ်ဖိနၤ. တဘျီန့ၣ်နီၤ ဖိၣ်ဃဲဖးဝါဘျီတဲဝဲ ကဲ ဖါတံၢ်ဧၢ တဝီသးပှၢ်မၤတဘၣ်ဒီးယဲၢ်ဝဲ ဟဲဒုးအိၣ်နွံဂၤလီၤမးနီၤ သနာ်က့ကဘၣ်မံဆိနီၢ်လွံၢ်ဂၤ, ကဘၣ်အိၣ်ခိးတၢ်နီၢ်သၢဂၤ, အဝဲအံၤလၢအဝဲသၢဂၤမ့ၢ်ဘူၣ်သးမံန့ၣ် ဘၣ်ကိးဂဲၤထၢၣ်က့ၤပှၤလွံၢ်ဂၤန့ၣ် ကဘၣ်မၤဒိးမၤကၣ်ဒီး ကဘၣ်ကိးမံကိးဂဲၤဒီး ကဘၣ်ဟ့ၣ်လီၤသးလီၤတၢ်သ့ၣ်တဖၣ်အံၤတဲဝဲ. တဘျီန့ၣ်နီၤ ပှၤဒူဖိတဝီလွံၢ်ဂၤန့ၣ်နၤဧၢ လၢကျါန့ၣ်နီၤ မံဆိတဲဝဲ. လၢကျါအိၣ်တ့ၢ်တဂၤဒီး တဝီသးပှၢ်ဒီး ဖိၣ်ဃဲဖးဝါဘျီဒီး ဆ့ၣ်နီၤအိၣ်ခိးတၢ်ဒီးဝဲ အိၣ်ခိး အိၣ်ခိး အိၣ်ခိးနီၤ တဲကိးတၢ်နံၤနူနံၤနူနၤ မၤသးမုၢ်နၤယီၤလီၤ မ့ၣ်အူအ့ၣ်လီၤကယၤဒုး မၤသးနၢ်ကုဒုး မၤသးဘူၣ်သးလီသးကယီကယီ ခံမံၤတမံၤ မဲာ်ဘ့ၣ်ဒုးဃၢထီၣ်ကယီလံ ကိးမံနံၣ်ဆူၣ်လီၤ ဘၣ်မနုၤဃိလဲၣ် တၢ်ဆၢကတီၢ်တဘၣ်ဒံးဘၣ်တဲဝဲ. အိၣ်ခိး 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 အိၣ်ခိးနၤ ပှၤမၤသးလၢဆၣ်ကဆီနီၤ ဒ်သိးညီနုၢ်အသိးန့ၣ် ဘီးထီၣ်ကမျိၤလီၤန့ၣ်ဒီး ပှၤပှၤကလုၢ်ဂၤသီၣ်လီၤလံဒီး သီၣ်မးလီၤဂာ်ပှၤမၤဘူၣ်မၤပှဲၤတပုၢ်တပျၢ်သီၣ်လီၤတဲဝဲ. ဒ်သိးဝဲတီၢ်ဝဲကျိးသ့ၣ်ဝၣ်သ့ၣ်နၤဧၢ သ့ၣ်ကဝၢ်ကျီၤတဲဝဲ. သီၣ်မးအၢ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 တုၤတၢ် တုၤတၢ်တုၤတၢ်နၤဧၢတဲဝဲ. ပှၤတဖျၢၣ်ဖိနၤဧၢ ဖိၣ်ဃဲဖးဝါဘျီန့ၣ်နီၤ တမံလၢၤဘၣ်တဲဝဲ. ဂဲၤထီၣ်ဝဲကယီကယီကယီနီၤ ဒီးဝဲဒၣ်ယၢ်ခီယၢ်ခီနၤဧၢ. တၢ်ကလုၢ်ဂၤမၤသးသီၣ်ဆံးလီၤ ဆံးလီၤ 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 လီၤမၢ်တဲဝဲ. တၢ်ခဲဒီးလီၤဂာ်သီၣ်ဘၣ်သးခံကတၢၢ်သၢကတၢၢ်လဲၣ်တဲဝဲ. တဘျီတခီၣ်လၢသံဒိၣ်ပှၢ်ဒိၣ်နီၤ ကစၢၢ်ကလိကဆိးဒုးဘၣ်သ့ၣ်ဒီး တၢ်သီၣ်ကလုၢ်ဒုးအသီၣ်မ့ၢ်မ့ၢ်လီၤမးနီၤ. တပျီဒီးလၢာ်ဒီးလ့နၤဧၢ. တဘျီတခီၣ်ဒ်သိးနတီၢ်ဝၣ်ကုာ်လီၤဒီးဝဲသီၣ်ဒီးလ့လီၤနၤ သီၣ်ခံထံၣ်ခံထံၣ်ဒ်န့ၣ်ဝဲ. ဖိၣ်ဃဲဖးဝါဘျီန့ၣ် ဆိကမိၣ်ဆိကမးနီတမံၤဘၣ်နီၤ ဆ့ၣ်နီၤအိၣ်ဘှံးအိၣ်သါက့ၤဝဲတဖျၢၣ်လီၤနၤ ကိးဂဲၤထၢၣ်က့ၤဝဲနီၤဖါတံၢ်လွံၢ်ဂၤတဲဝဲ. နၢ်လိၤလီၤယ့နၤဧၢ, ဖါတံၢ်လွံၢ်ဂၤန့ၣ် ဂဲၤထၢၣ်ဝဲကျီကျီကျါကျါနီၤ, ပှၤတဘျီန့ၣ်နၤဧၢ ပျၢ်မဲာ်ပျၢ်နါအီထံအီနိမတၤဝံၤနီၤ. ကဲ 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 တဝီသးပှၢ်ဒိၣ်ဖုကဲဖိဒိၣ် ဘၣ်က့ၤသုကလဲၤမးနီၤ. မံက့ၤတဂၤနီတဖျၢၣ်ဖိ, ကဲမုၢ်ဆ့ၣ်ဒုးဘၣ်သ့ၣ်ဘၣ်လဲၤစဲးတၢ်ဒုး, ဒ်သိးနပညိၣ်ပာ်တၢ်လီၢ်တၢ်ကျဲတီၤဒုး မ့ၢ်ကလီၤတံၢ်ယၤနၤဖိဒိၣ်. အဝဲဒီးကဲကိးဒီးလဲၤခီလီၤက့ၤခီလီၤဒုး တညီဘၣ်, ကလၢာ်ဂီၤတၢ်ဆၢကတီၢ်ဒီးကလီၤဘှံးဂီၤဒီးဖိဒိၣ်ဧၢ, ဘၣ်ကိၢ်ဘၣ်ဂီၤတဂ့ၤဖါတံၢ်ဧၢ, တၢ်လီၢ်တၢ်ကျဲတီၤလီၤဂာ်ဒ်သိးနီၤ. သးထံၣ်ကၠိကွၢ်ကၠိပာ်ဖျါန့ၣ် မၤဘၣ်သးသးဒ်န့ၣ်မးနီၤ. သနာ်က့န့ၣ် အကဘၣ်အိၣ်လီၤဖါတံၢ်ဧၢ. ပှၤတဘျီန့ၣ်နီၤ, ခဲန့ၣ်ဖါတံၢ်လွံၢ်ဂၤဆ့ၣ်နီၤခီလီၤန့ၣ်, တဝီသးပှၢ်ဒီးပှၤဒူဖိတဝီပှၤကျါတဂၤဒီး ဖိၣ်ဃဲဖးဝါလီၤန့ၣ် စဲးမံဝဲလီၤတဝဲ. မံတစ့ၢ်ဖိဒီးတဖျၢၣ်ဝဲဒီးမုၢ်ဝါလီၤယ့လီၤနီၤ. ဂီၤခီသံၣ်ဖိပှၢ်ဧိၤနီၤ, ကစၢၢ်ကလိကဆၢၣ်အိၣ်ဒ်နီၤနၤဧၢ, ထိၣ်ဖိလံၣ်ဖိကိးမးပ့ပ့ပၢ်ပၢ်ဒီးယ့လီၤတဝဲ. တဘျီန့ၣ်နီၤ စဲးလဲၤဝဲတၢ်လဲၤဒီးလီၤနီၤ, တဘျီန့ၣ် ဖျီ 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 ဖျီ, ပှၤမၤသးဒ်သိးအမဲာ်ဝါနၤဧၢ, မၤသးဒ်သိးကစၢၢ်ဖးဒိၣ်ကဆိးဒ်န့ၣ် မၤသးဒ်သိးပှၤတဝီဖးဒိၣ်ဖျၢၣ်တဝဲ. ကွၢ်ကၠိဃီၤဝဲန့ၣ် တဝဲထံၣ်ဝဲတဝီဖျၢၣ် ပရံဘၣ်တဝဲတဝီဖျၢၣ်န့ၣ်, အိၣ်ဒီးဃီထူၣ်သဲးထူၣ်နီၤ, ပှၤမၤသးဒ်သိးပကတဲမးနၤ အိၣ်ဒီးကျဲဖးဒိၣ်တဘိတဝဲ. ဖါတံၢ် နကွၢ်ဒံး တဝီဖျၢၣ်တဆံးလၢၤမုၢ်တဝဲ. အံၤ အံၤ မံနီၤယ့ဖိဒိၣ်, ကွၢ်ဝဲမုၢ်မုၢ်နီၢ်နီၢ်န့ၣ်နီၤ, ပှၤဘၣ်ဒီးပှၤကညီသ့ၣ်တဖၣ်နၤဧၢ အိၣ်ဖှိၣ်ရိဖှိၣ်ဝဲန့ၣ်စှၤဘၣ်တဝဲ. မ့ၢ်မတၤဒုးကလုာ်လဲၣ်ဒုး တဲလီၤတံၢ်တဘၣ်အီၤနီၤ, ကနၣ်တၢ်တဖျၢၣ်ဖိနၤဧၢ, ဒီဒူၣ်မုၢ်ဖါတံၢ်တဝဲ. ကဲ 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 ပကထိလီၤခိၣ်ဒ်နၤဧၢ ဖိဒိၣ်, ပမ့ၢ်လဲၤထီၣ်လၢပၤဒုး လၢၢ်ဖိလ့ဖိနၤဧၢ ကဘၣ်ထီၣ်ဒုးမၤသးထီတစဲးဖိတလိၤညါဝဲနၤ, ထိလီၤခိၣ်လိၤလိၤဖဲတဝီဖးဒိၣ်ဖျၢၣ်ဒံးဖါတံၢ်တဲ. မ့ၢ်ဒီးယ့ဖါတံၢ်သိးတဲန့ၣ်တဝဲ. ပှၤတဲသိးဘၣ်ဒါဘၣ်ဒါနၤ ခွဲးတ့ၢ်လီၤန့ၣ် လီၤဝဲတဝီန့ၣ် နွံဂၤန့ၣ်နၤဧၢ ဒီးကျိဒီးဝၣ်ဒီးထၢၣ်နမိၢ်နၤ လီၤဝဲဃီဃာ်ဃီဃာ်ဃီဃာ်လီၤန့ၣ်, တဘိဒံးယတိၢ်နီၣ်ဒီးပှၤဒူတဝီဒီးယ့လီၤတဝဲ. အါ ပှၤကညီနၤဧၢတဝဲ တဝီဖးဒိၣ်တဝဲ, ပှၤကျဲတဘိဘျၢတဲာ်ကလၤနၤလိၤလိၤတဝဲ. မုၢ်ဂၤဖါတံၢ် ဆိကမိၣ်သးလၢဒီး သုတဝီအိၣ်ဖဲတထံၣ်အတဘၣ်လဲၣ်နၤ. ဖိဒိၣ်မး ဒ်လီၤမုၢ်နီၤ အီဒ်လီၤတံၢ်တဲ, သနာ်က့တနၤ ပဒူပတဝီအံၤဒုး အိၣ်သူၣ်လီၤသးဖးယံာ်လီၤမးနီၤ ပှၤကညီ ပိာ်ဖိစိၤဖိအိၣ်ဖှိၣ်ဝဲအလီၢ်ကျဲလီၤမးနီၤ. ပှၤထံၣ်ဝဲတဝီဒိၣ်န့ၣ်နၤ သူၣ်ခုသးခုဒီးယ့ၢ်တဝဲ. လီၤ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 တဖျၢၣ်ဝဲနၤ တၢ်အုးဝဲတဝီလီၤန့ၣ် တၢ်ပၢၤငီနီၤ, မၤသးလၢကစၢၢ်ခိၣ်ကလိကျါတက့ၢ်လီၤနၤ ပှၤမၤအီၣ်ဃုာ်မၤအီၣ်သံၣ်ဒီးအိၣ်ဒီးယ့ၢ်တဝဲ. ပှၤထူအီၣ်စံးထူအီၣ်ပှဲၤဒုးအါဘၣ်နၤဧၢ အိၣ်ကျီပူၤက့ပူၤက့နီၤ ဒ်သိးပှၤဘုၣ်အီၣ်ကျီၢ်ဘုၣ်အီၣ်ပနၢ်ဒုးအါဘၣ်. အါတက့ၢ်လၢပှၤဘုၣ်ထီၣ်ပှၤဘုၣ်ဆီနီၤ ဒ်သိးပှၤဘုၣ်အီၣ်တၢ်ဖိတၢ်လံၤ ဒ်သိးဆံးဆံးဒုးမးတဝဲဒီဒူၣ်လီၤ. ကျီၢ်ဖိပနၢ်ဖိဒုးမၤသးအိၣ်အါဘၣ်တဝဲ. ပှၤမၤသးလၢကဆီန့ၣ်အါတက့ၢ်အိၣ်တဝဲ. ကဆီဒုးမၤသးတဝီဃၢၤန့ၣ်နီၤ အိၣ်မးခံဒုသၢဒုဒီးတဝဲ. နကွၢ်လူၤန့ၣ်တပၤန့ၣ်နီၤ အိၣ်မးတဒုခံဒုသၢဒုဒီးတဝဲနၤဧၢတဝဲ. ပှၤတမ့ၢ်ဘၣ်နၤဖါတံၢ် ဆိကမိၣ်သးဒုး ပကဲပှၤတမှံၤတပျီၤဒံးဒီး ကိၢ်ဘှံးအိၣ်သးညီဖဲတဝီကတီၢ်ထံးနီၣ်တဲာ်တီၤဖိဘၣ်ကသ့ဧါဒီး, အပှၤသ့ဝဲသုဖိဒိၣ်တၢ်ကီတၢ်ခဲအိၣ်ဘၣ်. မ့ၢ်နသုကဲမီၤဆိဧါဒီး, တဘျီန့ၣ်ဒီး ဘၣ်ဃးလၢဖိၣ်ဃဲ ဖးဝါဘျီန့ၣ်နီၤ ကွၢ်ဃီၤဝဲတဝီသးပှၢ်ဒီးဖါတံၢ် အဝဲပကတဲဘၣ်နီၣ်ယဲၢ်ဂၤန့ၣ်ဝဲ ဖဲန့ၣ်တဝီသးပှၢ်န့ၣ်နၤ မၤအသးနီၤ လီၤကထုးအီပီငါဂၤလီၤယ့တဝဲ. ဖးဝါဘျီန့ၣ်တဲထီၣ်ဝဲဒီးယ့, မီၤဆိလီၤမုၢ်ဖါတံၢ်, သနာ်က့နၤ ဃုအီၣ်ဃးအီၣ်ကွၢ်ဖဲခိၣ်ကတူၢ်နၢ်ကနၢလီၤမးနီၤ. တဘျီန့ၣ်ဒီး ဘၣ်ဃးလၢဖးဝါဘျီန့ၣ်နီၤ တၢ်သ့တၢ်ဘၣ်တမံၤလီၤယ့တဝဲ, ဘံၣ်လီၤမဲာ်ကယီ ကယီကယီတဝဲ. တဲဝဲမတၤလဲၣ်န့ၣ်ဒီး မုၢ်ဃါပှၢ်တဝဲ ကဘၣ်လဲၤဃုဝဲဘၣ်ဃးလၢ သ့ၣ်ဂံၢ်နီၤ, ဒ်သိးသ့ၣ်အထုးဒ်သိးထူထံန့ၣ်တဝဲ, ကဲဒၣ်မုၢ်ဃါပှၢ်တဝဲ. ပှၤတဘျီန့ၣ်ဒီး သံကွၢ်သံဒိးထီၣ်ဝဲဘၣ်ဃးလၢဖါတံၢ်တဂၤန့ၣ်တဝဲ. ပှၤဖါတံၢ်ကသံကွၢ်သံဒိးတၢ်တမံၤနီၤ, သနာ်က့န့ၣ် ဆိကမိၣ်ယၤတနီတမံၤတဂ့ၤအီၤ. ပှၤခဲဒ်ယလိၣ်တၢ်မၤစၢၤတမံၤ ဒ်သိးသုကနဲၣ်ပျးယၤဒီးသုကပျးယၤမးနီၤ. သနာ်က့သးဘံၣ်လီၤမဲာ်ဒုးမၤဘၣ်သးဒ်လီၤမးနီၤ, ကဘၣ်ထီၣ်တကဘၣ်ထီၣ်ဝဲမုၢ်ထီၣ်တခီလီၤ. မ့ၢ်အိၣ်မုၢ်ထီၣ်ကလံၤစိးဧါ မုၢ်ထီၣ်ကလံၤထံးဧါ မ့ၢ်ကဘၣ်လဲၤလိၤလိၤဧါန့ၣ် သနာ်က့ အဲၣ်ဒိးသံကွၢ်သံဒိးသုမးနီၤ. ဖါတံၢ်ဂၤနၤ ပှၤတဘျီန့ၣ်နီၤ ကွၢ်ဝဲဖိၣ်ဃဲဖးဝါဘျီဒီး တၢ်လီၤတူၢ်လီၤဆီဘၣ်န့ၣ်လီၤ ပာ်လီၤဝဲမီၤကျိၤန့ၣ်တဝဲ. အိးထီၣ်ဝဲထံချီကြီကြီနီၤ ပာ်လီၤထံချီဒၢဃဲနၤ. သံကွၢ်သံဒိးယၤဖိဒိၣ်, ပှၤကညီဖိကဒဲကဒဲလီၤနီၤ ကဘၣ်အိၣ်ဒီးတၢ်အဲၣ်တၢ်ကွံဒီးကဘၣ်တိစၢၤမၤစၢၤလိာ်သးလီၤတံၢ်တဲ, သံကွၢ်သံကွၢ်တဘၣ်နီတမံၤဘၣ်နၤ. ဘၣ်ဃးကိးနၤလၢ မုၢ်ဃါပှၢ် မုၢ်ဃါပှၢ်န့ၣ်နၤ, ပှၤမ့ၢ်ကဘၣ်လဲၤဖးယံာ်နၤနၤဖါတံၢ်နီၤ. မုၢ်ဃါပှၢ်, မုၢ်ဃါပှၢ်ဒုး ပတဝီအံၤဒုး ဘၣ်လဲၤဒုးမုၢ်ဟါ, ပှၤတၢ်လီၢ်တၢ်ကျဲလီၤဒုး မၤတဂ့ၤဖိဒိၣ်ဧၢ, တၢ်အၢတၢ်အၢအိၣ်ဒၣ်လူၤနၤဧၢ, ဘီသိၣ်ဘီသိၣ်အိၣ်ဒၣ်လူၤ, ကဆီမံၤကဆီမံၤအိၣ်ဒၣ်လူၤနီၤ, ဘၣ်ဃးလၢတၢ်ဖိတၢ်လံၤဒုးအိၣ်ဒၣ်လီၢ်ကျဲအဒၢဒၣ်ဝဲဒီဒူၣ်ဒီထၢလီၤ. နဘၣ်ပလီၢ်သးတၢ်သ့ၣ်တဖၣ်န့ၣ်နီၤ, အိၣ်ဒၣ်ဒၣ်ဘီလူမးအိၣ်ဒံးနီၤ, ဒၣ်ဘီလူန့ၣ်နၤဧၢ, ဒၣ်ဘီတမ့ၢ်လၢဒၣ်ဘီဖိဆံးတမ့ၢ်ဘၣ်နၤဧၢ ဖိဒိၣ်ဧၢ တဲဝဲ, ဒၣ်ဘီဒုးဒၣ်ဘီလၢပကတဲမးနီၤ တဘိဘိထဲထီၣ်ခီၣ်ကံၢ်ဒုၣ်အံၤတဲဝဲ ပှၤတဝီသးပှၢ်တဝီဒူဖိတဝီဖိနီၤ, ယဲဂၤန့ၣ်နၤ ကွၢ်ဃီၤက့ၤဝဲဖါတံၢ်အတဲလီၤန့ၣ်တဲဝဲ, ပှၤကၠိကံၢ်ထီၣ်ခိၣ်ကဖီထီၣ်မးရၤရၤရၤနၤ, ယုၢ်လီၤမးထိၣ်ဝဲထံကြီတဲဝဲ, ပှၤတဘျီန့ၣ်နီၤ ဖိၣ်ဃဲဖးဝါဘျီဒုး ကဘၣ်လဲၤဒုးကဘၣ်လဲၤလီၤမးနီၤ သနာ်က့န့ၣ်တဲဝဲ, ပှၤလီၤတိၢ်လီၤဆီဘၣ်လၢအဂီၢ်ဒုးကီခဲကယီကယီလီၤယံၤတဲဝဲ သနာ်က့န့ၣ်နၤ အဲၣ်ဒိးသံကွၢ်သံဒိးတၢ်တမံၤနၤ ဖါတံၢ်ဧၢ, ဒီးသံကွၢ်သံဒိးယၤနၤ, အဝဲမ့ၢ်လဲၤဆှၢပှၤလၢတဝီသးပှၢ်ဟံၣ်ဘၣ်ကသ့ဧါဒီး, အဝဲဒီးဘၣ်ဟးဒၣ်လီၤဘှံးလီၤတီၤလီၤယံၤမးနီၤ သးကညီၤဘၣ်ဖါတံၢ်သ့ၣ်တဖၣ်ယံၤ, အဝဲသ့ၣ်ဒီး တမ့ၢ်ဖိသၣ်ဒိၣ်ထီၣ်သီတမ့ၢ်ဒီးယ့ၢ်လၢၤဘၣ် လီၤဘှံးလီၤတီၤလီၤယံၤ, သနာ်က့ဒီးကလဲၤအိၣ်ဘှံးအိၣ်သါဒီး ကလဲၤတဲသကိးတၢ်တဝီသးပှၢ်ဖဲန့ၣ် နီၢ်တဲာ်တီၤဖိမးနီၤ, မ့ၢ်ကဃ့တဝီသးပှၢ်တၢ်မၤစၢၤဖဲန့ၣ် တဲာ်တီၤဖိဘၣ်ကသ့ဧါဒီးဒ်န့ၣ်တဲဝဲ တဘျီန့ၣ်နီၤ ဖါတံၢ်န့ၣ် သူၣ်က့ၤသးပှၢ်ထီၣ်ယံၤ ကဲ မ့မ့ၢ်ဒ်န့ၣ် ပိာ်ထီၣ်ဖါတံၢ်က့ၤအီၤ, ဖါတံၢ်ကလဲၤထီၣ်ဆှၢသုမးနီၤ, တဝီသးပှၢ်ဟံၣ်နီၤ တဝီခိၣ်ထီၣ်န့ၣ်ဝဲ, တဘျီန့ၣ် စံးဘျုးစံးဖှိၣ်ဖါတံၢ်ဝံၤလီၤနၤ, ဖါတံၢ်နၤ စံၣ်လီၤဒီးပိာ်ထီၣ်ဝဲဖါတံၢ်က့ၤန့ၣ် နွံဂၤန့ၣ်ဝဲ, ဝံၤဒီးဝဲဒီးကျိဒီးဝၣ်နၤထၢၣ်နမီလီၤန့ၣ် နၤထိလီၤခိၣ်န့ၣ်ဖျိလီၤဝဲ, ထီၣ်ဖဲတဝီန့ၣ်ဒီး ပှၤတဘျီန့ၣ်နၤ အိၣ်ဘၣ်ဘျၢတ့ၢ်နီၤ, တဘျီန့ၣ် ဝၤနီၣ်လံာ်မတၤအိၣ်လီၤတဝဲခဲန့ၣ် ကျီၢ်ဒီးဘၣ်နၢ်နၤဧၢ, တဘျီန့ၣ်နီၤ ထီၣ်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  လၢပကတဲမးနီၤ တဝီခိၣ်ထီၣ်န့ၣ်နီၤ ပှၤအိၣ်ဒီးချၢဖးဒိၣ်တခိၣ်ခံခိၣ်နၤ ဟံၣ်ဖးဒိၣ်ဂ့ၤအိၣ်ဖျဲၣ်န့ၣ်ဝဲ, ခဲန့ၣ်တဝီသးပှၢ်န့ၣ်နၤ လၢပကတဲမးနီၤ သၣ်လၣ်ပူၤန့ၣ်တဝဲ, မုၣ်ကနီၤဖိသၣ်ခွါတဂ့ၤ ဒ်သိးပကတဲမးနီၤ ဖုလံၤဖုပှၢ်မုၣ်လံၤမုၣ်ပှၢ်တဂ့ၤန့ၣ် အိၣ်ဖှိၣ်ရိဖှိၣ်နီၤ, အိၣ်ဖှိၣ်ရိဖှိၣ်န့ၣ်လၢမတၤတၢ်ဂ့ၢ်တၢ်ကျိၤတဲတဘၣ်ဘၣ်နၤဧၢ, မၤသးတဝီသးပှၢ်နၤဧၢ သ့ၣ်ညါဝဲလီၤတဝီသးပှၢ်န့ၣ်, မၤသးခိၣ်ဆူၣ်ဝါထီၣ်ကယီကယီလံတဝဲ, ကၠီဒီးတနၢ်ဖးထီဖျၢၣ်နီၤ, တနၢ်က့ၢ်ကြီဒူၣ်န့ၣ်တဘၣ်မးနီၤ, ဒ်ထီၣ်ဝဲနၤတၢ်သီၣ်တယၢၤ တယၢၤတယၢၤနီၤ ကနၣ်မုာ်ဒီးယ့ၢ်တဝဲ လဲၤဝဲဘူးထီၣ် ဘူးထီၣ် ဘူးထီၣ်နၤ, ဧၢတဝီပှၢ်တဲဝဲ, ဧၢတဝီပှၢ်နၤ, အ့ဟ့ ဒီးမ့ၢ်ငါလဲၤဒိၣ်ဖုနၤ တဝီပှၢ်ဒီးနၤဧၢ ဒီးကလီကလီဒီးပှၤတမှံၤတဖျီဒီဒူၣ်ဒီထၢနၤ, ပှၤတမ့ၢ်မးတဝီပှၢ် အဝဲဒုးအဲၣ်ဒိး ပှၤတမှံၤသ့ၣ်တဖၣ်လိၣ်တၢ်မၤစၢၤတမံၤမးနီၤ, သနာ်က့ကလဲၤတၢ်ဒုးထံၣ်ယၤတဘၣ်နီၤယ့ၢ်ဘၣ်, သနာ်က့ကသံကွၢ်သံဒိးဒီးကအိၣ်ဘှံးအိၣ်သါဖဲနီၣ်တဲာ်တီၤဖိဘၣ်ကသ့ဧါဒီး ပှၤတဘျီန့ၣ်နီၤ တဝီသးပှၢ်တဝီပှၢ်ဂၤန့ၣ် ကွၢ်ဃီၤယၤကီယၤကီနၤဧၢ, ပှၤသူၣ်က့သးပှၢ်လၢညါန့ၣ် ကွၢ်လီၤတၢ်သ့ၣ်ညါဝဲလီၤနီၤ, ပှၤဂ့ၤဧါပှၤအၢဧါနီၤ ပှၤလိၤဧါပှၤဘျၢဧါ, ကွၢ်ဃီၤဝဲပကတဲမးနီၤ ဖးဝါဘျီဘျီဃီန့ၣ် သ့ၣ်ညါဝဲလီၤ. ဖိဒိၣ်ခွါတဂၤသရၣ်ဖိမုၣ်တဲဝဲ သ့ၣ်ညါဘျီဃီလီၤတဲဝဲ, ပှၤတဘျီန့ၣ်နၤ တုၤလၢပှၤတဲထီၣ်ဝဲနီၤ ဘၣ်ဃးလၢဖးဝါဘျီသရၣ်ဖိလီၤန့ၣ်တဲဝဲ, ပှၤတဘျီန့ၣ်နီၤ မုၣ်ကနီၤဖိသၣ်ခွါဒီဒူၣ်ဒီထၢဒီးမုၣ်လံၤမုၣ်ပှၢ်သ့ၣ်တဖၣ်န့ၣ် ဖုလံၤဖုပှၢ်သ့ၣ်တဖၣ်တဲဝဲ, ကွၢ်ဃီၤဝဲဖးဝါဘျီဘျီနၤ, ကဲကဲကဲ ဖိဒိၣ်တဝီ အဝဲဖိဒိၣ်သရၣ်ဖိဟဲထီၣ်ထီၣ်တဲဝဲ, ကဲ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  ဖံသ့ၣ်ဖုသ့ၣ်နီၤ အံၤဒိၣ်မုၢ်ပှၢ်ဒိၣ်ပှၢ်ကိးနံၤနီၢ်ဂၤဒဲးအံၤ, ပှၤသူၣ်စၢ်သးဘီၣ်သ့ၣ်တဖၣ်အံၤ, အဝဲဒီးပကမၤလိက့ၤခဲမုၢ်ဆ့ၣ်တနံၤဒီး အဝဲတၢ်နံၤညါအံၤ ပှဲၤက့ၤလံမးနီၤ, ဘၣ်ဃးလၢတနၢ်ကျ့ၣ်ကျီၤတဖျၢၣ်သုမၤလိဘၣ်ခဲလၢာ်လီၤ မၤတဘၣ်ဒီးယ့ၢ်ဘၣ်, အဝဲအံၤခံမံၤမံၤဒီးန့ၣ်, ကဲကဲကဲ ဖိဒိၣ်ဟဲထီၣ်ထီၣ်, တဘျီဒီးနီၤ ခဲန့ၣ်နၤ တမ့ၢ်နီၣ်က့ၤဝဲပှၤဒူဖိတဝီတမ့ၢ်နီၤယ့ၢ်ဘၣ်, ပှၤတမှံၤတဖျီမ့ၢ်ထီၣ်လၢတဝီခိၣ်ဟံၣ်လီၤဒီး အဝဲသ့ၣ်န့ၣ်ကဘၣ်တီၢ်ပြါသးဒ်န့ၣ်တဲဝဲ တဘျီန့ၣ်နီၤ တီၢ်မုၢ်ပြံပြါသးဖဲနၤ တုၤလၢပကတဲမးနီၤ အလီၢ်ခံကတၢၢ်တဂၤန့ၣ် ပှၤဒိၣ်ပိာ်မုၣ်ဂ့ၤဒုးလီၤဆီဒီး နီၢ်မုၢ်ဘၢၣ်ဒီးယ့ၢ်ဘၣ်တဲဝဲ, စံၣ်လီၤဝဲကိးညီကိးညီနီၤ ကွၢ်ဝဲဒၣ်ဖးဝါဘျီနံၤနီၤ ကမိၢ်ကမိၢ်မိၢ်တဲဝဲ ဒိၣ်တၢ်ဂ့ၤမး, ဒိၣ်တၢ်ဒုးပကတဲမးနီၤ တပူၤဃီဒီး ဒိၣ်ထီၣ်သီတယုၢ်ဃီဒီး ပကတဲမးနၤ နီၢ်မုၢ်ဘၢၣ်လီၤတဲဝဲ စံၣ်လီၤဝဲန့ၣ်နၤဧၢနီၤ ဟ့ၣ်ဝဲ ဖးဝါဘျီတၢ်နံၤကမှံဒုးလၢလၢပှဲၤပှဲၤဒီးယ့ၢ်လီၤတဲဝဲ, စံၣ်လီၤဝဲတုၤဝဲဃီခီၣ်ထံးလီၤဒီး ထိၣ်လီၤခိၣ်က့ၤလီၤတဝီန့ၣ်, ဖးဝါဘျီန့ၣ်နီၤ ပာ်လီၤဝဲဒီးထၢၣ်ဒီးမီနၤ ဒီးတဝီသးပှၢ်ဒီး ပှၤဒူဖိတဝီန့ၣ်နီၤ ကျီကျီကျါကျါလီၤနၤ ပှၤဖၠါဖိဒီး ဆ့ၣ်နီၤအိၣ်ဘှံးအိၣ်သါနီၤ တဝီသးပှၢ်ဒီးဖိလံၤပာ်လီၤဝဲထံချီဖိနၤဧၢ တၢ်သူတၢ်သၣ်တၢ်ဝံၤလီၤဒီး တဝီသးပှၢ်န့ၣ်နၤ ဖီၣ်ထီၣ်တနၢ်လၢနီၤ ပာ်လီၤဝဲစုလၢတနၢ်ဖီခိၣ်န့ၣ်ဃဲဃဲနၤ, ကဲ ဖိဒိၣ်ဒိၣ်ဖုသ့ၣ် သုတၢ်အိၣ်တဝီဖးယံၤဧါဒီး အိၣ်တဝီဒုးဖးယံၤဖိညါမုၢ်နၤဧၢ ဖါတံၢ်, ဘၣ်တသီဟဲတဝီအံၤ ဘၣ်တမုၢ်ထူၣ်ဒီးယမးနီၤ တသီတမုၢ်ထူၣ်တဝဲ အီ တသီတမုၢ်ထူၣ်အတၢ်ဖးယံၤညါမုၢ်နီၤ, မ့ၢ်သုဟဲလၢတဝီလဲၣ်နၤ ဃုအီၣ်ဃးအီၣ်တၢ်ဟးဖျိးကျဲဒီးလဲၤတဘၣ်က့ၤတဘၣ်ဘၣ်ဒီး တိၢ်နီၣ်ဒီးပှၤတဝီလၢ နုာ်လီၤတဝီပူၤဒီး ဖိဒိၣ်ဒိၣ်ဖုသ့ၣ်တဝဲ ဖးဝါဘျီန့ၣ် တဲထီၣ်ဝဲတမ့ၢ်ဘၣ်နၤဖါတံၢ်, ကဲဒုးကဲမီၤဆိလီၤမၢ်နီၤ သနာ်က့န့ၣ်ဒၣ် ကလဲၤတၢ်တခါအံၤဒီး ဆိကမိၣ်ဆိကမးသးနီတမံၤတဂ့ၤမၢ်နီၤ သနာ်က့သံကွၢ်သံဒိးဖါတံၢ်တဂၤဒုးမၤသးတၢ်လီၤဆီဘၣ်အီၤဒီးက့ၤ ခံမံၤတမံၤအီၤဒီးသးတကးထီၣ်ဝဲဖါတံၢ်ဂၤတၢ်ဂ့ၢ်တၢ်ကျိၤဘၣ် သနာ်က့ ဒ်သိးနၤအီၤဒုး ဒိၣ်လၢညါပှၢ်လၢညါကဲတဝီခိၣ်တဝီနၢ်ဒီး မ့ၢ်သံကွၢ်သံဒိးဒုးဘၣ်သ့ၣ်န့ၣ် နကသ့ၣ်ညါလီၤမၢ်နီၤဖါတံၢ်, ဘၣ်ဃးဝဲကိးဝဲမံၤလၢမုၢ်ဃါပှၢ် မုၢ်ဃါပှၢ်နၤ မုၢ်ဃါပှၢ်န့ၣ်နၤဧၢ ဖါတံၢ်မ့ၢ်အိၣ်ဖးယံၤဒီး ပှၤတဝီသးပှၢ်န့ၣ်နၤ တဘျီန့ၣ်နီၤ ပာ်လီၤကွံာ်အတၢ်နၢ်ကြ့ၢ်ကြီဘျီန့ၣ်ဃဲနၤ, ပှၤတဘျီန့ၣ်နီၤ အီလီၤမီၤကျိၤလၢခုလံလူၤဒီးယလီၢ်တဝဲ, ကွၢ်ဃီၤကၠိတၢ်လၢအကျိၣ်ဖးဒိၣ်သူသူလၢအကတီၢ်ထံးန့ၣ် အိၣ်ဒီးကဆီမဲဖး, အိၣ်ဒီးကဆီမဲတစိၢ်ဖးထီတဝဲ, ဂ့ၤဂၢၢ်မၤခိၣ်ဒီးယလီၢ်တဝဲ မုၢ်ဃါပှၢ်, မုၢ်ဃါပှၢ်ဒုးနၤ ဖိသ့ၣ်လံၤသ့ၣ်ဧၢ, တၢ်တဲကိၤတဲဒိဝဲဒုး စးထီၣ်ဝဲပကိၤအံၤဒုး ပတလဲၤဘၣ်ဒုးဖးယံာ်လံမၢ်နီၤ, ဘူးက့ၤလၢညါဒုးနၤပှၤ တၢ်ဖိတၢ်လံၤဒုးအိၣ်မးမျိုးမျိုးလီၤ, ဘၣ်ဃးဘီသိၣ်တၢ်ကဝဲၤတၢ်အုးတၢ်သီၣ်ကဆီမံနီၤ ဘၣ်ဃးလၢတၢ်ဖိတၢ်လံၤလၢ မၤသံပှၤသးသမူသံဒီးအိၣ်ဒီးယ့ၢ် ခံမံၤတမံၤန့ၣ် ဘၣ်ဃးလၢသ့ၣ်ဝံသ့ၣ်နါတကးဒံး ပှၤတၢ်ဝံတၢ်နါသ့ၣ်အိၣ်ဝဲအလီၢ်ဒီးယ့ၢ်လီၤ. ကိးဝဲမံၤလၢမုၢ်ဃါပှၢ်မၢ်နီၤ. မုၢ်ဃါပှၢ်န့ၣ် အနီၢ်ကီၢ်န့ၣ် ဖဲပှၢ်ဆူၣ်ပှၢ်ကိၤတဘ့ၣ်န့ၣ်တမ့ၢ်ဘၣ်. အမဲာ်ညါတကုာ်ဘျီန့ၣ်နီၤ မ့ၢ်ဒၣ်မုၢ်ဃါပှၢ်လီၤ. တချုးတုၤလၢမုၢ်ဃါပှၢ်န့ၣ်ဘၣ်န့ၣ် နဘၣ်လဲၤဘၣ်သဂၢၢ်ဝဲတၢ်ကီတၢ်ခဲသ့ၣ်တဖၣ်န့ၣ် အါအါဂီၢ်ဂီၢ်လီၤ. မ့ၢ်တလၢထီၣ်နီၤ နခီဖျိမ့ၢ်န့ၢ်လီၤန့ၣ် နခီလီၤမုၢ်ဃါပှၢ်န့ၣ် မုၢ်ဃါပှၢ်န့ၣ်လီၤဆီလီၤ ဟ့ၣ်ဝဲမုၢ်အတၢ်ကပီၤ ဖီဖိသ့ၣ်ဖိဝၣ်ဖိ ဘၣ်ဃးလၢတၢ်ဃံတၢ်လၤထံကျိထံကွၢ်ကစၢၢ်ကလိသ့ၣ်တဖၣ်န့ၣ် ဃံလၤဝဲဂ့ၤမးလီၤ ဖိဒိၣ်. အဝဲဒုးနကဘၣ်လဲၤခီဖျိဝဲမုၢ်ဃါပှၢ်ဒုး တမ့ၢ်တၢ်ညီလီၤယ့ၢ်ဘၣ်မၢ်နီၤ ဖါတံၢ်ဒုးတဲတဘၣ်ခဲလၢာ်လီၤယ့ၢ်ဘၣ်. လၢဖါတံၢ်မိၢ်ပၢ်ကိၤဒုး ပှၤလဲၤဝဲဒုးသးသမူဟးထီၣ်ဒုးဘျုးဂၤဒီးယ့ၢ် ဖိဒိၣ်တဝဲ ပှၤတဘျီတဝီသးပှၢ်နၤ ဘၣ်ဃးလၢဖးဝါဘျီတဝီသးပှၢ်ဒီး ပှၤဒူဖိတဝီဖိန့ၣ်တဝဲ ကွၢ်ဃီၤဝဲဖးဝါဘျီယၤခီ ယၤခီယၤခီနၤ ခွဲးတံၢ်ဝဲကြဲးကြဲးကြဲးနၤ အပှၤဖိဒိၣ်ကလိညါဒီးဒၣ်အံၤ ခဲကိးဒီးလဲၤတခီလီၢ်ဝါက့ၤခီလီၢ်တအိၣ်ဘၣ်ဒုး မ့ၢ်ကျိၤတဲာ်ဝဲ နဘၣ်ကလံၤဆံလီၤဘၣ်ဖိဒိၣ်တဝဲ တဘျီန့ၣ်နၤ ဖးဝါဘျီန့ၣ်တဟံးဆူၣ်ဘၣ်နီၤ ကသံကွၢ်သံဒိးထီၣ်ဝဲဘၣ်ဃးလၢတၢ်နါမုၣ်ဒၣ်အဂ့ၢ်မၢ်နီၤ တဘျီန့ၣ်နီၤ သံကွၢ်သံဒိးထီၣ်ဝဲဘၣ်ဃးလၢတဝီသးပှၢ်ဒီး ကဲအဝဲဒုးတၢ်ဘျုးတၢ်ဖှိၣ်လီၤနၤဧၢ ဖါတံၢ်တဝီသးပှၢ် ခံမံၤမံၤနီၤန့ၣ်နီၤ အဲၣ်ဒိးသံကွၢ်သံဒိးတၢ်တမံၤနီၤ သနာ်က့ဒုးသးညါဘီၣ်န့ၢ်နၤဒုး အဝဲဒီးဃ့ဝံသးစူၤနၤလီၤမၢ်နီၤ ဖါတံၢ် အဝဲဒၣ်ညါပှၢ်လၢညါ အဝဲဘၣ်ဃးလၢတၢ်နါမုၣ်ဒၣ်အဂ့ၢ်အကျိၤသ့ၣ်ညါဒီးယၤနီၤ ကဲမ့မ့ၢ်ဒ်န့ၣ်နီၤ ဖါတံၢ်နစ့ပၠးဒ် အံၤဖါတံၢ်ဂၤမ့ၢ်ဒၣ်သးတဝီသးပှၢ်လီၤ တဝီသးပှၢ် အဝဲမ့ၢ်ဒၣ်သးဖါတံၢ်လီၤမၢ်နီၤ အိၣ်တဝီဖျၢၣ်ဃီဒီးသးလီၤ ကဲဒၣ်တဝီသးပှၢ်လီၤ ကဲတဲတမံၤဘၣ်တမံၤ ဖါတံၢ်နစ့ပၠးဝဲဒၣ်တဝီသးပှၢ်ဒ်တဝဲ တဘျီန့ၣ်ဒီးနီၤ ဘၣ်ဃးလၢနီၢ်မုၣ်ဘၢၣ်အပၢ်န့ၣ်နီၤ တဲပၠးဝဲတဝီသးပှၢ်ဘၣ်ဃးလၢတၢ်နါမုၣ်အဂ့ၢ်အကျိၤန့ၣ်မၢ်နီၤ စးထီၣ်ဝဲဖိမုၣ်ဘၣ်သဂၢၢ်ဝဲတဝဲ တဲပၠးဝဲတတီၤ တတီၤတတီၤနီၤ တဆီတဆီဘျီန့ၣ်နီၤ ပှၤတဝီသးပှၢ်ထံၣ်တၢ်ခိတၢ်ခံတဘၣ်ဘၣ်နၤဧၢ, ပတဝီဒုးဘၣ်ဃးလၢ တၢ်နါမုၣ် တၢ်နါမုၣ်ဒုးထံၣ်ယၤတဘၣ်ဘၣ်နၤဧၢ, ခံမံၤတမံၤနီၤဒုး မီၤဆိဖဲတဝီမံၤဟူသၣ်ဖျါအိၣ်တဂၤဒီးက့ၤနီၤ, ကိးဝဲမီၤဆိလၢမီၤဆိကွဲၤ မီၤဆိကွဲၤ မီၤဆိကွဲၤန့ၣ် ပှၤကညီဘၣ်သဂၢၢ်ဝဲတဘျီမၢ်နီၤ, သနာ်က့မီၤဆိကွဲၤဒုးတအိၣ်ဘၣ်, လဲၤဃုဃာ်အီၣ်တၢ်ဒုးပှၤန့ၣ် သၢသီလွံၢ်သီဘၣ်ဟးက့ၤတုၤဟံၣ်တဘျီလီၤမၢ်နီၤ, ဘၣ်ဘျီဘျီနၤဧၢ, ဟးနီၤအီၣ်တၢ်မံၤလၢညၣ်ဖဲတဝီပူၤအံၤ, ကနၣ်ဖဲတၢ်မံၤလၢညၣ်လၢာ်ဘျီန့ၣ် ဝံၤထီၣ်ဝဲဒၣ်ပျၢ်ဒီးကျိဝၢ်လီၤထီၣ်ဖဲပှၢ်ပူၤလီၤ. ဘၣ်ဃးလၢမီၤဆိကွဲၤန့ၣ် ပှၤမ့ၢ်သံကွၢ်ဒုးဘၣ်ဒီးအဂ့ၢ်ကျိၤကသ့ၣ်ညါမၢ်နီၤ, မၤတၢ်မၤဖုးဝဲနီၤ, မီၤဆိကွဲၤလၢညါ မီၤဆိကွဲၤလူၤဖးထီလီၤ. မီၤဆိကွဲၤန့ၣ် ပှၤကညီလၢဂံၢ်ဆူၣ်ဘါဆူၣ်, ပှၤကညီလၢတပျံၤတၢ်ဝံတၢ်နါသ့ၣ်တဖၣ်န့ၣ်ဘၣ်. ပှၤတဘျီန့ၣ်နီၤ ဘၣ်ဃးလၢဖးဝၣ်ဘျီန့ၣ် ကနၣ်ဖၠါဖိနၤ, ကဲဖါတံၢ်မ့ၢ်ဒ်န့ၣ် ဘၣ်အိၣ်ခိးဝဲမီၤဆိကွဲၤဧါနီၤ, မီၤဆိကွဲၤန့ၣ် လိၤလၢဖါတံၢ်ဧါ မ့တမ့ၢ်လိၤလၢဒိၣ်ဖုဧါဒီး, တဘျီန့ၣ်နၤ တဝီသးပှၢ်န့ၣ်ကွၢ်ဃီၤဃဲဃဲနၤ, မီၤဆိကွဲၤဒုး ကလိၤဒၣ်လၢနကၠီဒံး အဝဲဒၣ်ဖိဒိၣ် ကဲဒၣ်ကၠီပှၢ်လီၤမၢ်နီၤ လိၤလၢသးကၠီဒံးဧါ တဝီသးပှၢ်, အိၣ်တဂၤလီၤဝဲန့ၣ်, နလဲၤကွၢ်ဟံၣ်န့ၣ် ကဆီမဲဧါ မ့ၢ်တၢ်ဃံတၢ်ကွဲဧါ မ့ၢ်တၢ်ဘ့ၣ်တၢ်ကုဧါ အိၣ်မ့ၢ်မ့ၢ်လီၤ, မီၤဆိလီၤဝဲန့ၣ်. ပှၤတဘျီန့ၣ်နီၤ ဘၣ်ဃးလၢဖးဝၣ်ဘျီန့ၣ် ကနၣ်ဖၠါဖိနၤ, ပှၤပှၤမ့မ့ၢ်ဒ်န့ၣ် ဖါတံၢ်, သုဟဲပိာ်သးခံအဂၤပှဲၤအံၤဒုး ပဂဲၤအိၣ်ခိးဝဲဒၣ်မိၤဆိကွဲၤဒၣ်ဧါဒီး ခံမံၤတမံၤနီၤန့ၣ်နီၤ ပှၤဘၣ်ဃးလၢတဝီသးပှၢ်န့ၣ်နီၤ ကွၢ်ဃီၤဝဲဖးဝါဘျီန့ၣ် တၢ်လၢမိၤဆိကွဲၤတဂၤဒုး နဖီၣ်အမဲာ်တဘၣ်ဘၣ်နၤဖိဒိၣ်, ပှၤန့ၣ်နၤ နမ့ၢ်တဲလၢတသီခံသီ သၢသီအလုၢ်သးတဲလီၤတံၢ်တဘၣ်ဘၣ်, ပှၤန့ၣ်ဘၣ်ဘျီလီၤမၢ်ဒီနွံသ့ၣ်ဝံၤလီၤနီၤ. ခံမံၤတမံၤနီၤန့ၣ် အဝဲဖဲပတဝီဝံၤမ့ၢ်နီၤ သနာ်က့န့ၣ်နၤ ဘၣ်ဃးလၢဒ်သိးတၢ်နါမုၣ်အဂ့ၢ်အကျိၤဒုး ပှၤကးဝါညီဒုး ပှၤသ့ၣ်ညါန့ၣ်သ့ၣ်ပှၤမၤတဘၣ်ဘၣ်မ့ၢ်နီၤ. သနာ်က့န့ၣ်နၤ တၢ်နါမုၣ်ဒီး အစုမ့ၢ်ဘၣ်ဝဲဒၣ်ဒီး နီၢ်မုၢ်ဘၢၣ်ဒီး အတၢ်န့ၣ်ကဲထီၣ်သးနးနးကျ့ၤကျ့ၤတမီၢ်န့ၣ်ညါဒီး အါ တမီၢ်န့ၣ်ညါနၤ ပှၤတဘျီန့ၣ်နီၤ ဘၣ်ဃးလၢတဝီသးပှၢ်ကနၣ်ယၢ်ခီ ယၢ်ခီ ယၢ်ခီနၤ တဖျၢၣ်ဖိနၤဧၢတဝဲ ထီၣ်ကိးတဒုတဝဲ ထီၣ်တဒုန့ၣ် ထီၣ်ဒ်သိးပှၤဘုၣ်ဝဲနီၤ ဖဲတဝီပူၤနၤဧၢ ဟးဖဲတဝီကတီၢ်ထံးလီၤဝဲ ပှၤလိာ်ဘျၢပှၤညီ ခြီခြီနၤဧၢ ပှၤကျီၢ်တပျံၤလၢ ပနၢ်တပျံၤလၢတဝဲ ပှၤခးဒီးကျိတပိာ်တဝဲ ပှၤခးဒီးပျၢ်တဝဲ တဘၣ်နီတမံၤဘၣ်. ပှၤကွံာ်ဒီးဘီတၢ်မး ပှၤဒိတဝီတရီမးခံဂၤသၢဂၤန့ၣ်နၤဧၢ တရီ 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 ပှၤတရီန့ၢ်ဝဲနၤဧၢတဝဲ ထီၣ်မံၤလၢဆိမးတဝဲ ပှၤတဘျီန့ၣ် ပှၤကလုၢ်သီၣ်တဂၤနၤဧၢ ပျဲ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  တီၢ်ပြၢသး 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 သးကပာ်အၢဒီးသးကျိပျီဖးထီဒံးဝဲ ပှၤတဘျီန့ၣ်နီၤ ကျိန့ၣ်ခိၣ်န့ၣ်ပာ်အိၣ်ဝဲနၤဧၢ ပှၤထီၣ်မံၤ ထီၣ်မံၤဝဲလဲၣ်နီၤ ထီၣ်ဒၢတဒုန့ၣ်ဖးဒိၣ်ဝဲညါနၤဧၢတဝဲ ဝံၤလီၤဖဲန့ၣ်ပရိနီၤ ဂဲၤထၢၣ်နၤဧၢ လိၤလိၤဖဲမိၤဆိဖးကွဲၤအိၣ်တဝဲ ပြိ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 နၤ မိၤဆိဖးကွဲၤပလဲၣ်ဂ့ၤနီၤ ယနၤလၢပလဲၣ်လီၤနၤ ထီၣ်ဒုန့ၣ်ဘၣ်ဝဲဒီးသ့ၣ်န့ၣ်တခးအိၣ်နၤ ဆိလီၤလီၢ်ခံတဖိဝဲမိၤဆိကွဲၤလီၤတဝဲ မိၤဆိကွဲၤဟဲဒီးဘီကျီတဃဲ ခးတဘျီတဘၣ်နီတမံၤဘၣ်တဝဲ ပှၤတဘျီန့ၣ်နီၤ တုၤလၢပကတဲမးနီၤ တဝီသးပှၢ်နၢ်ဟူထီၣ်ဝဲမိၤဆိကွဲၤကလုၢ်ဒီး ကျိကလုၢ်ဒီး ပှၤဒူဖိတဝီကလၢာ်လီၤန့ၣ်နီၤ ကွၢ်ဃီၤက့ၤဝဲဘၣ်ဃးလၢ အဝဲဒၣ်ဖိၣ်ဃဲဖးဝါဘျီတဝဲ ဖိဒိၣ်ဧၢ လၢန့ၣ်န့ၣ် နကၠီနဂၤညါန့ၣ် နီၢ်ဒိၣ်ကတၢၢ်လီၤဝါကျါန့ၣ် လိၤဝဲထီၣ်တဒုန့ၣ်ဒီး ကွံာ်ဝဲန့ၣ် ကဲထီၣ်သးဒ်လဲၣ် တဲမ့ၢ်ထီၣ်ဒုန့ၣ် ကဲကဲ ပကစံၣ်လီၤကွၢ်ကွၢ်အီၤဒ်တဝဲ တဘျီန့ၣ်တဲထီၣ်သးဘၣ်နၢ်ဘၣ်နၢ်နီၤ စံၣ်လီၤလံနၤ ဟံၣ်ဖိန့ၣ် ကျီကျီကျါကျါနၤ ထီၣ်လီၤကိၣ်ဖဲ မိၤဆိကွဲၤအိၣ်လၢလဲၤလီၤဝဲ ပှၤဝၤဒူဖိတဝီဖိဒီး တရီ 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 ပှၤတရီချုးဝဲတဝဲ ပှၤချုးမးနၤ ပှၤမၤန့ၢ်ဘၣ်စ့နၤဧၢတဝဲ တဘျီန့ၣ်နီၤ ဘၣ်ဃးလၢမိၤဆိကွဲၤလီၤဘှံးတကဲလၢၤဘၣ်လံနၤဧၢ ဆိကမိၣ်လီၤသးက့ၤ သးကဲမိၤဆိဖးဒိၣ်ဒီတဂၤညါမ့ၢ်နီၤ ကဆီမံၤဒူဖဲလဲၣ်ဒူမးန့ၣ် သးဖီၣ်န့ၢ်လီၤမ့ၢ်နီၤ ကဆီသိလီၤမးန့ၣ် ပျံၤသးဒံး ခံမံၤတမံၤနီၤန့ၣ် ထီၣ်တဒုယိယိဖိလီၤမးန့ၣ် သးမၤတန့ၢ်ဘၣ်လၢမနုၤဃိလဲၣ်နီၤ သးအ့န့ၣ်လီၤနၤ ကၠီထီၣ်ဒီးပကတဲမးနီၤ နီၣ်က့တဂီၤက့လးလီၤယံၤတဝဲ ဒ်သိးတၢ်ဝံဒီးစုခံပာ်မုာ်မုာ်န့ၣ်တဝဲ ထီၣ်ဒုန့ၣ်ဟဲဖြိဖြိဖြိနၤ တၢ်ယါဝဲဖးအီၤနၤ ပှၤဘၣ်နီတမံၤဘၣ်တဝဲ ထီၣ်ဒုန့ၣ်ခွဲးသံနၤဧၢ မိၤဆိကွဲၤန့ၣ်နီၤ ပှၤ ခီၣ်က့ဒုန့ၣ် ကခြီၣ်သးဖျါတုၤလၢအဃံန့ၣ်ဝဲ ဝံၤလီၤဖဲန့ၣ် ပရိလၢနၤဧၢ ကွၢ်လီၤခီၣ်က့ဒုန့ၣ် သွံၣ်ခးဖီၣ်မးရၤ ရၤ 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 ကဲထီၣ်လီၤဘၣ်နၤဧၢတဝဲ ပှၤဆိလီၢ်ခံလံ လၢဆိလီၢ်ခံထီၣ်မံၤဒုန့ၣ် လိၤလီၤလီၤ လၢထီၣ်မံၤဒုန့ၣ်လိၤလီၤန့ၣ် နပှၤဖးဝါဘျီဒုကနၣ်ဝဲမ့ၢ်နမၤစၢၤအီၤဒုတညီဘၣ်နၤဧၢ ဖးဝါဘျီထုးထီၣ်ဝဲဒီး အတၢ်နၢၤတဘ့ၣ်တဝဲ အတၢ်နၢၤတဘ့ၣ်န့ၣ်နီၤ ကန့ၢ်ဝဲသရၣ်အိၣ်ဒုတဲတဘၣ်အီၤဒီး အနၢၤကၠိပရ့ၣ်ဒီးယလီၤသူသူတဝဲန့ၣ် ပှၤကွၢ်တိၢ်န့ၣ် ဟ့ၣ် နၤလၢဟ့ၣ်လီၤန့ၣ်နၤဧၢ ဝ့ၢ်ပှၤကွၢ်ထံဝဲ ဖးဝါဘျီတဂၤ တဂၤတဂၤတဝဲ ထီၣ်ဒုန့ၣ်တုၤလၢနၢ်ဟူဝဲဖးဝါဘျီကလုၢ်လီၤန့ၣ်နီၤ ဃးလီၤခိၣ်ကယီကယီကယီနီၤ ဝ့ၢ် မ့ၢ်သးကလုၢ်မၤဂီၤအိၣ်ကျါနၤ ဟဲစံၣ်မး ဖြိ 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 ဖြိနၤ ကခွဲးဝဲဖးဝါဘျီန့ၣ် ဖးဝါဘျီညိထီၣ်တဖုဘၣ်တဝဲ မိၤဆိဖးကွဲၤန့ၣ် ကွၢ်ဒ်န့ၣ် ပှၤတဂၤညိထီၣ်တဖုဘၣ်န့ၣ်တဝဲ လီၤတဲာ်မးဖဲ ပကတဲမးနီၤ ဟီၣ်ခိၣ်လိၤဒီးဆဲးလီၤန့ၣ်တဝဲ လဲၤစံၣ်ချ့မးတၢ်တဲဝဲဖးဝါဘျီန့ၣ် လဲၤစံၣ်မးတိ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 နီၤ တီတီဖဲပကတဲမးနၤ ထီၣ်န့ၣ်ခိၣ်ကဒိပှၢ်န့ၣ် ဒီးတၢ်နၢၤကၠူကၠူတဘ့ၣ်န့ၣ် ဖြီးလီၤန့ၣ် ဝံၤလီၤဝဲန့ၣ်ပရိ ထိၣ်ပဃးစု ထိၣ်ပဃးခီၣ် ခွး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  တဖျဲဖိနၤ သွံၣ်လီၤရဲရဲနီၤ ဒီးသွံၣ်လီၤန့ၣ်နီၤ အမဲာ်သၣ်ချံဂီၤဂီၤလီၤန့ၣ် လီၤမၢ်ဝဲန့ၣ်လီၤတဝဲ တဘျီန့ၣ် ပှၤကွၢ်လၢပကတဲမးနီၤ ဖးဝါဘျီစုလိၤန့ၣ် ပျ့ၢ်န့ၢ်တၢ်တမံၤတဝဲ ပျ့ၢ်န့ၢ်တၢ်တမံၤန့ၣ် ပျ့ၢ်မနုၤလၢတဲတဘၣ်ဘၣ်ဒီး တဘျီန့ၣ်နီၤ အဝဲရိးရိးရိးလီၤန့ၣ်တဝဲ အိၣ်သူၣ်လီၤဖဲစုညါသးလီၤန့ၣ် ပျၢ်က့ၤဝဲလီၤန့ၣ် တၢ်လီၤမၢ်တဝဲ ပှၤကွၢ်ထံမးဒီတဝီန့ၣ်ဝဲ တၢ်ပိာ်မုၣ်ဝဲပကတဲမးနီၤ အိၣ်ဝဲတဝီသးပှၢ်ဟံၣ်ပူၤမီၢ်ကီး နံၤဒီးဘၣ်ဝဲဖးဝါဘျီကမုၣ်မုၣ်တဂၤန့ၣ်တဝဲ ကွၢ်ထံဝဲနၤဧၢတဝဲ မၤသးပကတဲမးနီၤ ပှၤဝဲအိၣ်တၢ်သ့တၢ်ဘၣ်တဲတဘၣ်ဘၣ် တဘျီန့ၣ်နီၤ ဖးဝါဘျီန့ၣ်ကွၢ်ဃီၤလၢတဝီသးပှၢ်န့ၣ် ပှၤမၤသးကွၢ်ဖးဝါဘျီမဲာ်တဘူၣ်ဒိၣ်လီၤဝဲတဝဲ ထီဘျီလဲၤဃီၤဝဲလိၤလိၤဝဲ မီၤဆိကွဲၤအိၣ်တဝဲ လဲၤဝဲဘူးထီၣ် ဘူးထီၣ် ဘူးထီၣ်နၤ, ကွၢ်လီၤခီၣ်န့ၣ်နီၤ တၢ်သွံၣ်လီၤရဲၣ်ရဲၣ်ရဲၣ်နၤ, ကၠီ နခီၣ်သွံၣ်လီၤ ယကဘံထီၣ်န့ၢ်နၤန့ၣ်အဲၣ်ဒိး, ပုၢ်ဒ့ တထံၣ်ဘၣ်နီတဘျီလဲၣ်တဝီဖျၢၣ်အံၤ, သးအိၣ်တဝီယံာ်မး ကဲဒၣ်ပှၤတမှံၤမးကၠီ, ဟဲအိၣ်ဘှံးအိၣ်သါဒီးဟဲဘၣ်တီၤဖဲ တဝီဖျၢၣ်အံၤ, သးကဘၣ်လဲၤထီၣ်လူထးတခီဒံးမးနီၤ, ဟ့ၣ်လီၤသးတၢ်ခွဲးတၢ်ယာ်မးနီၤ သးကဘံနခီၣ်တဝဲ ကျဲကျါဟိၣ်ကျဲကျဲတသီၣ်လီၤဘၣ်လီၤဘှံးနၤဧၢတဝဲ ထီၣ်ခွဲးအီၤနၤဧၢ ထီၣ်ဝးဘုၣ်န့ၣ်နံၣ်လါယံာ်န့ၣ် ပှၤမ့ၢ်လီၤဆီဒီးထီၣ်မံၤနီၤကဲဝဲတဝဲ, ဘံထီၣ်ဝဲခီၣ်န့ၣ်ကယီ ကယီကယီနၤ တဖျဲဝဲနၤ, ဖးဝါဘျီန့ၣ်နီၤ တဒုၣ်ဝဲစုဒ်သိးပှၤရိးဝဲတဝဲတသီၣ်တသဲဘၣ်, ဘံလီၤမဲာ်လီၤန့ၣ်ဒီး ဖှိးလီၤဝဲဘၣ်ဃးလၢ ပကတဲမးနၤ မီၤဆိကွဲးခီၣ်န့ၣ်သၢထံၣ်တဝဲ မီၤဆိကွဲးခီၣ်န့ၣ်လီၤဂာ်တူၢ်ဘၣ်တၢ်နၤဧၢတဝဲ မုာ်တၢ်ဆူးတၢ်ဆါဘၣ်ဃးလၢထီၣ်ခွဲးအီၤသ့ၣ်တဖၣ်န့ၣ်တဝဲ, တအိၣ်နီတမံၤလီၤနၤဧၢ, ပုၢ်ဒ့ မ့ၢ်လီၤလးမးလံကၠီတဲ, ကၠီခီၣ်ဆါလၢၤဘၣ်တဝဲ, အဝဲန့ၣ်လီၤကၠီဧၢ, ကဲ အဝဲဖီၣ်လၢယုၢ် ယကဝ့ၢ်ဂဲၤဆၢထၢၣ်နၤကၠီတဝဲ, ဖးဝါဘျီန့ၣ်ဒီး ကဲလီၤစုလီၤဒီးဂဲၤထၢၣ်လီၤန့ၣ်နီၤ, ခဲန့ၣ်နၤ မီၤဆိဖးကွဲးန့ၣ်နီၤ ဖီၣ်ထီၣ်ဖးဝါဘျီစုန့ၣ် ဂဲၤထၢၣ်ဒီးကၠီတဝဲ မ့မ့ၢ်န့ၣ်ဒီး ထီၣ်တဒုသ့လံ မ့ၢ်ထီၣ်ဒုတဲတဘၣ်ဘၣ်နီၤ သနာ်က့ဒီး ဆိကမိၣ်ဆိကမးသးဒီး ပာ်ဒ့ၣ်ပာ်ကမၣ်သးတဂ့ၤအီၤကၠီဧၢ, တဘၣ်နီတမံၤဘၣ် တဘၣ်နီတမံၤဘၣ်, အဝဲထီၣ်တဒုအံၤနၤဧၢ ပှၤကမၤသံဖးအံၤလံ ဘၣ်လၢကၠီဟီအီၣ်ပှၢ်ဒီး ဟဲက့ၤထံၣ်ဘၣ်တီၤဒ်န့ၣ်လီၤ ပုၢ်ဒ့တဘၣ်နီတမံၤဘၣ်တဝဲ တဘျီန့ၣ်နီၤ ဘၣ်ဃးလၢ ဖးဝါဘျီန့ၣ် ကိးသးဒီး အကစၢ်တဝီသးပှၢ်န့ၣ်နီၤ, နီၢ်မုၢ်ဘၣ်အပၢ်ဒီး ပှၤဒူဖိတဝီဒီးတဝီသးပှၢ်န့ၣ် က့ၤဒၣ်လၢတဝီသးပှၢ်ဟံၣ်န့ၣ်လီၤတဝဲ. ပှၤ ဘၣ်ဃးလၢတဝီသးပှၢ်န့ၣ်နီၤ တသီၣ်တသဲလၢၤဘၣ်နၤဧၢတဝဲ. ပှၤအိၣ်မးဘှ့ၣ်ယုၢ်နီၤ လီၤဂာ်ပကတဲမးနီၤ မဲာ်ဆှးဒီး ဖးဝါဘျီကယီကယီတဝဲ. သံကွၢ်သံဒိးတၢ်ဖးဝါဘျီန့ၣ်နၤဧၢ ဖိဒိၣ်နၤမ့ၢ်သရၣ်ဧါ ယကိးသရၣ်ဖိဒုးဘၣ်ဒီးကဘၣ်လီၤမးနီၤ. သရၣ်ဖိဒုးတမ့ၢ်ဒီးယဘၣ်ဖါတံၢ်ကဲ ပှၤယိယိမုၢ်ဆ့ၣ်မုၢ်ဂီၤဃုအီၣ်ဃုအီဒီး မၤလီၢ်ဂီၤအီၣ်လၢဟါ မၤလၢဟါအီၣ်လီၢ်ဂီၤယိယိတဂၤလီၤမးနီၤ. ပှၤတမ့ၢ်ဘၣ်လၢနတၢ်ဒုးဝဲနစုထီၣ်ဒုးန့ၣ်အလိၤန့ၣ် ဖဲထီၣ်သံန့ၣ် တဲပျးကွၢ်ဖါတံၢ်တဘျီဖိ ဖိဒိၣ်ဧၢ ဖါတံၢ်ဒီးသ့ၣ်ညါဒီးက့ၢ်တဝဲ. တဘျီန့ၣ်ဒီး ဘၣ်ဃးလၢဖးဝါဘျီန့ၣ် ကနၣ်ဖၠါဖိလီၤနၤ. အဝဲန့ၣ်မ့ၢ်ဒၣ်တၢ်လၢတဂ့ၤတဝါမးနီၤ တဘျီတခီၣ်န့ၣ် ကနုာ်လီၤဘၣ်သးလၢပှၤကညီအလိၤမးနီၤ. ကနုာ်လီၤဘၣ်သးလၢပှၤကညီအလိၤ နုာ်လီၤန့ၢ်ဘၣ်န့ၣ် နုာ်လီၤလၢတၢ်ဖိတၢ်လံၤ ဆၣ်ဖိကီၢ်ဖိအလိၤသ့လီၤဖါတံၢ်. တၢ်မံၤလၤလၢလီၤတူၢ်လီၤဆီသ့ၣ်တဖၣ်ဒံးဧါ. တဘျီတခီၣ်န့ၣ် တၢ်တဂ့ၤတဝါအိၣ်လၢအဝဲသ့ၣ်လိၤလီၤ. ဘၣ်မနုၤအဃိလဲၣ်န့ၣ် ကနုာ်လီၤဘၣ်သးလၢပှၤကညီအလိၤ နုာ်လီၤန့ၢ်ဘၣ် ဟးနုာ်လီၤကြီတမှံကၠီၤကျီၤလၢဆၣ်ဖိကီၢ်ဖိအလိၤ. အဝဲန့ၣ်ပှၤကိးလၢထီၣ်ဝံနါ မ့တမ့ၢ်ဘၣ်ထွံၣ်ဝံနါ မ့တမ့ၢ်ဘၣ်တၢ်ဖိတၢ်လံၤလၢအဝံအနါသ့ၣ်တဖၣ်န့ၣ်လီၤ. သးထုးထီၣ်က့ၤတၢ်ဝံတၢ်နါဒုန့ၣ်ဝံၤလံ ဒီးသးမၤဟးဂီၤက့ၤဒီး မ့ၣ်အူအီၣ်က့ၤလံ ဖါတံၢ်တဝဲ. တဝီသးပှၢ်န့ၣ် ယုၢ်မးတဝဲထံကြီကျါနၤ. ပှၤတဘျီန့ၣ်နီၤ မိၤဆိကွဲၤန့ၣ် ကိးကၠိတၢ်လံနၤဧၢ. တၢ်မၤသးတဝီသးပှၢ်ဟံၣ်ခီၣ်ထီမးနီၤ ကွၢ်ကၠိတၢ်လၢအယံၤဒုတဖျါဘၣ်တဝဲ. ဖျါန့ၣ်မ့ၢ်လဲၤမ့ၢ်ဘူးဒုမၤသးဝဲဖျါတကဲးမးနီၤ. အၢ ဖါတံၢ်, အၢ ဖါတံၢ်နၤ, အၢ ဘၣ်လီၤကွဲ, အၢ ဒီးဖိဒိၣ်မုၢ်ကီး, ပုၢ်ဒ့မုၢ်ကီးဒီးဖါတံၢ်တဂၤခံဂၤက့ၤလံဧါဒီး, အၢ အိၣ်ဒီးဖါတံၢ်ပူၤလီၤမုၢ်, အီ မ့ၢ်ဧါဒီး ကလဲၤထီၣ်ကိးထံၣ်တဝဲ. ပှၤတူၢ်ကျဲတူၢ်ကျဲနီၤ ပှၤတဘျီန့ၣ် ထီၣ်ထီၣ်ထီၣ်တနူ တဝီသးပှၢ်ဟံၣ်ပူၤလီၤန့ၣ်နီၤ ဆ့ၣ်နီၤလၢဖးဝါဘျီကပၤန့ၣ်ဃဲဃဲနၤ. ပှၤအဝဲဒုး တယံာ်တမီၢ်ဒုးကဘျါလီၤတံၢ်လံ, ခံသီသၢသီ, ပှၤတၢ်ဘျုးတဆံးဘၣ် ပုၢ်ဒ့, မ့ၢ်နဂၤတၢ်သ့တၢ်ဘၣ်အိၣ်မူမူနီၢ်နီၢ်ဂၤ, ကၠီထံယၤမးလီၤကမၢကမၣ်လီၤယံာ်လီၤ ထံၣ်ဘူးဘၣ်နီတဘျီဖဲတဝီဖျၢၣ်ပူၤအံၤ, မ့ၢ်တဲနၤလိၤလိၤဘျၢဘျၢန့ၣ် ကၠီ, ပှၤဒီးဟဲဘၣ်တီဒီးယံာ်လီၤမးနီၤ, ကဲကဲကဲ မုၢ်ကီးဒီး နတဲနတၢ်လဲၤတၢ်က့ၤလၢမုၢ်ထီၣ်တခီန့ၣ်ကလဲၤဖဲလဲၣ်. ယကလဲၤဝဲလၢ ကိးဝဲမုၢ်ဃါပှၢ် မုၢ်ဃါပှၢ်န့ၣ် ကၠီတဝဲ. မုၢ်ဃါပှၢ်အီၤပုၢ်ဒ့, မ့ၢ်ကၠီမုၢ်ဃါပှၢ်. ပှၤတဘျီန့ၣ်နီၤ ဘၣ်ဃးလၢမိၤဆိကွဲၤန့ၣ်ဒီး ကနၣ်တဖျၢၣ်ဖိနၤ ကၠူကံၢ်ထီၣ်နၤဧၢ လီၤဂာ်တၢ်ချံၣ်ခိၣ်ကဖီထီၣ်နၤ တနီၤညီကယီယီလီၤယံာ်တဝဲ. သးကဲမိၤဆိဖးဒိၣ်ဒီးတဂၤညါနီၤ ဖဲတဝီဖျၢၣ်ပူၤအံၤ မံၤဟူသၣ်ဖျါတဂၤလီၤ. အဝဲအံၤပှၤကညီလၢလဲၤတိပှဲၤမုၢ်ဃါပှၢ်တဂၤမဲာ်ဖျိန့ၣ်, ပှၤဝဲဒုးသရၣ်ဖးဒိၣ်လီၤ အိၣ်ဒီးမူအိၣ်ဒီးတၢ်သ့တၢ်ဘၣ်မူနီၢ်လီၤမးနီၤ. ပှၤတဘျီန့ၣ်နီၤ ဘၣ်ဃးလၢမိၤဆိကွဲၤန့ၣ်နီၤ, ကွၢ်ဃီၤဝဲတဝီသးပှၢ်ထံၣ်ထံၣ်နီၤဧၢ ဒီးပကတဲမးနီၤ, ဖးဝါဘျီဖျါဖျါတဝဲ. ပှၤပုၢ်ဒ့ ကၠီကတဲညီနၤလိၤလီၤနီၤ အဝဲတမ့ၢ်သးပသရၣ်ဘၣ်. ပှၤကညီလၢတိဝဲဒၣ် မုၢ်ဃါပှၢ်တဂၤမ့ၢ်န့ၢ်ဒုး ပှၤကညီဂၤဒုးမူနီၢ်လီၤ. အဝဲအကွၢ်ထါအီၤသ့ အိၣ်ဒီးတၢ်သ့တၢ်ဘၣ်, ပှၤ ပှၤကညီဘၣ်သ့ၣ်န့ၣ် ကအိၣ်ဒီးတၢ်ဂ့ၤတၢ်ဝါ ကအိၣ်ဒီးပကတဲမးနီၤ တၢ်လၢ အဝဲသ့ၣ်မၤလိသ့သ့ၣ်တဖၣ်န့ၣ်အိၣ်လီၤနီၤ. ပှၤတဘျီန့ၣ်နီၤ ဖးဝါဘျီန့ၣ် ကွၢ်ဃီၤဝဲမိၤဆိကွဲဃဲ ဃဲဃဲနၤ တဲတမံၤဘၣ်တမံၤနၤ, သးလၢသးတဝီန့ၣ်မ့ၢ်နီၤ သးခွါမုၣ်တဂၤကဲထီၣ်သးဒ်အံၤနီၤ, တဲပျးဘၣ်ဃးလၢနီၢ်ဘၢၣ်နီၤ နီၢ်မုၣ်ဘၢၣ်အဂ့ၢ်အကျိၤန့ၣ်ဝဲ, တဲပျးဝဲတတီၤတီၤဒီးတၢ်ဝံတၢ်နါမုၣ်တဂၤလီၤန့ၣ်နီၤ. ပှၤတဘျီန့ၣ်နီၤ မိၤဆိကွဲကနၣ်တၢ်ယၢ်ခီယၢ်ခီနၤ, ပှၤမ့ၢ်ဘၣ်ကြီတၢ်နါမုၣ်တဂၤဃီ ဖဲသးတိၢ်နီၣ်လၢပှၢ်ယိၤဝဲဒုးတဲလီၤတံၢ်တဘၣ်ဘၣ်နၤ ပုၢ်ဒ့နၤန့ၣ် ယဆိကမိၣ်ဒုး မ့မ့ၢ်တၢ်နါမုၣ်သးတိၢ်နီၣ်ဖဲပှၢ်ယိၤတဂၤဒုး မ့ၢ်ဘၣ်ဖုးတဝၢ်တၢၢ်န့ၣ် သးတၢ်ဆိကမိၣ်မ့ၢ်တကမၣ်ဘၣ်န့ၣ် ဘၣ်လီၤကၠီမၤန့ၢ်လီၤမ့ၢ်နီၤ. ဘၣ်ဒီဒုးတမ့ၢ်တဂၤဃီဘၣ်နၤဧၢနၤန့ၣ်, နတၢ်သ့တၢ်ဘၣ်အိၣ်လၢလၢပှဲၤပှဲၤဒီး တၢ်နါမုၣ်တဂၤဒုး အနီၢ်ကီၢ်နမၤကန့ၢ်လီၤမ့ၢ်နီၤ. ဒ်သိးတၢ်သ့တၢ်ဘၣ်ဒုး တအိၣ်ဒီးယၤနီတမံၤဘၣ်, ဒ်သိးသူၣ်ကံၢ်သးလဲဝဲထီၣ်ဒ်အံၤနီၤ, ဒ်သိးယတဂၤပလၢၢ်ဘၣ်န့ၣ် ကၠီဧၢတဝဲ ဘၣ်ဃးလၢသးခွါမုၣ်နီၢ်မုၣ်ဘၢၣ်န့ၣ် ဘၣ်မနုၤဃိလဲၣ်န့ၣ် အဝဲန့ၣ်မ့ၢ်နီၤ ကဘၣ်တၢ်ပူၤလီၢ်ဒ်သိးတၢ်အိၣ်ဆူၣ်ချ့ကဘၣ်လီၢ်ဘၣ်စးအဂီၢ်န့ၣ် ကဘၣ်ဖှူထီၣ်အသးဒီး ပကတဲမးနီၤ သ့ၣ်လၢ အိၣ်ဖဲမုၢ်ဃါပှၢ်နၤဧၢ အထုးဒ်သိးထူထံန့ၣ်တဝဲ တၢ်လီၢ်တတီၤဒုးမူနီၢ်လီၤ ကစၢ်ဆူၣ်မး ပုၢ်ဒ့ဧၢ, တဲတဘၣ်ဘၣ် တၢ်သ့တၢ်ဘၣ်အိၣ်ယၤမ့ၢ်လဲၤန့ၢ်ယၤန့ၢ်ယၤဒုး ဖး အဝဲဒၣ်ကၠီတဲလီၤတံၢ်နၤတဘၣ်မ့ၢ်နီၤ. ပှၤသနာ်က့တၢ်နါမုၣ်ဧါ တၢ်စိတၢ်ကမီၤဖးဆူၣ်ယၤနီၤ, ဆူၣ်မးကၠီဧၢ, ဆူၣ်မးနၤဧၢ. ပှၤဒၣ်ဒုးလီၢ်ခံဒုး မ့ၢ်ကဲထီၣ်သးဒ်လဲၣ်ဒုး တဲလီၤတံၢ်တဘၣ်ဘၣ်နီၤ. ပှၤတဲလီၤတံၢ်တဘၣ်ဘၣ်ကၠီ ပှၤတဘျီန့ၣ်နီၤ ဘၣ်ဃးလၢမုၢ်ဃါပှၢ်ဒုး နကဘၣ်လဲၤဒုး ပကတဲမးနီၤ ဒီဒီနံၤဒ့နီၤ တုၤလၢမုၢ်ဟါဘၣ်ကတုၤလီၤတဝဲ. ခံမံၤမံၤနီၤန့ၣ်နီၤ ပှၤမၤသးဖးကွဲၤန့ၣ်နီၤ အဝဲန့ၣ်နၤဧၢ သးကညီၤဘၣ်ဝဲဘၣ်ဃးလၢ ပကတဲမးနီၤ ဖးဝါဘျီတဝဲ. ကဲ ပုၢ်ဒ့ မ့မ့ၢ်ဒ်န့ၣ် အဝဲကၠီကလဲၤပိာ်ကွၢ်နခံတဂၤယံၤမ့ၢ်နီၤ. ခံမံၤမံၤနီၤန့ၣ် ပှၤမုၢ်ဃါပှၢ်ဒုး စးထီၣ်လၢသးကဲမီၤဆိနီၢ်ဆဲးဂၤတုၤလၢခဲဒုး စးထီၣ်ဖဲ ပကတဲမးနီၤ ပမိၢ်ပပၢ်ဖံဖုတဲဂုၤဘၣ်ဒုးလဲၤဘၣ်ဒုး တလဲၤလၢၤဘၣ် ကျဲဒုးကျဲကပိာ်တအိၣ်လၢၤဘၣ်မ့ၢ်နီၤ. ပှၢ်ဒုးပှၢ်ကဒိၣ်န့ၣ်အလီၢ်ဒုး တဲလီၤတံၢ်တဘၣ်ဘၣ်. အဝဲကၠီကလဲၤပိာ်ကွၢ်နခံတဂၤယံၤနၤဧၢ. ပှၤတဘျီန့ၣ်နီၤ မၤသးတဝီသးပှၢ်န့ၣ်နၤ ခွဲးတံၢ်ဝဲဒၣ်ဖးဝါဘျီကြဲးကြဲးနီၤ ကစၢ်တဝီသးပှၢ်နီၢ်မုၣ်ဘၢၣ်အပၢ်န့ၣ်တဝဲ. အပှၤ ပျဲလဲၤအီၤ ပျဲလဲၤအီၤ ဖိဒိၣ် တကိးမ့ၢ်အါထီၣ်ဒီးမီၤဆိတဂၤဒုး မၤသးသးဆိထီၣ်တယဲၢ်ဝဲတဝဲ. အၢယၤအၢယၤ, သနာ်က့နခီၣ်န့ၣ်ဘၣ်ကိၢ်ဘၣ်ဂီၤတဂ့ၤအီၤကၠီ, တသီခံသီနကဘျါဝဲလီၤမ့ၢ်နီၤ. ပှၤမီၤဆိကွဲးန့ၣ်န့ၢ်ဝဲတကိးနီၤ မၤသးလီၤတူၢ်လီၤဆီဒ်န့ၣ်နၤဧၢတဝဲ, ပှၤမ့ၢ်သးခုတၢ်မညါတဝဲ. ပှၤတဘျီန့ၣ်နီၤ စံၣ်လီၤဝဲတူၢ်ကျဲတူၢ်ကျဲနီၤ က့ၤလၢဟံၣ်လီၤတဝဲ, ပှၤကၠီထီၣ်ဒီးထီၣ်ဒီးမီဒီးကျိဒီးဝၣ်ဒီးပျၢ်နၤဧၢ ဆိပြးလီၤတဝဲ. ဝံၤနီၤဒီးဃိဒီးဃါပှဲၤပှဲၤမး ပကတဲမးနီၤဃါဝဲတဝဲ. တဘျီန့ၣ်နီၤ ထိလီၤခိၣ်လၢတဝီသးပှၢ်ဟဲထီၣ်ယံၤလီၤဝဲ. ဟဲတုၤလီၤန့ၣ်နီၤ တဘျီန့ၣ်နၤ တဝီသးပှၢ်န့ၣ် ဂဲၤအီၣ်ဂဲၤအီတၢ်ဖံးအါဖိနီၤ မံထီၣ်ယံၤလီၤတဝဲ. အီၣ်သကိးအီသကိးဝဲနၤဧၢနီၤ မ့ၢ်ဘၣ်တဲလၢအဖုၣ်တဝဲ. ဟါလီၤခီလီၤတဲကိးဒၣ်ဃဲဃဲဃဲနီၤ. တဘျီန့ၣ်နီၤ တၢ်ပိာ်မုၣ်ဖိလၢမဆါကနီၤ တိၢ်နီၣ်သးဒီးဖးဝၣ်ဘျီဖဲတဝီသးပှၢ်ဟံၣ်ပူၤနီၤ မၤလိဝဲတနၤန့ၣ်တဝဲ. ပၢၢ်ထီၣ်လံနၤဧၢ ဘၣ်ထံ ဘၣ်လီၤဖိဒိၣ်မုၣ်, နီၣ်ထိၣ်ကံၢ်ဟဲထီၣ်ထီၣ်ထီၣ်ထံဒဲး, ပှၤနီၣ်ထိၣ်ကံၢ်န့ၣ် ပဃးထီၣ်ဝဲဃီန့ၣ် ကြီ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 နီၤ. တဘျီန့ၣ်နီၤ လဲၤထီၣ်ဝဲလၢ ပကတဲမးနၤ တဝီသးပှၢ်ဟံၣ်ပူၤန့ၣ်ဃဲနၤ, ကွၢ်ဝဲပကတဲမးနီၤ မိၤဆိကွဲးဖျါဖျါ ကွၢ်ဝဲဖးဝၣ်ဘျီဖျါတဝဲ. ပှၤတဘျီန့ၣ်နီၤ တၢ်တဲဝဲဘၣ်ဃးလၢ ပကတဲမးနီၤ နီၣ်ထိၣ်ကံၢ်န့ၣ် အိၣ်ဒီးဖံခံဂၤလီၤမးနီၤ. ဘၣ်ဒီးဖံဒုးကမၤလိဧါဒီးတဲတဘၣ်အီၤနီၤ. ပှၤကညီအိၣ်ဒီးတၢ်သ့တၢ်ဘၣ်အိၣ်တအိၣ်နီၤ. သနာ်က့နၤ လိၣ်ဘၣ်အဝၤဖိသၣ်ခွါလၢတၢ်သ့တၢ်ဘၣ်ဒုးတဲလီၤတံၢ်တဘၣ်အီၤနီၤ. သနာ်က့နၤဧၢ ကွၢ်ဃီၤဝဲတဝီသးပှၢ်မဲာ်န့ၣ်ဃဲဃဲဃဲနၤ. ပှၤတဝီသးပှၢ်ဧၢ သးဟဲတဘျီညါအံၤ သးအဲၣ်ဒိးတဲသကိးတၢ်လၢကၠီဖိတဂၤအံၤမးနီၤ. ဒီးလီၤဒ်မုၢ်ကၠီဒဲး, နၤလီၤနၤလီၤကၠီတဝဲ. မ့ၢ်သးဒုးတၢ်လဲၤတၢ်က့ၤအိၣ်ဝဲ, ဒ်မုၢ်နီၤ သးတမၤတံာ်တာ်သးသးဒီးပိာ်မုၣ်ပိာ်မၢၤမးနီၤ ဖးဝၣ်ဘျီတဲတၢ်ပျီပျီလီၤတဝဲ. ပှၤနီၣ်ထိၣ်ကံၢ်န့ၣ် မ့ၢ်သးဂၢၢ်ညီကယီကယီနၤဧၢ. နီၣ်ထိၣ်ကံၢ်န့ၣ်နီၤ လဲၤဘူးလီၤဒီးပကတဲမးနၤ ဘၣ်ဃးလၢပကတဲမးနီၤ ဖးဝၣ်ဘျီတဝဲ. ကၠီဧၢ, ဘၣ်ဃးလၢနတၢ်ဖံးတၢ်မၤန့ၣ် တလိၣ်လဲၤယံာ်ယံာ်လီၤမးနီၤ. အဝဲအိၣ်တ့ၢ်ဖဲတီၢ်သီခံသီ, လဲၤမံအိၣ်တကိးသး လဲၤအီၣ်မ့ၤအီထံလၢသးဟံၣ်န့ၣ်, အဝဲန့ၣ်သးကမၤစၢၤနၤသ့လီၤမးနီၤ. ဘၣ်ဃးလၢနတၢ်ဖံးတၢ်မၤ နတၢ်ကီတၢ်ခဲန့ၣ်ကလဲၤတၢ်ဘျီညါအံၤ. ပှၤတဘျီတဝီသးပှၢ်သးအံၤန့ၣ်အီၤယံၤနၤ နီၣ်ထိၣ်ကံၢ်ဂၤမၤသးဒီးမုၢ်ကီၤလံၢ်လိၤလိၤဘၣ်လိၤလိၤနၤဧၢတဝဲ. တဝီသးပှၢ်ကဲထီၣ်မၤရီ နီၣ်ထိၣ်ကံၢ်, ယတဲနၤတဘျီဘၣ်တဘျီန့ၣ်နဂၤအံၤ တမှဲတဘျီဖဲဟဲန့ၣ် နမၤဒ်လီၤ, ကံၣ်လီၤကံၣ်လီၤ, လၢနကၠီတဂၤန့ၣ် ဟဲမၤပ့ၤပအိၣ်ဒီးလီၤတိၢ်လီၤဆီနၤဧၢ, ပှၤနမှဲတဘျီကဲမ့ၢ်ကဘၣ်လဲၤတၢ်ဒီး ပဘၣ်မံဘၣ်ဂဲၤနၤဧၢ, ကံၣ်လီၤကံၣ်လီၤ, ဒီးနဖံသးပှၢ်ဒီးမုၢ်နၤတၢ်ခံနၤဧၢ, နဟးကရူၢ်ဟးကြီတဲနၤ, မုၢ်မ့ၢ်ဟါလီၤန့ၣ် ကံၣ်လီၤဃီတဂ့ၤနၢ်ဝဲဒီး ပှၤနီၣ်တိၢ်ကံၣ်ဂၤန့ၣ်နၤဧၢ, နီၢ်ဖုလဲၤဝဲဒၣ်ဖးဝါဘျီခိၣ်သူန့ၣ်တဲဝဲ, ပှၤနၢမူလီၤဝဲစုန့ၣ် မ့ၢ်တၢ်ဘၣ်မုာ်တၢ်မးတဲဝဲ, ကံၣ်လီၤဝဲဖဲဃီန့ၣ် ကိညီကိညီနီၤ ထိလီၤကိလိၤဖံအိၣ်န့ၣ်နၤဧၢတဲဝဲ, သူၣ်ခုသးခုက့ၤမးတဲဝဲ နီၣ်တိၢ်ကံၣ်ဂၤနၤ လီၤမၢ်န့ၣ်လီၤတဲဝဲ ပှၤတၢ်မၤဘၣ်ပကတဲမးနီၤ ဖးဝါဘျီသးဒ်လဲၣ်န့ၣ်, တၢ်ပိာ်မုၣ်ဂၤဘၣ်ကရီ, တၢ်ဝံတၢ်နါမုၣ်ပှၢ်ဂၤတဂၤန့ၣ် အလံၤမုၣ်ဂၤဒီးနီၤ, အသးန့ၣ်မၤသးဟဲထီၣ်ကယီယီ, အသးလွဲၢ်ဖျၢၣ်ဒီး တမ့ၢ်ဘၣ်အံၤ, ပှၤမုၢ်ဆ့ၣ်မုၢ်ဂီၤလီၤတဲဝဲ တၢ်လီၤမၢ်နၤ, ပှၤတပာ်သူၣ်ပာ်သးဒီးယလီၤတဲဝဲ, တဘျီန့ၣ်နၤ ဖးကွဲၤမီၤဆိန့ၣ်မးနီၤ, ပှၤလီၤဝဲပကတဲမးနၤ အဝဲဒၣ် ဖးဝါဘျီဖံဘၣ်အိၣ်န့ၣ် ဖဲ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 , ဒီးဖျီၣ်ဖုဒံးနၤအံၤ, နီၣ်ထိၣ်ကံၣ်ဖုလဲၤနခိၣ်သၣ်ဃံဒီးလီၤဂာ်နၤ တၢ်န့ၣ် လီၤကထုအီၣ်ပီၣ်ငီၢ်ငါလံမ့ၢ်လဲၤကၠီတဲ, တမ့ၢ်ဘၣ်တမ့ၢ်ဘၣ်ကၠီ, တဝီသးပှၢ်တဘၣ်နီတမံၤဘၣ်နီၤ သနာ်က့ဒီးမီၢ်ကီးဒုတၢ်, တဘျီတခီၣ်ဒီးအဲၣ်ဒိးပာ်မုၢ်ပာ်တကိးဒီးပှၤဒ်လီၤတဲဝဲ အဝဲန့ၣ်မ့ၢ်လီၤ အဖိဒိၣ် တၢ်ပိာ်မုၣ်ဂၤနၤဧၢ, စါပိာ်ခွါမဲာ်သၣ်ပိာ်လံဟဲအိၣ်ယၤမုၢ်, တဝီသးပှၢ်န့ၣ်ဆ့ၣ်နီၤက့ၤဝဲဃဲဃဲဃဲနၤ, တဘျီန့ၣ်နီၤ တဲလိာ်သးဘၣ်နးဘၣ်နးလီၤန့ၣ်နီၤ, ခဲန့ၣ်နၤ တီပြးလၢတဂၤကစၢ်လီၢ်မံလီၢ်ဂဲၤလီၤန့ၣ် မံက့ၤဝဲန့ၣ်လီၤဒီး ပှၤတုၤလၢမုၢ်ဆ့ၣ်ဝီလီၤန့ၣ် ဂီၤမး, တဝီသးပှၢ်နီၤ သ့ၣ်ညါဝဲဘၣ်ဃးလၢဖးဝါဘျီအံၤ ပှၤကညီကလီကလၤတမ့ၢ်ဘၣ်နီၤ ပှၤကညီသရၣ်ဖးဒိၣ်ဒီးတဂၤညါတဝဲ, တဘျီန့ၣ်နီၤ ထုးထီၣ်ဝဲဒီး ပကတဲမးနၤ ထၢၣ်ပူၤန့ၣ် တၢ်နၢၤတဂၤတဝဲ, ကဲ တဝီသးပှၢ်ဧၢ, အဝဲအံၤ တဲတမံၤဘၣ်တမံၤမးနီၤ သနာ်က့န့ၣ်နၤ ဘၣ်ဃးလၢတၢ်နၢၤတဂၤအံၤ သးခံနၤ နကဲတဝီသးပှၢ်မးနီၤ, ဘၣ်ဃးလၢပှၤကူၣ်နၤ ပှၤမၤနၤတမံၤမံၤတန့ၢ်ဘၣ်မးနီၤ, တၢ်နၢၤတဂၤအံၤ ဟးဝ့ၢ်လၢနထၢၣ်ပူၤအံၤဒီး ပှၤတဘျီန့ၣ်နီၤ ဟ့ၣ်လီၤဝဲတဝီသးပှၢ်လီၤန့ၣ် တဝီသးပှၢ်န့ၣ်နၤဧၢ တဲထီၣ်ဧၢ ဖိဒိၣ်, ဒီးနကဘၣ်လဲၤကျဲဒီတဘိညါ တလဲၤကၠီၤတၢ်နၢၤဂၤအံၤ, တလိၣ်ဘၣ်ဖါတံၢ် ကွၢ်လၢသးထၢၣ်ပူၤတဝဲ ဝ့ၢ်တဘျီန့ၣ်နၤဧၢတဝဲ ဖးဝါဘျီအထၢၣ်ပူၤန့ၣ်နၤဧၢတဝဲ, ခိၣ်တိခါန့ၣ်နီၤ မၤသးဒ်သိးတၢ်တအိၣ်နီတမံၤဧါတဝဲ, တဘျီန့ၣ်တၢ်နၢၤဂၤနၤဧၢ အိၣ်မး တဘျုးဘိညါနီၤ ဖဲထၢၣ်ပူၤတဝဲ, နီၤလီၤဝဲပကတဲမးနီၤ ဘၣ်ဃးလၢတဝီသးပှၢ် တၢ်ဟဲပိာ်အခံတဖၣ်တဂၤတဘိတဂၤတဘိတဝဲ, လီၢ်ခံကတၢၢ်န့ၣ် မၤသးဒိၣ်တစဲးဖိနီၤ ဟ့ၣ်လီၤဝဲဘၣ်ဃးလၢ ဖးကွဲၤတဘိတဝဲ အံၤ ယဟ့ၣ်လီၤသုအံၤ ယသူၣ်အိၣ်သးအိၣ်ဘၣ်သုလီၤမးနီၤ အဝဲပကလဲၤဒၣ်ကျဲဒီတဘိအံၤ, အဝဲအံၤ တၢ်မ့ၢ်ဂ့ၤဘၣ်ဒီး ထုးထီၣ်သူအီၤသ့လီၤမးနီၤ, တဘျီတဲသးဘၣ်နးဘၣ်နးနီၤ မ့ၢ်အီထံမတၤဝံၤတဝဲ, ပှၤသကိးအါထီၣ်တဂၤဒီးနီၤ မီၤဆိဖးကွဲၤတဝဲ, တဘျီန့ၣ်နီၤ ကအံၣ်လီၤလၢနၤ ထိလီၤခိၣ်န့ၣ် ထီၣ်တၢ်တဝီဒိၣ်ဝဲနီၤ တွံၢ်လဲၤလီၤသးဖးထီတဝဲ ထီၣ်တလၢထီၣ်တဝီလၢနၤဧၢ, ပှၤမၤအီၣ်ဃုာ်မၤအီၣ်သံၣ်အိၣ်လီၤနီၤ, မၤသးပှၤဒဲပှၤဃုာ်ဒုတလၢဒံးဘၣ်တဝဲ, ခီလီၤတထံကျိတဘိန့ၣ် ကွၢ်လီၤလၢ်ကီတပၤန့ၣ်တဝဲ, မ့ၢ်ဝဲကွၢ်ကဆီကွၢ်ပနၢ်ဒုတဲတဘၣ်ဘၣ်တဝဲ, တဘျီန့ၣ်နီၤ ထီၣ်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 , တလၢတဝီလီၤန့ၣ် ခီလီၤသံၣ်ပှၢ်မုၢ်သီထိပူၤလီၤတဝဲ ပှၢ်လဲၤအိၣ်ဘှံး, လဲၤအိၣ်ဘှံး လဲၤအိၣ်ဘှံးနီၤ, တဘျီန့ၣ်နီၤ မၤသးလၢပကတဲမးနီၤ, ဖးဝါဘျီအဂီၢ်ဒီး န့ၢ်ဝဲဒၣ်ကျဲဝဲပျးကျဲတဂၤလံမးနီၤ, ပိာ်လီၤဝဲဒၣ် ပကတဲမးနၤ မီၤဆိဖးကွဲၤ ပံပၢ်ဃိန့ၣ်တဝဲ, ကဲ ကၠီဧၢ အါကိးအါထါနီၤနီၤ, နကဲဝဲဒၣ်ကျဲမးနီၤ, ကျဲဒုးတဘၣ်နီတမံၤဘၣ်, မ့ၢ်ပာ်နၤဒုးလဲၤဘူးလီၤဖုဒံး နမ့ၢ်တပာ်အီၤဒုးကၠီလဲၤတဘူၣ်ဘၣ်နီၤ, ကၠီကတဲညီနၤလိၤလိၤလီၤ. အဝဲဘၣ်ဃးလၢကျိအဝဲကျဲပျးကပိာ်ဒုတဘၣ်နီတမံၤဘၣ်. ပှၢ်တဘျီန့ၣ်နီၤ မီၤဆိဖးကွဲၤန့ၣ်နၤ ထိလီၤခိၣ်န့ၣ်လဲၤလၢမဲာ်ညါလီၤတဝဲ. တဘျီန့ၣ်နီၤ ထီၣ်တလူၢ်လီၤဒီးကွၢ်လဲၤတၢ်ပၢထံထံထီကစၢၢ်ထံထံနၤဧၢ, ဒီးတၢ်ကိၢ်တၢ်ကဲနၤ, အိၣ်ဘှံးအိၣ်သါနၤလၢကစၢၢ်ကလိကဆိးနီၤ, အီထံအီနိတၢ်ဝံၤတၢ် ထီၣ်ဝဲကစၢၢ်နၤ ဒ်သိးစိလူၢ်နီၤ တၢ်ကိၢ်ကပှ့ၤလံကံန့ၣ် စိထူၣ်လဲၤလဲၤတဝဲ. ထီၣ်လၢအဒီခိၣ်ကွၢ်ကအိၣ်ဃီလီၤန့ၣ်တဝဲ. ပှၢ်အဝဲဒုးလဲၤတုၤဝဲအကတီၢ်ထံးဒုးမုၢ်ဟါတဝဲ. အဝဲတဟဲဘၣ်ဝဲယၤသုပုၢ်ဒ့, ကၠီဟဲကျဲတဘိဒုးမၤသးဘၣ်ဒီးတဟဲဘၣ်ယံၤ ကွၢ်နီၣ်တၢ်တဘၣ်လီၤမးနီၤ. အဝဲဒုးနီၣ်စ့ဂၤလၢညါဟဲဖဲတၢ်လီၢ်တီၤ မ့ၢ်ကွၢ်ကၠိဃီၤဒုးမုၢ်ထူၣ်လီၤမးနီၤ. အဝဲဒီးမုၢ်ဃ့ၢ်လီၤဒံး ပကဘၣ်လီၤဖဲကစၢၢ်ဖးဒိၣ်တလူၢ်ခီၣ်ထံးလီၤန့ၣ်, မုၢ်တဂၤဟါန့ၣ်ပှၤမူနီၢ်လီၤ ပကဘၣ်လဲၤမံဖဲန့ၣ်, လဲၤမံဖဲန့ၣ်နာ်က့သ့ၣ်န့ၣ် ဘၣ်ပလီၢ်သးအီၤ. အဝဲဘူးထီၣ်ဘူးလီၤဒီး ဘီသိၣ်ပှၢ်တၢ်လီၢ်မးနီၤ. ဘီသိၣ်ပှၢ် တၢ်ကယူၤပှၢ်နီၤ မတၤဒုးပှၢ်လဲၣ် အိၣ်ပှၢ်ဒီဒူၣ်လီၤတဝဲ, သနာ်က့မ့ၢ်လဲၤခီဖျိဒီး ကဘၣ်တိၢ်ကၠီမၤကၠီထီၣ်သးလီၤ, ဘၣ်ကိၢ်ဘၣ်ဂီၤတဂ့ၤကၠီ သနာ်က့န့ၣ် နပျးကျဲမ့ၢ်ဘၣ်န့ၣ်က့ၤလီၤမးနီၤ. ပှၢ်တဘျီန့ၣ်နၤ မိၤဆိဘၣ်ကွဲးန့ၣ် ကနၣ်ယၢ်ခီယၢ်ခီနၤ ပှၤလၢတၢ်နါမုာ်ပကတဲမးနီၤ တဂၤန့ၣ် မ့ၢ်ကဲထီၣ်သးဒ်လဲၣ်ဒုးတဲတဘၣ်ဘၣ်နီၤ. ဘၣ်မနုၤဃိလဲၣ်န့ၣ်နီၤ ပုၢ်ဒ့ဖးဝါဘျီဂဲၤဝဲန့ၢ်အီၤန့ၣ်မးနီၤ တၢ်စိတၢ်ကမီၤဖးဆူညါမးနီၤ. ဖဲအဝဲသ့ၣ်တဲသကိးတၢ်ဆၢကတီၢ်နီၤ ဖဲကခီလီၤဝဲဒၣ် ကဟံးန့ၢ်တၢ်အိၣ်ဘှံးအိၣ်သါဆၢကတီၢ်န့ၣ်တဝဲ ပှၤမၤသးနီၣ်ထိၣ်ကံၣ်ဒီး ဖံကနီၤလံတဝဲ, နီၣ်ထိၣ်ကံၣ်အဖံန့ၣ်တနီၤနီၤ ရူရူရူတဝဲ, ဖံလံၤဒီး, ဘၣ်လီၤဖံ, တၢ်ပိာ်မုၣ်ဖိတဂၤန့ၣ် နလဲၤဂဲၤန့ၢ်ယၤနၤ, မ့ၢ်သံဒီးဖံကအီၣ်ဝံကလၤဒံး, အဝဲဖံညၣ်ကဘီၣ်လီၤ ဖံဒီးဒိၣ်တၢ်ကဂ့ၤထီၣ်လီၤတဝဲ, ဖံဒိးကးလၢသူယါန့ၣ်မးနီၤ, ပှၤသ့ၣ်ညါဘၣ်တဝဲ သနာ်က့နၤ သးကညီၤဝဲလံၤမုၣ်ဒီး အိၣ်ဂ့ၤလံၤမုၣ်ဖဲတဝီပူၤလီၤတဝဲ. ပှၤတဘျီန့ၣ်နီၤ နီၣ်ထိၣ်ကံၣ်နၤက့ၤဝဲလၢအဖံအိၣ်န့ၣ်ဃဲဃဲဃဲနၤ, ပှၤကွၢ်ဝဲဖံဒ်နၤဧၢ မဲာ်သၣ်ကျိမးဂီၤအိၣ်နၤ ဆိးမၤလီၢ်ခံကုာ်တဝဲ, ဖံနမဲာ်သၣ်ထီၣ်ဂီၤလဲၣ်, သီသဲတဂ့ၤ ပှၤကနၢ်ဟူ, မၢလီၤနၤဒီး နမၤတန့ၢ်နီတဘျီဒံးဧါ. အပှၤဖံတၢ်နမၢလီၤပှၤဒုး နဝံနကလၤအိၣ်လၢပလိၤဝဲဖံ, သနာ်က့န့ၣ်နၤ နဲနအိၣ်ဒီးတၢ်သ့တၢ်ဘၣ်ဒီး ဝဲတၢ်သ့တၢ်ဘၣ်တအိၣ်ဒီး, သနာ်က့နၤခဲဒုးနၤတချုးလီၤယ့ၢ်လီၤဖံဧၢ, ပှၤခံမံၤတမံၤဒီးဖံဧၢ ထံၣ်ဝဲလီၤတူၢ်လီၤဆီတဂၤနီၤ, ဘၣ်ထွဲလိာ်သးဒီး ပကတဲမးနီၤ, နီၢ်မုၢ်ဘၢၣ်အဂ့ၢ်အကျိၤလီၤ ကလဲၤထီၣ်ဟံးန့ၢ်ဝဲမုၢ်နီၢ်မုၢ်ဘၢၣ်အကသံၣ်ကသီတဝဲ, မုၢ်ဂၤလဲၣ်နၤ အံၤဟဲတၢ်ပိာ်ခွါဖိဖဲ ပှၤတဘှံးနပျီဟဲဝဲ တဝီသးပှၢ်ဟံၣ်န့ၣ်ယၤဖံလံၤ, နတတဲဆိဖံလဲၣ်ဖံလံၤ, အပှၤဒီးတသ့ၣ်ညါယ့ၢ်ဖံ, ဆိကမိၣ်သးပှၤတဘှံးနပျီမီၤဆိဃုအီၣ်ဃးအီၣ်တၢ်ဒ်န့ၣ်လီၤဝဲ, နသူၣ်ကီၢ်နၤတသ့လဲၣ်နၤ, တၢ်ပိာ်မုၣ်ဖိဘၣ်ဃးလၢနီၢ်မုၢ်ဘၢၣ်န့ၣ် အသွံၣ်ဒီးဝံၣ်, အဝံအကလၤဒီးဆူၣ်, အဝဲန့ၣ်ဖံမ့ၢ်အီၣ်ဝဲန့ၣ် ဖံတၢ်စိတၢ်ကမီၤတၢ်သ့တၢ်ဘၣ်န့ၣ် ကထီၣ်ဒီဒူၣ်ဖံလံၤ, ပှၤ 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 အဝဲဒုးနၤညါနကဘၣ်လဲၤဒီး, လဲၤဖဲလဲၣ်ဖံ, လဲၤထီၣ်မၤပ့ၤပိာ်ဘၣ်ဃးလၢပှၤလဲၤထီၣ်ဝဲဒီးလၢ အဝဲဒၣ်မုၢ်ဃါပှၢ်သ့ၣ်တဖၣ်န့ၣ် မ့ၢ်န့ၢ်ကသံၣ်တညီဘၣ်, နီၢ်မုၢ်ဘၢၣ်န့ၣ် တၢ်ဆူးတၢ်ဆါဘျါဝဲလီၤ. ပှၤဘၣ်ဃးလၢနီၢ်မုၢ်ဘၢၣ်ဂၤတသံနီတဘျီဘၣ်အံၤ အဝံကလၤဆူၣ်မး ဖံဝါလဲၤလိဝါတန့ၢ်ဘၣ်နၤ. ပှၤတဘျီန့ၣ်ဒီး နီၢ်ထိၣ်ကံၣ်န့ၣ်ကနၣ်ယၤခီ ယၤခီ ယၤခီနၤ, အပှၤဖံမ့မ့ၢ်ဒ်န့ၣ် ဘၣ်မၤစၢၤနၤဒ်လီၤ. တနၤညါအံၤ ယကဝီၢ်လၢနလိၤနီၤ, တလီၤဂာ်နကစၢ်ဘၣ်. လဲၤထီၣ်မၤပ့ၤပိာ်မၤတၢထီၣ်တၢလီၤပှၤသ့ၣ်တဖၣ်န့ၣ်, သနာ်က့ဘၣ်ဃးလၢပှၤကညီတၢ်သ့တၢ်ဘၣ်တအိၣ်သ့ၣ်တဖၣ်န့ၣ် ဝၢ်ဃုာ်လီၤဘျီန့ၣ်, အပှၤဖံမ့ၢ်န့ၣ်လၢပှၤကျါဒုးအိၣ်ဒီးပှၤတၢ်သ့တၢ်ဘၣ်တဂၤ, ကလဲၤထီၣ်ဝဲလၢမုၢ်ဃါပှၢ်န့ၣ်, ခံမံၤတမံၤန့ၣ်လၢကျါန့ၣ် ပာ်ဃုာ်ဒီးမိၤဆိကၠီဖးကွဲၤဒီးယ့ၢ်တဝဲ ဖးကွဲၤဂၤန့ၣ် ဖးကွဲၤလီၤ. တမ့ၢ်လၢတၢ်စိတၢ်ကမီၤတၢ်သ့တၢ်ဘၣ်အိၣ်တဲတဘၣ်. သနာ်က့န့ၣ် ဒ်သိးတဲယၤပှၤတဂၤန့ၣ် ဘၣ်ဒီးတၢ်စိတၢ်ကမီၤကိးဒိၣ်န့ၣ် ကၠီဖးကွဲၤဒံးဘၣ်ဝဲန့ၣ်, ဒီးပှၤတမှံၤတပျီတဂၤန့ၣ်ဖံတဝဲ, မၤတထံၣ် မၤတထံၣ်, မၤဒၣ်ဝဲနီၤ နီၢ်မုၢ်ဘၢၣ်တဂၤအံၤနီၤ, စးထီၣ်ဖဲခးယၤဒီးကျိန့ၣ်ဒၣ်ဧၢ တၢ်ကဲထီၣ်သးနၤ ပှၤ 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 ပှၤ, အဝံအကလၤဒီးဆူၣ်, အသွံၣ်အထံဒီးဆၢဘၣ်ဖံထံၣ်န့ၣ်ဖံလံ. ပှၤတဘျီန့ၣ်ဒီး ဘၣ်ဃးလၢဖးဝါဘျီဒီး ပကတဲမးနၤ, မိၤဆိဖးကွဲၤန့ၣ်ဒီး ဒီးတဝီသးပှၢ်ပှၤဒူတဝီန့ၣ်, လီၤတုၤဝဲကစီၣ်ကီၢ်ထံးလီၤဒီး ဃုန့ၢ်ဝဲတၢ်လီၢ်တၢ်ကျဲနီၤ ဘံဘံဘၢလီၤယဲလီၤတဝဲ တဘျီန့ၣ်ဒီး ခဲန့ၣ်နၤ ဂဲၤအီၣ်ဂဲၤအီနၤပှၤ ဘၣ်ဃးလၢ မိၤဆိဖးကွဲၤန့ၣ် တဲထီၣ်ဝဲဒၣ်ဘၣ်ဃးလၢဖးဝါဘျီန့ၣ်, ကဲ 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 တဲတမံၤဘၣ်တမံၤနီၤ, အဝဲဟးလီၤဘှံးလီၤတီၤ အီၣ်ဝ့ၢ်ဝ့ၢ်မံမုာ်မုာ်လီၤ. အံၤ သးဟဲဝံဘၣ်ဘၣ်ဃးလၢတၢ်ညၣ်ကၢ်သ့ၣ်တဖၣ်အံၤ, သးကဖီဒုးအီၣ်သုမ့ၢ်နီၤ. မိၤဆိဖးကွဲၤစုလီၢ်အံၤ တဝီဖျၢၣ်အံၤ ပှၤမ့ၢ်အီၣ်ဘၣ်တဂၤန့ၣ် ပှၤသးပ့ၤနီၣ်တန့ၢ်လၢၤဘၣ်နၤ. ပှၤတဘျီန့ၣ်နီၤ တဝီသးပှၢ်ဒုးဘၣ်ဒီး အီၣ်တၢ်မံၤလၢညါဝံၣ်ယဲနီၤ ကဲမိၤဆိဒ်န့ၣ်တဝဲ. ကဲ ဖိဒိၣ်ဖးကွဲၤန့ၣ် ဖီဒံတဝဲ, ပှၤဖးကွဲၤဒုးဘၣ်ဃးလၢအူတယံၤတပၤဒုး မိၢ်နီၣ်လီၤယဲလီၤတဝဲ. ပှၤဖးကွဲၤလူၤဒ့စီဖဲတၢ်တရိပူၤန့ၣ်နၤ မ့ၢ်မတၤဒုဒီးမတၤဒုဒီးလၢတဲဘၣ်ဝဲတဝဲ. ပှဲၤပှဲၤစုဒ့ကီးလိၤလီၤယဲလီၤ ဟးက့ၤဒီးလီၤဖီထီၣ်ကလါလီၤခွံခွးနၤ, ပှၤအီၣ်ဃိးဒ်န့ၣ်နၤ မဲာ်ကျိၣ်နါကျိၣ်ဒီးယဲလီၤတဝဲ. ကဲ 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 ဘုလီၤမ့ၤ ဘုလီၤမ့ၤ, ပှၤယဃိကသူထံတပၢၤကလၢၤဘၣ်ဖုးတဝဲ. ပှၤတဘျီန့ၣ်ဒီး ဒါလီၤတကွံလၢတဂ့ၢ်ဖးထီနီၤ ခံဘ့ၣ်သၢဘ့ၣ်နၤ, ပှၤဒ်ထီၣ်ဝဲမ့ၤခိၣ်ဒံၣ်မတၤနီၤ တဘျီန့ၣ် အီၣ်လံတဝဲ. နအီၣ်ယၤအီၣ် နအီၣ်ယၤအီၣ်နၤ ပှၤဖံးဖိနၤဧၢ ဘၣ်ကပျံၤလီၤနၤ. ကဲ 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 တဲတမံၤဘၣ်တမံၤ, အဝဲဒုးယလီၤဘှံးလံတဝဲ. ဖးဝါဘျီကွၢ်ဃီဖးကွဲးန့ၣ်တဲဝဲ, ဟးဒီဒီနံၤအီၣ်မ့ၤကးကးမ့ၤလီၤတဲဝဲ, ပှၤဘၣ်နီၤအီၣ်န့ၢ်မ့ၢ်န့ၢ်မးနီၤ မံတယိာ်နီၣ်သးဂ့ၢ်ပှဲၤပှဲၤလီၤ, ပှၤကညီဘၣ်နီၢ်နီၢ်ဒ်န့ၣ်တဲဝဲ. မီၤဆိဖးကွဲးန့ၣ်နီၤ ဖီၣ်ဃုတ့ၢ်ဂၤဒီးကျိဃဲဃဲနၤ, ပာ်လီၤဝဲဃာ်ဝဲတၢ်ကပၤန့ၣ်, ကဲဖုဒ့ကၠီကးမံတယိာ် မ့ၢ်မံနီၣ်သး တနီၣ်သးန့ၣ် နမ့ၢ်ဘူၣ်သးမံကိးဂဲၤထၢၣ်ကၠီ တဘၣ်နီတမံၤဘၣ်အါတူၢ်အနၢ်တဂ့ၤ. ပှၤဖးကွဲးန့ၣ်တီၢ်လီၤကသါကြီကြီတဲဝဲ, ဖိတအိၣ်မါတအိၣ်နီၤ တၢ်ကိၢ်တၢ်ဂီၤလီၤယၤမံမုာ်အီၣ်ဝံၣ်ဒီးယ့ၣ်တဲဝဲ. ပှၤတဘျီန့ၣ်နီၤ ဖးဝါဘျီန့ၣ်တဲတကိးဒၣ် ပကတဲမးနီၤ ဒီးကစၢ်တဝီသးပှၢ်နီၢ်မုၢ်ဘၢၣ်အပၢ်နီၤ ဒီးပှၤဒူဖိတဝီဖိယဲၢ်ဂၤတဲဝဲ, နၤတဲယၤတဲနၤတဲယၤတဲနၤ ပှၤမၤသးလဲၤသးစ့ဖိနီၤနၤ. ပှၤဖးဝါဘျီန့ၣ် ကနၣ်ထံအီၣ်ဒၣ်လံနၤဧၢတဲဝဲ. ဖးဝါဘျီကနၣ်ထံအီၣ်ဒၣ်နၤဧၢ နံၤနူ နံၤနူ နံၤနူတဲဝဲ. ပှၤတဘျီန့ၣ်နီၤ တုၤလၢဖးဝါဘျီကိးထီၣ်ဧၢဘျီန့ၣ်တဲဝဲ, တဝီသးပှၢ်ဒီးပှၤဒူဖိတဝီန့ၣ် ကွၢ်ဃီသးမဲာ်သၣ်တဂၤတဂၤတဂၤနၤ, ဖျီဖိဒိၣ်တဲဝဲ, မၤကဲဒိၣ်ထီၣ်မ့ၣ်အူ မၤကဲဒိၣ်ထီၣ်မ့ၣ်အူတဲဝဲ. ပှၤဆိကဲထီၣ်မ့ၣ်အူလံနၤဧၢ တဘျီန့ၣ်နီၤ ပှၤသံးပိၢ်ဝၣ်ပိၢ် ပြီပြီပြးပြးနၤ မီၤဆိဖးကွဲးန့ၣ်နီၤသးယီၤတဲဝဲ. တဘျီသုဒၣ် ကပီကပြုၢ်ပာ်မံန့ၢ်ဝဲလဲၣ်. တမ့ၢ်ဘၣ်နၤ ကၠီဖးကွဲးအိၣ်ခိးဆိတဲဝဲ. ပှၤဖးကွဲးန့ၣ်နၤ ဒ်သိးကဲမီၤဆိဒုးသ့ၣ်ညါဒီးယလီၤ. ဒီးဖျီၣ် တၢ်မၤဘှ့ၣ်ယၢဘှ့ၣ်ဒ့, တၢ်မၤဘှ့ၣ်ယၢကၠီလီၤတိၢ်လီၤဆီရၤမးတဲဝဲ. ကဲကဲကဲ နသုကျိသုဝဲၢ်မိၢ်န့ၣ်နီၤ ဖီထီၣ်ကျိဖီထီၣ်ဝၣ်အီၤ တဘၣ်နီတမံၤဘၣ်, ကတီၤပာ်သးဘၣ်လံလီၤတိၢ်လီၤဆီရၤမး. မိၢ်ကိးဒီးတချုးသးမံဒီးခါဒီး ဘၣ်ယၤတၢ်ဖိလံၤဖိဃၣ်နၤဧၢ လၢသ့ၣ်ပပှၢ်ပူၤပှ့ၤသီၣ်ကမဲာ်စံစိၤမုာ်တပှၢ်နၤဧၢ ဘၣ်နၢ်ကု. တဘျီညါအိၣ်မးဘှ့ၣ်ယၢခါတယၤတဘၣ်လဲၣ်နၤ. ပှၤတဘျီလၢအယံၤနၤဧၢ, ကလုၢ်သီၣ်ဒုးမၤသးနမဲာ်လဲၤဒုးဘၣ်တကဲးအိၣ်ဒီးယ့ၣ်တဲဝဲ. မၤစၢၤက့, မၤစၢၤက့တဲဝဲ. ဝ့ၢ်ကလုၢ်န့ၣ်သီလီၤဂာ်လၢဖိသၣ်မုၣ်ဒိၣ်ထီၣ်သီနီၤ ဆံခွံဆံဃိးသ့ၣ်တဖၣ်န့ၣ် ကလုၢ်မုာ်တပှၢ်န့ၣ်တဲဝဲ. မၤစၢၤက့, မၤစၢၤက့တဲဝဲ. ပှၤတဘျီန့ၣ်နီၤ မီၤဆိဖးကွဲးဒုးညီနုၢ်အသိးဒုး ဟးလၢပှၢ်ဒီးဒုးနၢ်ဟူဝဲယၤနီတဘျီတဲဝဲ. ပှၤဂဲၤထီၣ်မးရီကျါနၤ ကလဲၤလီၤတဲဝဲ ကၠီဒီးသ့ၣ်မုၢ်ခံတခံနၤဧၢ. ကၠီအိၣ်ခိးတဲဝဲ. ဒီးတမ့ၢ်ဘၣ်ဖုဒ့, လီၤဂာ်ဒ်သိး ပိာ်မုၣ်ပိာ်မၢၤဒီးလီၤဘၣ်တၢ်ကီတၢ်ခဲတဂၤလဲၣ်တဲဝဲ. အိၣ်ခိးအိၣ်ခိး. ပှၤမီၤဆိဖးကွဲးန့ၣ် ကနၣ်ယၢ်ခီယၢ်ခီနၤဧၢ, ဒီးကဲဝဲကၠီပှၢ်နီၤ ကဲန့ၣ်နၤဧၢ, လဲၤမံလၢသ့ၣ်ပှၢ်ပူၤတိဖဲန့ၣ် ဂဲၤမ့ၢ်လီၤတဲဝဲ. ပှၤညီတၢ်ဘျုးနၢ်ဖုတအိၣ်နၤဧၢ. တဘျီန့ၣ်တဲထီၣ်ဝဲပကတဲမးနီၤ ဖးဝၣ်ဘျီဒီးယဲနၤဧၢ, ပှၤလိၣ်တၢ်မၤစၢၤဝဲဖုဒ့. နအိၣ်လဲၤလိာ်ယၢ်လီၤကဲထီၣ်လဲၤ ကၠီထီၣ်ကၠီထီၣ်. ပှၤတဝီသးပှၢ်ဒီးပှၤဒူဖိတဝီကွၢ်ဃီၤဝဲပကတဲမးနီၤ. ဖးဝၣ်ဘျီန့ၣ်မ့ၢ်ထီၣ်ယဲ ဖိဒိၣ်, အဝဲဒီးဒ်သိးမီၤဆိလၢသ့ၣ်ပှၢ်ပူၤဒီးနၢ်ပၢၢ်ဝဲလီၤ. ဖါတံၢ်န့ၣ်ကဲထီၣ်မီၤဆိအံၤ ပှၤလဲၤမၤစၢၤဘျးဝဲတဲဝဲ. ပှၤတဘျီန့ၣ်နီၤ ဖးဝၣ်ဘျီဂ့ၤဂ့ၤမးကိၢ်ဒီးယဲလီၤနီၤ. ကဆိကမိၣ်ထံ ကဆိကမိၣ်ဆါနၤဧၢ, ကကနၣ်ထံတၢ်နၤဧၢ တချုးဘၣ်တဲဝဲ. ပှၤတဘျီန့ၣ်နီၤ ကၠီဒီးသ့ၣ်မုၢ်ခံဂၤခံဂၤဒီးကျိဒီးဝၣ်န့ၣ်တဲဝဲ ထိလီၤခိၣ်ပာ်အီၤ ဒီးဝဲပကတဲမးနီၤ မီၤဆိဖးကွဲးခံတဲဝဲ. တဘျီန့ၣ်နီၤ ဖျီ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 လီၤနၤ ပှၤမီၤဆိဖးကွဲးနီၤဒီးကလုၢ်ဒိၣ်ပၠးဒီး ပှၤယီၤပူၤနီၤဒီး တၢ်ဘိၣ်အံၤဒ်န့ၣ်လီၤဒီး ဟိလီၤကလၢာ်မးပှၢ်ဒီးယဲလီၤတဲဝဲ. ဟ့ တဘျီတအိၣ်ဝဲလဲၣ်နၤ ပှၤတၢ်မၤဘှ့ၣ်ယၢၤနီၤ ပှၤတဘျီန့ၣ်ဒၣ် ဖးဝၣ်ဘျီဒီးက့ၤက့ၤက့ၤအီၣ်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 နၤ, ပှၤတဘျီတချုးလၢက့ၤဒံးဘၣ်န့ၣ် လၢအယံၤန့ၣ်တဲဝဲ, အိ ပှၤဒီဒူၣ်န့ၣ်နၤ ကွၢ်ကၠီဝဲမဲာ်ညါန့ၣ် မဲာ်ချံဂီၤပာ်တဲဝဲ. ပှၤတဒုဒုဒုတမံၤလၢအဒိၣ်ဒီးယဲဘၣ် မိၢ်လိၣ်မိၢ်လိၣ်နၤဧၢ စုက့က့နၤဧၢ ဟဲညိညါန့ၣ် ကစၢ်ဧၢ တဲဝဲဒၣ်. ပှၤမ့ၢ်လီၤစဲးခီလီၤစဲး အိၣ်ခိၣ်သၣ်ခံဖျၢၣ်လီၤ မဲာ်သၣ်ချံခံတိၢ်ဂီၤအိၣ်နၤဧၢ စုခီန့ၣ်သိးပှၤကညီန့ၣ်တဲဝဲ. ပှၤညီပှီၤဝဲသ့ၣ်န့ၣ် လၢသ့ၣ်ခံဝၣ်ခံလီၤမၤဂီၤပာ်တဲဝဲ. ပှၤမီၤဆိဖးဝၣ်ဘျီတဲဝဲဒ်လဲၣ် ခးဒီးကျိခးဒီးဝၣ်တဂ့ၤ နမၤတန့ၢ်ဘၣ်တၢ်သ့ၣ်တဖၣ်အံၤ တၢ်တဂ့ၤတၢ်တဝါဘၣ်စိကမီၤနီၤ ထုးထီၣ်နသု ဒ်သိးဟ့ၣ်သုတၢ်နၢသ့ၣ်တဖၣ်အံၤတဲဝဲ. ပှၤထုးထီၣ်ဒီးတၢ်နၢဂၤဘ့ၣ်ဂၤဘ့ၣ်နၤဧၢ တချုးထုးထီၣ်တၢ်နၢဘၣ်ဒုး မီၤဆိပကတဲမးနီၤ ဘၣ်ဃးလၢဖးကွဲးန့ၣ် ကျိပာ်အိၣ်ထီၣ်လံနၤဧၢ ဝံလီၤတဒုနၤဧၢ ဘၣ်နီတမံၤဘၣ်တဲဝဲ. ပှၤအဲၣ်အံၤလီၤဝဲအမဲာ်န့ၣ်နၤ မီၤဆိဖးကွဲးန့ၣ် တၢ်လီၤက့ၤဝဲကျိန့ၣ်ဖးနၤ ထုးထီၣ်ဒီးတၢ်နၢနၤ ပှၤထံၣ်တဒုဒီးယဲလီၤတဲဝဲ. ပှၤတဝီသးပှၢ်နာ်က့သ့ၣ်န့ၣ် ဒီးပှၤဒူဖိတဝီန့ၣ် ဖိဒိၣ်ဧၢ မတၤလဲၣ်တခါအံၤ တဲအါတဲပိၢ်တဂ့ၤ ကုၤဂီၢ်ကုၤဂီၢ်တဘၣ်နီတမံၤဘၣ်နၤ. ပှၤတဘျီန့ၣ်နီၤ ဖးဝၣ်ဘျီန့ၣ်က့ၤနၤလီၢ်ခံအီၤတဲဝဲ. ဟ့ ဒီးဖျီဖုဒ့က့ၤလီၢ်ခံအီၤနၤဧၢ, ကုၤကုၤကုၤသ့ၣ်တဖၣ်အံၤ ကုၤကုၤဂီၢ်တဘၣ်နီတမံၤဘၣ်, လိၣ်တၢ်လီၢ်ခံန့ၣ်နၤဧၢ, အဝဲကဘၣ်မ့ၢ်တၢ်နါမုၣ်တဂၤဒုးလီၤတံၢ်လံတဲဝဲ. ကွၢ်တဘျီန့ၣ်နီၤ ဖးဝါဘျီက့ၤက့ၤမး တိၤတိၤလၢသ့ၣ်မုၣ်ကဃၢၤ လၢသ့ၣ်မုၣ်ပၢၤဃၢၤန့ၣ်တဲဝဲ, ထံၣ်ဝဲတၢ်နါမုၣ်တဂၤနီၤ တဂၤဃီဖဲ ပကတဲမးနီၤ ကွၢ်ဝဲစုမ့ၣ် ပကတဲမးနၤ နီၢ်မုၣ်ဘၢၣ်တဂၤလီၤဝဲ နဖီၣ်ယခီလီၤယကလုၢ်, ယတၢ်ဟူးတၢ်ဂဲၤဘၣ်ယမုၢ်နၤ, ကီၢ်သူအီၣ်ကလီနၤလီၤ. ဝါတဘျီန့ၣ်နီၤ ဖးဝါဘျီဒုးနဲၣ်ဝဲနၤဧၢ ယကမၤသံက့ၤနၤလီၤ. နၤန့ၣ် နမၤသံနကိၢ်သံဝဲနၤနီၢ်ဘၢၣ်, နစုမ့ၣ်ခီၣ်မ့ၣ် နကွၢ်နၤနီၢ်ဘၢၣ်မ့ၢ်ယၤဒီး နီၢ်ဘၢၣ်န့ၣ်မတၤလဲၣ်, နီၢ်ဘၢၣ်န့ၣ်တသ့ၣ်ညါလဲၣ် နကိးနၤန့ၣ်, ယဝဲပှၢ်တဘ့ၣ်အပူၤအံၤ, ပှၤမ့ၢ်ဟဲန့ၣ် အဲ ယသူၣ်ခုသးခုနၤဧၢ, ယအဲၣ်ဒိးအီၣ်ဘၣ်သးပှၤကညီဖးယံာ်လံ, နတသ့ၣ်ညါဒံးဧါ. ပှၤဖးဝါဘျီသးအဲၣ်နဲၣ်ထီၣ်နၤဧၢ, ပှၤတဘျီဖးဝါဘျီလဲၤက့ၤမး ထိထိထိနၤ, ပှၤတဖိဝဲဖးဝါဘျီလီၤယံလီၤ ခီၣ်တုၤလီၤလိၤနၤဧၢ, တၢ်ယါထီၣ်စု တၢ်ယါထီၣ်ဒီးစုခံပၤန့ၣ် ဒ်သိးထိၣ်ယိာ်န့ၣ်, ဖးဝါဘျီဆဲးဒ်န့ၣ် ဘၣ်တီတီဝဲဆ့ကၤန့ၣ် ညါခွါနၤဧၢ, ပှၤတဘျီန့ၣ် ကွၢ်ဃီဝဲဖးဝါဘျီတၢ်မဲာ်သၣ်မၤဟံးညီနၤ, ပှၤလိၣ်တဝီသးပှၢ်တဝီဒိထီၣ်ကိးပသူလံနၤ, ဟ့ ဖိဒိၣ်ဧၢ ဒ်လဲၣ်ဃီလဲၣ်နၤအံၤ ဒ်ယံာ်ဒ်အါလီၤလၢသံဖဲပှၢ်တပူၤလီၤသုနၤ, ဘၣ်ကိၢ်တဂ့ၤ ဘၣ်ကိၢ်တဂ့ၤ ဖါတံၢ် ဘၣ်ကိၢ်တဂ့ၤနၤ. ပှၤတဘျီဖးဝါဘျီန့ၣ်နီၤ မၤလီၤတၢ်နၢၤတၢ်သ့တၢ်ဘၣ်လီၤန့ၣ်နီၤ, ပှၤတၢ်နါမုၣ်ဝဲကတဲမးနီၤ ဟဲလံနၤဧၢတဲဝဲ, ပှၤနီၢ်ကီၢ်န့ၣ်နီၤ ကဲတၢ်နီၣ်ထိၣ်ကံၣ်လီၤနီၤ အဖံ ဒီးကးသူနုာ်လီၤလၢ အဝဲဒၣ်အလိၤဒ်န့ၣ်တဲဝဲ, တၢ်လၢဒီးကးသူသ့ၣ်တဖၣ်နီၤ တၢ်တဲဝဲနၤမၤတဂ့ၤ တၢ်စိတၢ်ကမီၤတၢ်သ့တၢ်ဘၣ်ဆူၣ်မးတဲဝဲ, ပှၤကအုးဒီးဖးဝါဘျီနၤဧၢ လီၤဝါကဒံဝါကဒါဝါကဒံဝါကဒါနၤ, ဖးဝါဘျီနၤကသ့ၣ်နၤဧၢ ဒီးတၢ်နၢၤတဘ့ၣ်နီၤ ခွံခွါလဲၤလိၤယံလီၤတဲဝဲ, ခွံခွါဒီးခွံခွါ ခွံခွါဒီးခွံခွါနၤဧၢ ပှၤကအုးနၤဖံယါဝဲနၤဧၢ, ပှၤလၢန့ၣ်တဒူၣ်န့ၣ် နၤလီၤဘှံးလီၤတီၤလၢာ်လံတဲဝဲ, ပှၤတဘျီန့ၣ်နၤ ပှဲၤနၣ်ရံၣ်ပှဲၤနၣ်ဖီလၢတဲဘၣ်ဝဲတဲဝဲ, ပှၤ ကၠူၣ်ခိၣ်ဃၢၤဝးဝးဝးနီၤ ပှၤကအုးဒီးတၢ်နါမုၣ်ဒီးအဖိလံၤနၤဧၢ, တၢ်မိၢ်လိၣ်မိၢ်လိၣ်မ့ၢ်တၢ်ချ့ဂီၤသ့ၣ်တဖၣ်န့ၣ် ဖးယံၤဝဲတဲဝဲ, တုၤလၢပကတဲမးနီၤ ပှၤကတီၢ်ထံးမ့ၢ်ဂ့ၤနီၤ ကွၢ်ကၠိတၢ်လၢမူခိၣ်မ့ၢ်ဂ့ၤ မၤသးဒ်သိးပကတဲမးနၤ မုၢ်ဝါထီၣ်ကပ့ကပ့လီၤန့ၣ်တဲဝဲ, ပှၤတၢ်နါမုၣ်န့ၣ်မၤသးဂံၢ်ကၢ်လီၤနၤဧၢ ဂံၢ်ဘါလိာ်လီၤတဲဝဲ, ပှၤတဘျီန့ၣ်နီၤ ဖးဝါဘျီသ့ၣ်ညါလံ မုၢ်ဝါလၢတၢ်သ့တၢ်ဘၣ် ဘၣ်ဃးလၢတၢ်အၢတၢ်သီဒီးဂံၢ်ကဘါကစၢ်လီၤတံၢ်တဲဝဲ, ပှၤမၤသးသ့ၣ်ညါဝဲလၢအဂံၢ်လီၤကစၢ်လီၤန့ၣ်နီၤ ကိးသးဒီးဖိလံၤတဲဝဲ, ဟ့ ဖိသ့ၣ်လံၤသ့ၣ်, မုၢ်ဝါထီၣ်လံ မုၢ်ဝါထီၣ်လံ, ပဂဲၤဖဲလဲၣ်ဂဲၤဂဲၤန့ၢ်လီၤတဲဝဲ, ပှၤတၢ်နါမုၣ်န့ၣ်နၤ ယူၤခီၣ်တုၤလီၤလိၤနၤဧၢ က့ၤယူၤဝဲပှၤယီၤန့ၣ်နၤဧၢတဲဝဲ, ပှၤတဘျီနီၤ တၢ်မိၢ်လိၣ်သ့ၣ်တဖၣ်န့ၣ်နၤ ပိာ်ရ့သးဖဲတၢ်ကပၤလိၤန့ၣ်နၤဧၢ, အိၣ်လၢသ့ၣ်ခံဝၣ်ခံသ့ၣ်မးလီၤတဲာ်မးပူၤပာ်ပူၤပာ်နၤဧၢတဲဝဲ, စံၣ်ပာ်အီၤဝဲတၢ်နါမုၣ်ခံန့ၣ် လၢပှၤယီၤန့ၣ် လီၤမၢ်ကၢၢ်လီၤနၤဧၢ မိၤဆိဖါကွဲးန့ၣ်တဲဝဲ, ဧၢ ဒီးဖျီၣ်ဖိဒ့ ထံၣ်ဘၣ်နီတဘျီဘၣ်နၤဧၢ, လဲၤဘူးဒၣ်ဒၣ်အံၤ, ကၠီကၢၤဒီးတၢ်နါမုၣ်လၢညါဒီး ဘၣ်ယၤတၢ်နါမုၣ်တဂၤဒုး မ့ၢ်တၢ်တဂၤယၤထံၣ်ယၤတဘၣ်လီၤယဝၤ, ဘၣ်ယၤကၠီလူၤကၠီခးကၠီတီၢ်နၤဧၢ, ပျံၤကၠီစံၣ်ဖးယံၤနၤဧၢ, တၢ်နါမုၣ်ဒုးတမ့ၢ်တဂၤဃီဝါကၠီဧၢ, တၢ်နါမုၣ်တဂၤအံၤ တဂၤဃီ ဖဲပကတဲမးနီၢ်မၤဆိမၤဆါဝဲနီၢ်ကွဲး နီၢ်ကွဲးဝဲလဲၣ်နီၤ မၤဆိမၤဆါဝဲနီၢ်မုၢ်ဘၢၣ်န့ၣ်, အဲၣ်ဒိးအီၣ်ဝဲနီၢ်မုၢ်ဘၢၣ်ကလၤမ့ၢ်တၢ်တဂၤလီၤ. ပှၤဝဲအံၤ သးဃုသ့ၣ်ညါအဂ့ၢ်အကျိၤန့ၣ် အိၣ်ဖဲလဲၣ်အိၣ်ဖဲလဲၣ်မးန့ၣ်နၤ တဖျါထီၣ်ဝဲတၢ်စိတၢ်ကမီၤတၢ်သ့တၢ်ဘၣ်ဖးဆူညါ, ခံမံၤတမံၤနီၤန့ၣ် သးမ့ၢ်န့ၢ်ဝဲဘၣ်ဃးလၢသ့ၣ်အထံအနိမးနီၤ, ဒ်သိးထူဒီးမ့ၢ်န့ၢ်န့ၣ်ကဲလီၤ, တဘၣ်နီတမံၤလၢၤဘၣ်. အဝဲကွၢ်ကျဲလၢခံတပတီၢ်န့ၣ်ညီတၢ်လီၤ. ပှၤတဘျီန့ၣ်နီၤ ကွၢ်လိာ်သးတဂၤ တဂၤတဂၤနီၤ မဲာ်လီၤနါလီၤလၢပျီနၤဧၢ တလီၤဆီဒီးပှၤမၤတၢ်မၤလၢမုၢ်နၤခီဒီးယဲၢ်ဘၣ်တဝဲ, ကဂံၢ်ကဘါကမၢမၢပှၢ်လီၤတၢ်တဝါလၢ်နၤဧၢတဝဲ. ဟဲက့ၤဆ့ၣ်နီၤက့ၤလၢမ့ၣ်အူပူၤဃၢၤန့ၣ်နီၤ လီၤဘှံးလီၤတီၤ တဂၤတဂၤနီၤ ကသါကိးနံၤကိးနံၤကိးနံၤတဝဲ. ဖးဝါဘျီကွၢ်လီၤကယီကယီကယီနီၤ, ကဲကဲ မ့မ့ၢ်ဒ်န့ၣ် အဝဲဒီး ပကဘၣ်အိၣ်ဘှံးနီတနံၤ, ပကလဲၤစဲးတၢ်လဲၤဒုးတညီဘၣ်, ဘၣ်မနုၤအဃိလဲၣ်န့ၣ် ဂံၢ်ဘါတပှဲၤဘၣ်. အဝဲကဘၣ်ဃုန့ၢ်တၢ်လီၢ်တၢ်ကျဲလၢလ့ကိးပူၤဘၣ်ဒီး အခိၣ်အဃၢၤဝးဝးန့ၣ်နၤ ဘၣ်ဃးလၢတၢ်ဝံတၢ်နါနုာ်လီၤတန့ၢ်ဘၣ်. အဝဲန့ၣ် ကဟဲနုာ်လီၤကျဲလိၤလိၤတဘိဒီး ပဂုၤဘၣ်ညီလီၤ. အပှၤဖုဒံ အဝဲန့ၣ်ကၠီထံၣ်နီၣ်ဘၣ်လ့ကိးတဆိတဝဲ မၤသးအိၣ်ဖဲလဲၣ်တီၤလဲၣ်န့ၣ် ကိးကၠီကနၣ်ဝဲတဘျီအိၣ်တဝဲ. ပှၤတဘျီန့ၣ်နီၤ ဖးကွဲးနၢ်မိၤဆိဟဲနီၤ သ့ၣ်ညါဝဲပှၢ်နံၤဝဲ လူၤကွၢ်ယၢ်ခီယၢ်ခီလီၤန့ၣ် ကဘၣ်က့ၤလၢလီၢ်ခံတစဲးဖိလီၤဖုဒံတဝဲ. ကဲကဲကဲ မ့မ့ၢ်ဒ်န့ၣ်နီၤ ကၠီလီၤကၠီလီၤကၠီလီၤတၢ်ဘိၣ်တၢ်စၢၤတဝဲ. တဘျီန့ၣ်နီၤ ကၠီထီၣ်ဝဲတၢ်ဘိၣ်တၢ်စၢၤကျီကျီကျါကျါနီၤ, တဘျီန့ၣ် ထိလီၤခိၣ်လီၤန့ၣ် ဃုဝဲလ့ကိပူၤန့ၣ်လီၤ. ပှၤတဘျီန့ၣ်နီၤ မိၤဆိဖးကွဲးဒီး ဖးဝါဘျီန့ၣ်နၤ လူၤဃုဝဲဘၣ်ဃးလၢ ပကတဲမးနၤ လ့ကိပူၤတဲဝဲ. ခဲန့ၣ်မိၤဆိပကတဲမးနီၤ ဖးကွဲးန့ၣ်နၤ ထိလီၤခိၣ်ဖဲတၢ်ကပိာ်တၢ်ကပၤန့ၣ်နၤ ထီၣ်ဒီးယံာ်လီၤ ဖ့ၣ်ထုးဝဲသံဃံၣ်ဝၣ်ဃံၣ်နၤဧၢ ဒီးတၢ်မုၢ်တၢ်ဘိနၤတဲဝဲ. ခဲန့ၣ်ဘျီန့ၣ်နီၤ တဝီသးပှၢ်ဒီး ဒိၣ်ဖုနၤဒီး ဖးဝါဘျီ ပာ်အီၣ်ခံဒီးယံာ်လီၤ တဘိဘိတယံာ်ယံာ်နၤဧၢ. တဘျီန့ၣ်နီၤ ထီၣ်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  ကွၢ်ကၠိဝဲတဘိတယံာ်တလ့ကိဖျါလီၤယံာ်လီၤနၤဧၢ. ခဲန့ၣ်တဝီသးပှၢ်န့ၣ် ပှၤမၤသးလီၤဘှံးလီၤတီၤလီၤယံာ်နၤဧၢ, တဲဃီၤဝဲဒၣ်မိၤဆိဖးကွဲးန့ၣ်. ဒီးဘျီ အဝဲဒၣ်ဖိဒိၣ်နၤအံၤ တၢ်တဆူန့ၣ်လီၤသု တံၤတဲလၢပဃးဝဲဒၣ်လီၤဘှံးလီၤတီၤလၢာ်လံ. တၢ်တဆူန့ၣ်လီၤ တၢ်တဆူန့ၣ်လီၤ တံၤဧၢ အဂုၤအဂၤတအိၣ်နီတဆူဘၣ်လ့ကိနၤ. လဲၤထီၣ်ဝဲဘူးထီၣ် ဘူးထီၣ်ဘူးထီၣ်နီၤ ကွၢ်လီၤနၤဧၢ ပှၤလီၤကလၢာ်ဒုးဖးလဲၢ်ညါ, မ့ၢ်အိၣ်ဘှံးအိၣ်သါဒုးမတၤသံလီၤယံာ်လီၤတဲဝဲ. ကဲကဲကဲ အဝဲမၤတဘၣ်နီၤ ဖါတံၢ်အိၣ်ခိးကၠိ သးဃုန့ၢ်သ့ၣ်မုၢ်ဃိဝါဒံး. ကဲ ပုၢ်ဒ့ဝၣ်ဘျီ နအိၣ်ဘှံးအိၣ်သါကၠိဖါတံၢ်သ့ၣ်တဖၣ်န့ၣ် အဝၤကၠီကလဲၤထီၣ်ဃုသ့ၣ်မုၢ်ဃိဝါနီတယီၤခံယီၤတဲဝဲ. ခဲန့ၣ်ဘျီန့ၣ်နီၤ ဖးဝါဘျီတဲဝဲ ကဲ ဘၣ်ကိၢ်ဘၣ်ဂီၤတဂ့ၤ ကၠီပာ်လိာ်သးဒီပုၢ်ဒီဝဲၢ်လီၤဒုး ပကဘၣ်တိစၢၤမၤစၢၤလိာ်သးလီၤ. ကဲဖါတံၢ် နသုသၢဂၤအံၤ အိၣ်ခိးဆိပာ်စၢၤဖဲနီၤ သးကထီၣ်ဖဲတၢ်ကပိာ်တၢ်ကပၤဒံးတဲဝဲ. တဘျီန့ၣ်နီၤ ခဲန့ၣ်ဒီးမိၤဆိဖးကွဲးဒီးဖးဝါဘျီန့ၣ်နၤ ထီၣ်ဖဲတၢ်ကပိာ်တၢ်ကပၤန့ၣ်နၤဧၢ လူၤကျီဝဲသ့ၣ်ဃ့ဝၣ်ဃ့သ့ၣ်ဒ့ဝၣ်ဒ့နၤ, မၤသးလၢဃ့ဂ့ၤဂ့ၤနီၤ ကုၢ်လီၤမ့ၣ်အူနၤဧၢ ကဲသ့ၣ်တဖၣ်တဲဝဲ. ဖီၣ်ယီၤထီၣ်နၤဧၢ တဂၤတကဒိၣ်ဒုးကးထီၣ်ဒီး သ့ၣ်ဃ့ဝၣ်ဘိဃ့ဃီဒီန့ၣ်နီၤ. တဘျီန့ၣ်ဟဲက့ၤလီၤဝဲဘူးထီၣ် ဘူးထီၣ်ဘူးထီၣ်နီၤ, ပာ်လီၤဝဲဖဲတၢ်ကတီၢ်ထံးပြၤနၤ. ကဲ အဝဲဒုးဘၣ်အိၣ်ဘှံးအိၣ်သါဒုးကဘၣ် တနံၤမုၢ်ဒီးယ့ၢ်ခံမံၤတမံၤန့ၣ်, တၢ်ဂံၢ်တၢ်ဘါဒီးလၢတပှဲၤဘၣ် တနၤညါအိၣ်ခိးကွၢ်ဒံး, ဘၣ်ဃးလၢတၢ်နါမုၣ်တဂၤအံၤ, မ့ၢ်ကပၢထီၣ်ဒံးအါဒုးတဲလီၤတံၢ်တဘၣ်အီၤမးနီၤ. ပှၤတဘျီန့ၣ်နီၤ ကဲန့ၣ် ဂဲၤအီၣ်ဂဲၤအီၣ်နၤဧၢ, မၤသးတၢ်ကပိာ်တၢ်ကပၤနီၤဒီး လိၤဝါန့ၢ်ဝဲနၤဧၢ, ဒ်သိးလ့ခီၣ်ထံးဝၣ်ခီၣ်ထံးတဖၣ်နၤဧၢ, မၤသးသ့ၣ်ကဒုဝၣ်ကဒုတီၢ်ဒ်န့ၣ်နီၤ ဝါထီၣ်ထံထံထီၣ်ဒီးယလီၤတဝဲ. ဝါန့ၣ်နီၤ မၤထီၣ်ဝဲဒီးထံကမျၢၢ်ဖျၢၣ်ဃဲဃဲနၤ လိၤဒ့အီၣ်ဝဲတၢ်ဒိးတၢ်လၣ်နၤဧၢ, ဂဲၤအီၣ်ဂဲၤအီလီၤန့ၣ် အိၣ်ဘှံးအိၣ်သါက့ၤဝဲတဂၤ တဂၤတဂၤနၤဧၢ, တၢ်ဝဲသ့ၣ်ဒၣ်န့ၢ်လၢမုၢ်ဝါထီၣ်တီၤလံနၤဧၢတဝဲ. တဘျီန့ၣ်နီၤ မ့ၢ်ဘၣ်တဲလၢအပုၢ်န့ၣ်နၤ ဘၣ်ဃးလၢမိၤဆိဖးကွဲးန့ၣ်နီၤ တၢ်လီၢ်တၢ်ကျဲဒီးဒုးတတုၤဘၣ်ဒုးဖးယံာ်လံ. သနာ်က့အပူၤလၢညါဒီး ဟဲတုၤယ့ၢ်တဘိတယံၤ, ဖဲလ့ကိာ်ပူၤမဲာ်ညါတစဲးဖိ တၢ်ကတီၢ်ထံးတၢ်ကပိာ်ကပၤဒ်န့ၣ်တဝဲ. ကွၢ်ဃီၤဝဲနၤဧၢ, တဝီသးပှၢ်ဒီးဒိၣ်ဖုဒီးဖးဝါဘျီန့ၣ်, ကဲပုၢ်ဒ့ဧၢ, အိၣ်ခိးဘၣ်စၢၤဖဲတစဲးဖိနီၤ, ကၠီကလူးစၢ်ကွၢ်တၢ်ဖိတၢ်လံၤဒံး, ဘၣ်သ့ၣ်သ့ၣ်န့ၣ် ကၠီခးအီၣ်တၢ်ဖိတၢ်လံၤမ့ၢ်န့ၢ်န့ၣ် ပကးအီၣ်န့ၣ် လဲၤကၠီလၢကျဲမး, လဲၤဒီးဟဲက့ၤဒုး ကဘၣ်တၢ်ဆၢကတီၢ်ဒုးဖးယံာ်ဖိလီၤက့ၤ. တဘျီန့ၣ်နၤ တဂၤန့ၣ်နီၤ ကဲရဲၣ်ရဲၣ် ကဲရဲၣ်ရဲၣ်နၤ ဝံၤဒီးဝဲဒီး ကျိဖိဝၣ်ဖိဒီးထၢၣ်တမီၤလီၤန့ၣ် ထီၣ်ဝဲတၢ်ကပၤဒီးယလီၤတဝဲ. ပဃးထီၣ်နၤ လ့ကပိာ်လ့ကပၤနီၤနီၤ လူၤကွၢ်ကဒံလူၤကွၢ်ကဒါနၤဧၢ, လူၤပကၠီကဒံ လူၤပကၠီကဒါနၤ ဃုကဒံဃုကဒါနၤဧၢ, ဒ့အီၣ်ဝဲတၢ်ဒိးတၢ်လၣ်န့ၣ်နၤဧၢ ထၢၣ်ပူၤပှဲၤပှဲၤနီၤယလီၤတဝဲ. တဘိတယံၤကွၢ်ကၠိဝဲလၢအယံၤနၤ တၢ်လ့ကပိာ်လ့ကပၤမ့ၢ်တၢ်ဖးဖုကၠိဟးဖုစဲးအိၣ်ဒီးယ့ၢ်တဝဲ. တၢ်ဖးဒုဖးဒိၣ်ညါမုၢ်နီၤ ပှၤ တဘျီန့ၣ်နီၤ ဖီၣ်ထီၣ်ဝဲကျိကယီကယီကယီနီၤ ထီၣ်လံတၢ်ကပၤတဝဲ. ထီၣ်ဒီးထီၣ် ထီၣ်ဒီးထီၣ် ထီၣ်ဒီးထီၣ်နၤ ကွၢ်ကၠိဝဲလၢအယံၤနၤ တၢ်ဖးဒုတၢ်ဘှါဒီးယလီၤတဝဲ. မ့ၢ်တၢ်အီၣ်မနုၤလဲၣ်တဲဘၣ်ဘၣ် ဖဲတၢ်ကပၤလိၤန့ၣ် ပဃးတၢ်ကပၤလိၤဘၢၣ်မးတဝဲ. မိၤဆိဖးကွဲးန့ၣ်နၤ ကွၢ်ဝဲနၤဧၢ ခးပျီလံဧါ ပျီလံဘျီန့ၣ်နီၤ တရံးဒၣ်လၢသ့ၣ်ဖးဒိၣ်တခိၣ်လၢကျဲနၤဧၢ အိၣ်ဝဲဘံၣ်ဘၢလီၤယလီၤ. ဆ့ၣ်နီၤချံနီၤခီၣ်ဃဲ ဃဲဃဲနၤ ကနၣ်လိၤလံဧါ လိၤလံလီၤန့ၣ် ပာ်အိၣ်လီၤလံနၤဧၢ. ပှၤတဝီသးပှၢ်ဒိၣ်ဖုတဂၤခံဂၤက့ၤထီၣ်ဘၣ်ရီၤ ဒီးဘျီဖိဒိၣ်ကျိဖိတခိၣ်မုၢ် အါ ကျိဖိတခိၣ်တမ့ၢ်ပှၤဂၤကျိဘၣ် မ့ၢ်ဝဲဒၣ်သးကၠီဖးကွဲးအကျိတဝဲ. အီၣ်အီၣ်မ့ၢ်လီၤယံၤနၤဧၢ လဲၤထီၣ်ဃုအီၣ်ဃုအီၣ်တၢ်ဒီးပှၤအံၤ ဆိကမိၣ်ဒုးတၢ်ဖိတၢ်လံၤသးကွၢ်ဃဲဃဲ ပှၢ်ဒိၣ်ဒံးဒုး တၢ်ဖိတၢ်လံၤဒုး ကအိၣ်ဒၣ်တၢ်လီၤမးနီၤ. ပှၢ်တဘျီန့ၣ်နၤ ဘၣ်ဃးလၢဖးကွဲးနီၤ ဂံၢ်ဆူၣ်ဘါဆူၣ်နာ်က့သ့ၣ်န့ၣ် တၢ်ဖးန့ၣ်တၢ်ဒိၣ်လၢၤတဝဲ. တဘျီတဘိတယံၤဖဲနၤဧၢ ကိးကၠိတၢ်လံတဝဲ. အၢ ပုၢ်ဒ့ အၢ ပုၢ်ဒ့နၤ အၢ နဘၣ်လီၤကၠီ မၤစၢၤတဘျါ ကၠီတဲလၢတွံၢ်တန့ၢ်ဘၣ် ဒိၣ်လၢနၤ အ့ၣ် အိၣ်ခိးဖဲန့ၣ် အိၣ်ခိးဖဲန့ၣ် ထီၣ်လံ ထီၣ်လံ ကၠီထီၣ်လံဝဲ. ပှၢ်ကဲန့ၣ်နီၤ ဖးဝါဘျီနၤ ဝံထီၣ်တီကျိခိၣ်ထီၣ်ထီၣ်ယလီၤတဝဲ တဘိဘိတယံၤယံၤနၤဧၢ ပဃးအီၣ်တၢ်ကပိာ်တၢ်ကပၤတဖျၢၣ်ဖိနၤဧၢ. ပှၢ်ပှၢ်ပှၢ် တၢ်ဒုးဖးဒိၣ်ဖိညါမုၢ်ကၠီတဝဲ ဖးဒိၣ်ဖိလီၤပုၢ်ဒ့ဝဲ. လဲၤကၠီလၢကျဲဟးက့ၤလၢကျဲဒုး အဝဲဒုးဘၣ်ဃးလၢတၢ်ဖံးတၢ်ညၣ်ဒုးလီၤတိၢ်န့ၢ်ဘၣ်နၤဧၢ. တဘျီန့ၣ်ဒီး ဒီပုၢ်ဝဲၢ်ခံဂၤဒၣ်က့ၤတွံၢ်လီၤဝဲကၠီဖု, ကၠီဖု ကၠီဖုဒီး တုၤဝဲတၢ်ကတီၢ်ထံးလီၤန့ၣ်နၤ, ကဲကဲကဲဖါတံၢ်ဧၢ, အိၣ်ဘှံးအိၣ်သါဒီး သးဒီးသးပုၢ်ဒ့ခံလီၤ, ပကကိးလီၤကါလီၤဒီး ပကကါထီၣ်ဒံးတဝဲ. ပှၤဒီးပှၤသူၣ်ကံၢ်သးပှၢ်မ့ၢ်နီၤ လီၤဘှံးလီၤတီၤထီၣ်က့ၤနၤ, တဘျီန့ၣ်ဒီး ကဲန့ၣ် အိၣ်ဘှံးအိၣ်သါဝဲတဂၤတဂၤနၤ, ဖးဝးဘျီဒီး ဖးကွဲးန့ၣ်နၤ, တဘျီန့ၣ်ဒီး ကအုလီၤမ့ၣ်အူဖးဒိၣ်နၤ, သ့ၣ်ပိၢ်ဝၣ်ပိၢ်မၤထီၣ်ထးထီၣ်ထးဃိန့ၣ်နၤဧၢ. ဖီထီၣ်ခိၣ်တဂၤခံတဂၤ ဃိဒီးကွၢ် ကွၢ်ဒီးဃိ ကွၢ်ဒီးဃိ ဃိဒီးကွၢ်နၤ, ပှၤဖံးအဝဲဝံၤဒီးယလီၤတဝဲ ကိးလီၤကါလီၤကျီန့ၢ်ဝၣ်ထံဒီးဃ့ၢ်နၤဧၢနီၤ. ဃါလီၤဝဲဒ်သိးတမံၤလၢဒိၣ်ဒီးယဲၢ်ဘၣ်နၤဧၢ, မၤသးဖဲသးဃ့ပာ်တနံၤဂီၢ်မံန့ၣ်တဝဲ, သးဃ့ပာ်ဝဲတလိၣ် တလိၣ်တလိၣ်တလိၣ်နၤ တဖျါဖိနၤ, ကွၢ်မုၢ်ကွၢ်လါတချုးလၢၤဘၣ်, ကၠီၣ်ထံသးဃဲဃဲဃဲလီၤန့ၣ်နီၤ, မုၢ်ဒုးလီၤယၢၤဘီဘီလံတဝဲ. ပှၤတဘျီန့ၣ်နီၤ ဖးကွဲးန့ၣ်နၤ ကွၢ်ဃီဝဲဖးဝးဘျီန့ၣ် ကွၢ်ခိၣ်ကွၢ်နၢ်ကဲရဲၣ်ရဲၣ်နၤ. တနံၤညါအံၤဒီး မၤတၢ်ဒီးစဲးနမှဲဒီးကၠီဒ်လဲၣ်ဃီလဲၣ်နၤဧၢ, မၤသးမုၢ်လီၤယၢၤဘီဘီလံနၤဧၢ. သံၣ်ဒိၣ်ပှၢ်ဒိၣ်လၢလၢကဆိးလ့ကဆိးယါဒီး မုၢ်ဟါဆိးလီၤ ပုၢ်ဒ့ဘၣ်ကိၢ်ဘၣ်ဂီၤတဂ့ၤ. တနၤညါဒုးဘၣ်ပလီၢ်လၢတၢ်နါမုၣ်ဂၤလီၤ. ဒ်သိးသးတၢ်ဆိကမိၣ်မဲာ်ကဘၣ်ဝဲန့ၣ် ဘၣ်ကရီနီၣ်ထိၣ်ကံၢ်ယၤဒုးတဲလီၤတံၢ်တဘၣ်ဝဲနၤ. အပှၤဒ်သိးတဲန့ၣ်မ့ၢ်လီၤ ကၠီဧၢ, သးကွၢ်ပိာ်ပာ်က့ၢ်ဂီၤလီၤနီၣ်ထိၣ်ကံၢ်လီၤ. ခံမံၤတမံၤန့ၣ် ကွၢ်ဃီၤသးဖဲတဝီသးပှၢ်ဟံၣ်န့ၣ် လီၤတိၢ်လီၤဆီဘၣ်သးရၤမး. သးတၢ်ဆိကမိၣ်မဲာ်ကဘၣ်ဝဲန့ၣ် ကဘၣ်မ့ၢ်လီၤတံၢ်လံ. မၤဒၣ်ဝဲထံၣ် မၤဒၣ်ဝဲထံၣ် တနၤညါဒုး ပတမံဘၣ် ဘၣ်အိၣ်ခိးလီၤနၤဧၢ. သးဃ့ဘၣ်တၢ်ညၣ်ခီခီနီၤ တဖျဲဖိတဲတကိးနၤနၤဧၢ, တဝီသူၣ်က့သးပှၢ်ဒီးဒိၣ်ဖုသ့ၣ်တဖၣ်နီၤသးယလီၤ တဖျဲဖိတဝဲ. ကျီကျီကျါကျါနၤဧၢ, တဘျီသုဒၣ်အံၤ နၢမူနၢဃ့ထီၣ်လံမုၢ်ဖိဒိၣ်တဝဲ. အစါပၠးန့ၣ်လံဖါတံၢ် ဘၣ်ကိၢ်ဘၣ်ဂီၤတဂ့ၤ. ကဲဖါတံၢ်နီၤ ဖးဝါဘျီတဲထီၣ်ဝဲတနၤညါအံၤ အဝဲအံၤ တၢ်မဲာ်လီၤတိၢ်လီၤဆီန့ၣ် ကိးကဲထီၣ်ပှၤအီၤ သးတသီကၠီဖးကွဲးဒုးဘၣ်သ့ၣ်န့ၣ် လၢမုၢ်ဂီၤလံနီၤ ကအုဒီးဝဲတၢ်ဖးဒံးဒုးမံဘၣ်နီတံၢ်ဒီးဘၣ်နၤဧၢ. အဝဲန့ၣ်သုကဘၣ်အိၣ်ခိးတၢ် သးဃ့ဘၣ်တၢ်ညၣ်အံၤ ကနၣ်တၢ်မဲာ်လီၤတိၢ်လီၤဆီဒုး ကိးပှၤဘျီဃီန့ၣ်ဝံၤလီၤ. အဝဲန့ၣ်ယၤ အဝဲန့ၣ်ယၤ အဖိဒိၣ်အဝဲဒီးပကဘၣ်အိၣ်ခိးက့ၤတၢ်လီၤမးနီၤ. သုခံဂၤဒီးကွၢ်ဒီးဒီဒီနံၤနၤဧၢ လၢမနၤဂ့ၤလံမံဘၣ်နီတံၢ်ဘၣ်နၤ. ပှၤတဘျီန့ၣ်ဒီး မၤသးလၢမုၢ်လီၤနုာ်လၢကစၢၢ်ချၢလီၤန့ၣ်နီၤ ဖးကွဲးဒီး ဖးဝါဘျီန့ၣ်နၤ တီၢ်လီၤန့ၣ်ကသါကြီကြီဒီးယလီၤတဝဲ. ပှၤပကတဲလီၤလၢဖံဒီးကးဒီးလံာ်နီၣ်ထိၣ်ကံၢ်တဘျီဖိဒီးနီၤ. ပှၤဖံဒီးကးလၢဒၢးဝဲန့ၣ်နၤ ကနီၤနီၤကစုစုဒီးယလီၤနီၤ. ဖံလံၤနီၤ, ဖံလံၤနီၤ, ဘၣ်လီၤဖံ, ဒီးဖီန့ၣ်တၢ်ဧၢဖံ, တနၤညါဒုး နဆိကမိၣ်ဆိကမးဒ်လဲၣ်, ကိးထီၣ်လီၤသးနဖိနလံၤဒုးကဘၣ်ဖျိးဒီးလီၤဖံတဲ. ပှၤတဘျီနီၣ်ထိၣ်ကံၢ်န့ၣ် ကွၢ်ခိၣ်ကွၢ်နၢ်နီၤ ပှၤမၤသးဒ်သိးပကတဲမးနၤ တအဲၣ်ဒိးလဲၤဘၣ်လီၤဘှံးလီၤတီၤလီၤက့ၤတဝဲ. ခဲန့ၣ်ဘျီန့ၣ်နီၤ ဖံဒီးကးတဲထီၣ်ဒ်လဲၣ် ဘၣ်ကိၢ်ဘၣ်ဂီၤတဂ့ၤ တၢ်လံၤမုၣ်ဧၢ, နပျံၤဖံမ့ၢ်တပျံၤဖံဘၣ်လဲၣ်, ဖံလုၢ်ဒိၣ်အနီၢ်ဆံးခါလၢမးနီၤ. အဝဲဖံမ့ၢ်အီၣ်ဘၣ်ဝဲနီၢ် မုၢ်ဘၢၣ်တဂၤန့ၣ် ဖံဒိၣ်တၢ်ဂ့ၤနီၢ်န့ၣ် ညၣ်ကဘီၣ်လီၤ. ဖံတၢ်သ့တၢ်ဘၣ်အိၣ်နၤသ့ၣ်တဖၣ် အိၣ်ဒီးဖံသ့ၣ်တဖၣ်အံၤ ဖံဂ့ၤလီၤနၤလီၤ. ခံမံၤတမံၤန့ၣ် ဖံမၢလီၤနၤ နမ့ၢ်နမၤပ့ၤပိာ်ဝဲသ့ၣ်တဖၣ်န့ၣ်ဝဲဒုး အဝဲဖံအီၣ်နၤလီၤ ဖံလံၤဧၢနၤ. အပှၤတဘျီန့ၣ်နၤ ကွၢ်ဃီၤဝဲဖံန့ၣ်နၤဧၢ, ပျံၤဘၣ်ဖံလီၤက့ၤနၤဧၢ. အပှၤဖံအီၣ်သးတဂ့ၤ, သးကတဲညီနၤလိၤလိၤလီၤမးနီၤဖံ. ခံမံၤတမံၤနီၤန့ၣ် အဝဲအီၣ်သးတဂ့ၤ, ဒ်သိးနမၢလီၤသးဒုးသးကမၤလီၤ. အဝဲဒုးပှၤဒူဖိတဝီမ့ၢ်သ့ၣ်ညါထံၣ်ထွဲပခံတညီဘၣ်ဖံဧၢ, အဝဲဒုးကဲကီးပှၤတူၢ်လိာ်ခီၣ်ဆၢပှၤလၢတဝီပူၤလၢၤဘၣ်, အိၣ်တဝီပူၤတန့ၢ်လၢၤဘၣ်နၤဧၢ. ဘၣ်ကိၢ်ဘၣ်ဂီၤတဂ့ၤ ဖံလံၤ, ဖံအိၣ်ဒီတဂၤယါ, ဖံတၢ်သ့တၢ်ဘၣ်အိၣ်ဒီးဖံသ့ၣ်တဖၣ်အံၤ, အဝဲအပတီၢ်န့ၣ်ထီဒ်တဝီဖျၢၣ်ဘၣ်ဃးလၢပှၤအိၣ်ဒီးတၢ်သ့တၢ်ဘၣ်ကိးနံၤဒီဂၤဒဲးလီၤဖံလံၤနီၤ. ပှၤမၤသးမဲာ်သီၣ်ဟ့ညီနီၤ, ကိးဖုရူနၢ်ဖးရါနၤဧၢ, ထးခိၣ်ဘံၣ်သူပံၣ်လီၤဆီဒီးပံကစၢ်လီၤယံၢ်ဝဲတဝဲ. ပှၤတဘျီန့ၣ်နီၤ မၤသးလံၤမုၣ်န့ၣ်အၢၣ်လီၤလီၤတဝဲ. ပှၤမၤသးပှၤကွၢ်လီၤတိၢ်လီၤဆီဒံးဘျီ မၤသးဘၣ်တဲလူၤအဖုၣ်န့ၣ်မးနီၤ, ပှၤကွၢ်လူၢ်ကွၢ်ကွၢ်စုၣ်ကွၢ်လံၤန့ၣ်အိၣ်ဒီးယံၢ်တဝဲ. ကိးထီၣ်လိာ်သးနၤဧၢ, ဒိၣ်ဖုတဂၤခံဂၤမးနီၤ, တဲထီၣ်ဝဲနၤကဲ တနံၤညါအံၤ ကလဲၤကွၢ်ဟုၣ်ကွၢ်ဘၣ်ဃးလၢနီၣ်ထိၣ်ကံၢ်ဒီးဖံတဘျီဖိဧါဒီး, ဟဲအိၣ်ဖဲတဝီဒုးမၤသးနံၣ်လါတယံၤတဘၣ်, ကွၢ်လီၤတူၢ်လီၤဆီရၤမး, ကွၢ်လီၤဂာ်မးဒီးတၢ်အိၣ်သးလီၤဆီလီၤဆီဖးဒိၣ်ညါနၤ. အၢယၤအၢယၤ သးဆိကမိၣ်ဒုးဒ်န့ၣ်နၤ ဒီပုၢ်ဝဲၢ် လဲၤကွၢ်ကွၢ်ဟုၣ်တဘျီဖိ ပှၤတဘျီန့ၣ်နီၤ တဲလိာ်သးဘၣ်နးဘၣ်နးနၤ ကၠီထီၣ်ဒီးချံတပျၢ်ထီၣ်ယဲၢ်တဲဝဲ လဲၤဝဲလၢ ပကတဲမးနီၤ နီၣ်တိၢ်ကံၢ်ဟံၣ်လီၤန့ၣ် နီၣ်တိၢ်ကံၢ်အဖံန့ၣ် လီၢ်ဆါသးလံတဲဝဲ. ကဲဖံလံၤဧၢ ပှၤကဲကွၢ်ဟုၣ်ဘၣ်အီၤ သနာ်က့န့ၣ် တဲလၢဖံဆိးက့ဆါဘီဒီးတၢ်ဘၣ်ဖံတမုာ်ဘၣ်. နဖီတၢ်န့ၣ် ဖီဖဲဖၣ်ကပူၤနၤဝါ တဘၣ်လိၣ်ဟးကိၢ်ဟးကဲတဂ့ၤ. ပှၤဒူဖိတဝီကွၢ်ဟုၣ်ဘၣ်သ့ၣ်တဖၣ် မ့ၢ်နသ့ၣ်ညါဘၣ် မ့ၢ်က့ၤတလၢမးန့ၣ် ဖံကမၤထီၣ်တၢ်သ့တၢ်ဘၣ်လီၤန့ၣ် ဖံအိၣ်နလီၤဖံလံနၤ. ပှၤကဟဲကွၢ်ဟုၣ်လီၤ ဖံသ့ၣ်ညါဒ်လဲၣ်. သီတဂ့ၤသဲတဂ့ၤတဖျီ ဟဲကွၢ်ဟုၣ်ဘၣ်လီၤတဲဝဲ. ပှၤတဘျီန့ၣ်နီၤ ဖံဒီကါန့ၣ်နၤ မၤလၢဒုးနီၤ လၢထီၣ်လၢယၢ်န့ၣ်နၤ ကအုရူရူလီၤယလီၤ. တၢ်မၤသးဟံၣ်အီၤန့ၣ်လၢတၢ်ကတီၢ်ထံးတစဲးဖိတဲဝဲ. တဘျီန့ၣ် နနီၣ်ထိၣ်ကံၢ်နီၤ လူၤကွၢ်ခိၣ်လူၤကွၢ်ဃၢၤဝးဝးဝးနၤဧၢ ဂဲၤအီၣ်ဘၣ်နၤန့ၣ် ဃဲဃဲကနီၤကလီၤ. ပှၤတဘျီန့ၣ်နီၤ ဖါတံၢ်သၢဂၤလဲၤဝဲဘူးဒီး ဘူးဒီးဘူးဒီးနၤ ကွၢ်ဃီၤဝဲန့ၣ်ထံၣ်ဝဲ နီၣ်ထိၣ်ကံၢ်နီၤ ဂဲၤဝဲဒၣ်လၢဖၣ်ကပူၤန့ၣ်နၤ ကဲရဲၣ်ရဲၣ် ကဲရဲၣ်ရဲၣ်တဲဝဲ. ဒိၣ်ဖု ဂဲၤအီၣ်တၢ်မုာ် ဒီးဝဲအနၢ်မူမူနီၢ်နီၢ်လီၤန့ၣ် ဖံဒီကါအုတဲဝဲ. အု ဖံ ဖံ နီၣ်ထိၣ်ကံၢ်ဖံတၢ်ဘၣ်အီၤတမုာ်ဘၣ်သု ဒိၣ်ဖု လီၤဂာ်ဆိးက့ဆါဘီလဲၣ်နၤဧၢ သုဒိးဝဲသုနၢ်န့ၣ်တဲဝဲ. ပှၤခံဂၤနၢ်ပာ်လီၤဝဲဒီးထၢၣ်မီနၤဧၢ ကနၣ်တၢ်ယၢ်ခီယၢ်ခီနၤ ပှၤမ့ၢ်လီၤယံၤ ဒိၣ်ဖု လီၤဂာ်ဘၣ်ဒ်သိးဆိးက့ဆါဘီလဲၣ်ပှၤတဂၤအံၤ. ပှၤတဘျီန့ၣ် သၢဂၤလွံၢ်ဂၤသၢဂၤလီၤနီၤ ဘၣ်နီၤ လဲၤဝဲဘူးထီၣ်ဘူးထီၣ်န့ၣ်နၤ သံကွၢ်သံဒိးထီၣ်ဝဲနီၣ်ထိၣ်ကံၢ်န့ၣ်. ဖိဒိၣ်မုၣ် ဘၣ်လီၤဖါတံၢ် ဒီးနဖံတၢ်ဘၣ်အီၤတမုာ်ဟီဒီး, သးဖံတၢ်ဘၣ်အီၤတမုာ်ဘၣ် န့ၣ်ဘျုးသီလၢအကအုမးရူရူအံၤ, ဆိးက့ဆါဘီဒီးသးဟးတချုးလဲၤတချုးဘၣ်ဒီး ကဘၣ်ဂဲၤအီၣ်တၢ်ဖဲဘၣ်ကဘိအံၤ ကဘၣ်အံးထွဲကွၢ်ထွဲ, သးဖံဒီးလၢသးနီၢ်ဆံးဂၤအိၣ်တဂၤဒီးယ့ၢ်လီၤအံၤ. ဒိၣ်ဖုသၢဂၤန့ၣ်နီၤ ကနၣ်တၢ်ယၢ်ခီယၢ်ခီနၤ ကွၢ်ဃီၤကၠိတၢ်လၢ ဖံဒီးကါကအုဝဲတပာ်ပာ် ကွၢ်ဃီၤတၢ်လၢ နီၣ်ထိၣ်ကံၢ်ဖီတၢ်တပာ်ပာ်တဲဝဲ. ဘၣ်ဒီးဒုးမ့ၢ်နၤဒိၣ်ဖု ဘၣ်ဒီးတၢ်ဘၣ်အီၤတမုာ်ဘၣ် သးတၢ်ဆိကမိၣ်န့ၣ်, ကဲကဲကဲ ဖိဒိၣ်မုၣ်ဧၢ ကကန့ၣ်ယၤ ယၤကကန့ၣ်ဖါတံၢ်တဲဝဲ. ဖါတံၢ်သၢဂၤန့ၣ်နီၤ ထိၣ်လီၤခိၣ်က့ၤထီၣ်ယ့ၢ်လီၤ ဆိကမိၣ်ဝဲလၢပကတဲဘၣ်နၤ ဖံဒီးကါန့ၣ် ဆိးက့ဆါဘီဒ်န့ၣ်လီၤမးနီၤ လီၤတူၢ်လီၤဆီဖဲတကွဲးလီၤတဲဝဲ. ပှၤတဘျီန့ၣ်နီၤ နီၣ်ထိၣ်ကံၢ်န့ၣ်နၤ ကွံခွါဝဲတၢ်တဖျဲဘီမ့ၢ်လီၤယ့ၢ်လီၤ. ဖံ ပှၤဖံဧၢ အဝဲဒုးဝဲက့ၤတလၢလံ, တလၢဒၣ်ဝဲ တလၢဒၣ်ဝဲတဖျဲဖိမးနီၤ. ပှၤတဘျီန့ၣ်နီၤ ဖဲန့ၣ်နၤ ကနၣ်ဖဲ ဘူးထီၣ်ခီလီၤမုၢ်နၤယီၤယီၤလံ. ဖဲပကတဲဘၣ်နီၤ ထိၣ်ဘျ့ဘျီၣ်ဖိယူၤလီၤမးလၢာ်လံ ဆီထီၣ်မံဆၢကတီၢ်န့ၣ်တဲဝဲ. ကဲဖံလံၤမုၣ်, အဝဲအံၤ ဖံကနုာ်လီၤလၢနလိၤလီၤ ဖံလံၤမုၣ်ဧၢ, ဒီးနုာ်လီၤယၤဖံ. ပှၤတဘျီန့ၣ် မၤထီၣ်တၢ်သ့တၢ်ဘၣ်နၤဧၢ အဝံအကလၤန့ၣ် ဝဲနုာ်လီၤဖဲ အလံၤမုၣ်နီၣ်ထိၣ်ကံၢ်အလိၤလီၤဝဲ. ပှၤနီၣ်ထိၣ်ကံၢ်တဂၤနၤ ပှၤတဘျီန့ၣ်နီၤ ခဲန့ၣ်နၤ ယူၤလီၤလံ ခီၣ်တုၤလီၤလိၤနၤဧၢတဲဝဲ. ပှၤမၤသးဟံးန့ၢ်တၢ်ကတီၢ်ထဲးယါန့ၣ် ယူၤဖဲတဝီဃၢၤန့ၣ် ပှၤထံၣ်ဘၣ်နၤဧၢတဲဝဲ. ပှၤတဘျီဒီး ပကတဲလၢ ဖးဝါဘျီဒီး မိၤဆိကွဲးတဖျၢၣ်ဒီး နီၣ်တဝီသူၣ်ကံၢ်သးပှၢ်နၤဧၢ ဒီးပှၤဒူဖိတဝီပူၤန့ၣ်, မိၤဆိကွဲးဒီးဖးဝါဘျီဒီး မံကသါသီၣ်ကြီကြီကြီနီၤ တၢ်ဒီဒီန့ၣ် လီၤဘှံးလီၤတီၤလီၤနၤကယၤက့ၤနၤဧၢ မံတနီၣ်သူၣ်နီၣ်သးလီၤဘၣ်တဲဝဲ. တဘျီန့ၣ်နၤ သးပ့ၤနီၣ်ကဝီၤတံၢ်ဟးလုၢ်လုၢ်ဒ်သိးစံကဝီၤန့ၣ်မ့ၢ်နီၤ, ခံမံၤတမံၤန့ၣ်တဲဝဲ ပှၤဘၣ်ဃးလၢတဝီသးပှၢ်ဒီးပှၤဒူဖိတဝီန့ၣ်နၤဧၢ, မၤကဲၤဒိၣ်ထီၣ်မ့ၣ်အူတပျၢ်ပျၢ်နၤ အီၣ်ပျၢ်ဒီးမိၤထိၣ်မိၤခွါနၤဧၢ, ဆိးကဲၤထီၣ်ပျၢ်မ့ၣ်အူန့ၣ်နၤဧၢ ကနၣ်တၢ်တဖျၢၣ်ဖိနၤ တၢ်ဖိတၢ်လံၤကိးသီၣ်နၤဧၢ, တကံၢ်ဖိဒါဘီဖိဒီး ဒ်သိးသံၣ်ဘိးပှၢ်ဖိဒုးသ့ၣ်ညါတၢ်လီၤ. အူခီ အူခီ အူခီနီၤ တဝီသးပှၢ်န့ၣ်နၤ မၤသးဒ်သိးအနၢ်ကုန့ၣ် လဲၤမၤဘှ့ၣ်ယုၢ်လၢ်တဲဝဲ. ဘှ့ၣ်ယၤတဘှ့ၣ်ယၤန့ၣ်နီၤ လီၤဂာ်မးဒ်သိးပကတဲမးနၤ တၢ်သးသမူနီတမံၤဧါတဲဝဲ. ပှၤတဘျီန့ၣ် ဆဲးအနၢ်ကုလံနၤဧၢ, ကနၣ်ထံတၢ်တဖျၢၣ်ဖိနၤ အဒိၣ်ဖုတဂၤခံဂၤန့ၣ် သံကွၢ်သံဒိးလီၤန့ၣ် ဒီးဖျီၣ်ဒိၣ်ဖု ဆဲးထီၣ်လီၤမးနၢ်ကုကဲပဒဲန့ၣ် အိၣ်မးဂၢၢ်တ့ၢ်လၢ်နၤ, ကၠီၣ်ထံဒီးကျိၣ်မဲာ်ကျိၣ်နါညီတဘၢဘၢအံၤနၤ, ပှၤတမ့ၢ်ဘၣ်နၤဒိၣ်ဖု, သုဒိးဝဲသုနၢ်ဒ်ဟဲ, လီၤဂာ်တၢ်ဘှ့ၣ်ဂၤဘှ့ၣ်မူနီၤနၤဧၢ, အဝဲဒုးတၢ်နါမုၣ်တဂၤဟဲလီၤလံဧါ တဲလီၤတံၢ်တဘၣ်ဘၣ်နၤဧၢ. ပှၤတဂၤခံဂၤန့ၣ် ဒိးဝဲနၢ်မူနီၢ်နီၢ်လီၤ စ့ၢ်ဃဲၤဒီးယံၤ, အဝဲဒုးဘၣ်ကိးဒၣ် ဖိဒိၣ်ဖးကွဲးဒီး ဖိဒိၣ်ဖးဝါဘျီလီၤတဲဝဲ. ပှၤတရူးလံနၤ, တရူး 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 တရူးနၤ, ပှၤတရူးဝဲဖဲနီၤသးလီၤယီၤတဲဝဲ. တဘျီန့ၣ် ဖးကွဲးဒီးဖးဝါဘျီန့ၣ် နီၢ်သးလီၤန့ၣ်နီၤ, ကွၢ်ဃီၤဝဲပကတဲမးနီၤ တဝီသးပှၢ်ဒီးဒိၣ်ဖုန့ၣ်, ဒီးဖျီၣ်ဖါတံၢ်နၢ်အံၤ ဟဲလံအီၤဒီး, အပှၤတမ့ၢ်ဘၣ်နၤဖိဒိၣ်, နဒိးဝဲနၢ်ဒ်လီၤဂာ်တၢ်မၤဘှ့ၣ်ယုၢ်ကျါနၤ, မ့ၢ်ဒီးယံၤ, အပှၤကၠီကွဲးဧၢ, ဘၣ်ဒီးဒုး ဘူးထီၣ်ဘူးလီၤလံ အဒီးတဲတဘၣ်ဘၣ်နၤ. ပှၤတဘျီန့ၣ်ဒီး ဘၣ်ကဲဒိၣ်ထီၣ်မုၢ်ဖးဒိၣ်နီၤ, မၤသးလၢတၢ်ညၣ်သ့ၣ်တဖၣ်ဒုး ဝးဖှိၣ်ဘၣ်လၢခုၣ်လၢ်ဖးလဲၢ်ပူၤန့ၣ် လၢာ်ဘျီတဝဲ ဘူးထီၣ်ဝဲတကွံလၢ်မူနီၢ်နီၢ်န့ၣ်နီၤ, ပှၤပာ်လီၤဝဲတဘိၣ်တဘိၣ်နၤဧၢ, တၢ်မၤသးဒိၣ်ညါဒုး အိၣ်တဘျုးဘိၣ်က့ၤ. ပှၤတဘျီန့ၣ် ဘျုးလီၤသ့ၣ်မုၢ်သ့ၣ်ဒ့ဝၣ်ဒ့ကဲတပျီၤလီၤနၤဧၢ, ပှၤတဖျါဖိနၤဧၢ, လၢအယံၤနၤ ကလံၤဟဲလံနၤဧၢတဝဲ ကလံၤဟဲမးဧိၤ, ပှၤတဘျီန့ၣ်ဒီး မိၤဆိကွဲးသးအံၤန့ၣ်အီၤယံၤ မံတချုးဂဲၤတချုးဘၣ်နၤဧၢ. တဘျီန့ၣ်ဒီး ဆ့ၣ်နီၤချံးလီၤကီၢ်မၤထီၣ်တၢ်သ့တၢ်ဘၣ်ဒီးယံၤ ဖဲတၢ်သးသ့တၢ်ဘၣ်အိၣ်ဒီးန့ၣ်ဒီး ပညိၣ်လီၤဝဲလိၤလိၤဒီးယ့ၢ်လီၤတဝဲ. ပှၤဘၣ်ဃးလၢဖးဝါဘျီဒီး ပညိၣ်လီၤကျိၤလီၤယ့ၢ်လီၤနၤဧၢ, ဒီးဒိၣ်ဖုသ့ၣ်တဖၣ်န့ၣ် ပညိၣ်လီၤဘီ ပညိၣ်လီၤပျၢ်ဃဲဃဲဃဲတဝဲ, လူၤကွၢ်ခိၣ်လူၤကွၢ်ဃၢၤဝးဝးဝးနၤ. ပှၤတဖျါဖိနၤဧၢ, လိၣ်ယံၤန့ၣ် ဟဲလံတဝဲ ဟဲမၤပံးပိာ်တၢ်နၤဧၢတဝဲ. တဂၤဃီလီၢ်လီၢ်မနၤကလီၤနီၤ, ဘၣ်ဃးလၢအပျဲၢ်အဘီၣ်မဲာ်သၣ်ချံဂီၤဂီၤသ့ၣ်တဖၣ်ဒုးတပာ်လီၤဘၣ်တဝဲ. ဝံၣ်မဲာ်သၣ်လီၤပျံၤလီၤဖုးထးကိၣ်ဘ့ၣ်ထီၣ်သူန့ၣ်နၤ, ကိးတၢ်ကၤတၢ်န့ၣ် မ့ၢ်ဝဲပကတဲဘၣ်နီၢ် နီၣ်ထိၣ်ကံလီၤတဝဲ. ပှၤဖးကွဲးန့ၣ်နီၤ ကွၢ်နီၣ်ဝဲဘၣ်ဧဲ, တၢ်ကူတၢ်ကၤတစိၢ်အံၤ နီၣ်ထိၣ်ကံကူဝဲကၤဝဲန့ၣ် ထံၣ်ဝဲတဘျီတဝဲ. နီၣ်ထိၣ်ကံ, နၤအံၤနကဲတၢ်နါတသ့ၣ်ညါနီတဘျီမုၢ်နၤ. နသ့ၣ်ညါသးကဲတၢ်နါခဲလၢာ်, အဝဲသးအဲၣ်ဒိးဟဲမၤပံးပိာ်သု အဲၣ်ဒိးမၤသံသုကိးနံၤနီတဂၤဒဲးလီၤ. တဲဒီးပျၢ်သုလၢ နသုကလဲၤလၢမုၢ်ဃါပှၢ်န့ၣ် နသုလဲၤတုၤနီတဂၤဘၣ်နၤ. ပှၤတဘျီန့ၣ်နီၤ ဖးဝါဘျီန့ၣ် ကျိပာ်အိၣ်လီၤလံနၤဧၢ, ဘၣ်ဝဲသးနါပှၢ်န့ၣ်နၤ, ပှၤဘၣ်တဘၣ်နီတမံၤဘၣ်နၤဧၢတဝဲ. ဖးကွဲးန့ၣ်နၤဧၢ ကျိပာ်အိၣ်လီၤဒီးယ့ၢ်လီၤတဖျါဖိတဝဲ. ပှၤတဘျီန့ၣ် ဖးကွဲးန့ၣ် ကွၢ်ဃီၤဝဲတဝီသးပှၢ်ဒီး ပကတဲမးနၤ, ဒိၣ်ဖုတဂၤခံဂၤန့ၣ် ခးဖါတံၢ်ဧၢ, ခးခးခးနၤ. ပှၤခးတဖျါဖိနၤ, ခးဒီးပျၢ်ကိးအံၤဒီးဘီခးဒီးတီပျိန့ၣ်နၤ, ပှၤပိာ်လီၤကလၢာ်လီၤယ့ၢ်လီၤဝဲ. ပှၤတၢ်နါမုၣ်အဆူၣ်မးနီၤ, တၢ်နါမုၣ်နီၣ်ထိၣ်ကံန့ၣ်နၤ, ဟဲအံၤဝဲတဘျီန့ၣ်နၤ, ဖးကွဲးန့ၣ်တဲထီၣ်ဝဲဒ်လဲၣ်နၤ, ပုၢ်ဒ့ဧၢ, ဘၣ်မၤတၢ်နၢၤသု, မၤတၢ်နၢၤန့ၣ် မၤတၢ်နၢၤန့ၣ် ဖီၣ်မဲာ်ကျိၤန့ၣ် ပျၢ်နီၤကဲးတဂ့ၤနၤ. ပှၤတဘျီန့ၣ်ဒီး နီၣ်ထိၣ်ကံန့ၣ်လၢကနုာ်လီၤမၤပံးပိာ်ပှၤညီဘျီန့ၣ်နၤ, တဘျီန့ၣ်ဒီး ပှၤဖီၣ်တအံၤလံနၤဧၢ, တၢ်ပှၤညီဂၤနၤဧၢ, မၤသးလဲၤဒူဒူဆိကမိၣ်ပှၤသၣ်ဒ့သၣ်ဘၣ်တအိၣ်ဝဲဒ်န့ၣ်လီၤဒီး ပှၤတဖျါဖိနၤ ကဟုလံတဝဲ. သိၣ်မၤဖံးပူၤပၤန့ၣ် ပှၤကၠိခိၣ်နၤဧၢ, ပှၤဂံၢ်ဆူၣ်တံၢ်နၤဧၢ, ပှၤတရူးထီၣ်သးနၤဧၢ, လူၤအ့ၣ်ကၠိလူၤအ့ၣ်ကဲပှၤညီ ပှၤဘူၣ်ဘၣ်ဘူၣ်ဘၣ်နၤဧၢ, ပှၤဒဲမဲာ်သၣ်နၤဧၢ, ဝဲဝၤပှၤညီတစုမ့ၢ်နၤ ပှၤဘၣ်ဆ့ကၤညါပြးပြးလီၤယ့ၢ်လီၤတဝဲ. ပှၤကဟုလီၤသးဖဲန့ၣ်ဖျါဖိနၤ, ပှၤကနၣ်ဝဲတလိၤညါဘၣ်နၤဧၢ. ဖးဝါဘျီန့ၣ် ထုးထီၣ်ဒီးတၢ်နၢၤန့ၣ် တီတီဝဲခိၣ်ကဒိပှၢ်န့ၣ် ကၠီကၠီကၠီလီၤနၤဧၢ. တဖျါဖိကနၣ်ဝဲတလိၤညါလီၤန့ၣ်နီၤ, လၢကစံၣ်ယိၤလီၤနၤ, ပှၤတဘျီန့ၣ်နီၤ မိၤဆိဖးကွဲးန့ၣ်နၤ ညိပှၤဝဲကီၢ်ဒ့နၤ, ပုၢ်ဒ့ဧၢတဖိစၢၤတဝဲ. လၢပုၢ်ဒ့တဖိစၢၤဘျီန့ၣ်န့ၣ် ပှၤတဘျီခံဂၤတဂၤ ကဟုလီၤဖဲတၢ်ကပၤလိၤတဝဲ. ပှၤမ့ၢ်လါဆါကျါ သ့ၣ်မုၢ်သ့ၣ်ဃၣ်ကျါဒုးတဲတဘၣ်ဘၣ်, အါနၤ သီၣ်မးပိာ်ပိာ်ပာ်ပာ်နၤဧၢ, တဝီသးပှၢ်ဒီးပှၤသ့ၣ်တဖၣ်နၤဧၢ, ဂဲၤဆၢထၢၣ်ဘၣ်ဘျၢတ့ၢ်နီၤ, ကွၢ်လီၤကၠိတၢ်ကိးပူၤအီၣ်မးတဂၤတဂၤနၤ, ဧၢ ဖိဒိၣ် ဘၣ်တိစၢၤမၤစၢၤယၤနၤ, ပှၤတဲတဘၣ်ဘၣ်ဖါတံၢ်ဧၢ, ပဝဲထံၣ်ပူၤနၢကျဲဘၣ်နၤဧၢ, ပှၤသီၣ်မးပိာ်ပာ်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 နၤဧၢတဝဲ. တဖျါဖိနၤ, တၢ်နါမုၣ်န့ၣ်နီၤ ကိးပသူတၢ်ဖးဒိၣ်တထံၣ်လီၤန့ၣ်နီၤ, ခဲန့ၣ်တဝီသးပှၢ်ဒီးပှၤဒူဖိတဝီသ့ၣ်တဖၣ်နၤကွၢ်ဃီၤလီၤန့ၣ် တၢ်ကယိၤလီၤဖဲန့ၣ်သူ သူသူနၤလီၤမၢ်တဝဲ. ပှၤတဘျီန့ၣ်နီၤ ဖးကွဲးန့ၣ်ကိးဝဲဒၣ်ဖးဝါဘျီန့ၣ်နၤဧၢ, ဧၢပဒ့ ဧၢပဒ့ ဧၢပဒ့, ဧၢ ကၠီ လ့လ့ ဘၢတၢ်လံ ခီၣ်ဘၢတၢ်လံနၤဧၢတဝဲ. ပှၤထုးတန့ၢ်ဘၣ် ခီၣ်ဘၢတၢ်န့ၣ်သ့ၣ်ဃံဝါဃံတဝဲ. ပှၤတဘျီန့ၣ်နီၤ ဖးကွဲးန့ၣ်လဲၤမးတိတိတိ လဲၤခီၣ်ဘၢတၢ်ပုၢ်ဒ့, အံၤကၠီပှၤနကွၢ်ဒံးတဝဲ. ပှၤကဒံကဒါခီၣ်ဘၢတၢ်တဝဲတၢ်နၤဧၢ, တဘျီတခီၣ်နီၤ ဒ်သိးတဃိးတဃာ်ကျါတပှီၤကျါဒ်န့ၣ် နခီၣ်ဘၢတၢ်ညီလီၤယ့ၢ်လီၤတဝဲ. ထုးထီၣ်က့ၤဝဲခီၣ်တခီနၤန့ၣ်လီၤန့ၣ် ပဃးဝဲဒၣ်ကပၤလီၤလံ ကိညီ ကိညီ ကိညီလီၤန့ၣ်နီၤ, တုၤဝဲဒၣ်လၢပကတဲမးနၤ တၢ်လီၢ်တၢ်ကျဲဖဲ ကါအီၣ်ဝဲဒၣ်တၢ်ဖးညၣ်လီၤန့ၣ်တဝဲ. ပှၤနတၢ်ဒုးလဲၤစဲးဆူညါဘၣ်ကသ့ဒီးပုၢ်ဒ့, ဘၣ်ဃးလၢတၢ်နါမုၣ်တဂၤဒုး တနၤတဖျါ, တနၤဖျါမၤပံာ်ပိာ်တၢ်မးမးနၤဧၢ. ပှၤတဘျီန့ၣ်နီၤ ဖးကွဲးန့ၣ်ကနၣ်ဒၣ်ယၤခီ ယၤခီ ယၤခီနၤ ကဲ ကၠီကွဲး မ့မ့ၢ်ဒ်န့ၣ် အဝဲဒၣ်ပုၢ်ဒ့ကတဲနၤမးနီၤ. ဖးဝါဘျီန့ၣ်နီၤ ကွၢ်ဃီၤဝဲဒၣ်ဖးကွဲးဖဲဆိကမိၣ်အဆၢကတီၢ်န့ၣ်, ပှၤဝဲသးတၢ်ဆိကမိၣ်မ့ၢ်တကဘၣ်ဘၣ်ဒီး ကဘၣ်မ့ၢ်ဝဲ နီၣ်ထိၣ်ကံၣ်ဒီးဖံးအတၢ်ဖံးတၢ်မၤလီၤ. အဝဲအံၤ နက့ၤလီၤလၢတဝီပူၤန့ၣ် က့ၤလီၤတဲကျၢၤဘၣ်ဒူဖိတဝီတဝီသးပှၢ်န့ၣ်, သးကလဲၤတဘျီညါအံၤန့ၣ်နီၤ သနာ်က့န့ၣ် တၢ်ဆၢကတီၢ်တအီၣ်မံၤဧါဒီး သးသးတမုာ်ဘၣ်. ဘၣ်မနုၤဃိလဲၣ် ဘၣ်ဃးလၢသးဖါတံၢ်ဖိမုၣ်နီၤ, နီၢ်မုၢ်ဘၢၣ်တဂၤအံၤ အဝဲန့ၣ်လိၣ်ဘၣ်ဝဲသ့ၣ်တခိၣ်လီၤတံၢ်လီၤ. ခံမံၤတမံၤန့ၣ် နတိစၢၤမၤစၢၤယၤလၢနီၤ ကစၢ်ဒူကစၢ်တဝီဒံး ဝံၤလီၤ နက့ၤလီၤဖဲန့ၣ်လီၤန့ၣ်, အဝဲန့ၣ် နခိးကွၢ်ဟုၣ်ကွၢ်လ့ၤအီၤ ကိးလီၤသးပှၤဒူဖိတဝီဖိန့ၣ်, မ့ၢ်ဟဲထီၣ်မၤပ့ၤပိာ်ပှၤန့ၣ် အဝဲနခိးတြီဆၢမၤပ့ၤပိာ်အီၤဝဲန့ၣ်, တဟဲထီၣ်လၢပအိၣ်တတုၤဘၣ်မ့ၢ်နီၤ. အဝဲမ့ၢ်အိၣ်ဒံးယဲဒုး လဲၤတၢ်က့ၤတၢ်တဖျိးလီၤဘၣ်, ကဘၣ်အိၣ်ကဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲဒံးလီၤနီၤ. ပှၤဖးဝါဘျီတဲပျးဝဲတတီၤတတီၤတတီၤတၢ် တုၤလၢကတၢၢ်ကတၢၢ်လီၤန့ၣ် တဲဝဲ, အပှၤပုၢ်ဒ့မ့ၢ်နီၤက့ၤ အဝဲမုၢ်မ့ၢ်ဝါဒီး ခဲမုၢ်ဆ့ၣ်ဒုးမးဒီးကၠီက့ၤလီၤတဲဝဲ, အၢယၤ ဘၣ်ကိၢ်ဘၣ်ဂီၤတဂ့ၤ, သးလဲၤလီၤညါအံၤ မ့ၢ်န့ၢ်ဝဲဘၣ်ဃးလၢတၢ်လီၢ်တၢ်ကျဲ တက့ၢ်န့ၣ်မ့ၢ်နီၤ မုၢ်ဃါပှၢ်မ့ၢ်ခီလီၤသးဃုဝဲသ့ၣ်အထုးဒ်သိးထူထံမ့ၢ်ဘၣ်န့ၣ်, အဝဲတဘၣ်နီတမံၤလီၤကၠီ, သး ပကတဲမးနီၤ ဟဲက့ၤထံၣ်လိာ်သးသ့လီၤမ့ၢ်နီၤ. ပှၤတဲလိာ်သးဘၣ်နၢ်ဘၣ်နၢ်ဘၣ်နၢ်လီၤန့ၣ် ပှၤကဲန့ၣ်လဲၤပူၤကွံာ်သးနၤတဲဝဲ, တုၤလၢမုၢ်ဆ့ၣ်ဝါလီၤန့ၣ် ဂီၤမး တၢ်မီၤဆိဒုး တၢ်ဖးကွဲးန့ၣ် အိၣ်ယီၢ်ဒီးကျိဒီးထၢၣ်ဒီးမီၤလီၤန့ၣ်, ခဲန့ၣ်နၤ ခဲန့ၣ်နီၤအီၣ်လိာ်သးတၢ်ဖံးတၢ်ညၣ်တဂၤတဝံၣ်တဝါဒီးက့ၤ, ဘၣ်ဃးလၢပကတဲမးနီၤ ဖးဝါဘျီတအီၣ်ဘၣ်. ခဲန့ၣ်ဘျီန့ၣ်နီၤ တဝီသးပှၢ်ဒီး ဖးဝါဘျီန့ၣ် ကဘၣ်ဆဲးလဲၤဝဲဆူမုၢ်ထီၣ်တခီလီၤတဲဝဲ. ခဲန့ၣ်ဆၢဂ့ၤဆၢဝါသးလီၤန့ၣ် ဒီးဖးကွဲးန့ၣ်က့ၤလီၢ်ခံလီၤ က့ၤမၤပ့ၤပိာ်ဝဲဘၣ်ဃးဖံဒီးကးဒၣ်လံာ်မုၢ်နီၣ်ထိၣ်ကံၣ်တဲဝဲ. ဘၣ်ဃးလၢပကတဲမးနၤ ဖးဝါဘျီန့ၣ် ဒီးဖါတံၢ်တဝီသးပှၢ်ဒီးပှၤဒူဖိတဝီန့ၣ် ထီၣ်ဃီၤလၢမုၢ်ထီၣ်တခီလီၤတဲဝဲ. တဘျီန့ၣ်ဖျီလီၤ ဖျီ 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 ပှၤမ့ၢ်ဘၣ်တဲလၢ အဖုန့ၣ်နီၤ လဲၤအိၣ်ဘှံး လဲၤအိၣ်ဘှံးနၤ ပှၤမုၢ်သီထိပူၤနၤဧၢ ပှၤဖးဒိၣ်နၤကွၢ်ဒီး တယုၢ်ပှၢ်ကိးဧါ မ့ၢ်ကဆီမ့ၢ်ကိးဧါ တၢ်ဖိတၢ်လံၤဒုးကိးမးမျိုးမျိုးလီၤယလီၤတဲဝဲ. တဘျီန့ၣ်နီၤ ခီလီၤလၢသံၣ်ဒိၣ်ပှၢ်ဒိၣ်နီၤ ဘူးထီၣ်ဘူးလီၤလၢမုၢ်ဃါပှၢ်ဘၢၣ်စၢၤလီၤန့ၣ်တဲဝဲ. ပှၤတၢ်လီၤတူၢ်လီၤဆီလီၤက့ၤတဲဝဲ. တၢ်လီၤတူၢ်လီၤဆီဒ်လဲၣ်န့ၣ် ကွၢ်လီၤဝဲအဝဲသ့ၣ်မဲာ်ညါန့ၣ် တထံၣ်မိၢ်လံၤမိၢ်ပှၢ်ဘၣ် တၢ်ခီၣ်လီၢ်လဲၤလဲၤတဲဝဲ. တၢ်ခီၣ်လီၢ်ဂၤအံၤ သးတၢ်ဆိကမိၣ်မ့ၢ်နကမၣ်အီၤန့ၣ် အဝဲအံၤန့ၣ် ကဘၣ်မ့ၢ်ဝဲ ဘီသိၣ်ပှၢ်ဒုးလီၤတံၢ်လံ. ကဘၣ်ခီလီၤပှၢ်ဒုးအိၣ်တဘျုးပှၢ်ညါနၤဧၢ. ကဲကဲကဲ ပလီၢ်သးနီၤ ပလီၢ်သးနီၤ အဝဲအံၤ ဘီသိၣ်ပှၢ်ဘူးထီၣ်ဘူးလီၤဒံးဒုးတဲလီၤတံၢ်တဘၣ်ဘၣ်. ပှၤကွၢ်လီၤသးတဂၤတဂၤတဂၤနၤ ခိၣ်ဖုရူနၤဖးရၤနၤဧၢ မဲာ်သၣ်ဒုးလီၤဝါထီၣ်ဒီးက့ၤတဲဝဲ. ယီၢ်လီၤဖဲဘီသိၣ်ခီၣ်လီၢ်တၢ်တကွ့ၢ်တကွီၢ်လီၤန့ၣ် လၢအယံၤန့ၣ်ကညီၤသီၣ်လံတဲဝဲ. ဖဲကညီၤသီၣ်အဆၢကတီၢ်န့ၣ်နီၤ ပှၤမၤသးဘီသိၣ်ပှၢ်ဒုးအိၣ်ဒီးစီၤပၤပူၤဒုပူၤဒုတဲဝဲ. ပှၤဘီသိၣ်ဒိၣ်ကတၢၢ်တဒုန့ၣ်ဒီး ကိးပသူတၢ်ပၢပၢတထံၣ်လီၤန့ၣ်နီၤ ပှၤမၤသးဘီသိၣ်လၢဖးပှၢ်သ့ၣ်တဖၣ်န့ၣ်တဲဝဲ. ထိၣ်လီၤခိၣ်နီၤ ဟဲလီၤဝဲလိၤလိၤကညီၤမးရူရူရူနီၤ. ကဲကဲ အဝဲအံၤနီၤ ထီၣ်ဖဲသ့ၣ်တခိၣ်အံၤ ထီၣ်ဖဲသ့ၣ်တခိၣ်ဘျီန့ၣ် ပကထီၣ်လၢလ့ကပၤလိၤဒံးဧါ. မ့ၢ်လဲၤလိၤလိၤဒုး ဘၣ်ဘီသိၣ်ပှၢ် အဝဲအံၤ ဘီသိၣ်ပှၢ်ဒီးပထံၣ်နီၣ်ပာ်လံ ပကဘၣ်တရံးလၢကတီၢ်ထံးမ့ၢ်နီၤ. ပှၤတဘျီန့ၣ် ထီၣ်လီၤသ့ၣ်ခိၣ်န့ၣ် မၤသးထီၣ်ဒီးယံာ်ဘၣ် တဒိးဒီးယံာ်ဘၣ် ထီၣ်လံတဲဝဲ ထီၣ် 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 ထီၣ်တလၢဒီးမ့ၢ် ပကတဲမးနၤ သ့ၣ်ခိၣ်လီၤန့ၣ် ပဃးအီၤလ့ကပၤလံတဲဝဲ. တၢ်ကပိာ်တၢ်ကပၤသ့ၣ်တဖၣ်ဒုး မ့ၢ်မ့ၢ်တချဲးအဒးဘီဒုး မၤသးစုလီၢ်ခီၣ်လီၢ်အိၣ် ထံၣ်မိၢ်လံၤမိၢ်ပှၢ်ဒီးဘၣ် ထံၣ်လၢဘီသိၣ်ကလုၢ်လီၤတဲဝဲ. တဘျီန့ၣ်နီၤ ဖျီ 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 ဖျီနၤ ပှၤဒီဒီနံၤလီၤ ပှၤလီၤဘှံးလီၤတီၤဒီးယံၤနၤဧၢ, မုၢ်ဃါပှၢ်ဒုးကွၢ်ကၠိဒုး မၤသးဒုးလီၤဘီလီၤမုၢ်ဒီးယံာ်လီၤ. ကဘၣ်ခီဃီၤဝဲပှၢ်မၤသးလၢအိၣ်ဒီးတၢ်ဖိတၢ်လံၤလၢဒိၣ်ဒိၣ်ဒုး ကဘၣ်ခီဝဲတဘၣ်ဒီးဖးယံာ်ဒံး. ပှၤတညီလၢၤဘၣ်နၤ, ဖးဝါဘျီတဲလီၤဝဲ ပကဘၣ်အိၣ်ဘှံးအိၣ်သါဖဲလီၤ. အဝဲဒုးထံဖိနိဖိဒုးလၢာ်လံ. တၢ်အီၣ်တၢ်အီဒုးမၤသးတအိၣ်လၢၤဘၣ်. တနၤညါပကဘၣ်မံဝဲလ့ကပၤဖဲလီၤ. မ့ၢ်လီၤလိၤလိၤဖဲအံၤန့ၣ် ကဘၣ်ကရီတၢ်ဖိတၢ်လံၤလၢအဒူအကိးပှၢ်တဘ့ၣ်ဘ့ၣ်ဒံးဒုးတဲလီၤတံၢ်တဘၣ်ဘၣ်နၤ. ပှၤတၢ်တနၤန့ၣ်နီၤ အဝဲသ့ၣ်နၤဧၢ, ဝးပျီန့ၢ်ဝဲလီၤမံလီၤဒါနၤဧၢ, ဘီန့ၢ်ဝဲသ့ၣ်လၣ်ဝၣ်လၣ်, ဘီန့ၢ်ဝဲပကတဲမးနီၤ မၤသးတၢ်လၣ်လၢမံ ဒ်သိးသုဟီၣ်ခိၣ်လိၤပျိာ်တဘၣ်အၢဘၣ်န့ၣ်ဝဲ. ဘီန့ၢ်က့ၤဝဲသ့ၣ်ဒ့ဝၣ်ဒ့တၢ်လီၢ်ဒီးသ့ၣ်မုၢ်တအိၣ်အါထီၣ်ယံာ်ဘၣ်, မၤက့ၤလီၤမ့ၣ်အူလီၤန့ၣ် တၢ်တနၤန့ၣ် အဝဲသ့ၣ်န့ၣ် စးထီၣ်အိၣ်ဘှံးအိၣ်သါဖဲန့ၣ်လီၤတဲဝဲ. ပှၤဒီးမၤက့ၤလီၤဒီးမ့ၣ်အူနၤဧၢ, ဒီးလ့ကိပူၤနီၤ တၢ်ကပိာ်ကတၢ်ကပၤယါဒုးမၤသးတၢ်ချံဒိၣ်လီၤယံာ်လီၤတဲဝဲ. ကနၣ်ကၠူဃီၤဝဲလၢ ဘီသိၣ်ပှၢ်န့ၣ်နီၤ ကညီဘၣ်ရုရုရုနၤဧၢ နၢပှၤကညီကၠိတဝဲ ခံမံၤတမံၤနီၤ ပှၤကနၣ်ဟူဝဲလၢအယံၤနၤဧၢ မ့ၢ်ကဆီမံၤပှၢ်ဒုတဲတဘၣ်ဝဲ ကိးပသူမၤသီကဒၢ ကဒၢကဒၢနီၤ ဖဲအဝဲသ့ၣ်အိၣ်န့ၣ်တပျီၤဒီးလူၤဒီးလ့နီၤက့တဝဲ အဝဲအံၤဘၣ်ဃးလၢမုၢ်ဃါပှၢ်တဘ့ၣ် ဒ်သိးသဝီသးပှၢ်တဝီဖျၢၣ်န့ၣ် တဲဝဲန့ၣ်နီၤ မူနီၢ်လီၤမုၢ်ဒၣ်ဝဲ တၢ်ဖိတၢ်လံၤမုၢ်ဆ့ၣ်မုၢ်ဂီၤယါအံၤ နကမၤဒီးတၢ်သံတၢ်ဘၣ်တၢ်စိတၢ်ကမီၤဒီး မၤသးအဝဲသ့ၣ်အဒုအါယါနၤ မၤသးတချုးခံဒီးယ့ၢ်ဘၣ်နီၤ ဖးဝါဘျီန့ၣ် ကနၣ်တၢ်ကၠီထံသးယၤခီ ယၤခီ ယၤခီနၤ ခဲန့ၣ်တဝီသးပှၢ်န့ၣ်နၤ သးကညီၤဘၣ်ဘၣ်ဃးလၢဖးဝါဘျီလီၤက့ၤနၤဧၢတဝဲ ကွၢ်ဃီဖးဝါဘျီန့ၣ်ဃဲဃဲနၤ ဒီးဖျီၣ်ဖိဒိၣ်ဒၣ်အံၤ ဖါတံၢ်ကွၢ်နၤလီၤဂာ်သးလၢမးကယီယီလဲၣ်နၤ သးလၢမ့ၢ်ဂ့ၤတလၢမ့ၢ်ဂ့ၤန့ၣ် အဝဲဒီးတၢ်ဆၢကတီၢ်တလၢပှဲၤန့ၣ်ဘၣ်မးနီၤ တၢ်ဆၢကတီၢ်မ့ၢ်အောင်မြင်မ့ၢ်လၢပှဲၤကီးဒီး နကထံၣ်ဘၣ်လီၤဖါတံၢ်ဘၣ်ကိၢ်ဘၣ်ဂီၤတဂ့ၤ ဖဲပကဘၣ်ဂုာ်ကျဲးစၢးဖၢမုၢ်ဒီးဘၣ်မၤလီၤ ခဲန့ၣ်အဝဲသ့ၣ်န့ၣ် အိၣ်ဘှံးအိၣ်သါဖဲတၢ်ကတီၢ်ထံးနီၤလံ ပကတဲဘၣ်နၤတီၤလိၤ မၤသးပကတဲဘၣ်နၤ ကွၢ်ကၠိတၢ်ဒုးဖျါဖးညါနၤဧၢ ပကတဲဒီးလၢမိၤဆိဖါကွဲးတဘျီနီၤနီၤ မိၤဆိဖါကွဲးန့ၣ်နီၤ က့ၤလီၤတုၤဖဲတဝီကတီၢ်ထံးလီၤန့ၣ် တၢ်က့ၤဘျီဃီလၢဟံၣ်ဘၣ်နၤဧၢ ပှၤဝးဒူဖိတဝီကွၢ်လီၤမးတဂၤ တဂၤတဂၤနၤ ဒီးဖျီၣ်ဖိဒိၣ် ဆိသးဒီးလဲၤထီၣ်ဆၢပှၤညီမ့ၢ်ဧါဒီး အပှၤအဝဲဒုးကဘၣ်တဲတကွၢ်တဝီသးပှၢ်စံးဝဲ တတဲဘၣ်ဒုးတညီဘၣ်နၤဧၢ အဝဲဘၣ်ဃးလၢ တၢ်အၢတၢ်သီနီၤ တၢ်တဂ့ၤတဝါအိၣ်ဝဲတဝီကတီၢ်ထံးတခါနၤဧၢ ပှၤဝဲဒီးထံဒီးဆါဝဲနၢ်တဂၤ တဂၤတဂၤနၤ မတၤတၢ်အၢတၢ်သီလဲၣ်နၤအံၤ ဒီးလဲၤဆၢပှၤနမှံတဘျီနီၤတၢ်ယလီၤလီၤ အိၣ်ကီၢ်ဆိ အိၣ်ကီၢ်ဆိဒီးလီၤဘှံးလီၤတီၤနၤဧၢ ပှၤတဘျီန့ၣ်နီၤ ထိးလီၤကိၢ်ဖဲတဝီသးပှၢ်အံၤနၤဧၢ ပှၤတဝီသးပှၢ်ဒီး အိၣ်ဝဲဟါလီၤခီဒ်န့ၣ်နီၤ တဲတကိးတၢ်ဒီး ဖိဒိၣ်ကၢ်လံနၤဧၢ ဒီးပှၤဒူဖိတဝီလီၤဝဲ ဧၢ တဝီသးပှၢ်ဧၢ ဒီးဖျီၣ်ဧၢ လဲၤဆၢပှၤညီမ့ၢ်ဧါဒီး အပှၤဖါတံၢ်ဧၢ အဲၣ်ဒိးတဲနၤတမံၤတဝဲ ဒီးတဲသုတဲသုဖိဒိၣ်တဲသ့လီၤတဝဲ ပှၤမိၤဆိဖါကွဲးန့ၣ် မၤသးကရီကဒါဒီးယလီၤနီၤ က့ၤထီၣ်ကျီကျီကျါကျါနၤ ပာ်လီၤကျိပာ်လီၤဝါလီၤန့ၣ်တဝဲ အပှၤဖါတံၢ် ဘၣ်ဃးလၢနီၣ်ထိၣ်ကံၢ်တဂၤန့ၣ် ကဲဝဲဒၣ်တၢ်ဒါမုၣ်တသ့ၣ်ညါဒီးက့ၤဧါဒီး နီၣ်ထိၣ်ကံၢ်ကဲတၢ်ဒါမုၣ်စ့လီၤ ကဲတၢ်ဒါမုၣ် လဲၤထီၣ်မၤပ့ၤပိာ်ဝဲလၢနဟံးနၤလံ တၢ်လဲၤတၢ်က့ၤတကဲထီၣ်လီၤဝဲတ့တၢ် တၢ်လဲၤတၢ်က့ၤနၤ ပ့ၤပိာ်တရီသးနၤဧၢ အဝဲဒုးကိးထီၣ်သးပှၤဒူတဝီကလဲၤဝဲတ့ဂၤဟံၣ်ဒံးတဝဲ ပှၤတဘျီန့ၣ်တၢ်တဝီသးပှၢ်န့ၣ် ကွၢ်ကိၢ်ကွၢ်နၢ်အ့ၣ်ဖိဒိၣ်ကလီၤလီၤနၤအံၤ အလါဖါတံၢ်မၤကျ့မၤကျ့ တၢ်ဒါမုၣ်နၤဧၢ ဘၣ်ဃးလၢပကတဲမၤနၤ နီၣ်ထိၣ်ကံၢ်တဂၤန့ၣ်တဝဲ ပှၤတဘျီန့ၣ်နီၤ တၢ်မၤသးမိၤဆိနီၤ ဖါကွဲးဒိၣ်ဖဲတဝီလၢဝဲပာ်ဂံၢ်ပာ်ဘါမိၤဆိတဂၤဒီးယလီၤ အန့ၣ်ဒီးတဝီသးပှၢ်နၤဒီးယလီၤဝဲ ကိးဖှိၣ်သးဒီဒူၣ်ဒီထၢနၤဧၢ ကၠီဒီးကျိဒီးဝၣ်ဒီး ပျၢ်နၤဧၢ ဒီးဃဲၤဒီးကွၢ်ဒီးဘီနၤဧၢ တဝီသးပှၢ်လူၤကိးဖှိၣ်န့ၣ်ဒီဒူၣ်ဒီထၢနၤဧၢ မၤဂၤ 10 ဘျဲၣ် 20 လီၤက့ၤတဝဲ ပှၤကပီၤရုပာ်နၤ ပှၤတဘျီန့ၣ်နီၤ ကဲန့ၣ်ဝဲဝဲတၢ်အံၤဃာ်ဝဲဘၣ်ဃးလၢ နီၣ်ထိၣ်ကံၢ်န့ၣ်ဝးဆွးတဝဲ ပှၤဝဲတံၢ်ဃာ်ဝးဆွးနာ်က့သ့ၣ်န့ၣ်နီၤ ပှၤမၤသးဖံးဒီးကးဒုး ခိၣ်နူာ်ဂ့ၤသ့ၣ်ညါဆိပာ်စၢၤတၢ်တဝဲ ဘၣ်ဃးလၢအလံၤမုၣ်နီၣ်ထိၣ်ကံၢ်န့ၣ် ဒီးမနၤဂၤဝဲလဲၤတၢ်န့ၣ် အဝဲလီၤဘှံးလီၤက့ၤဟဲက့ၤန့ၣ် အဝဲမံကမၣ်သးတဝဲ ပှၤတဘျီန့ၣ် ဝဲကိးလီၤယလီၤနၤဧၢ ဧၢ နီၣ်ထိၣ်ကံၢ် ဧၢ နီၣ်ထိၣ်ကံၢ်နၤ ပှၤနီၣ်ထိၣ်ကံၢ်န့ၣ် ဘၣ်လၢလီၤဘှံးလီၤတီၤနီၤ ပှၤနီၢ်ခိၣ်ဖုရူနၢ်ဖးရၣ်နၤဧၢ ဟဲက့ၤတုၤဒီးမၤကဆှဲကဆှီတချုးလီၤယဘၣ်တဝဲ ဂဲၤထၢၣ်ဝဲကၠီၤဖုကၠီၤဖု ဒီးယမံနၢ်ဃဲကလီလီၤ အနီၢ်ကီၢ်န့ၣ် အဖံးအတၢ်ဖံးတၢ်မၤလီၤနီၤ အကစၢ်တနီၣ်သးဘၣ်တဝဲ ပှၤတဘျီန့ၣ်နီၤ ဂဲၤထၢၣ်ဝဲကယီ ကယီကယီကွၢ်လီၤကၠိဒၣ်ဖဲဟံၣ်ကပိာ်ကပၤန့ၣ် နကၠိဝဲဘိကပီၤပာ်န့ၣ်တဝဲ ဒီးဖျီၣ်ဖါတံၢ် ယမၤကမၣ်လီၤဒီဒူၣ်ဒီထၢနၤ ကံလီၤကံလီၤ နတၢ်နါမုၣ်သးကတီၢ်သံနၤလီၤ ပှၤကွၢ်ဃီၤလၢမိၤဆိဖါကွဲးန့ၣ်နၤ မိၤဆိဖါကွဲးတဲဝဲဖုလီၤဖုလီၤ နၤအံၤမနၤကလဲၤမၤပ့ၤပိာ်ဒၣ်ဝဲမံတချုးဂဲၤတချုး ဝဲဘၣ်လဲၤဘၣ်က့ၤနၤနၤဧၢ နကဲတၢ်နါမုၣ်မ့ၢ်ဧါဒီး ဒီးနဖံခံဂၤန့ၣ် ကိးလီၤနဖံန့ၣ်တဝဲ ပှၤတဘျီန့ၣ်နၤ ဃုကွၢ်ဝဲဖဲအလီၢ်မံန့ၣ်တဝဲ အထံၣ်အဖံလီၤနၤဧၢ က့ၤကွၢ်လၢအဖံလီၢ်မံန့ၣ် တထံၣ်အဖံနီၤယ့ၢ်လီၤတဝဲ ဘၣ်ဃးလၢအဖံန့ၣ်နီၤ သူၣ်ပာ်ဝဲမၤသးဒ်သိး မတၤဒုတံၢ်မတၤဒုဘိလဲၣ် ကၠီၤလီၤပျီတဝဲ ဆ့ဖိယာ်ဖိ သးဖံလဲၤဖဲလဲၣ် ထံၣ်သးဖံလၢၤဘၣ်တဝဲ ကံလီၤကံလီၤ ထံၣ်နဖံအသ့ၣ်ကဒွဲနီၢ်နဟံၣ်လီၤတဝဲ ပှၤတဘျီန့ၣ်နီၤ လၢဖုလီၤလီၤန့ၣ် နဝၤကၠိခိၣ်ဒီးဝၤဒဲမဲာ်နၤဧၢတဝဲ ပှၤဝၤကၠီတၢ်အံၤဝဲနီၣ်ထိၣ်ကံၢ်န့ၣ်ဂၤလံတဝဲ တဘျီန့ၣ်တဝီသးပှၢ်တဝဲ ဟ့ၣ် စီၤသးစီၤသး ဖိဒိၣ်ဖါကွဲးအိၣ်ခိးဆိ ဒွဲၣ်ထီၣ်အဟံၣ်လီၤ ပှၤကလဲၤအိၣ်ကလဲၤက့ၤဖဲလဲၣ်နၤဧၢ ဘၣ်ဒွဲၣ်လီၤ ဘၣ်ဒွဲၣ်လီၤ တဝီသးပှၢ် တနၤခံနၤအံၤနၤဧၢ လီၤဘှံးလီၤတီၤဒိၣ်မး မံတဘျဲဂဲၤတဘျဲနၤ ပှၤဝၤကွံာ်ထီၣ်ဟံၣ်ပူၤဒီးကၠိအဲၣ်ဘိနၤဧၢ, ဝၤဒွဲထီၣ်က့ၤဟံၣ်လၢ်ယၤန့ၣ် ပှၤ ဒီးကလံၤတဲာ်ဝဲန့ၣ် ကဲတပျီၤဒုနကွၢ်ဒု တဖျဲဝဲဒၣ် သ့ၣ်ပိၢ်ဝၣ်ပိၢ်မ့ၢ်ကျူအတၢ်တီအပိၢ်သီၣ်ထီထီထးထးဒီးယ့ၣ်လီၤ ဒီးကလံၤတဲာ်ဝဲဒ်န့ၣ်တဝဲ ပှၤတဖျဲဝဲနီၣ်ထိၣ်ကံၢ်ဟီၣ်လံ နၤဧၢမးဧၢ, မးဧၢနီၤ, အဝဲဒုတမ့ၢ်သးတၢ်ကဘၣ်ဘၣ်, သးကတဲညီသုလိၤလိၤလီၤဒီး သုလဲၤဒွဲလၢသးဟံၣ်သးဃီသးကမၤဒ်လဲၣ်, တၢ်ခဲလၢာ်ခဲဆ့န့ၣ်နၤ, ပှၤမိၤဆိဖါကွဲးဒီးနီၤ ကၠိဝဲ အဝဲဒၣ်ခိၣ်ဆူၣ်န့ၣ်ဝဲ, ပှၤတဝီသးပှၢ်ကိးပြဲးဒီး နီၣ်ထိၣ်ကံၢ်တဂၤအိၣ်ဖဲတဝီပူၤဒီး တနၢ်ဟူအဂ့ၢ်အကျိၤဒီး တၢ်ဝံတၢ်နါနီတဘျီဒီး စီၤသးတစဲးဖိဖိဒိၣ် ပကသံကွၢ်သံဒီးဒ် မ့ၢ်ကီးတဲအီၣ်တၢ်တကတၢၢ်ဒံးဘၣ် နၢ်ဟူယၤဒီး ပှၤတၢ်အံၤတဝီသးပှၢ်ယထံၣ်သးမ့ၢ်န့ၢ်ဝဲဒၣ်ယၤကိးညီကိးဒ့နၤ, အိၣ်ခိးအိၣ်ခိးဖါတံၢ်ကသံကွၢ်သံဒီးလံ, ကဲ ဖိဒိၣ်မုၣ် ဒ်လဲၣ်ဂီၢ်လဲၣ်ဒၣ်အံၤ, ပှၤဖါတံၢ်တဝီသးပှၢ်ဧၢ ယကတဲညီနၤလိၤလိၤလီၤဒီး သးဖံဝဲအံၤ ဖံဝံဖံနါလီၤ, သနာ်က့လုၢ်ဒိၣ်ထီၣ်သးလၢနီၢ်ဆံးခါမးနီၤ, တုၤလၢသးဒိၣ်ထီၣ်အံၤ သးတဲအဂ့ၢ်အကျိၤဘၣ်တဘူၣ်ဘၣ်ဒီး သးပျံၤဘၣ်ကယီကယီဒီးက့ၤ အဝဲကဲဒၣ်ဖံဒီးကးဒီးကးသူသ့ၣ်တဖၣ်န့ၣ် အဝဲဒုးမ့ၢ်လဲၤဝဲလဲၤက့ၤဖဲလၢတဲတဘၣ်ဘၣ်, အဝဲဒုးဒ်သိးကၠီကွဲးတဲဝဲန့ၣ် သးလဲၤထီၣ်မၤပ့ၤပီၤဒုးမ့ၢ်လီၤမးနီၤ, သနာ်က့တမ့ၢ်သးတၢ်ဖံးတၢ်မၤဘၣ်, မ့ၢ်ဒၣ်သးဖံန့ၣ်နီၤ သ့ဝဲတၢ်သ့တၢ်ဘၣ်အဃိန့ၣ် နုာ်လီၤလၢသးလိၤလီၤန့ၣ် လဲၤထီၣ်မၤပ့ၤပိာ်ဝဲပှၤသ့ၣ်တဖၣ်န့ၣ်လီၤ. ပှၤနီၣ်ထိၣ်ကံၢ်နၤနီၤ ဒီးဟီၣ်ဘၣ်နၤဧၢ ဒီးတဲဘၣ်ထွါဘၣ်မဲာ်န့ၣ်နၤဧၢ, ပှၤတဘျီန့ၣ်နီၤ မၤသးဝဲသ့ၣ်ညါထံၣ်ချုးဒၣ်အိၣ်ဖဲန့ၣ်ပူၤဂၤပူၤဂၤဒီးယ့ၤနီၤ, တဘျီန့ၣ် ဟဲဃီၤလၢတဝီသးပှၢ်အိၣ်ဒီးမိၤဆိဖါကွဲးအိၣ်န့ၣ်, ဟဲဝဲဘူးထီၣ် ဘူးထီၣ် ဘူးထီၣ်နၤ, ပှၤဖိဒိၣ်ကဲဒိၣ်ဖုမ့ၢ်လီၤ, ဒ်သိးတၢ်ဖိဒိၣ်မုၣ်နီၣ်ထိၣ်ကံၢ်တဲဝဲန့ၣ်, ဘၣ်မနုၤအဃိလဲၣ် တၢ်လၢနီၣ်ထိၣ်ကံၢ်တဂၤအံၤ အဝဲန့ၣ်မ့ၢ်ဒၣ်ပှၤဂ့ၤပှၤဝါလီၤမးနီၤ, အဝဲန့ၣ် အဖံန့ၣ်စးထီၣ်လၢနုာ်လီၤတဝီပူၤအံၤ နထံၣ်ဟးထီၣ်တၢ်ချၢဘျီယၤ, မၤဖဲဒၢးပူၤန့ၣ် ဒ်သိးဆိက့လိၤလိၤဘၣ်လိၤလိၤ, ဘၣ်ဘျီဘျီန့ၣ် လူၤကွၢ်စုကွၢ်လံာ်ဖိဒံဖိသၣ်အိၣ်ဖျဲၣ်ထီၣ်သီသ့ၣ်တဖၣ်န့ၣ်, မ့ၢ်သးအိၣ်မးဒ်သိးတၢ်ဝံတၢ်နါန့ၣ်, အဝဲအံၤ ဒ်သိးဖံဒီးကးတၢ်ဖံးတၢ်မၤန့ၣ်, မ့ၢ်ဂ့ၤတဂၤန့ၣ် ဂ့ၤတပှၢ်လီၤ, နကွၢ်ထးအီၤသ့လီၤ. မ့ၢ်အၢတဂၤဂၤန့ၣ် ပှၤသ့ၣ်တဖၣ်န့ၣ် တၢ်သ့တၢ်ဘၣ်မူနီၣ်လီၤ. အဝဲဒုးဘၣ်ဒီးကစံၣ်သဒါအလံၤလံ သ့ၣ်ညါဝဲလၢ မိၤဆိပကတဲမးနီၤ ဖးကွံာ်ဟဲက့ၤဘျီန့ၣ်, ကပျံၤဘၣ်မိၤဆိဖးကွံာ်ကယီယီအဃိန့ၣ်, နဃုတဘၣ်လီၤဘၣ်. ပှၤတဘျီန့ၣ်နီၤ မိၤဆိဖးကွံာ်န့ၣ်နၤ ကွၢ်လီၤက့ၤဝဲနီၣ်ထိၣ်ကံၢ်န့ၣ် ဂ့ၤဂၢၤမၤခိၣ်ဒီးယ့ၣ်လီၤ, နီၤတသ့ၣ်ညါနီတဘျီဒီးယ့ၣ်ဘၣ်တဝဲ. ကဲကဲကဲ လူၤလ့မးခီလီၤဒံး ဖံဒီးကးတဂၤမ့ၢ်ခီလီၤအိၣ်ဖဲလဲၣ်နၤ, ပှၤဝဲဒူဖိတဝီတဲဝဲအပှၤမ့ၢ်ဒီးယ့ၣ် ဖိဒိၣ်ဒၣ်အံၤ လူၤလ့မးဒံး တဘျီန့ၣ်နီၤ ပှၤလူၤလ့ဝဲခီလီၤန့ၣ် လူၤလ့လူၤလ့နၤဧၢ ပှၤလူၤလ့နၤကသ့ၣ်နၤ ပှၤထံၣ်ခီလီၤဝဲတဝဲ. ပှၤတၢ်မၤသးတဝီကတီၢ်ထံးလီၤ ပှၤလ့လိၤလ့ထီၣ် ပှၤဒူဖိတဝီနၤကသ့ၣ်နၤ ဃုအီၣ်ဃုအီတအိၣ်ယဲနၤ, ပှၤဃုခီလီၤနၤကသ့ၣ် ပှၤဃုတဘၣ်ဘၣ်နၤ တဘျီန့ၣ်နီၤ တဝီသးပှၢ်န့ၣ် တဲထီၣ်ဝဲနီၣ်ထိၣ်ကံၢ်န့ၣ် ကဲ မၤတဘၣ်ဘၣ် ဖိဒိၣ်မုၣ် အဝဲနဟံၣ်နဃီတအိၣ်လၢၤဘၣ် ဒီးဘၣ်လီၤပှၤသူၣ်ဒိၣ်သးဖျိး တၢ်ခဲလၢာ်ခဲဆ့န့ၣ် တၢ်ဝဲဆိကမိၣ်ကမၣ်နၤ အနီၢ်ကီၢ်န့ၣ် တၢ်အံၤလၢပှၤကဆိကမိၣ်ကမၣ်တကါယံၤမးနီၤ, နဖံမၤဝဲတၢ်ဖံးတၢ်မၤတခိၣ်အံၤ ခံမံၤတမံၤနီၤန့ၣ် အဝဲနမၤတဘၣ်ဘၣ်အံၤ က့ၤအိၣ်ဘှံးအိၣ်သါက့ၤလၢသးတံၤဟံၣ်အီၤမးနီၤ, ကဲကဲကဲ ဃဲလီၤက့ၤ ဃဲလီၤက့ၤပျံၤန့ၣ် ပှၤမိၤဆိပကတဲမးနီၤ ဖးကွံာ်န့ၣ် သးအ့န့အီၣ်ဖးဒိၣ်ညါနၤဧၢ, လူၤစးတၢ်ရံးဒၣ်ဖဲန့ၣ်နၤဧၢ, လူၤဃုဝဲဒၣ်နီၣ်ထိၣ်ကံၢ်အဖံန့ၣ် ထံၣ်ဝဲဘၣ်တဝဲ. တထံၣ်လီၤလီၤန့ၣ် က့ၤတၢၣ်ပီၣ်တၢၣ်ပီၣ်ဝဲလၢ တဝီသးပှၢ်ပကတဲမးနီၤအဟံၣ်န့ၣ်တဝဲ. ခဲန့ၣ်ဘျီဒီးမၤတဘၣ်ဘၣ်နီၤ နီၣ်ထိၣ်ကံၢ်န့ၣ်နၤ ဟံၣ်ဃီတအိၣ်အလီၢ်ဒီးကဘၣ်အိၣ်ဝဲတဝီသးပှၢ်မ့ၢ်န့ၣ် တၢ်နၤတဝဲ. ပကတဲဒီးလၢ ပကတဲမးနၤ အဝဲဒၣ်ဖးဝါဘျီတဖျၢၣ်ဒီးနီၤ ဖးဝါဘျီန့ၣ်နီၤ ကဲနၤကွၢ်ဃီၤဝဲဖါတံၢ်သ့ၣ်တဖၣ်ဒီး သးကညီၤဝဲဒီးယ့ၣ် သူၣ်ကံၢ်သးပှၢ်နၤ တၢ်ပိာ်ခံဒုမၤသးဟ့ၣ်လီၤသးတဲာ်တဲာ်ဖျုးဖျုးလီၤယ့ၣ်လီၤတဝဲ. မံနီၤအိၣ်ဘှံးအိၣ်သါတဂၤဂၤ နၢ်ကုဘလီၤလံမးနီၤ ဘၣ်ဃးလၢဖးကွဲး ဖးကွဲးဝဲလဲၣ် ဖးဝါဘျီတမံတဘၣ်တဝဲ. ဖးဝါဘျီန့ၣ် ကနၣ်ဒၣ်ယၤခီ ယၤခီ ယၤခီ ယၤခီနၤ တဖျၢၣ်ဖိန့ၣ် နၢ်ကုလဲၤတယၢၢ်တယၢၢ်တဝဲ. ဖဲနၢ်ကုလဲၤတယၢၢ်ယၢၢ်ဆၢကတီၢ်န့ၣ်တဝဲ မၤသးလၢအဝဲသ့ၣ်ကပိာ်ကပၤန့ၣ်နီၤ တၢ်ဟးသီၣ်ပြီပြးပြီပြးတဝဲ. တၢ်ဟးသီၣ်ပြီပြးပြီပြးသ့ၣ်တဖၣ်န့ၣ် မၤသးဒ်သိးခီလီၢ်န့ၣ်နၤဧၢ ကအိၣ် ပကတဲမးနီၤ ခီၣ်န့ၣ် ကအိၣ်ဒီဒူၣ်ယၤနၤဧၢ သနာ်က့ခံမံၤတမံၤန့ၣ် တဝဲဒၣ် မၤသးခီၣ်ဒ့ဆံးနၤဧၢ ဟးဒ်သိးတၢ်ဖိလံၤဖိဃၢ်န့ၣ်ဝဲ. ခဲန့ၣ်နီၤ ဖးဝါဘျီန့ၣ် ကွၢ်ဝဲလၢမ့ၣ်အူပူၤန့ၣ်နီၤ လီၤကယၤထီၣ်ကယီ ကယီကယီနီၤ လိာ်ဘီန့ၣ်သ့ၣ်ဒ့ဝၣ်ဒ့ဝဲနၤဧၢ ဘျုးက့ၤလီၤဒီးတၢ်ကဲတပျီလီၤယ့ၣ်လီၤတဝဲ. ဘၣ်ဃးဝဲလဲၣ်နၤ ထံၣ်ဝဲဒၣ်ဘီသ့ၣ်တဖၣ်နၤဧၢ သူၣ်ဂီၤ သူၣ်ဂီၤ မ့ၢ်သးကျံဂီၤအိၣ်တဝဲ. ပှၤတဘိဘိန့ၣ်နီၤ ထဲသိးခီၣ်ကံၢ်ဒုန့ၣ် ဒၣ်ဘီသ့ၣ်တဖၣ်တဝဲ. ဒၣ်ဘီမုၢ် ဟဲထီၣ်ဘျုးဘိညါနၤ, ပှၤတဘျီန့ၣ် ကိးဂဲၤထၢဝဲဒၣ်တဝီသးပှၢ်ဒီးဒိၣ်ဖုသရၣ်ဖးယံာ်လီၤ. ဖါတံၢ် ဖါတံၢ် ဖါတံၢ်ဂဲၤထၢ ဂဲၤထၢ ဖါတံၢ်ဂဲၤထၢနၤ, ပှၤဖါတံၢ်သ့ၣ်တဖၣ်နၤဧၢ တုၤလၢနၢ်ဟူထီၣ်ဝဲဖးဝါဘျီကလုၢ်သီၣ်ဒ်န့ၣ်လီၤနၤ နီၢ်သးတယီၤဝဲ, ဂဲၤထၢမၤကျီကျီကျါကျါနၤဧၢ ကွၢ်ကၠိလီၤဒီးဖျီၣ်ဖျိ, န့ၣ်နကွၢ်ဒံးဒၣ်ဘီမ့ၢ်ဒီး, မၤကဲဒိၣ်ထီၣ်တၢ်မုၢ်တဝီဒီးကွၢ်ဒံးဧၢ ဒၣ်ဘီခးလီၤခးလီၤဝဲဒုးခးလီၤ ခးဝဲဒုးပ့ၢ်ဝဲဖိဒိၣ်တဝဲ, ပှၤဟဲထီၣ်လူၤနၢဝဲခီၣ်လီၢ်ဒီးယလီၤဘၣ်ဒီး ပဃးလီၤတၢ်ကပၤအိၣ်လ့ကိဝဲဒုးတဲတဘၣ်ဘၣ်. တဘျီန့ၣ်ဒီး ပှၤမၤသးတံၢ်လီၤကျိတံၢ်လီၤဘၣ်ဝံၤလံနၤ တဘျုးကဲထီၣ်ကဒါမုၢ်တဝီဒီးနၤ ဂီၤလီၤပာ်အိၣ်ထီၣ်နၤထံၣ်တဘိဒီးယလီၤတဝဲ, ဘျ့လီၤသးမ့ၢ်ရၣ်တၢ်ပြၤအိၣ် ပှၤတယၢၢ်ဂ့ၤမးဒၣ်ဘီသ့ၣ်မးတဝဲ ပှၤတံၢ်လီၤကျိခး, တံၢ်လီၤကျိခးနီၤ ပှၤဖံဒီးကးဒုးတၢ်သံတၢ်ဘၣ်အိၣ်ဝဲနၤဧၢ ခံမံၤတမံၤန့ၣ်နီၤ, ဖံဒီးကးန့ၣ်လဲၤဝဲဒၣ်လၢနီၤ တဝီသးပှၢ်နီၤ နီၢ်မုၢ်ဘီၣ်တဖျၢၣ်လံ, ဘၣ်မနုၤဃိလဲၣ်န့ၣ်, မၤဝဲတန့ၢ်ဘၣ်နီၤ, ဘၣ်မနုၤဃိလဲၣ် အဝဲဒၣ်ဘၣ်ဃးလၢဖံဒီးကးန့ၣ်နီၤ, အဝဲအဲၣ်ဒိးလဲၤမၤသံဝဲဘၣ်ဃးလၢနီၢ်မုၢ်ဘီၣ်န့ၣ်, ဖဲတချုးဝဲကတဲမးနၤ, ဖးဝါဘျီဟဲဒံးမးန့ၣ် အိၣ်ဆိးတံၢ်ဃာ်ဝံၤလံ, ဘၣ်မနုၤဃိလဲၣ်န့ၣ် ထီၣ်ဟံၣ်ပူၤတန့ၢ်ဘၣ်နၤဧၢတဝဲ, ပှၤတၢ်သံတၢ်ဘၣ်တကွဲးန့ၣ် ဖးဆူၣ်ဒီးယဲၢ်ညါနၤဧၢ သနာ်က့တမံၤလၢလိၣ်ဘၣ်ဝဲပကတဲမးနီၤ သ့ၣ်တမံၤသ့ၣ်ကသံၣ်ဖးဒိၣ်တခိၣ်န့ၣ်ဝဲ, ပှၤမၤသးဖံသးပှၢ်ကိးတၢ်တဂၤနၤဧၢ, ဘၣ်ဃးလၢနီၢ်မုၢ်ဘၢၣ်န့ၣ်နီၤ အိၣ်လီၤမံခိၣ်န့ၣ်နၤဧၢ မဲာ်လီၤဝါနၢ်လီၤဝါလၢပျီဒီးယဲၢ်လီၤတဝဲ, ဖံလံၤမုၣ် ဖံလံၤမုၣ်ဒီးဖျီ, ဖံလံၤဖိသ့ၣ်သုတၢ်ဒီဒူၣ်ဒီထၢမုၢ် တဝီသးပှၢ်ဟံၣ်မ့ၢ်ယၤဒီး, ဒီးဖံသးပှၢ်တဂၤထံၣ်အီၤဒိလဲၣ်ကိးတၢ်ကလုၢ်မ့ၢ်မုာ်ဂၤလီၤ, ပှၤဝဲဒွဲၣ်ထီၣ်မ့ၣ်အူဖးဆါမတၤဝံၤဘျီနၤဧၢ, ခဲန့ၣ်နၤ ဝဲကွၢ်လီၤထံၣ်ဝဲဖံသးပှၢ်တဂၤ ဖၢၣ်ပၠးအခိၣ်နၤဧၢ, ဝံပၠးဒီးထၢၣ်ဖျၢၣ်နၤဧၢ, မၤသးထၢၣ်ပူၤန့ၣ် အိၣ်ဒီးမတၤလဲၣ်ဒုးတဲတဘၣ်ဘၣ် ဖံလံၤမုၣ်လၢမံနီၤတဂၤန့ၣ်နၤ, အဝဲအံၤဒီး ဆိးက့ဆၣ်ဘီဧါဒီးသုဒၣ်အံၤ, တဝီသးပှၢ်မါန့ၣ်ကွၢ်လီၤဝဲနၤဧၢ, ဖံသးဖိမုၣ်ဒုးဆိးက့ဖးအံၤလံဧါ, အပၢ်ဒီးအကၠီလဲၤထီၣ်ဃုနီၤကသံၣ်လၢ မုၢ်ထီၣ်တခီဒ်နီၤ တဘျုးသီလံနၤ အက့ၤဒီးယ့ၢ်ဘၣ်, မ့ၢ်ကဘၣ်ပှဲၤသူပှဲၤသီလၢဒုးတဲလီၤတံၢ်တဘၣ်ဒီးယ့ၢ်ဘၣ်ဖံ အဝဲန့ၣ်တလိၣ်လၢၤဘၣ် ဖံလံၤ, အဝဲဒီးသးထီၣ်န့ၢ်ဟံၣ်ပူၤဂၤနၤ, ဖံခီၣ်ဆါပၠးဒီးအံၤအနီၢ်ကီၢ်နီၤ ထီၣ်ဝဲဒၣ်တဝီသးပှၢ်ဟံၣ်ပူၤတဘိဘၣ်တဝဲ, တဲထီၣ်ဝဲလၢသးကူစါယါဘျါဝဲတၢ်လံၤမုၣ်အံၤ, အဝဲတနၤဃီအံၤ, တၢ်လံၤမုၣ်တဂၤဘျါလီၤမးနီၤ, ခံမံၤမံၤန့ၣ် ဘၣ်ကိၢ်ဘၣ်ဂီၤတဂ့ၤ, အဝဲန့ၣ်သုဟံးန့ၢ်လီၤသုကၠီၤလီၤမးနီၤ, အံၤ ဖံကဒါလၢသုဒီးတၢ်ကံးညာ်တဘ့ၣ်အံၤ ဖံကူစါယါဘျါအီၤ ဘၣ်ဃးလၢတၢ်ဆူးတၢ်ဆါ ဘၣ်ဃးလၢတၢ်နါမုၣ်လၢညါတဂၤကွၢ်အိၣ်ဒီးစုမ့ၢ်လီၢ်စု စုမ့ၢ်အိၣ်ဒီးအစုသ့ၣ်တဖၣ်န့ၣ်, ဖံကဘီဘျါကဲလီၤလီၤဘၣ်ကိၢ်ဘၣ်ဂီၤတက့ၢ်အံၤ, ပှၤမၤသးဒ်သိးပကတဲမးနီၤ တချုးလၢ ဖးဝါဘျီလဲၤတမးန့ၣ် မၢလီၤတံၢ်ပာ်ဝဲဘၣ်ဃးလၢနီၢ်မုၢ်ဘၢၣ်တဝဲ တဲထီၣ်ဒ်လဲၣ် ဖံသးပှၢ်မ့ၢ်ဂ့ၤ ပှၤကညီမ့ၢ်ဂ့ၤ မ့ၢ်ကိးတၢ်လၢမုၢ်နၤဝဲလီၤတူၢ်လီၤဆီန့ၣ် တဘၣ်စံၣ်လီၤဟံၣ်ပူၤတဂ့ၤနၤ, အပှၤမုၢ်ကဲထီၣ်ဝဲ ဘၣ်ကြီတၢ်ဝံတၢ်နါမုၣ်တဂၤအံၤ ဟဲလိၣ်ထီၣ်သးဒီးတဲတဘၣ်လီၤက့ဝဲ, ဒီးကစၢ်တၢ်စူးတၢ်ဆါနီၤ အိၣ်ဒီးစုအပျၢ်ဒ်န့ၣ်လီၤဒီး တဲတၢ်တသီၣ်သီၣ်တသီၣ်သီၣ်တဝဲ ပှၤကွၢ်လီၤကၠိတၢ်ဟံၣ်ပူၤတဂၤဂၤဒ်န့ၣ်လီၤပှၤနီၤ သနာ်က့န့ၣ်နၤဧၢ ပှၤကွၢ်ဃီၤဝဲတဝီသးပှၢ်မါန့ၣ်, ဒီးဖျီၣ်ဝဲဒၣ်ဒိၣ်မုၢ်ပှၢ်ဒၣ်အံၤ, နမၢဖံသးပှၢ်ဂၤဘှီန့ၣ်နၤဒီး, မ့ၢ်တဝီသးပှၢ်ဒီးဖိဒိၣ်ဖးဝါဘျီဒီးလဲၤတၢ်မ့ၢ်ကတံာ်တာ်ပှဲၤသီပှဲၤနွံလဲၣ်မးဒီးတဲလီၤတံၢ်တဘၣ်ဒံးဘၣ်မးနီၤ, အံၤဒီးဖံတဂၤခီၣ်ဆါဘၣ်နီၤထီၣ်ဃီတပာ်ဘၣ်ဒီးတဲတဘၣ်လီၤယ့ၢ်ဘၣ်နၤ တဘျီန့ၣ်နီၤ တဝီသးပှၢ်မါန့ၣ်နၤ ကိၣ်ဒိးချ့ဒီးယလီၤတဝဲ, ဖံ မ့မ့ၢ်ဒ်န့ၣ် သးကမူနၤနီၤ ဟဲထီၣ်ဟဲထီၣ်ဖံမ့ၢ်က့ၤ, အလၢဖံလဲၤထီၣ်ဒုးဘၣ်ဒီးတညီဘၣ်, ဖံလံၤမုၣ်, အံၤဒီးဖံဟဲဘၣ်ဆၢဘၣ်တီၤဖဲအံၤ တဖျါအိၣ်ဒီးဖံကူစါယါဘျါဝဲ, နဖိမုၣ်မတၤမ့ၢ်ဝံၤဘျီန့ၣ် အဝဲအံၤန့ၣ် ဖံကဖျီလၢလးခီတပာ်လီၤဖံလံၤမုၣ်တဝဲ တဝီသးပှၢ်မါန့ၣ် ကနၣ်ယါခီယါခီနၤ, ဖံသးပှၢ်ဒီးသးကွၢ်အမဲာ်သၣ်န့ၣ် လီၤဂာ်အမဲာ်သၣ်ဒုး, လီၤတူၢ်လီၤဆီဒ်လဲၣ်န့ၣ် ကူစါယါဘျါအီၤညိမ့ၢ်လီၤ, အမဲာ်သၣ်န့ၣ်မၤသးလၢကူၣ်အကူၣ်သီတၢ်လီၤတဝဲ ပှၤဖံကတဲညီနၤလိၤလိၤလီၤမးနီၤ သနာ်က့ခံမံၤတမံၤန့ၣ် ဖံဧၢ အဝဲဒီး အပၢ်ဒီးကၠီလဲၤတၢ်ဆၢကတီၢ်ဒုးမၢလီၤတံၢ်ဝဲယံၤမးနီၤ, အဝဲဒုးတဘၣ်စံၣ်လီၤဟံၣ်ပူၤဘၣ် မုၢ်နၤတၢ်ခံးဒ်န့ၣ်ဖံ အဝဲဝံသးစူၤလီၤဖံတဝဲ ပှၤတဘျီန့ၣ်နီၤ ဖံဒီးကးန့ၣ် ကွၢ်တၢ်မဲာ်သၣ်မၤဟ့ညီကလီၤနၤ လီၤဂာ်မးတၢ်သူၣ်ဒိၣ်သးဖျိးန့ၣ်, ဖံလံၤမုၣ် နဖိမုၣ်ဒ်တနၤညါဘျါ တတၢ်လီၤတဘၣ်နီတမံၤဘၣ်, အံၤဒီးကူစါယါဘျါဒုး ဆိးက့ဆါဘီယံာ်လံ, ခဲကိးဒီးမဲာ်သံမဲာ်ပှၢ်နၤဒုး နထံၣ်ဘၣ်နဖိမုၣ်လၢၤဘၣ်နၤ, တလိၣ်ဘၣ်ဖံဧၢ, ဒီးနဟဲထီၣ်ဟံၣ်ပူၤတဘူၣ်လီၤမးတဘၣ်ယံၤနၤ ပှၤဖံဒီးကါဃ့လဲၤလိာ်နၤဧၢ, သနာ်က့န့ၣ်ဒီး တစံၣ်လီၤဒီးတစံၣ်လီၤဝဲလီၤတဲဝဲ. ပှၤတဘျီဖံဒီးကါတဲဝဲ မ့ၢ်က့ဒီးဖံလံၤမုၣ် သးကဖျီလီၤတၢ်ဘျုးတၢ်ဖှိၣ်လီၤတဲဝဲ. ပှၤတလၢလီၤပကတဲဘၣ်နီၤ တဝီကတီၢ်ထံးဘျီန့ၣ်တဲဝဲ, ပှၤမၤသးတၢ်ကလုၢ်သီၣ်တဂၤတဲဝဲ, တၢ်ကလုၢ်သီၣ်တဂၤန့ၣ် ထွံၣ်အိၣ်ယိာ်ထွံၣ်မီထီၣ်ဖုးမးဒီးယ့ၢ်လီၤတဲဝဲ. ပှၤတဘျီန့ၣ်နီၤ ဘၣ်ဃးလၢနီၢ်မုၢ်ဘၢၣ်န့ၣ် ကွၢ်ဃီၤဝဲမိၢ်ဃဲဃဲနၤဒီးမုၢ်ဂၤသ့ၣ်တဖၣ်န့ၣ်, တဘျီ တၢ်ကိးဂၤဒုးဘၣ်ဒီးဖံသးပှၢ်တဂၤလီၤမိၢ်တဲဝဲ. လီၤတံၢ်လီၤလီၤတံၢ်လီၤ စံၣ်လီၤဟံၣ်ပူၤဘူးဒၣ်တဝီသးပှၢ်မၤဒၣ်အံၤ, လီၤစံၣ်လီၤဟံၣ်ပူၤဝဲထုးထီၣ်က့ၤဃီန့ၣ်, ပှၤမၤသးတဝီလၢပှၤမၤလီၤဟံၣ်ခီၣ်ထီဒီးယ့ၢ်တဲဝဲ. ထုးထီၣ်ဝဲဃီန့ၣ် နၤတဘျီန့ၣ်နီၤ ဒွဲၣ်ကပီၤထီၣ်ဝဲမ့ၣ်အူနၤဧၢ, ပှၤတဖျၢၣ်ဝဲဒူဖိတဝီနၤဧၢ, စံၣ်လီၤမၤဟံၣ်ပူၤကျီကျီကျါကျါကျီကျီကျါနၤ, ထိးလီၤကလူးတဝီသးပှၢ်မၤဟံၣ်န့ၣ်ဟဲလီၤတဲဝဲ. တဘျီတဝီသးပှၢ်မၤ တၢ်သီၣ်လၢလၤကီခါမတၤလီၤ လီၤဂာ်မးတဲပရူးတဲပရဲၣ်ဒီးတၢ်ဝံတၢ်နါကလုၢ်လဲၣ်. သုတဲနၤန့ၣ် ဘၣ်လၢလီၢ်ခံဒ့, က့ၤထုးထီၣ်က့ၤနသုဃီန့ၣ် ပ့ၤဃာ်သုခြဲန့ၣ် စံၣ်လီၤဟံၣ်ပူၤနီတဂၤတဂ့ၤတဲဝဲ. ခွံတလါတဝီသးပှၢ်မၤတသ့ၣ်ညါလဲၣ်နၤ, ပှၤတဘျီဒီးပျံၤတၢ်ဖုးတၢ်က့ၤနီၤ စံၣ်မၤဟံၣ်ပူၤန့ၣ် ကျီကျီကျါကျါနၤဧၢ, ထုးထီၣ်က့ၤဃီပ့ၤက့ၤခြဲနၤ ပျံၤတၢ်ဒီတဝီန့ၣ်ဝဲ. တဘျီန့ၣ်နီၤ တုၤလၢမုၢ်ဆ့ၣ်ဝါဘျီနီၤ ပှၤပကတဲဒီးလၢ ဖးဝါဘျီတဖျၢၣ်လီၤနီၤ, ဖးဝါဘျီတဖါတံၢ်တဖၣ်နၤ ပှၤဘျါအံၤဒုးလီၤဃၣ်ဃၣ်ညါနၤဧၢတဲဝဲ. ပှၤဒီဒီနၤတမံၤဘၣ်ဒီးယ့ၢ်ဘၣ်, ကွၢ်လီၤက့ၤဝဲဒၣ်ဒးဘီသ့ၣ်တဖၣ်န့ၣ်တဲဝဲ, တၢ်သံမးလၢဘိ 10 20 ညါနၤဧၢတဲဝဲ. ပှၤဒးဘီတဘိဘိအ့ၣ်ဘီနၤဒုးတဆိးက့ဆါဘီဘၣ်တကးဘၣ် အ့ၣ်နၤဘျီဃီသံဘီလီၤနၤဧၢတဲဝဲ ဒိၣ်တဘီၣ်န့ၣ်နၤ. ပှၤဟဲအိၣ်တၢ်ဒီးဒုးဘၣ်ဘီဒးဘီတၢ်လီၢ်သု, ကဲကဲကဲဖါတံၢ် ပကထီၣ်လီၤ ပကထီၣ်လီၤတဲဝဲ. ပှၤမၤသးပျံၤတၢ်ဒ်န့ၣ်လီၤ လီၤဘှံးလီၤတီၤနာ်က့သ့ၣ်နၤဧၢ, မၤသးပကတဲမးနီၤ တၢ်ဆိကမိၣ်တအိၣ်အါဒီးယ့ၢ်လီၤဘၣ်နၤဧၢ. ဝံၤဒီးဝဲနၤဧၢ ဒီးကျိဒီးဝၣ်တတီၤပျိၢ်မတၤဘျီန့ၣ် ထီၣ်ဒီးလီၤတဲဝဲ. ထီၣ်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  ပှၤတၢ်ဘူၣ်တၢ်ကၢ်ဂ့ၤနီၤက့တဲဝဲ. ထိးလီၤကဒါခိၣ်လိၤလိၤဘျီန့ၣ်နီၤ ပှၤလဲၤတၢ်ပၢၤလဲၤလဲၤနီၤယ့ၢ်လီၤတဲဝဲ. တဘျီန့ၣ်လ့ခိၣ်န့ၣ်တၢ်ပၢၤနီၤ နကဘၣ်ထီၣ်ဒုးတမ့ၢ်လၢထီၣ်ထီၣ်ဒီးယ့ၢ်ဘၣ်တဲဝဲ. လဲၤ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 နၤ ပှၤမၤသးဒ်သိးပကတဲမးနီၤ, နီၣ်ဒ်သိးပကတဲမးနၤ ဖုၣ်ဖုၣ်ဖိဖုၣ်ဖုၣ်ဖိနီၤ မၤသးစူၢ်က့ၤစ့တဖၣ်အါမးတဲဝဲ. လဲၤလိၤလိၤနၤတဖျၢၣ်ဖိနၤ တလၢထီၣ်က့ၤဝဲလံလီၤန့ၣ်, ကွၢ်ကၠိလီၤန့ၣ်, ကဘၣ်မ့ၢ်ပှၢ်တဘ့ၣ်လီၤနီၤ မုၢ်တၢ်ကပီၤဖျါထီၣ်လံတဲဝဲတဘျီန့ၣ်. တဘၣ်လၢၤဒီးမၤသးလၢပှၢ်အိၣ်ဒီးတၢ်ဒူတၢ်ကိးအါလၢၤဘၣ်. မုၢ်တၢ်ကပီၤဖျါမးန့ၣ် နၤစူၢ်က့ၤစ့တဲ နကွၢ်ဒုးနီၤ ပှၢ်တတၢ်အၢၣ်နၤဧၢ ဒၣ်ကလံၤဟဲပၠးကသုၣ်ကသုၣ်ကသုၣ်တဲဝဲ. ဖးဝါဘျီန့ၣ် တဲထီၣ်ဝဲတဝီသးပှၢ်ဒီး အဒိၣ်ဖုသ့ၣ်တဖၣ်န့ၣ် ကဲဖါတံၢ်ဧၢ တဘျီညါဒုးခီလီၤက့ၤဝဲလၢမုၢ်ဃါပှၢ်လံ. အဝဲဒီးမုၢ်ဃါပှၢ်တဘ့ၣ်ဒုး ခီလီၤမ့ၢ်တုၤဒုးကဘၣ်ဃုဒီးသ့ၣ်ဂံၢ်ဂၤတဖျၢၣ်ဝဲဒၣ်, ဘၣ်ဃးလၢသ့ၣ်ထိၣ်သ့ၣ်တဖၣ်န့ၣ်မ့ၢ်နီၤ. ဆ့ၣ်နီၤအိၣ်ဘှံးအိၣ်သါနၤဧၢ, အီၣ်မီၤထူမီၤခွါနီၤ မဲာ်သၣ်တဂၤဂၤလၤအၢလီၤလၢာ်ပျီတဲဝဲ. တဘျီန့ၣ်နီၤ ကလံၤဟဲကသုၣ်ကသုၣ်ဒီး ဘျ့လီၤပၠးနကိၣ်ဖျီဝံၤကသုၣ်သးယၤခီ ယၤခီယၤခီနၤ. ပှၤခီလီၤမုၢ်ဃါပှၢ်အံၤန့ၣ် မ့ၢ်အဝဲဒၣ်ဖိဒိၣ်ဖးဝါဘျီ အဝဲဒီးမ့ၢ်တိၢ်နီၣ်ဒီးတၢ်သီတဖျၢၣ်လီၤဒုး တၢ်မၤဝံၤလံတံၤတဲ, ဘၣ်ကိၢ်ဘၣ်ဂီၤတဂ့ၤ ဘၣ်ကိၢ်ဘၣ်ဂီၤတဂ့ၤတံၤ အဝဲမ့ၢ်ခီလီၤမုၢ်ဃါပှၢ်လီၤန့ၣ် တဘၣ်နီတမံၤလၢၤဘၣ်. ပှၤတဘျီန့ၣ်နီၤ အိၣ်ဘှံးအိၣ်သါနၤ ကနၣ်ဖဲကပၢၤကဝါခုၣ်လီၤထီၣ်န့ၣ် နၤလီၤလံတဲဝဲ. တဘျီန့ၣ်လီၤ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 နၤ ပှၤတဖျၢၣ်ဝဲနၤဧၢ, ခီလီၤဝဲမုၢ်ဃါပှၢ်လီၤန့ၣ်တဲဝဲ. ပှၤသံသံဘၣ်ဘၣ်အိၣ်ဒီးယ့ၢ်လီၤတဲဝဲ. ပှၤဘၣ်ဒီးဘီသိၣ်တဝီန့ၣ်နၤဧၢ, လူၤပယီၤဝဲသ့ၣ်ဖးယံာ်လံ, လူၤနၢဝဲသ့ၣ်ခီလီနီၤ, လူၤကွၢ်ဝဲသ့ၣ်တၢ်အိၣ်သးန့ၣ်. သနာ်က့န့ၣ်နၤ တုၤလၢပကတဲမးနီၤ နၢ်ဟူထီၣ်ဝဲတၢ်ခီလီၢ်သီၣ်န့ၣ်တစှၤဘၣ်တဲဝဲ. ဟဲမးပြီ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 နၤဧၢ, ကွၢ်လီၢ်ခံလီၤန့ၣ်, ဖိဒိၣ်, ဖိဒိၣ်ဘီသိၣ်လဲၤလဲၤန့ၣ် နကွၢ်လီၢ်ခံဒံးဖိဒိၣ်တဲဝဲ. ပှၤဖးဝါဘျီကွၢ်လီၢ်ခံလီၤန့ၣ် ဘၣ်ကိၢ်ဘၣ်ဂီၤတဂ့ၤ ဖါတံၢ်ဧၢ, ခီလီၤမုၢ်ဃါပှၢ်အံၤတဲဝဲ. တဘျီန့ၣ်နီၤ ထီၣ်ဝဲမုၢ်ဃါပှၢ်နၤ, ပှၤသ့ၣ်တဂိၢ်ဂ့ၤမး နကွၢ်တဲဝဲ. ဘၣ်ဃးလၢတၢ်မုၢ်တၢ်ဘိသ့ၣ်တဖၣ် နကဲလီၤအဲၣ်လီၤကွံလဲၤနၤဧၢတဲဝဲ. တဘျီန့ၣ်ထီၣ်လီၤတဲဝဲ ထီၣ်ထီၣ်ထီၣ် ပှၤဘီသိၣ်ဒံးတၢ်ဖဲမုၢ်ဃါပှၢ်န့ၣ် အဝဲသ့ၣ်ပှၢ်ဘၢၣ်စၢၤန့ၣ် နုာ်လီၤန့ၢ်ဒီးယ့ၢ်လီၤတဲဝဲ. ပှၤစ့မးနၤဧၢ. ပှၤဘီသိၣ်သ့ၣ်တဖၣ်န့ၣ် လီၤဂာ်ပကတဲမးနီၤ အမဲာ်ညါအိၣ်ဒီး မၢ်တီၢ်ယုၢ် မဲာ်ထံကျါတီၢ်ယုၢ်န့ၣ်ဝဲ. နုာ်လီၤဒုး နုာ်လီၤန့ၢ်လၢၤဘၣ်, ဘူၣ်သးလူၤအ့ၣ်ဝဲ ပှၤသ့ၣ်တဖၣ်ဖးယံာ်လံ အ့ၣ်န့ၢ်လီၤဝဲ. ပှၤတဘျီတဝီသးပှၢ်ကွၢ်လီၢ်ခံဃဲဃဲနၤ, ဖိဒိၣ်မ့ၢ်ဒီးယံၤ သိးတဲန့ၣ် နကွၢ်လီၢ်ခံဒံး, လီၤဂာ်အိၣ်ဒီးမၢ်န့ၣ် နုာ်လီၤတဘူၣ်ဘၣ်တဲဝဲ. နုာ်လီၤဝဲ ကဘူၣ်လီၤဝဲလဲၣ်နၤ ဖါတံၢ်, တၢ်သ့ၣ်တဖၣ်တမ့ၢ်အဝဲသ့ၣ်တၢ်လီၢ်တၢ်ကျဲလီၤဘၣ်မ့ၢ်နီၤ, အဝဲသ့ၣ်န့ၣ်အိၣ်ဒီးလီၤကၠီလိာ်ကၠီပၤဒီးတၢ်လီၢ်တၢ်ကျဲဒၣ်ဝဲလီၤ. တဘျီန့ၣ်နီၤ စးထီၣ်ဖဲထီၣ်ဝဲ မုၢ်ဃါပှၢ်လီၤန့ၣ်နၤ ပှၤမၤသးဒ်သိးနၢဘၣ်ကလံၤအဆံနီၤ မၤသးဒ်သိး တၢ်ဂိၢ်ဒ်သိး တၢ်ကသွံဒ်သိး သ့ၣ်တီၢ်ဝၣ်တီၢ်ဒိၣ်လီၤဝဲ ပှၤထီၣ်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 နၤ ပှၤမၤသးလၢမုၢ်ထူၣ်ထီၣ်ပှ့ၤလံက့ၤလီၤန့ၣ်နၤ တုၤဒၣ်လၢမုၢ်ဃါပှၢ်ခိၣ်ဒီလီၤနၤ ပှၤ ကွၢ်ဃီၤဝဲန့ၣ်နၤ ဝံၣ်ဖီန့ၣ်အိၣ်မး မျိုးမျိုး န့ၣ်တဝဲ ဖီဂီၤ ဖီဘီနီၤ ဖီဒုးမနုၤလဲၣ် တဲတဘၣ်ဘၣ်နၤဧၢ ပှၤဖီထူဖီစ့နၤဧၢ အိၣ်ဒီးကျိးန့ၣ်တဝဲ ပှၤတဘျီန့ၣ်နီၤ ဖးဝါဘျီန့ၣ် ကွၢ်ကၠုလီၤန့ၣ် ကိးပူၤအီၣ်ကလါနၤ ဘူၣ်သးပ့ၤနီၣ်သးဖဲ မုၢ်ဃါပှၢ်နီၤ ကစၢၢ်တၢ်လူၤပျိၢ်ခိၣ်တဝဲ တဘျီန့ၣ်နီၤ ပှၤတဝီသးပှၢ်န့ၣ်နၤဧၢ တၢ်ပလီၢ်ဂ့ၤတယံၤ ဖီဃးဝဲဒၣ် ဖးဝါဘျီန့ၣ်တရူးဝဲလံ ဒီးပလီၢ်ပဒိၣ်ဒၣ်အံၤ လီၤဘှံးဒီးဂ့ၢ်တဲလံမ့ၢ်ဝဲနၤ အါ ပှၤမၤတဘၣ်ဘၣ် အဝဲဒၣ်ဖါတံၢ်ဧၢ တၢ်ဘူၣ်တၢ်ကၢ်မ့ၢ်ဂ့ၤဒီး ပလီၤဝဲတၢ်လီၢ်တၢ်ကျဲတီဒုး တၢ်အီၣ်လၢပဂီၢ်ဒုးကအိၣ်တမံၤမံၤနီၤနၤ တဘျီန့ၣ်လီၤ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 နၤ တုၤဖဲဖီသ့ၣ်တဖၣ်န့ၣ်အိၣ်ဘျီန့ၣ်နၤ ပှၤလီၤဂာ်မးလဲၤနုာ်လီၤတန့ၢ်လီၤစ့တဝဲ နုာ်လီၤနုာ်လီၤန့ၢ်လီၤနၤဧၢတဝဲ ပှၤတဘျီန့ၣ်နၤ တဝီသးပှၢ်န့ၣ် လဲၤနုာ်လီၤဖီသ့ၣ်တဖၣ်အိၣ်လီၤန့ၣ်တဝဲ လီၤဂာ်အိၣ်ဒီးမၢ်န့ၣ် ဖးဝါဘျီလဲၤနုာ်လီၤဒီး အိၣ်ဒီးဒ်သိးမၢ်န့ၣ်တဝဲ ပှၤဆိးလီၢ်ခံတပျၢ် ကနုာ်လီၤပျၢ် ကလံၤဟဲဒုးဘၣ်ဝဲသ့ၣ်လီၤကသုၣ်သုၣ်တဝဲ နုာ်လီၤဖဲဖီဒီဒူၣ်ဒီထၢကျါန့ၣ် တန့ၢ်လၢၤဘၣ်တဝဲ ပှၤတဘျီန့ၣ် ဖးဝါဘျီဒီး ကဲကဲ နသုကွၢ်ကွၢ်ဒံး မ့ၢ်နသုထးဖးညၣ်ဂၤဒုး နသုဟဲဝံဘၣ်လံဧါဒီး အါ ပှၤမ့ၢ်ဒီးက့ဖိဒိၣ်န့ၣ်သိးတဲန့ၣ်တဝဲ ပှၤတဘျီန့ၣ် ကွၢ်လီၤအထၢၣ်ဘျီန့ၣ် အိၣ်ဝဲတၢ်ဖးညၣ်န့ၣ်တဝဲ အါ ပှၤတၢ်ဂ့ၤတၢ်ဂ့ၤ ပဝဲဒုးကဘၣ်တၢ်ဂ့ၤဖဲလဲၣ်တီၤလဲၣ်ဒုး တဲတဘၣ်ဘၣ်နၤဧၢ တဲတဘၣ်ဘၣ်ဖါတံၢ် တၢ်လီၤတဘၣ်နီတမံၤဘၣ် ပှၤတဘျီန့ၣ် အဝဲသ့ၣ်နၤဧၢ ထုးဒီးတၢ်ဖးညၣ်သ့ၣ်တဖၣ်န့ၣ် တၢ်အၢၣ်လီၤက့ၤဖဲန့ၣ် ပြီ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 လီၤန့ၣ် နုာ်လီၤဒုးန့ၣ်တဝဲ လၢနုာ်လီၤန့ၢ်လီၤန့ၣ်နၤ ကွၢ်ကၠိဝဲလၢအယံၤန့ၣ်နၤ ပှၤဖုသးပှၢ်တဂၤတဝဲ ဆ့ၣ်နီၤအီၣ်ဒီးမီၤကျိဖးဒိၣ်ဖျၢၣ်တဝဲ ကူတၢ်ကၤတၢ်ဝါခိၣ်ဆူၣ်ဝါနၤဧၢတဝဲ ခးခိၣ်ဆူၣ်ခးဆူၣ်ဖးထီတဝဲ လီၤဂာ်ဒ်သိးအဝဲသ့ၣ်လဲၤလီၤန့ၣ်နီၤ ဖုသးပှၢ်တဂၤန့ၣ် တၢ်တကွၢ်ဝဲသ့ၣ်ဘၣ် လီၤဂာ်မးဒ်သိးပကတဲမးနၤ ဖုသးပှၢ်န့ၣ် သ့ၣ်ညါဝဲအဝဲသ့ၣ် ပကတဲမးနီၤနုာ်လီၤတဝဲ ဖုလံၤ သုဟဲလၢဖုတၢ်လီၢ်တၢ်ကျဲဒီး အဝဲသုကလိၣ်ဘၣ်တၢ်မၤစၢၤတမံၤမံၤလီၤတံၢ်လံနၤ. ပှၤဖးဝါဘျီသ့ၣ်ညါဘျီဃီလီၤ ဖုဖးဒိၣ်ဝဲနၤ. ပှၤဖု အဝဲဒီးမုၢ်ကီးဝံသးစူၤနီၤ ဖုအဝဲဒုး ပတၢၢ်က့ၤတၢ်ဖံးတၢ်ညၣ်လံ. အဝဲဒုးသးလိၣ်ဘၣ်ကသံၣ် ဖုဧၢ ကသံၣ်ဖးဒိၣ်တခိၣ်နၤဧၢ, မၤသးအထုးန့ၣ်သိးထူန့ၣ် ဖုတဝဲ သနာ်က့ဒုး နသုကဘၣ်ဟ့ၣ်လီၤသးသမူနီတဂၤမးနီၤ. ဖါတံၢ်ခဲလၢာ်အကျါဒုး ယတလီၤကီဝဲသးသမူဘၣ်, ယတလီၤကီသးသမူတမ့ၢ်နးနးလီၤဖုလံ. နလိၣ်ဘၣ်တၢ်ဒုး နကဘၣ်ဟ့ၣ်လီၤသးသမူလီၤမးနီၤ. ခံမံၤတမံၤန့ၣ် နမ့ၢ်တဟ့ၣ်လီၤနသးသမူဧါဒုး ဖီသ့ၣ်တဖၣ်ဒုးနမၤတန့ၢ်ဘၣ်. အဝဲအံၤ အိၣ်ဒီးကစူၤကစၢ်နီၤ မၢသးဖိသးလံၤအိၣ်ခိးဝဲမးနီၤ. ပှၤဖးဝါဘျီနၢ်ဟူအီၣ်တၢ်ဒ်န့ၣ်လီၤန့ၣ်နၤ, သးလဲၤမးတယၢၢ် တယၢၢ်တယၢၢ် ဘူးကမံခ့ဘၣ်သးဝဲနၤဧၢ. ပှၤတဘျီန့ၣ်နီၤ တဝီသးပှၢ်ဒီးဒိၣ်ဖုခံဂၤသၢဂၤန့ၣ် ကွၢ်လီၤယၢ်ခီယၢ်ခီနၤဧၢ. ဖုဖီဒီးဟဲတုၤလၢတၢ်လိၣ်မုၢ်ဃါပှၢ်လံဒီး ကဘၣ်ဟ့ၣ်လီၤလၢသးသမူဒီး နဘၣ်ဟ့ၣ်လီၤသးသမူလီၤ. ဘၣ်မနုၤဃိလဲၣ်, မ့ၢ်ဟ့ၣ်လီၤသးသမူဧါဒုး နသုမၤတန့ၢ်ဘၣ်မးနီၤ. ခံမံၤတမံၤနီၤန့ၣ် အဝဲဘၣ်ဃးလၢဖိသၣ်ဖိလၢညါခံဂၤအံၤ အမၤဝဲတၢ်အၢၣ်လီၤအီလီၤမ့ၢ်ယၤဒီး ဖိသၣ်ဖိဘၣ်ဃးလၢပိာ်မုၣ်တဂၤဒီးပိာ်ခွါတဂၤန့ၣ် နနီၣ်ဘၣ်ဒံးယၤဒီး ပှၤတဝီသးပှၢ်န့ၣ် က့ၤဆိကမိၣ်ကယီကယီဧၢ, ဖုသးပှၢ်သ့ၣ်ညါတၢ်ရးလံ. ဖုမ့ၢ်ဖုဧၢ, သးဖိဘုၣ်နီၣ်အမုၢ်ဘၢၣ်ဒီးအံၤ သးဖိဒိၣ်ခွါဖးဝါဘျီအံၤ ပမၤတၢ်အၢၣ်လီၤအီလီၤ, သနာ်က့ဒုး အဲၣ်လိာ်သးကွံလိာ်သးန့ၢ်ဘၣ်, ဖိသၣ်ခံဂၤအဲၣ်လိာ်သးကွံလိာ်သးဂ့ၤမးဖုဧၢ, မၤဂ့ၤဒ်လဲၣ် ဖုတိစၢၤမၤစၢၤကွၢ်တဘျီဖိ အဝဲဒုးတန့ၢ်လၢၤဘၣ်နၤ, သနာ်က့ကဘၣ်သံတဂၤမးနီၤ. အဝဲအံၤ မ့ၢ်န့ၢ်ဝဲဖီတဂၤအံၤ တၢ်လံၤခွါန့ၣ် က့ၤမ့ၢ်တုၤလၢအတၢ်လီၢ်တၢ်ကျဲအဒူတဝီ, မ့ၢ်က့ၤကူစါယါဘျါဝဲဘၣ်ဃးလၢ တၢ်လံၤမုၢ်နီၣ်မုၢ်ဘၢၣ်မ့ၢ်ဂ့ၤန့ၣ် အဝဲန့ၣ်တၢ်ဆါတဘျါဘၣ် ကသံဝဲလီၤမးနီၤ. ခံမံၤတမံၤန့ၣ် အကစၢ်မ့ၢ်ပာ်တ့ၢ်ဝဲသးသမူဖဲအံၤ က့ၤကၠီၤဝဲကသံၣ်န့ၣ် နက့ၤလၢနတၢ်လီၢ်တၢ်ကျဲန့ၣ်နီၤ, နဟူၣ်လီၤနဖိမုၣ်ဘၣ်ဃးလၢနီၣ်မုၢ်ဘၢၣ်န့ၣ် ကဘျါဝဲလီၤ. အဝဲန့ၣ်မးနီၤ ကဘၣ်သံတဂၤ, ခံဂၤဒုး ကဘၣ်အိၣ်မူတဂၤလီၤ, ကဘၣ်က့ၤတဂၤနၤဧၢ. ပှၤတဘျီန့ၣ်နီၤ ဖးဝါဘျီကနၣ်ယၤခီယၤခီ ချံးလီၤခီၣ်နီၤဘါဝဲဖုသးပှၢ်န့ၣ် ဃ့တကွံကညးဝဲလဲၤလိာ်တဝဲ. ခဲ ခဲန့ၣ်ဘျီန့ၣ်နၤ ပှၤဘၣ်ဃးလၢပကတဲမးနီၤ ဖုသးပှၢ်နၤ အိးထီၣ်မိၤကျိန့ၣ်နၤဂၢၢ်မး, မိၤကျိန့ၣ်ဝါတပှၢ်တၢၢ်ကဲဘၣ်ဒ်သိးပကတဲမးနီၤ တၢ်အၢၣ်န့ၣ်တဝဲ တဘျီန့ၣ်နီၤ ဃၣ်လီၤကိၣ်နံၤလီၤကမိၣ် ကမိၣ်ကမိၣ်နၤ ကဲဖုလံၤ, နအိၣ်ဒီးဖုဒီးမုၢ်အီၤ အိၣ်ခိးဖဲမုၢ်ဃါပှၢ်တီၤအံၤ, အဝဲအံၤ တၢ်ဖိတၢ်လံၤဘၣ်ဃးလၢတၢ်တကွ့ၢ်တကွီၢ်ကဲထီၣ်နတၢ်လီၤမးနီၤ, ဖုအးလီၤက့ၤလၢနစုပူၤလီၤ. ဖုဖိဖုလံၤသ့ၣ်တဖၣ်အံၤ ကဘၣ်ပျီလီၤပျီကျဲအဃိန့ၣ် ဖုဒီးတၢ်ဆၢကတီၢ်လၢကဘၣ်က့ၤထီၣ်ကဘၣ်လဲၤတၢ်အိၣ်တကၠိၢ်မးနီၤ. ဖုဝဲတမ့ၢ်ပှၤကလီကလးဒ်သိးမုၢ်ဆ့ၣ်မုၢ်ဂီၤသိးသုဘၣ်, မ့ၢ်ဒၣ်မုၢ်ဃါလီၤ. မုၢ်ဃါပှၤ မုၢ်ဃါပှၤ မုၢ်ဃါအံၤမ့ၢ်ဒၣ်ဖုလီၤ. ပှၤတဘျီန့ၣ်နီၤ ဖးဝါဘျီန့ၣ် ကနၣ်ယၤခီယၤခီ ကွၢ်ခိၣ်ကွၢ်နၢ်ကွၢ်ဂီၤ တဝီသးပှၢ်အမဲာ်န့ၣ်, ဒီးတဝီသးပှၢ်ဒိၣ်ဖုမဲာ်န့ၣ် မဲာ်သၣ်တဂၤဂၤနီၤ လီၤမှဲၤလၢာ်ဘျီတဝဲ ကဲ မ့မ့ၢ်ဒ်န့ၣ် ဖါတံၢ်တဝီသးပှၢ်မၤတဘၣ်ဘၣ်နီၤ, ဒ်သိးသုမၤန့ၢ်ပှၤတၢ်လီၤအီၣ်လီၤပှဲၤလၢညါဒီး အဝဲလၢထီၣ်ပှဲၤထီၣ်လံ, သးကဘၣ်က့ၤလံ, သးကဘၣ်က့ၤလီၤမးနီၤ, သးသ့ၣ်ညါလီၤသးသးလံ, တၢ်ဆၢကတီၢ်ဝဲအံၤ သးမုၢ်နံၤမုၢ်သီသးကစၢ်လီၤမးနီၤ, ဒ်သိးတဲတ့ၢ်ဘၣ်လၢညါကဒ်သိးသု မိၢ်ပၢ်ဖံဖုဆိၣ်ဃီၣ်ပှၤဒ်သိးဟ့ၣ်တ့ၢ်ဘၣ်အသိးန့ၣ် လၢထီၣ်ပှဲၤထီၣ်လံ, သးမုၢ်နံၤမုၢ်သီသးကစၢ်လီၤဘၣ်ဒီးကတၢၢ်က့ၤဝဲဖဲလီၤ. ခံမံၤတမံၤန့ၣ် သးမ့ၢ်န့ၢ်ဝဲဘၣ်ဃးလၢသ့ၣ်တခိၣ်အံၤ က့ၤကူစါယါဘျါက့ၤဝဲဘၣ်ဃးလၢ နီၢ်မုၢ်ဘၢၣ်န့ၣ်မးနီၤ, အိၣ်မူဒီး ဒ်သိးပကတဲမးနၤ အတၢ်အိၣ်မူခါဆူညါဒ်သိးမဲာ်သူၣ်ထီၣ်ဟံၣ်ဖိဃီဖိဒီး မၢဃုထၢပိာ်လံၤပိာ်ခွါနာ်က့သ့ၣ်လၢ အိၣ်ဒီးတၢ်အဲၣ်အီၤတၢ်ကွံအီၤ အဝဲန့ၣ်လီၤ ဖါတံၢ်ဧၢ, တဝီသးပှၢ်သးကမၣ်လီၤနၤဒ်လီၤမးနီၤ, မၤတဘၣ်ဘၣ်, အဝဲအံၤသးမုၢ်နံၤမုၢ်သီသးကစၢ်ဒုးလီၤတံၢ်လံမးနီၤ. ကဲ ဖုဖးဒိၣ်ဧၢ, ဖးဝါဘျီသံကွၢ်သံတီထီၣ်ဝဲဘၣ်ဃးလၢ တၢ်နါမုၣ်အၢသံလိၣ်သံတဂၤန့ၣ်မးနီၤ, တၢ်နါမုၣ်အၢသံလိၣ်သံတဂၤန့ၣ် ဘၣ်ကိၢ်ဘၣ်ဂီၤတဂ့ၤ, တၢ်လံၤဖိ ဘၣ်မနုၤဃိလဲၣ်, မ့ၢ်ဘၣ်ဒီးကသံၣ်အစုမ့ၣ်ခီၣ်မ့ၣ်အလီၢ် မ့ၢ်ဘၣ်ဒီးကသံၣ်တခိၣ်အံၤန့ၣ် အကစၢ်န့ၣ်ကသံဃ့ထးက့ၤဝဲလီၤ. အိ မ့ၢ်ဧါဒီးဖုဖးဒိၣ်တဝဲ, မ့ၢ်လီၤမ့ၢ်လီၤ, မ့ၢ်ဘၣ်ဒီးကသံၣ်အံၤ စုမ့ၣ်ခီၣ်မ့ၣ်မတၤန့ၣ် ပကတဲမးနီၤ, ကဘၣ်နးလၢအကစၢ်လီၤ, အကစၢ်န့ၣ်ကသံဒီးယ့ၢ်လီၤနီၤ. တဲပျးဝဲတတီၤတတီၤတတီၤနီၤ, ပှၤကသံၣ်မ့ၢ်ဖးဆူညါနၤဧၢ, တုၤလၢဖံဒီးကးစုမ့ၣ်မးနီၤ, မ့ၢ်ဘၣ်လီၤဖံဒီးကးသံဘျီဃီဒီးယ့ၢ်လီၤတဝဲ. အၢယၤအၢယၤ ဖု, မ့မ့ၢ်ဒ်န့ၣ်ဒီးသးက အဝဲဒၣ်ဟ့ၣ်လီၤသးသးမးနီၤ. ကဲ မ့မ့ၢ်ဒ်န့ၣ်အံၤ အိၣ်တ့ၢ်က့ၤဝဲခံဂၤသၢဂၤအံၤ ကဘၣ်က့ၤကီလီက့ၤလီၤမးနီၤ, သးကဟ့ၣ်လီၤသုကသံၣ်နီတခိၣ်, ကသံၣ်အံၤ က့ၤကၠီၤခံခိၣ်သၢခိၣ်န့ၣ်မးနီၤ, ကဘၣ်က့ၤကၠီၤတခိၣ်လီၤ. ဘၣ်ဃးလၢတၢ်အၢတၢ်သီတၢ်ဝံတၢ်နါတရဲၣ်တခးပီၤတဃာ်နၤဧၢ, မ့ၢ်နၢၤဘၣ်နာ်က့သ့ၣ်န့ၣ် ပျံၤတၢ်ဖုးတၢ်သံဒီးမိၢ်လံၤမိၢ်ပှၢ်လီၤ. အဝဲပာ်ဃာ်မ့ၢ်ဂ့ၤအီၤ ဖုလံၤတဂၤဒီး သးကဘၣ်ကိးတ့ၢ်လီၤ က့ၤတန့ၢ်လီၤမးနီၤ. တဲပျးဝဲတတီၤတတီၤတတီၤနီၤ, တဆီတဆီတဆီနၤ တုၤလၢကတၢၢ်ကတၢၢ်လီၤန့ၣ်တဝဲ. တဘျီန့ၣ်နီၤ ဖုသးပှၢ်န့ၣ်နၤ တဲထီၣ်ဝဲဘၣ်ဃးလၢ ဖးဝါဘျီန့ၣ် ကဲဖုလံၤ အဝဲနကတီၤသးလံဧါ, အဝဲဒီးဖုကဟ့ၣ်လီၤနၤ ကသံၣ်တခိၣ်လီၤမးနီၤ. တဘျီဖုသးပှၢ်တဂၤန့ၣ် သ့သ့ဘၣ်လီၤယ့ၢ်လီၤ တဲဝဲ. အကသံၣ်တခိၣ်န့ၣ်နီၤ ပှၤတၢ်သူၣ်တၢ်ပိၤယၤဒီးတဲတဘၣ်လီၤယ့ၢ်ဘၣ်တဝဲ. မၤထီၣ်အစုညါသးလီၤန့ၣ် တၢ်ဟဲမဲာ်ထီၣ်လၢအစုညါသးလီၤတဝဲ. ဟဲမဲာ်ထီၣ်ဒ်သိးဖီဖိတခိၣ်နၤဧၢ ကပီၤကပြုၢ်ပာ်တဝဲ. တဘျီန့ၣ်နၤ ဟ့ၣ်လီၤဝဲဒၣ်ဖး ပကတဲမးနီၤ ဝါဘျီန့ၣ် ကဲအံၤ နဟ့ၣ်လီၤတဖါတံၢ်သ့ၣ်တဖၣ်အံၤ, အဝဲတနၤညါအံၤ အိၣ်ဘှံးအိၣ်သါ တနၤခဲမုၢ်ဆ့ၣ်န့ၣ် မ့ၢ်စ့ကဲက့ၤ ကၠီၤဝဲဒၣ်ဘၣ်ဃးလၢဖီတခိၣ်အံၤန့ၣ် က့ၤကျဲဒီတဘိမးနီၤ, ဘၣ်ဃးလၢတၢ်အၢတၢ်သီပှၤမ့ၢ်ဂ့ၤ, ဘၣ်ဃးလၢတၢ်ဝံတၢ်နါမၤတံာ်တာ်အဝဲသ့ၣ်ကျဲတဘိနီတခါအီၤမးနီၤ, ကက့ၤဘၣ်ဝဲလၢအဝဲသ့ၣ်ကစၢ်ဒ့ပီးလီၢ်ဒူသဝီန့ၣ်, ကက့ၤဘၣ်ဝဲဂ့ၤဂ့ၤဘၣ်ဘၣ်လီၤ ဖုလံၤ. ကဲ အဝဲအံၤ နကတီၤသးလံဧါဒီးဖုလံၤ. ကတီၤသးလံဖုတဝဲ. ပှၤတဘျီန့ၣ်နီၤ တဝီသးပှၢ်န့ၣ်နၤ လဲၤစံၣ်မးလၢ ပကတဲမးဖးဝါဘျီန့ၣ် တီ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 နၤ. ပှၤတမ့ၢ်ဘၣ်နၤဖုဖးဒိၣ်, အဝဲအံၤဒုး တဲညီတစဲးဖိဝဲအံၤဒီး သးကတူၢ်သံလိာ်သးတန့ၢ်ဧါဒီး, တန့ၢ်ဘၣ်, တန့ၢ်ဘၣ်, ကဘၣ်မ့ၢ်ဖိသၣ်ဒ်အံၤလီၤမးနီၤ. အဝဲအံၤ မ့ၢ်လီၢ်ကီလီၢ်ကီ တလီၢ်ကီန့ၣ် တၢ်ဆၢကတီၢ်ဖဲ ပကတဲမးတအိၣ်အလီၢ်န့ၣ် သုကထံၣ်ဂ့ၤပှၢ်သ့ၣ်တဖၣ်အံၤ ကဲထီၣ်ဒ်သိးသ့ၣ်ဒိၣ်ဝၣ်ပှၢ်လီၤ. သုထံၣ်ဖီသ့ၣ်တဖၣ်လၢၤဘၣ်, ဖုအိၣ်ဆ့ၣ်နီၤဖဲနာ်က့သ့ၣ်န့ၣ် သုထံၣ်ဘၣ်လၢၤဘၣ်နၤ. ပှၤတဘျီန့ၣ်နီၤ ဖးဝါဘျီတဲဝဲကဲ အဝဲအံၤ တဝီသးပှၢ် ဒ်သိးယတဲလီၢ်ခံလီၤဘီနီၤ ယမုၢ်နံၤယကစၢ်လီၤတဘၣ်နီတမံၤဘၣ်. ဖးဝါဘျီန့ၣ်နီၤ က့ၤဆ့ၣ်နီၤလၢဖုသးပှၢ်ဒီးဒဲလီၤဒီးပူၤတဃဲတဲဝဲ. ဖုသးပှၢ်ဟ့ၣ်လီၤဒီး တၢ်ဝါဝါတဘိဒ်သိးဒီဖိဆံးတဘ့ၣ်တဲဝဲ. ကဲ ကိးကသါယုၢ်လီၤဖုလံၤတဲဝဲ. ပှၤလၢယုၢ်လီၤဒီတဘ့ၣ်တၢ်ကပၢၤလၢတဲဝဲ. အီၣ်ဝဲအထံန့ၣ် ကြီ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 နီၤ. ကဲ နကတီၤသးလံဧါ, ကတီၤသးလံဖုတဲဝဲ, ကတီၤသးလံဘျီန့ၣ် တဘျီန့ၣ်ဘၣ်ဒီး ဒီတဘ့ၣ်ဖဲကပၢၤန့ၣ် ခဲစိၣ်ထီၣ်သးလီၤ ကိးတဲာ်ဝဲသးခိၣ်မ့န့ၣ်, ပြးလီၤန့ၣ် ဖးဝါဘျီန့ၣ် သးသမူဟးထီၣ်က့ၤဖဲန့ၣ်ဘျီဃီလီၤ တဲဝဲ. ခံမံၤတမံၤန့ၣ် ဖုသးပှၢ်တဂၤနီၤ ကဲနၤကၠီၤထီၣ်ဝဲဖးဝါဘျီန့ၣ် က့ၤဝဲလီၤလၢဖီကျါတဲဝဲ, က့ၤဝဲလၢဖီကျါဘျီန့ၣ် တဲဝဲ, က့ၤလီၤခဲန့ၣ် ပြီပြးပြီပြးနၤတဖျါဖိနၤဧၢ, တဝီသးပှၢ်ဒီးပှၤဒူသဝီန့ၣ် ကွၢ်ကၠိတၢ်ကိးပူၤအီၤ ကၠီၤပၠးဒီးဖီဖိတခိၣ်န့ၣ်ဝဲ. တဖျါဖိန့ၣ် လၢအဝဲသ့ၣ်ဂီၢ်န့ၣ် မၤသးဒီးမုၢ်ဟါဆိးအံၤကျါနၤ, မုၢ်ဟါဆိးအံၤနီၤ ခါထံၣ်ယၤတဘၣ်လဲၣ်နၤ. ကၠီၤထီၣ်က့ၤဝဲအမဲာ်နီၤန့ၣ် ဖးဝါဘျီတအိၣ်လီၤတယ့ၢ်ဘၣ်, ဘၣ်ဃးလၢဖုသးပှၢ်ဒီးအိၣ်လီၤယ့ၢ်လၢၤဘၣ်, ဒဲဖျၢၣ်တအိၣ်လီၤယ့ၢ်လၢၤဘၣ်, ထံၣ်ဝဲဖီထူဖီစ့ဘၣ်ဃးလၢဖီဒူဂီၤဂီၤလၢ်လၢ်သ့ၣ်တဖၣ်န့ၣ် တၢ်တအိၣ်နီတမံၤလီၤတဲဝဲ. အိၣ်ဒ်သိးပှၢ်မုၢ်သီထိဖးဒိၣ်လီၤ. သနာ်က့န့ၣ် မုၢ်တၢ်ကပီၤသ့ၣ်တဖၣ်နီၤ ကပီၤလီၤဝဲဂ့ၤဂ့ၤလီၤတဲဝဲ. ကွၢ်ကၠိဃီဝဲနၤ မုၢ်ဃါပှၢ်ဆၢန့ၣ်တဲဝဲ. ကဲ အဝဲဒုးမၤတဘၣ်ဘၣ်, အိၣ်တ့ၢ်က့ၤဒုးခံဂၤသၢဂၤလီၤ. သံသံမူမူဒုး ပကထိလီၤခိၣ်ဒုး လိၤလိၤဒုး ပကဖျီလီၤတဲဝဲ. တဘျီန့ၣ်ဒီး တဲလိာ်သးဘၣ်နၢ်ဘၣ်နၢ်လီၤန့ၣ် နၤက့ၤလီၤတဲဝဲ ဒ်သိးဖုသးပှၢ်တဲန့ၣ်, က့ၤ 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 က့ၤနၤ ပှၤမၤသးနၢ်ဟူပှၤဒူဖိတဝီတဲနၢ်သီၣ်တဲဝဲ. ပှၤဒူဖိတဝီတဲနၢ်သီၣ် လီၤအိၣ်ဒီးတဝီဖျၢၣ်လဲၣ်, ဟဲက့ၤတၢ်ဒီးမီၤလီၤဒီး လၢအဝဲသ့ၣ်ဂီၢ်န့ၣ် မုၢ်လီၤယၢၤဘီဘီလီၤတဲဝဲ. ခီလီၤတဘျီဃီန့ၣ် ဘၣ်ဝဲဒၣ်လၢဖးကွဲၤမီၤဆိအတဝီကတီၢ်ထံးလံတဲဝဲ. ဒီးဖျီဒိၣ်ဖု, ဒီးဖိဒိၣ်မီၤဆိဖးကွဲၤအတဝီမ့ၢ်ဧါဒီး, ဖိဒိၣ်မီၤဆိဖးကွဲၤတဝီ, ဒီးယလီၤ မုၢ်ကီးအိၣ်လၢမုၢ်ဃါပှၢ်ဒီး ဖီတခိၣ်ဝဲတၢ်ဆၢပှၤ ဒုးတဲလီၤတံၢ်တဘၣ်ဘၣ်နၤဧၢ, ပှၤဘၣ်နီတမံၤ, ကဲကဲကဲ ပာ်လီၤထၢၣ်ပူၤန့ၣ် ပာ်လီၤထၢၣ်ပူၤဘိၣ်ထီၣ်မူနီၢ်နီၢ်, ပှၤတဘျီန့ၣ် ဘိၣ်ထီၣ်လၢထၢၣ်မူနီၢ်နီၢ်လီၤန့ၣ် ထိလီၤခိၣ်ဖဲပကတဲမးနၤ ဖးကွဲၤတဝီန့ၣ်နၤ တဖျါဝဲဒီးကွၢ်နီၣ်ဝဲနီၢ် တဝီသးပှၢ်ဒီးဘၣ်လီၤယံၤလီၤတဲဝဲ. တဝီသးပှၢ်ဒီး ပှၤဒူဖိတဝီနၤ အိၣ်ဖှိၣ်ရိဖှိၣ်ဒီဒူၣ်ဒီထၢနၤဧၢတဲဝဲ. တဘျီန့ၣ် ဖးကွဲၤန့ၣ်နီၢ် ကွၢ်ကၠိဃီဝဲလၢမုၢ်ထီၣ်တခီတဲဝဲ. ထံၣ်ဝဲပကတဲမးနီၢ် တဝီသးပှၢ်ဒီးပှၤသ့ၣ်မးတဲဝဲ. ဂဲၤဆၢထၢၣ်မးဘျၢတ့ၢ်နီၢ် တထံၣ်ဝဲအပုၢ်ဒ့ဖးဝါဘျီလီၤဘၣ်တဲဝဲ. ပှၤဟဲက့ၤလၢမုၢ်ပှၤသ့ၣ်တဖၣ်အံၤ ချ့လီၤ, လဲၤတၢ်မ့ၢ်တုၤဂၤတုၤဂၤဒုးတဲလီၤတံၢ်တဘၣ်ဘၣ်နၤ, ပှၤညီလီၤမးဟံၣ်ဖိန့ၣ် ကြၤကျါနၤဧၢတဲဝဲ. လဲၤစံၣ်ကၠိစိလီၤဝဲနီၢ် တဝီသးပှၢ်ခိၣ်န့ၣ်တဲဝဲ. လဲၤစံၣ်မးတိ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 လီၤန့ၣ် ဒီးဖျီဖါတံၢ် သးပုၢ်ဒ့မး ပှၤတဘျီတဝီသးပှၢ်န့ၣ် ဂ့ၤဂုာ်ခိၣ်မးယ့ၢ်လီၤနီၢ်. ကဲ အဝဲမၤတဘၣ်ဘၣ် တၢ်ဂ့ၢ်တၢ်ကျိၤဝဲဖါတံၢ်ကတဲပၠးနၤ, အဝဲဒုး နမ့ၢ်နာ်အီၤဒီးနာ် နမ့ၢ်တနာ်ဒုးမၤတဘၣ်ဘၣ်. သနာ်က့ဖီတခိၣ်ဒုး ဖါတံၢ်ကပၠးနၤမးနီၢ် န့ၢ်လံ. တံၢ်န့ၢ်လံဒီးသုတၢ်ကလီၤဃီလီၤ. ကတဲပၠးနၤအဂ့ၢ်အကျိၤနီၢ်. တဝီသးပှၢ်န့ၣ် ကွၢ်လီၤပှၤသ့ၣ်တဖၣ်ဘၣ်ဒီးလီၤဘှံးလီၤတီၤလီၤက့ၤ ဟဲထီၣ်ဟဲထီၣ်ဒိၣ်ဖု ဆၢထၢၣ်တဲဒၣ်လၢတၢ်ပျီယၢ်လီၤဘှံးလီၤတီၤလီၤက့ၤနၤဧၢ, ကဲဖိဒိၣ်ဖးကွဲၤ ကိးထီၣ်အဝဲ ဒီးဖါတံၢ်သ့ၣ်တဖၣ်တဲဝဲ. ဖးကွဲၤန့ၣ် ကိးတူၢ်လိာ်ကီဆၢက့ၤဝဲနီၢ် တဝီသးပှၢ်ဒီးပှၤဒူသဝီန့ၣ် က့ၤဆ့ၣ်နီၤအိၣ်ဘူးသးဖဲန့ၣ်ဃဲတဲဝဲ. တဘျီန့ၣ်နီၢ် ဘၣ်တဲလၢအဖုၣ်န့ၣ်နၤ တဝီသးပှၢ်န့ၣ်နီၢ် အုၣ်လီၤက့ၤဝဲနၤ ဖီတခိၣ်န့ၣ် ဃဲဃဲဃဲလီၤန့ၣ်တဲဝဲ. ပှၤတၢ်ကပီၤဒ်သိးထူန့ၣ်တဲဝဲ. တဘျီန့ၣ်နီၢ် ခဲန့ၣ်နၤ တဲပၠးဝဲဘၣ်ဃးလၢ ဖးဝါဘျီနီၢ် လဲၤဟ့ၣ်လီၤသးဖဲမုၢ်ဃါပှၢ်တဲဝဲ. တဲပၠးဝဲတတီၤ တတီၤတတီၤနီၢ် တဆီတဆီနၤ တုၤလၢကတၢၢ်ကတၢၢ်လီၤန့ၣ်တဲဝဲ. မီၤဆိဖးကွဲၤန့ၣ်နီၢ် ကွၢ်ခိၣ်ကွၢ်နၢ်ဂ့ၤဂုာ်မၤခိၣ်ဒီးယ့ၢ်လီၤ. ဝံၤဖါတံၢ်ဒၣ်တမီၢ်န့ၣ်ညါဒီး တမီၢ်န့ၣ် သူပိာ်ဧါ, မ့ၢ်သူပိာ်ဝဲလဲၣ်တကလုာ်လၢဒုးတဲတဘၣ်ဘၣ်. ပှၤပှၤပှၤမၤတဘၣ်ဘၣ် အဝဲဒုးက့ၤကျဲဒီတဘိဒုး နကဘၣ်က့ၤဆှၢပှၤ ဖိဒိၣ်လီၢ်တၢ်မၤစၢၤ, ကဲကိးဂီၤတဂ့ၤ သးကိးသးပှၤဒူသဝီလၢ သးက့ၤဆှၢနၤနၤဖါတံၢ်တဲဝဲ. မီၤဆိဖးကွဲၤန့ၣ်နီၢ် တၢ်တနံၤန့ၣ်နၤ တူၢ်လိာ်ခီဆၢဝဲနီၢ် ဘၣ်ဃးလၢပကတဲမးနၤ နီၢ်မုၢ်ဘၢၣ်အပၢ်တဝီသးပှၢ်ဒီးပှၤဒူသဝီန့ၣ် တနၤဂီၢ်နီၢ်လၢလၢပှဲၤပှဲၤလီၤတဲဝဲ. ဘၣ်ဃးလၢတၢ်အီၣ်တၢ်အီတၢ်မံတၢ်ဂဲၤ တုၤလၢမုၢ်ဝါထီၣ်ဂီၤဂီၤလီၤန့ၣ် တဲလိာ်သးဘၣ်နၢ်ဘၣ်နၢ်နီၢ် မီၤဆိဖးကွဲၤန့ၣ်နီၢ် က့ၤဆှၢက့ၤဝဲနၤ နီၢ်မုၢ်ဘၢၣ်ပၢ်လၢအတဝီတဲဝဲ. က့ၤဆှၢက့ၤဝဲတုၤဖဲတဝီလီၤနၤဧၢ, ခဲန့ၣ်နီၢ် ဒ်သိးပကတဲမးနၤ ဖးဝါဘျီတဲပၠးဝဲသ့ၣ်န့ၣ်မးနီၢ် ဃီလီၤဝဲန့ၣ်နၤဧၢ အထုးဒ်သိးထူန့ၣ်တဲဝဲ. ပဲလီၤဝဲဘၣ်ဃးလၢ နီၢ်မုၢ်ဘၢၣ်အလိၤန့ၣ်နီၢ် ဘၣ်ဃးလၢဖံးဒီးကးစုလီၢ်တၢ်ဝံတၢ်နါစုလီၢ်သ့ၣ်တဖၣ်တဲဝဲ. ပနုာ်ဝဲနၤဧၢ, နၤဧၢ ဘၣ်ဃးလၢတၢ်ပူၤလီၢ်သ့ၣ်တဖၣ်ခဲလၢာ်ခဲဆ့ဘျီန့ၣ်တဲဝဲ. ခဲန့ၣ်ဘျီန့ၣ်နၤဧၢ ဖံးဒီးကးန့ၣ်လၢတဝီကတီၢ်ထံးန့ၣ် ကိးပသူလံတဲဝဲ. ကိးပသူဘၣ်ညါန့ၣ် နၤကဲမ့ၣ်အူအီၣ်ဖးဆါအီၣ်န့ၣ် နၤ အကစၢ်ကိးပသူလံဘၣ် တဝီသးပှၢ်တဲထီၣ်ဝဲ. အကစၢ်တဂၤန့ၣ် အဖါတံၢ် ဖးကွဲၤန့ၣ်တဲထီၣ်ဝဲ. အကစၢ်တဂၤန့ၣ်တဲဝဲ. ပှၤတဘျီန့ၣ်နီၤ မိၤဆိဖးကွဲန့ၣ်နီၤ ဆိကမိၣ်သးကလဲၤကွၢ်ကွၢ်တဘျီနၤဧၢ, ကိးလီၤသးတဝီသူၣ်က့သးပှၢ်လီၤန့ၣ် ညိလီၤယံၣ်လီၤတဝဲ, ကၠီထီၣ်ဒီးကျိဒီးဝၣ်န့ၣ်နၤ လဲၤစံးမးတိၢ်တိၢ်တိၢ်နီၤ, ကွၢ်ကၠိဝဲလၢတၢ်ကတီၢ်ထံးန့ၣ် ဖံဒီးကးတဂၤမ့ၣ်အူအီၣ်လံဝဲ, မ့ၣ်အူအီၣ်တပှၢ်တၢၢ်န့ၣ် ကဲမးဝီဝီဝီနၤ, တသုမၤယၤညါလဲၣ်, ဘ့ၣ်လီၤဘျိကုၢ်လီၤဘျိလံ, ကိးသူၣ်ကိးသးတပ့ၢ်လၢၤဘၣ်, ဘ့ၣ်လီၤဘျိကုၢ်လီၤဘျိလံ. ပှၤတဝီသးပှၢ်သးအ့ၣ်နံၤအီၣ်နၤဧၢ, ကခးဒီးကျိနၤဧၢ, ဖးကွဲးဖီၣ်ဂၤကျိနၤဧၢ, ခးရဂ့ၤဖါတံၢ်, အဝဲကဲနၤတၢ်ဒဲးဒိးတၢ်ဒဲးမးခီလီၤလီၤ, ပှၤဝဲကျဲကတၢၢ်လံမးနီၤ. ပှၤတဘျီန့ၣ်နီၤ တဝီသးပှၢ်ဂ့ၤဂ့ၤမးခိၣ်လီၤယံၣ်လီၤ, တဖျဲၣ်အိၣ်ဖံဒီးကးန့ၣ် မ့ၣ်အူအီၣ်နၤဧၢ, ဘ့ၣ်လီၤဘျိကုၢ်လီၤဘျိလီၤန့ၣ် လီၤဃံၣ်သံဝဲဖဲန့ၣ်ဘျီဃီလီၤ တဝဲ. ပှၤတုၤလၢဖံဒီးကးန့ၣ်နီၤ လီၤဃံၣ်သံဝဲလီၤန့ၣ်နီၤ, ဘၣ်ဃးလၢတဝီသးပှၢ်တဲနီၤကဲ အဝဲဒီးမၤတဘၣ်ဘၣ် ပဘၣ်ခိၣ်ဘံၣ်ခိၣ်ဘၢလီၤက့ၤလီၤနီၤ. ခဲန့ၣ်ဝဲခိၣ်ဘံၣ်ခိၣ်ဘၢလီၤက့ၤဖံဒီးကးတဂၤဘျီန့ၣ် တဝဲ, ဟဲက့ၤတုၤလၢပကတဲမးနၤ တဝီသးပှၢ်ဟံၣ်န့ၣ် တဝီသးပှၢ်ဖိမုၣ်နီၢ်မုၣ်ဘၢၣ်န့ၣ် ဆိးက့ဘျါက့ၤဝဲတၢ်ပူၤလီၢ်လီၤဘၣ်နၤဧၢ, ကဲထီၣ်က့ၤသးဒ်သိးပှၤအိၣ်ဆူၣ်အိၣ်ချ့ဒီးဂ့ၤဝါဝါတဂၤလီၤ တဝဲ. မိၤဆိဖးကွဲးန့ၣ်ဒီး မံအိၣ်တကိးဝဲတဝီသးပှၢ်ဖဲန့ၣ်နၤ တဝဲ. တုၤလၢမုၢ်ဆ့ၣ်ဘျီလံ, မိၤဆိဖးကွဲးန့ၣ်ဒီး က့ၤထီၣ်က့ၤဝဲလၢအကစၢ်တဝီန့ၣ်လီၤ. ဘၣ်ဃးလၢတဝီသးပှၢ်ဖိမုၣ်နီၢ်မုၣ်ဘၢၣ်န့ၣ်မ့ၢ်နီၤ, ပှၤစးထီၣ်ဖဲန့ၣ်နၤ တဝီဒီးအိၣ်မုာ်အိၣ်ခုၣ်ထီၣ် ဘၣ်ဃးလၢတၢ်တဂ့ၤတဝါတတိၤကြီဒီးယ့ၢ်လီၤဘၣ်တဝဲ, ဃုအီၣ်ဃုအီတၢ်နၤဧၢ န့ၢ်အီၣ်ဒီးယ့ၢ် ဒ်သိးမိၤဆိတၢ်ဖံးတၢ်မၤတဝဲ, ဖိသၣ်ခွါဒီးဒိၣ်ထီၣ်တပူၤဃီဒီး တၢ်ညၣ်ပှၢ်န့ၣ်လီၤတကဲးတဝဲ, တၢ်ဃဲကးအဲၣ်အီၤနာ်က့သ့ၣ်န့ၣ်နီၤ တအဲၣ်ဝဲဘၣ်တဝဲ, ဘၣ်မနုၤလဲၣ်န့ၣ် သူၣ်တီသးတီဝဲဒီးဖးဝါဘျီလီၤ, ဘၣ်မနုၤလဲၣ် ဖးဝါဘျီသံနာ်က့သ့ၣ်န့ၣ် ဟ့ၣ်လီၤသးလၢအဃိတဲာ်တဲာ်ဖျုးဖျုးလီၤမ့ၢ်နီၤ. စးထီၣ်ဖဲန့ၣ် နီၢ်မုၣ်ဘၢၣ်န့ၣ် အိၣ်မုၣ်ကနီၤပှၢ်က့ၤဝဲ ဖဲအကစၢ်တဝီန့ၣ်လီၤ. OK နီၤ ဒီပုၢ်ဒီဝဲၢ်မုၢ်ဂၤဖါတံၢ်ဘၣ်ဃးလၢ နီၢ်မုၣ်ဘၢၣ်ဒီး ဖိၣ်ဃဲဖးဝါဘျီအဂ့ၢ်ကျိၤကတၢၢ်ဝဲဖဲလီၤ. အဃိန့ၣ် တနံၤညါအိၣ်ဒၣ်ပှဲၤလီၤ, လီၤတိၢ်လီၤဆီတအိၣ်နီတမံၤဘၣ်နီၤ, တဲဒၣ်မ့ၢ်လီၤတိၢ်လီၤတဲာ်ဘုးတံၢ်ဘုးတၢ် လဲၤသးမ့ၢ်ဘျ့တစီၤန့ၣ် ဃ့ဝံသးစူၤပှၤဒိကနၣ်တၢ်ဖိကိးနံၤနီၢ်ဂၤဒဲးမ့ၢ်နီၤ, မ့ၢ်လီၤတဲာ်သုကထၢပှဲၤ မ့ၢ်ကမၣ်သုကပီၤဘၣ်, မ်သုကမၤန့ၢ်အီၣ်ကဲပူၤဒုၣ်ပူၤဒါမ့ၢ်တၢ်ဆၢဂ့ၤဆၢဝါဘၣ်သုန့ၣ်လီၤ. တၢ်ဘျုး.